Welcome to Karen Library Story Channel. ဟါလၢကိးဂၤဒဲး, ပုၢ်ဝဲၢ်လၢကနၣ်တၢ်တဲပူတၢ်လၢပျၢၤကိးဂၤဒဲး, တဟါညါအံၤဒုးပတိၢ်ဒီးသးဒီး Karen Library Story လံနီၤ. တဟါညါအံၤကဲတဲန့ၢ်သုတၢ်တဲအသီတဖျၢၣ်နီၤ. တၢ်တဲတဖျၢၣ်အံၤန့ၣ် ကဘၣ်ဃးဝဲဒၣ်လၢ စီၤပၤလၢပျၢၤသ့ၣ်တဖၣ် အတၢ်ပၢတၢ်ဆှၢတၢ်ဒုးတၢ်ယၤမ့ၢ်နီၤ. ဒီးဖဲ ကၠိဝဲန့ၣ်အီၤဒုးန့ၣ် တမ့ၢ်ဒီးတၢ်လဲၤထီၣ်လဲၤထီခဲအံၤဘၣ်. ဒီးပှၤကူပှၤကညီသ့ၣ်တဖၣ်န့ၣ် အတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ်မ့ၢ်နီၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဒိၣ်တၢ်မုၢ်သ့ၣ်တဖၣ်ဒီး ပတဲန့ၣ်မးလၢဘၣ်မၤနၢၤဝဲလၢဃဲးလၢဒီဒီးကိးက့နီၤ. အဃိန့ၣ်ဒီး တၢ်တဲတယုၢ်န့ၣ် ပာ်လီၤဝဲအခိၣ်တီန့ၣ် တဲဝဲဒၣ် စီၤပၤက့စ့ၣ်အတၢ်လဲၤလၢခံကတၢၢ်နီၤ. တမံၤတမံၤဒီး ပတမၤယံာ်မၤနီၢ်လၢၤပသးဘၣ်. ပှၤလၢဟဲကနၣ်တၢ်အသီအသီမ့ၢ်အိၣ်ဒီး တဘၣ်သးပ့ၤနီၣ်လၢ ဟဲဂ့ၢ်ဘၣ် subscribe, like ဒီး comment တဂ့ၤနီၤ. ပကလဲၤလၢတၢ်တဲလီၤ. တၢ်တဲဝဲတဘျီနီၤ, တၢ်တဲဝဲဒၣ်စီၤပၤဖိအိၣ်ဝဲဒၣ်တဂၤ စီၤပၤဖိတဂၤအံၤန့ၣ်နီၤ, တၢ်ပာ်လီၤအလီၢ်ကျဲ တၢ်မ့ၢ်အီၤဒုးန့ၣ် စီၤပၤဖးဒိၣ်အီၤဒုးန့ၣ် အိၣ်လၢနူၢ်ထီၣ်ပြးသးမ့ၢ်နီၤ. စီၤပၤဖိတဂၤန့ၣ် တၢ်ပာ်လီၤအလီၢ်ကျဲန့ၣ်နီၤ, အလီၢ်ကျဲလၢကဘၣ်ခိးဝဲဒၣ်ဒီးအခ့ဒီးအပှၤန့ၣ် တၢ်တဲဒၣ်တၢ်ပာ်အီၤလၢမုၢ်နုာ်တက့ၢ်. တၢ်မ့ၢ်စီၤပၤဖိခွါလၢအဂုၤအဂၤသ့ၣ်ဒီး အိၣ်ဝဲလၢကလံၤစိးတနီၤ ကလံၤစိးခၢၣ်သးတနီၤ လၢမုၢ်ထီၣ်တနီၤန့ၣ်မ့ၢ်နီၤ. ဒီးဘၣ်တနံၤန့ၣ် တၢ်တဲဒၣ်ကသ့ၣ်န့ၣ်ဟဲဝဲဒၣ်တဒုမ့ၢ်နီၤ. ဖဲန့ၣ်တဘျီန့ၣ် စီၤပၤဖိတဂၤအံၤအပျဲၢ်န့ၣ်မ့ၢ်နီၤ, ကွၢ်ဝဲဃဲဃဲကသ့ၣ်တဒုဒု, ကွၢ်ဝဲလၢကသ့ၣ်မ့ၢ်ဂ့ၤ ပှၤဘိၣ်ဘံကသ့ၣ်မ့ၢ်ဂ့ၤ ဂီၤကၢ်မ့ၢ်ဂ့ၤဒီး နီၣ်တယၢ်လၢဟးတီဝဲန့ၣ်မ့ၢ်နီၤ. န့ၣ်န့ၣ် ကွၢ်ဝဲဃဲဃဲဘျီန့ၣ်န့ၣ်နီၤ, ပညိၣ်လီၤက့ၤဝဲဒၣ်အချံၣ်သ့ၣ်မ့ၢ်နီၤ, ခီပညီဒုးကခးဝဲလၢချံၣ်လီၤ ဒ်သိးခိးတၢ်အသိး တၢ်မ့ၢ်အီၤကွၢ်ဝဲလၢကသ့ၣ်သ့ၣ် တၢ်အိၣ်သးတၢ်ဖိတၢ်လံၤန့ၣ် မ့ၢ်ဝဲဒၣ်လၢကသ့ၣ်န့ၣ် ဟဲဝဲဒၣ်လၢစီၤပၤဖးဒိၣ်လၢနူၢ်ထီၣ်ပြးသးန့ၣ်မ့ၢ်နီၤ. အဃိန့ၣ်န့ၣ် အဝဲဟ့ၣ်ထီၣ်ဝဲတၢ်ကလုၢ်နၤဧၢ, ဟ့ၣ်ထီၣ်ဝဲတၢ်ကလုၢ်အူထီၣ်ဝဲကွဲး ပီထီၣ်တီထီၣ်ဝဲတပုၢ်လီၤန့ၣ်န့ၣ်နီၤ, တၢ်တဲဝဲလၢ စီၤပၤဖိပကိးလၢ က့စ့ၣ်က့စ့ၣ်န့ၣ်နီၤ, ဂဲၤထီၣ်ဝဲဒၣ်လၢဒဲပူၤနၤဧၢ. တၢ်အိၣ်ဝဲလၢတၢ်ဒုးပျီန့ၣ် တအိၣ်လၢခူလၢဝ့ၢ်ဘၣ်, အိၣ်ဝဲလၢဒဲဖိယါန့ၣ်မ့ၢ်နီၤ. ဒဲဖိပှၤတ့ထီၣ်ဝဲတဖျၢၣ်ဖျၢၣ်ဖျၢၣ်ဒီဒူၣ်လၢဝဲဒၣ်ပျီပူၤန့ၣ်န့ၣ်, ဂဲၤထီၣ်တဘျီန့ၣ် ပှၤတဲပၠးအီၤလၢ စီၤပၤဖးဒိၣ်ဒုးဆှၢလီၤအပှၤလၢကသ့ၣ်ခိၣ်လၢန့ၣ်တဂၤမ့ၢ်နီၤ, ကဟဲဟ့ၣ်နၤတၢ်ဂ့ၢ်တၢ်ကျိၤဧါ, ကဟဲဆှၢနၤတၢ်ကစီၣ်တမံၤမံၤဧါလီၤမး. တဘျီန့ၣ်န့ၣ် စီၤပၤဖးဒိၣ်အပျဲၢ်န့ၣ် ဟဲတုၤလၢ က့စ့ၣ်အတၢ်ပၢတၢ်ပြးဘျီန့ၣ် ထံၣ်လိာ်သးဒီးက့စ့ၣ်နၤဧၢ. တဘျီန့ၣ် က့စ့ၣ်မၢဖးထီၣ်ဝဲဒၣ်ဘၣ်ဃးလၢအသုးနီၣ်ဂံၢ် စိကမီၤနီၣ်ဂံၢ်ဒီး တၢ်ပၢတၢ်ပြးဟဲလၢဖဲလဲၣ်ဖဲလဲၣ်ဒီး တဲထီၣ်ဝဲဘၣ်ကျဲၤကျဲၤနၤ. အဃိန့ၣ် က့စ့ၣ်နာ်အီၣ်လီၤမ့ၢ်နီၤ, အဝဲဒုးတမ့ၢ်ဒုၣ်ဒါပှၤဘၣ်. ဒီးက့စ့ၣ်န့ၣ် ကးဝဲန့ၣ် နဟဲန့ၣ်တၢ်ဂ့ၢ်တၢ်ကျိၤမနုၤလဲၣ်. တဘျီန့ၣ်န့ၣ် မၤထီၣ်ဝဲဒ်လဲၣ်န့ၣ် ကစၢ်ဧၢ, အဝဲဒုးကစၢ်စီၤပၤဖးဒိၣ်လၢနူၢ်ထီၣ်ပြးသးန့ၣ် ဆှၢလီၤသးသးဟဲဟ့ၣ်နၤ အဝဲဒုးလံာ် ဒီးတတဲသးမနီတမံၤဘၣ်, မၢနဖးလီၤလံာ်ဝဲဒီးမၤထွဲဝဲန့ၣ်ဝံၤလီၤ. အဝဲသးကဘၣ်က့ၤယ့ၢ်လီၤ. အဝဲနၣ်ရံၣ်မ့ၢ်ဘၣ်လံ, မုၢ်တချုးလီၤနုာ်ဘၣ်က့ၤမ့ၢ်တတုၤဘၣ်ဒုး စီၤပၤဖးဒိၣ်ကမၤသံသးဒီးသးဖိသၣ်လံၤသးဖိသၣ်မါခဲလၢာ်လီၤ. အဃိန့ၣ် က့စ့ၣ်ဒီးမၤတဘၣ်ဒီးယ့ၢ်ဘၣ်နီၤ, က့စ့ၣ်န့ၣ်ကျၢၤလီၤဝဲအခိၣ်, ဒီးပှၤတဂၤန့ၣ် ဒိးထီၣ်ဝဲအကသ့ၣ်, ဒီးက့ၤကဒါက့ၤလၢနူၢ်ထီၣ်ပြးသးဖးဒိၣ်လီၤနီၤ. ဖဲဖဲန့ၣ်ကၠိန့ၣ် တၢ်ဒဲးစီၤပၤသ့ၣ်တဖၣ်တၢ်သိၣ်တၢ်သီဃံးမးနၤဧၢ. အပျဲၢ်န့ၣ်ဆှၢလီၤဝဲလၢတၢ်ဒုးပျီဧါ, ဆှၢလီၤဝဲလၢမုၢ်ထီၣ်အမုၢ်နုာ်ဧါ, ဟဲက့ၤမ့ၢ်တတုၤဘၣ်ဒုးသံဒီးဖိဒီးမါခဲလၢာ်လီၤ. တၢ်မ့ၢ်အီၤဒုးဟ့ၣ်ဝဲအဘူးအလဲဒုးဂ့ၤဂ့ၤက့လီၤ. တဘျီန့ၣ်န့ၣ် က့စ့ၣ်န့ၣ်နီၤ တၢ်တဲဒၣ်လၢအိးထီၣ်ဝဲလံာ်နၤဧၢ. လံာ်ဟီဒုးလံာ်လၢပျၢၤပှၤကွဲးအီၤဒုး ပှၤထူတကံခးဝဲ ပှၤဘံတံၢ်ဝဲဒီးစီၤပၤတၢ်ပနီၣ်သ့ၣ်တဖၣ်နီၤ ပှၤမၤလၢပနဲဃိးယါန့ၣ်, အိးထီၣ်ဝဲဃဲဃဲဒီးကွၢ်လၢတဘျီန့ၣ် သုးခိၣ်သုးနၢ်သုးခိၣ်ဖိ သုးတကထိခိၣ်သ့ၣ်တဖၣ်န့ၣ် ဆ့ၣ်နီၤပှဲၤအမဲာ်ညါနၤဧၢ. ကနၣ်ဝဲ မ့ၢ်စီၤပၤဖးဒိၣ်တၢ်ကလုၢ်လီၤလဲၣ် မ့ၢ်မၢက့ၤလၢ နူၢ်ထီၣ်ပြးသး မ့ၢ်တၢ်ရဲၣ်တၢ်ကျဲၤအိၣ်တမံၤမံၤဧါ, မ့ၢ်မၢထးလၢလဲၤဆူညါ လဲၤမၤလဲၢ်ထီၣ်ထံမၤလဲၢ်ထီၣ်ကီၢ်ဧါဒုးကနၣ်ထံမ့ၢ်နီၤ. ကွၢ်လၢတဘျီန့ၣ် စီၤပၤက့စ့ၣ်န့ၣ်မ့ၢ်နီၤ, ကွၢ်လၢတဘျီန့ၣ် အမဲာ်ထီၣ်ဂီၢ်နး အဝဲဒၣ်ဘၣ်လၢနၢ်ကုန့ၣ် ဂီၤကၠီကလးတဘျီန့ၣ်, သုးခိၣ်သုးနၢ်ဂုၤဂၤသ့ၣ်တဖၣ်ဒီဒူၣ်မးမးမး ပှၤယၤဘၣ်လံ ဝဲဒုးတၢ်ဖံးတၢ်မၤလီၤလံ. တဘျီန့ၣ် က့စ့ၣ်န့ၣ် ပာ်လီၤက့ၤလံာ်လီၤန့ၣ် တဲဘၣ်န့ၢ်ဝဲဒၣ်အသုးခိၣ်သုးနၢ်သ့ၣ်တဖၣ်န့ၣ်, စီၤပၤဖးဒိၣ်ကလုၢ်လီၤလၢထးန့ၣ်, ပကဘၣ်သုးလဲၢ်ထီၣ်ဝဲဒၣ်ဘီမုၢ်လၢမုၢ်နုာ်တက့ၢ်လီၤ. တဘျီန့ၣ်န့ၣ်ဒုးန့ၣ် တၢ်တဲဒၣ်လၢ သုးခိၣ်စူၤနၢ်သ့ၣ်တဖၣ်ဒီးတုၤလၢတၢ်ကလုၢ်လီၤယဲန့ၣ်ဘျီန့ၣ် မၤတဘၣ်ဒိက့ဘၣ်. ဂီၤကၢ်ထီၣ်ဝဲကသ့ၣ်ကဆီရိခီလီၤဝဲအပျဲၢ်နၤဧၢနီၤ, တဂၤလၢပျဲၢ်န့ၣ် 1000 ပျဲၢ် 100 ပျဲၢ် 10 ပျဲၢ်, ရိခီလီၤရိခီလီၤဝဲပှဲၤဝဲဒၣ်လၢ ဒဲ camp န့ၣ်မ့ၢ်နီၤ, တဲမးသုးမုၢ်သံၣ်ဘီအဒဲန့ၣ်န့ၣ် သုးမုၢ်သံၣ်ဘီအသုးရ့ၣ်သုးက့န့ၣ် တဘျီန့ၣ် အဝဲသ့ၣ်စးထီၣ်လဲၤဝဲဒၣ်တၢ်လဲၤလီၤ. ဝံၤနကွၢ်ယၤန့ၣ် သူပာ်က့စ့ၣ်အပှၤန့ၣ်န့ၣ် က့စ့ၣ်န့ၣ် ဒိးဝဲဒၣ်ဒီးကသ့ၣ်မ့ၢ်နီၤ, ဒီးအပျဲၢ်အဘီၣ်သ့ၣ်တဖၣ်ဒီဒူၣ်န့ၣ်, တဘျီန့ၣ် ထိလီၤအကိၣ်ဒီးလီၤဝဲဒၣ်လၢမုၢ်နုာ်တက့ၢ်နၤဧၢ. လဲၤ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 လီၤဝဲန့ၣ် ဒီးအခ့ဒီးပှၤဒီးပျဲၢ်ဒီးဘီၣ်နၤ, က့စ့ၣ်ဒုးလၢတၢ်မဲာ်ညါကတၢၢ်လီၤ. လီၤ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 ဝဲတုၤလၢ ပှၢ်ဒိၣ်ပှၢ်ယိာ်တဘ့ၣ်နၤဧၢနီၤ. တၢ်တဲဝဲပိၢ်န့ၣ် ပှၢ်ဝဲန့ၣ် အဝဲသ့ၣ်ဟဲတတုၤလၢၤဘၣ်မ့ၢ်နီၤ, တၢ်ခုၣ်ဒီးခုၣ်ယၤက့ၤ. တၢ်တဲဒၣ်စီၤပၤဖးဒိၣ်မးန့ၣ် ဟဲတတုၤဘၣ်မ့ၢ်နီၤ, တမ့ၢ်စီၤပၤဖးဒိၣ်အီၤဒုးကလုၢ်လီၤလၢမိၣ်သးမၤလဲၢ်ထီၣ်အတၢ်ပၢတၢ်ပြး, မၤကဲဒိၣ်ဒီးအထံအကီၢ်, မၤလဲၢ်ထီၣ်ဝဲဒၣ်ဟီၣ်ခိၣ်ကပ့ၤယၤန့ၣ် တဘျီန့ၣ် တၢ်တဲဒၣ်တုၤဝဲဒၣ်လၢ ပှၢ်ဒိၣ်ပှၢ်ယိာ်တဘ့ၣ်နၤဧၢနီၤ, ပှ့ၤက့စ့ၣ်ကွၢ်ဝဲန့ၣ် သ့ၣ်ဖးဒိၣ်ဝၣ်ဖးဒိၣ်နၤဧၢ, ချၢၣ်ဧါမ့ၢ် ပျံၤမုၢ်ဆှီၣ်ဘိခဲပာ်ဘၣ်လၢပှၢ်ဒိၣ်ပှၢ်ယိာ်တဘ့ၣ်. တဘျီန့ၣ် က့စ့ၣ်အသုးခိၣ်သုးနၢ်သ့ၣ်တဖၣ်န့ၣ်နီၤ, ကနၣ်ဝဲက့စ့ၣ်န့ၣ် က့ၢ်လီၤတၢ်ကလုၢ်ဆံးလဲၣ်ဆံးလဲၣ်လၢကအိၣ်ဘှံးအိၣ်သါမ့ၢ်ဂ့ၤ, သုးဖိသံၣ်ဖိ ကကတဲာ်ကတီၤသးလၢတၢ်ဒီသဒၢတြီဆၢအဂီၢ်မ့ၢ်န့ၣ်မ့ၢ်နီၤ. ဖဲန့ၣ် က့စ့ၣ်န့ၣ် ကလုၢ်သီၣ်လံနၤဧၢနီၤ. ကလုၢ်သီၣ်န့ၣ် ဟ့ၣ်လီၤဝဲတၢ်ကလုၢ်ဘၣ်လၢ သုးခိၣ်သုးနၢ်သ့ၣ်တဖၣ်တဂၤလၢခ့တဂၤလၢပှၤန့ၣ် ကွၢ်ထွဲဒ်သိးတၢ်ဘံၣ်တၢ်ဘၢအဂ့ၤကတၢၢ်. ကနၣ်ဝဲဒီး ထိၣ်ကၠီၤဝၣ်ဃးမတၤကိးဝါဝါလီၤန့ၣ် မၤသးဒ်သိးတၢ်အၢတၢ်သီကအိၣ်ဖုးမ့ၢ်နီၤ. တဘျီန့ၣ် လၢအလီၢ်ကျဲဒၣ်ဝဲန့ၣ် သုးဖိသ့ၣ်တဖၣ်န့ၣ် တဖိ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 န့ၣ်နီၤ အိၣ်ဒီးတၢ်ပလီၢ်ပဒီဒီးချံဒီးပျၢ်နၤဧၢ တဲဒၣ်ပှၢ်န့ၣ်. တၢ်ပယၢ်ဖိန့ၣ်န့ၣ် တၢ်တဲဒၣ်အဝဲသ့ၣ်လဲၤဝဲ လဲၤဝဲလဲၤဝဲလဲၤဝဲကွၢ်ကၠိဝဲလၢအယံၤန့ၣ်နီၤ ထံၣ်ဝဲဒၣ်နူၢ်ထီၣ်ပြးသးလီၢ်လံၤ ပကိးလၢခူဝ့ၢ်လီၤပှံၢ်လီၤပှီၤလၢညါကပှၤဒုးန့ၢ်ဝဲ ပှၤတအိၣ်လၢၤဘၣ်မ့ၢ်နီၤ တဖျၢၣ်မ့ၢ်နီၤ. အတိာ်သ့ၣ်အဒူၣ်တၢ်ကပၤသ့ၣ်လီၤပှီၤလၢာ်လံ. ဒီးလၢအဃၢတရံးထံန့ၣ် အိၣ်ဝဲဒၣ်ဒီးထံပူၤလီၢ်လံၤတဖျၢၣ်နီၤ. က့စ့ၣ်ကွၢ်ဝဲဃဲဃဲန့ၣ် ဖံသးပှၢ်တဂၤကၤမၤတၢ်သူဒီဘ့ၣ်, ခိၣ်သၣ်အၢဆူၣ်ဝါပျီနီၤ ဒ့ၣ်မၤထံတဂၤလီၤ. ဒ့ၣ်ထံကရဲၣ်ကရဲၣ်ကရဲၣ်လၢထံပူၤလီၢ်လံၤပူၤန့ၣ် ပှၢ်ဖဲထံပူၤကပိာ်ကပၤန့ၣ် ထိၣ်ဝဲအ့ၣ်ကၠီဝၣ်ဃးအ့ၣ်ထိၣ်သ့ၣ် လၢထံပူၤဖီခိၣ်န့ၣ် အိၣ်မးတဘ့ၣ်တဘ့ၣ်တဘ့ၣ်. တဘျီန့ၣ် က့စ့ၣ်န့ၣ် စံၣ်လီၤဝဲလၢအကသ့ၣ်ဖီခိၣ်နၤဧၢ တဲဒၣ်, လဲၤကးဝဲန့ၣ်နီၤ. ကဲဖံဧၢ, အဝဲဒုဒီး တၢ်ဟဲတၢ်က့ၤတၢ်လဲၤတၢ်ဒုဒီး ကလဲၤလၢမုၢ်နုာ်တက့ၢ်ဒီး ကဘၣ်မၤလဲၢ်ထီၣ်ခူမၤလဲၢ်ထီၣ်ဝ့ၢ်လီၤ. မ့မ့ၢ်နဲဒီးနအိၣ်နဆိးဖဲလဲၣ်, နဘၣ်ထွဲဘၣ်ဃးဒီး စီၤပၤဖဲလဲၣ်တဂၤအတၢ်ပၢလဲၣ်. ပှၢ်ဖံသးပှၢ်န့ၣ် နံၤထီၣ်ဝဲနၤဧၢ, နံၤထီၣ်ဝဲသီၣ်လီၤကၢ်လီၤကုနၤ. ဖံသးပှၢ်တဂၤန့ၣ်နီၤ တဲန့ၢ်ဝဲဒၣ်ဒ်လဲၣ်န့ၣ်, တၢ်တအိၣ်တဆိးဖဲဘၣ်ဃးလၢ တၢ်လီၢ်တၢ်ကျဲဝဲဒုဝဲအံၤဘၣ်, တၢ်မ့ၢ်အီၤဒီးလဲၤဘၣ်က့ၤဘၣ်ဒီးကဒ့ၣ်အီၤညီထံတဘျၢၣ်, နၤန့ၣ်ပှၤကိးလၢက့စ့ၣ်တမ့ၢ်ဧါ. ဝ့ၢ်က့စ့ၣ်ကနၣ်အံၤပှၤတဂၤသ့ၣ်ညါယၤလံ. မ့မ့ၢ်ယၤဒုးပကိးလၢစီၤပၤက့စ့ၣ်လီၤ. သ့ၣ်ညါတၢ်လီၤခံဂၤဒဲးအီၤန့ၣ်, အဝဲန့ၣ် နကလဲၤလၢမုၢ်နုာ်န့ၣ်ဒီး နကဘၣ်တူၢ်တၢ်ကလုာ်ကလုာ်, တၢ်ယူၤတၢ်ပျဲၤဒီတကါတၢ်ဖးဒိၣ်ဂုၢ်ဧိၤဒၣ်ဧိၤ, ဘၣ်ဆၣ်ဒီးယကတဲနၤတမံၤနၤဧၢနီၤ, ဖဲနလဲၤဒုးန့ၢ်ဝဲဒၣ်ခူ နလဲၤဒုးန့ၢ်ဝ့ၢ်မ့ၢ်န့ၢ်န့ၣ် နကထံၣ်ဝဲဒၣ်ဒီးဒီတကါဖိခံဒု, နဟဲက့ၤဒီးကွၢ်ဒိၣ်ထီၣ်က့ၤအီၤန့ၣ် ကတိစၢၤမၤစၢၤနၤတစိၤလၢနသးလီၤ. တဲနၤတဘျီနီၤ, ဖံတဲဒၣ်တဘျီတဘျီလီၤ, ဖံတၢ်လဲၤအိၣ်ဒီးဖံတၢ်လဲၤလီၤ. အဝဲကစးထးဝဲဒၣ်နၤဧၢနီၤ, အဲၣ်ဒိးကးတၢ်သံကွၢ်အိၣ်ပှဲၤအပူၤလီၤ. ဘၣ်ဆၣ်သနာ်က့ ဖံသးပှၢ်န့ၣ်တကွၢ်လီၢ်ခံဘၣ်, ထိလီၤခိၣ်ဖဲတဘိးတၢ်ယံၤဒီးထံကမျၢၢ်တဖျၢၣ်န့ၣ်ဒီး လီၤမၢ်ဝဲန့ၣ် တဘျီန့ၣ် က့စ့ၣ်အပျဲၢ်အဘီၣ်သုးခိၣ်သုးနၢ်သ့ၣ်တဖၣ်န့ၣ် ဟဲကးဝဲဒၣ်က့စ့ၣ်နၤဧၢ, တမ့ၢ်ဘၣ်ကစၢ်ဧၢနီၤ, နထံၣ်တၢ်မနုၤလဲၣ်နီၤ, လီၤဂာ်မးလၢနတဲတၢ်ဃီလဲၣ်. သုတထံၣ်အီၤ, ထံၣ်မတၤလဲၣ်ဝဲက ဒီးဖံဖံသးပှၢ်ဖဲတဂၤ မ်ဒ့ၣ်ထံမုၢ်ကန့ၣ်, သုးခိၣ်ဆၢန့ၣ် ကွၢ်လိာ်သးမဲာ်တဂၤတဂၤ ကမၢကမၣ် ဖံသးပှၢ်ဒ့ၣ်ကဒီးထံဖဲလဲၣ်, ထံခါဘၣ်တအီလၢၤဘၣ် နကွၢ်ဒ်န့ၣ်, အၢဘၣ်အၢဘၣ်သ့ ဖီခိၣ်န့ၣ် ထိၣ်လီၤကတၢ်, ဃၢၤသံကျိသံဆူၣ်လီၤထဲးတၢ်လီၤထဲးမတၤကအီၣ်လဲၣ်, တဲလိာ်သးတဂီၢ်လီၤန့ၣ်, မၤတဘၣ်ဘၣ် တၢ်အံၤဒီးမ့ၢ်တဲလၢစီၤပၤတဂၤအံၤပျုၢ်ဒီး ဘၣ်ယိၣ်လၢက့စ့ဒီး ကမၤသံဘၣ်ဝံၤအဝဲသ့ၣ်ယဲ အဝဲသ့ၣ်န့ၣ် တဲယၤလဲၣ်န့ၣ် တၢ်ဒိၣ်စီၤပၤဧၢ, တထံၣ်ဒုးတထံၣ်ဘၣ်နၤဧၢနီၤ, မ့ၢ်နတဲအီၤဒီးဖံသးပှၢ်န့ၣ်ဟီ မ့မ့ၢ်ယၤန့ၣ်ဒီး ကၢ်အံၤလီၤ. အဃိန့ၣ် ဝဲဒုးပတထံၣ်ဘၣ်နီၤ ဖံသးပှၢ်တဂၤန့ၣ် နတမံၤတမံၤဒီး မ့ၢ်ပကဘၣ်အိၣ်ဘှံးဧါ မ့ၢ်ကဘၣ်ဆဲးလဲၤဒၣ်ဧါ မုၢ်ဒီးကဘၣ်ထီၣ်လီၤ. တဘျီန့ၣ် က့စ့တဲန့ၣ် တမံၤတမံၤဒီး ပကရဲၣ်လီၤခ့ရဲၣ်လီၤပှၤတဂၤလီၢ်ကျဲသနၢၣ်ဒၣ်ဝဲ ဖီအီၣ်တ့ၤအီၣ်ဒီး ပကမံဖဲဖဲအံၤလီၤနီၤ ဖဲဖဲ ခူလီၢ်လံၤဝ့ၢ်လီၢ်လံၤဖျၢၣ်မးနီၤ. တဘျီန့ၣ် အဝဲသ့ၣ်မံအိၣ်ဘှံးမံအိၣ်သါလီၤ. လၢမုၢ်နၤခီဆၢကတီၢ်နၤဧၢနီၤ, ကနၣ်ကၠိဃီၤဝဲတၢ်ဘူးတယံၤဒီး အဝဲသ့ၣ်မံဝဲအလီၢ် အဝဲသ့ၣ်ပာ်လီၤဝဲဒၣ်ဒဲအလီၢ်ဘၣ်န့ၣ်နီၤ. ဝံၤလၢမုၢ်နၤခီန့ၣ် တၢ်တဲဒၣ်တပူၤသီၣ်နၤဧၢ, တပူၤသီၣ်တဘူးတယံၤဘၣ်မးနီၤ, မ့ၢ်ဆဲးလဲၤဒုးတမၤဝဲလၢ အါနၣ်ရံၣ်ဘၣ်န့ၣ် ကတုၤလီၤန့ၣ် တပူၤသီၣ်ဝဲကိးကလိသီၣ်နၤဧၢ, လီၤဂာ်ဒ်သိးလၢပှၤဂဲၤကလံၣ်အပၢ်ကဝံၤအအ့ၣ်လိာ်သးဝၣ်လိာ်သး ကိးပသူကိးလီၤဒီး တၢ်မ့ၢ်ပှၤတဆၢအံၤန့ၣ် အကလုၢ်န့ၣ်သီၣ်တဒ်သိးပှၤကညီဘၣ်နၤဧၢ. သီၣ်ဝဲဒၣ်တကထၢထၢခံကထၢထၢ, သီၣ်ဒိၣ်တထံၣ်ဆံးတထံၣ်နၤဧၢ, အိၣ်ဒီးပိာ်မုၣ်ဒီးပိာ်ခွါ. တဘျီန့ၣ် က့စ့ဒုး ပကတဲန့ၣ်မးလၢဒီတနၤဒုးကိးမံလီၤမးနီၤ. ဟ့ၣ်လီၤဝဲတၢ်ကလုၢ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် ကိၣ်လီၤတၢ်ပလီၢ်ပဒီ, မ့ၢ်ဘၣ်လၢပှၤကၠီၤချံၣ်ကၠီၤပျၢ်သ့ၣ်တဖၣ်န့ၣ် ဝဲပာ်လီၤဆီဝဲအလီၢ်လၢ ကကွၢ်ကၠူၣ်ကွၢ်လံၤတၢ်ဒီတနၤလီၤ. ဒီးတုၤလၢမုၢ်ဆ့ၣ်ဝါထီၣ်တဘျီန့ၣ် အဝဲသ့ၣ်ဒုးဆဲးလဲၤလီၤ. ပှၤတၢ်တဆၢအံၤန့ၣ် လၢမုၢ်နၤခီလီၤနၤသီၣ်, တုၤလၢမုၢ်ဝါထီၣ်တဘျီန့ၣ်န့ၣ် အိၣ်ဘှံးအိၣ်ဘှီၣ်အံၤလီၤ. က့စ့ဆဲးလဲၤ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 ဝဲန့ၣ် တလါကၤထံၣ်ကၠိဝဲဒၣ်ခူဝ့ၢ်ဖးဒိၣ်တဖျၢၣ်နၤ. ဝံၤတရံးညါဒုးတဘ့ၣ်တဘ့ၣ်ဒုးတပြံဘၣ် ဒၣ်နီၤ, မ့မ့ၢ်လၢက့စ့အခူဝ့ၢ်သ့ၣ် စီၤပၤဖးဒိၣ်လၢ က့စ့တၢ်ပၢတၢ်ပြးလၢနူၢ်ထီၣ်ပြးသးမးန့ၣ် တရံးယဲထံၣ်ဘၣ်နီတဘျီဘၣ်. ကွၢ်ဝဲန့ၣ် တရံးဆၢဒိၣ်ဧါတဒိၣ်ဧါန့ၣ်နီၤ တၢ်တဲဒၣ်န့ၣ်နီၤ က့စ့ဘၣ်ကွၢ်ထီၣ်ဝဲတကွၢ်မဲာ်န့ၣ် တယီၤကီး ဒီးလၢနူၢ်ထီၣ်ပြးသးခူအဝ့ၢ်အလိၤန့ၣ် အိၣ်ဝဲဒၣ်ဒီးပျံၤမုၢ်ဆှီၣ်ဘိနီၣ်ဖိမံၤဖိသ့ၣ်တဖၣ်န့ၣ် ထီၣ်ဝဲဒၣ်တဒ့တဒ့တဘ့ၣ်တဘ့ၣ်တလၣ်တလၣ်ဝံၤ နကွၢ်ပှဲၤထးကတံၤပၤ. တဘျီန့ၣ် က့စ့န့ၣ် ကွၢ်လီၤဝဲသးဃဲ ဒီးအခ့အပှၤတဂီၢ်န့ၣ် တၢ်အံၤဒုးပကဘၣ်ထီၣ်ဒုးလီၤနီၤ, ဘၣ်တဘၣ်ဒီးကဘၣ်ကြီဒီးတကးဝ့ၢ်ဧါ. အိၣ်လၢပကျဲဒီး ပကဘၣ်လဲၤမၤလဲၢ်ထီၣ်ပထံပကီၢ်ပတၢ်ပၢတၢ်ပြးလၢမုၢ်နုာ်တက့ၢ်. အဃိန့ၣ် တၢ်ကလုၢ်လီၤလၢထးဒီး ပကဘၣ်မၤလီၤ. တဘျီညါန့ၣ်န့ၣ်နီၤ မုၢ်ဆါခီယၤဝဲတသ့တသီၣ်တသဲဘၣ်နၤဧၢ. က့စ့န့ၣ် ဟ့ၣ်ထီၣ်ဝဲတၢ်ကလုၢ်နၤဧၢနီၤ, ဘၣ်ဃးလၢပျၢ်မ့ၣ်အူအဖှဲးနၤဧၢ, ရဲၣ်လီၤညီသးဖဲန့ၣ် အိၣ်လၢကယၤကယၤညါနၤ တဲဒၣ်ဘိၣ်န့ၣ် ခးထီၣ်ဝဲဒ်န့ၣ် ယူၤညါစွံစွါ စွံစွါ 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 ပျၢ်မ့ၣ်အူန့ၣ် လီၤဝဲပှဲၤ ပကတဲတ့ၢ်မးလၢ ခူဖးဒိၣ်ဝ့ၢ်ဖးဒိၣ်လၢန့ၣ်မးနီၤ. တုၤလၢမ့ၣ်အူလီၤပသ့ၣ်မးတထံၣ်တထံၣ်လၢအကယၤကယၤလီၤတလီၤ လီၤတလီၤ လီၤတလီၤဘျီန့ၣ်နီၤ ပာ်ပှၤကွံာ်ယၤဒီးမ့ၣ်အူဖးဒိၣ်ကိၣ်လိာ်နၤ. ပှၤတၢ်တဲလၢဝ့ၢ်ပူၤနၤဧၢနီၤ ကတၢၢ်ထီၣ်လံနၤဧၢ, သီၣ်ပၢလၢပၢ်လၢ်ပၢလၢပၢ်လၢ်န့ၣ် ပှ့ၤက့စ့ကွၢ်ဝဲန့ၣ် တဒုဒုတပြံဘၣ်. မ့ၢ်လီၤကဲၤခီလီၤကဲၤနၤဧၢ, ကွၢ်ဝဲလၢ ဖးဒိၣ်ခိၣ်သၣ်ဃံဖးဒိၣ်သ့ၣ်တဖၣ်န့ၣ် ဘၣ်ဒုဒုန့ၣ် တဲဒၣ်န့ၣ် အပျ့ၤတဘ့ၣ်တဘ့ၣ်န့ၣ် လီၤမၤတုၤလၢသးနါပှၢ်နၤဧၢ. ကွၢ်ဒီးဝဲလၢပှၤခိးတြဲၤသ့ၣ်တဖၣ်န့ၣ်နီၤ အိၣ်ဒီးပိာ်မုၣ်ဒီးပိာ်ခွါဖျါဘၣ်ဘၣ်ဘၣ်သ့နီၤဒဲး. ဘၣ်ဆၣ်သနာ်က့ က့စ့န့ၣ်နီၤ ဟ့ၣ်ဒၣ်တၢ်ကလုၢ်အပျဲၢ်န့ၣ်တပတုာ်ဘၣ်နၤဧၢ, ခးဝဲချံပျၢ်မ့ၣ်အူန့ၣ် ခးဒီးခး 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 ဝံၤတပျၢ်ဖိလီၤန့ၣ် တၢ်ဘၣ်ဘၣ်လၢမုၢ်ဆါခီယါလီၤန့ၣ် မၤသးဒီးတကးဒီးမုၢ်ဆါခီဒီးတၢ်အိၣ်သးတဂ့ၤတဒိၣ်ဘၣ်နၤဧၢ. တဘျီန့ၣ် တနီၤနီၤဒီးစံၣ်ဒီးစံၣ်, တနီၤနီၤဒီးသံဒီးသံ, တနီၤဘၣ်ဒိဒီးဘၣ်ဒိနၤဧၢ. တဘျီန့ၣ် က့စ့အီၤဒုန့ၣ် ဟ့ၣ်လီၤဝဲတၢ်ကလုၢ်ရူၢ်လီၤ. ကဲတိဖျိဝဲဒၣ်တြဲၤဖးဒိၣ်နၤဧၢ, အဝဲသ့ၣ်ဒီး ဘၣ်ဃးလၢလ့ဖးဒိၣ်တီၢ်ဝဲဒၣ်ဒီး ထးကုာ်သ့ၣ်ကုာ်ဖးဒိၣ်သ့ၣ်တဖၣ်န့ၣ် တိဝဲဒၣ် ဘၣ်ဃးလၢ တြဲၤဖးဒိၣ်န့ၣ်မးနီၤ ဒီးတကးဝ့ၢ်န့ၣ် တိတတိ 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 တိတတိယံာ်ယံာ်လီၤန့ၣ် ဒီးတကးနၤအံၤ ပၢၤဃာ်ဝဲအဝ့ၢ်ထီၣ်ဘးလၢယဘၣ် ဒီးမုၢ်ဆါခီယဲန့ၣ် အတြဲၤဖးဒိၣ်လီၤပှီၤတဘျီန့ၣ် က့စ့ဒီးအပျဲၢ်သ့ၣ်တဖၣ်န့ၣ် ပတဲလၢဖုၣ်န့ၣ်နုာ်လီၤတုၤဝဲဒၣ်လၢဝ့ၢ်ပူၤဘျီန့ၣ်နီၤ တဒါလိာ်သးဒီးဒီးတကးနၤဧၢ, ဒီးတကးသ့ၣ်န့ၣ် တုၤလၢဟးထီၣ်လၢတၢ်ချၢလီၤန့ၣ် မုၢ်အီၣ်ဝဲအီၤန့ၣ် ခုၣ်ထီၣ်မးညွံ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 , ဘၣ်ကွၢ်ဆၢၣ်မဲာ်ဒီးက့စ့တခီခီ မုၢ်ကိၢ်တခီခီယါဘျီန့ၣ် အဝဲသ့ၣ်လီၤဘှံးလီၤတီၤဒီး တနီၤဒုးက့လၢအံၤဒုလၢန့ၣ်ဒုနၤဧၢ, တဲလၢအဖုၣ်န့ၣ်တုၤလၢမုၢ်ထူၣ်မုၢ်ဃ့ၢ်မုၢ်အဟါထီၣ်ကတီၢ်လီၤန့ၣ် ဒီးတကးသ့ၣ်တဖၣ်န့ၣ် ပတဲလၢရှုံးလီၤမးနီၤ, က့စ့မၤန့ၢ်ဝဲဒၣ်ဒီးတကးအခူဝ့ၢ်ဖဲန့ၣ်လီၤ. ဖဲအဝဲသ့ၣ်အိၣ်ဘှံးအိၣ်သါဒီးရဲၣ်လီၤက့ၤအခ့အပှၤပ့ၤက့ၤတြဲၤဒီး က့စ့အပျဲၢ်သ့ၣ်တဖၣ်န့ၣ် ထီၣ်ရဲၣ်သးလၢနူၢ်ထီၣ်ပြးသးဝ့ၢ်ခိၣ်ဒူန့ၣ်န့ၣ် က့စ့ၣ်ကနၣ်ဝဲန့ၣ်နီၤ က့စ့ၣ်န့ၣ်မၤသးဒ်သိးလၢ လဲၤတုၤဝဲဒၣ်လၢ ဒီတကၣ်အခိၣ်ဝ့ၢ်အစီၤပၤလီၢ်ပစိာ်နၤဧၢ, အိၣ်ဒီးလီၢ်ဆ့ၣ်နီၤဖးဒိၣ်ဖဲန့ၣ်ပှ့ၤ နကွၢ်အလိၤန့ၣ်ထူလဲလဲနၤဧၢ တဲဒၣ်. စီၤပၤဖးဒိၣ်ဒီးသံဝဲဖဲလီၢ်ဆ့ၣ်နီၤခီၣ်ထံးဖဲန့ၣ် ဘၣ်ဝဲဒီးပျၢ်မ့ၣ်အူဖးဒိၣ်န့ၣ် က့စ့ၣ်လဲၤဖဲလီၤန့ၣ်နီၤ ဆ့ၣ်နီၤဝဲဒၣ်ဖဲတဘူးတယံၤတဘူးတယံၤဒီးစီၤပၤဖးဒိၣ်ဒီတကၣ်လီၢ်ဆ့ၣ်နီၤဝဲန့ၣ်မးနီၤ. က့စ့ၣ်လဲၤတဂၤလီၤ တဲဒၣ်ဖိန့ၣ် ကနၣ်အိၣ်သီၣ်ဝဲလၢ ပှၤဖိသၣ်ဟီၣ်သီၣ်နၤဧၢ, ဟီၣ်သီၣ်ပှၤဖိသၣ်ဟီၣ်သီၣ်ခံဂၤတဲဒၣ်. တဘျီန့ၣ် က့စ့ၣ်န့ၣ် ကနၣ်ထံဒၣ် မ့ၢ်မတၤဒံၣ်မတၤဖိဟဲသီၣ်ဒီးလၢခံဂၤလဲၣ်. က့စ့ၣ်လဲၤလဲၤအိးထီၣ်ဝဲဒၣ်ဘၣ်လၢ ဒီတကၣ်အဲၣ်ခိၣ်မးနီၤ, ပှၤပာ်ဝဲဒၣ် တၢ်ဖိတၢ်လံၤတၢ်ထူးတၢ်တီၤသ့ၣ်တဘျုးသဲးသၣ်အဲၣ်ခိၣ်ဖးဒိၣ်န့ၣ် အိးထီၣ်တဘျီန့ၣ်န့ၣ် ထံၣ်ဝဲဒၣ်ဘၣ်ဃးလၢ သ့ၣ်လၣ်အူဝၣ်လၣ်အူတဲဒၣ်နီၤ, ပှၤသ့ၣ်လၣ်အူဝၣ်လၣ်အူမဲထီၣ်တုၤလၢအဲၣ်ခိၣ်အပူၤနၤ. အိးထီၣ်က့ၤသ့ၣ်လၣ်အူဝၣ်လၣ်အူ တၢ်ဒိးတၢ်လၣ်သ့ၣ်တဖၣ်ဘျီန့ၣ်နီၤ လၢဖီလာ်တကထၢန့ၣ် ထံၣ်ဝဲဒၣ်ဒီတကၣ်အဖိခံဂၤတဲဒၣ် ပှၤဘံကၢ်လီၤနၤဧၢ, အိၣ်ဘၣ်ဒီးနၢ်ကုဖးလဲၢ်တဂၤ, ဒီးအမဲာ်ချံအိၣ်သၢဖျၢၣ်တဂၤနီၤ, တတီအခိၣ်တိသၣ်န့ၣ် မဲာ်ချံဖးဒိၣ်ဖျၢၣ်နၤဧၢ, ကပီၤပၠးရ့ရ့. ဖဲန့ၣ်တဘျီန့ၣ် က့စ့ၣ်ထုးထီၣ်ဝဲဒီးနၤဧၢ, ပှၤကစၢ်ဆိကမိၣ်ထီၣ်ဝဲန့ၣ် တၢ်လၢဒီမုၣ်ဒီတကၣ် ပမ့ၢ်မၤဘၣ်မၤလၢ ဘၣ်တဲကျီတုၤလၢအဂ့ၢ်ခီၣ်ထံးမၤသံလၢလၢာ်လီၤနၤ. လၢကကျီလီၤဝဲတဘျီန့ၣ် ပှၤဖံသးပှၢ်န့ၣ် ကလုၢ်သီၣ်လီၤနၤဧၢ လၢက့စ့ၣ်အနၢ်ပူၤန့ၣ် ယတဲနၤ နမ့ၢ်ထံၣ်ဘၣ်ဃးလၢ ဒီတကၣ်အဖိအိၣ်လံန့ၣ်နီၤ, က့ၤကွၢ်ထွဲအီၤ, က့ၤကွၢ်ထွဲအီၤ ဒုးဒိၣ်ထီၣ်က့ၤအီၤ, ဘုၣ်ဒိၣ်ထီၣ်က့ၤအီၤ, လုၢ်ဒိၣ်ထီၣ်က့ၤအီၤ, မုၢ်တနံၤန့ၣ် ကတိၢ်ကၠီမၤစၢၤနၤတကၠိလၢနတၢ်အိၣ်မူလီၤ. က့စ့ၣ်ကနၣ်ဒီးကန့ၣ်ဘျီန့ၣ် က့စ့ၣ်န့ၣ်ပာ်လီၤဝဲအဒီနၤဧၢ, ဟဲက့ၤကၠီထီၣ်ဝဲဖိသၣ်ခံဂၤနၤ, တုၤထီၣ်လၢအသုးမုၢ်သံၣ်ဘိခိၣ်နၢ်အိၣ်တဘျီန့ၣ် သုးမုၢ်သံၣ်ဘိခိၣ်နၢ်တနီၤန့ၣ် ဆ့ၣ်နီၤဟ့ၣ်ကူၣ်ဟ့ၣ်ဖးဝဲဒၣ်က့စ့ၣ်နၤဧၢ, တနီၤဒုးတဲလၢဘၣ်မၤသံလီၤ, တနီၤဒုးပကပာ်ကွၢ်ဒီး, တနီၤဒုးပကဘုၣ်အီၤ ပကပာ်မၢအီၤ. ဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢသုးခိၣ်သုးနၢ်အကျါန့ၣ် အိၣ်ဒီးဖုသးပှၢ်တဂၤယဲနၤဧၢ, ဖုသးပှၢ်တဂၤန့ၣ်ခိၣ်ဝါယုၢ်ကျါ တၢ်ဆိကမိၣ်ဒုးနကဲလၢ က့စ့ၣ်ဝဲလၢစီၤပၤဒုး နတၢ်ထံၣ်ကထီန့ၢ်ပှၤဒ်န့ၣ် နဆိကမိၣ်ဆိကမးလဲၣ် ပကနၣ်ဃုကွၢ်လၢနတဲတဘျီ မၤဒီးသုးခိၣ်သုးနၢ်စ့ၢ် တနီၤဒီးညၣ်စၢ် တနီၤညၣ်ပှၢ်ဒီးတဲတၢ်အါဂၤအါမျိုး. တဘျီန့ၣ် က့စ့ၣ်န့ၣ်တဲဝဲဘၣ်ဃးလၢတၢ်လဲၤခီဖျိထံၣ်ဘၣ်ဝဲဒၣ်ဖံသးပှၢ်တဂၤန့ၣ်မ့ၢ်နီၤ, တဲဝဲတဆီတဆီတဆီဒီးထံၣ်ဝဲမုၢ်ကီးတဘျီဒံး. တဘျီန့ၣ်နီၤ သုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်န့ၣ် နၢ်ပၢၢ်လံနီၤ. တဘျီန့ၣ် အဝဲသ့ၣ်န့ၣ်နီၤ ပာ်လီၤတဲာ်တ့ၢ်ဝဲအပျဲၢ်ဝဲန့ၣ်တနီၤ လၢကဟံးပာ်တၢ်လီၢ်တၢ်ကျဲ, ဒီးက့စ့ၣ်န့ၣ်နီၤ ကဟဲက့ၤရံးဖီၣ်ကဒါက့ၤဘၣ်ဃးလၢ န့ၢ်ဝဲဒၣ်တၢ်လီၢ်တတီၤလံ, န့ၢ်ဝဲဒၣ်အမံၤလၤထဲန့ၣ်ထဲန့ၣ်, ဒီးကက့ၤပျးစ့ၢ်ကီးစီၤပၤဖးဒိၣ်လၢ နူၢ်ထီၣ်ပြးအသးန့ၣ်ဘၣ်ဃးလၢအဝဲဒၣ်မၤန့ၢ်ဝဲဒၣ် ဒီတကးဖိဘံကၢ်ခံဒုမ့ၢ်နီၤ. တဘျီန့ၣ် ဟဲက့ၤလံနၤဧၢ, ဟဲက့ၤ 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 အိၣ်တ့ၢ်တနီၤ ဟဲက့ၤတနီၤ တဲဒၣ်ဘိန့ၣ်, ဟဲက့ၤတုၤလၢအဝဲဒၣ်အဒဲလီၢ်ဖဲန့ၣ် အိၣ်ဘှံးတသီခံသီ သုးမုၢ်သံၣ်ဘိလၢမုၢ်နုာ်တကပၤအလီၢ်န့ၣ် စီၤပၤအလီၢ် စီၤပၤဖိအလီၢ်န့ၣ်, ဘျီန့ၣ် ထိလၢအခိၣ်ဒီးက့ၤထီၣ်တုၤဝဲလၢ နူၢ်ထီၣ်ပြးသးနၤဧၢနီၤ, ပှၢ်စီၤပၤဖးဒိၣ်န့ၣ်နီၤ, တချုးလၢက့စ့ၣ်ဟဲက့ၤတုၤဘၣ်န့ၣ် က့စ့ၣ်ဆှၢဘၣ်တၢ်ကစီၣ်လံမ့ၢ်နီၤ. တဘျီန့ၣ်န့ၣ် စီၤပၤဖးဒိၣ်န့ၣ် ခိးသဂၢၢ်ဝဲဒၣ်က့စ့ၣ်ဒီးတၢ်လၤတၢ်ကပီၤထူကဘျၣ်သ့ၣ်တဖၣ်နၤဧၢ, က့စ့ၣ်ဟဲက့ၤလီၤန့ၣ် က့စ့ၣ်ထံၣ်လီၤဒီးစီၤပၤဖးဒိၣ်ဒီး စီၤပၤဖးဒိၣ်တူၢ်လိာ်မုာ်ခီၣ်ဆၢအီၣ်သကိးအီသကိးဘျီန့ၣ် စီၤပၤဖးဒိၣ်န့ၣ် တဲန့ၢ်က့စ့ၣ်န့ၣ်, တမ့ၢ်ဘၣ်, က့စ့ၣ်ဧၢ, ယပာ်လီၤနၤဒီးဆိကမိၣ်နကလဲၤလီၤတုၤလၢမုၢ်နုာ်အကတၢၢ်, ပကမၤလဲၢ်ထီၣ်ပဘီမုၢ်တုၤလၢဟီၣ်ခိၣ်အကတၢၢ်နၤ, နဟဲက့ၤထီၣ်ညီတၢ်ဂ့ၢ်မနုၤလီၤတိၢ်လီၤဆီလဲၣ်, နမၤနၢၤတၢ်ဒီး ဖဲအခီၣ်ထံးတပတီၢ်န့ၣ်လီၤဒီး တမ့ၢ်ဘၣ် တၢ်ဒိၣ်ကစၢ်ဧၢ, ယမၤန့ၢ်ဝဲဒၣ်ဒီတကးအဖိခံဒုဒီး ယကဟဲက့ၤပာ်န့ၢ်နၤ, ယအဲၣ်ဒိးကဆဲးလဲၤကဒါအံၤလၢတၢ်ဖံးတၢ်မၤမူဒါတၢ်ဒုးတၢ်ယၤလီၤ. တၢ်မ့ၢ်နမ့ၢ်ကွၢ်ဒိၣ်ထီၣ်န့ၢ်သးဂ့ၤဂ့ၤဘၣ်ဘၣ်န့ၣ်, ကကဲတၢ်တိစၢၤမၤစၢၤက့ၤပပှၤကလုာ် နခူနဝ့ၢ်ဝဲအံၤ, ကွၢ်ကွၢ်ထံၣ်တထံၣ်ဘၣ်နီတဘျီလဲၣ်. စီၤပၤဖးဒိၣ်ကွၢ်ဝဲတဘျီန့ၣ်နီၤ က့စ့ၣ်န့ၣ်ပျးဝဲအီၤန့ၣ်နီၤ နတၢ်ဖိခံဒုဒု ဘၣ်ကညီဧါနီၤ, အိၣ်ဒီးသးမ့ၢ်တကနၣ်ဝဲသးကမၤသံအီၤလီၤ. အါ စီၤပၤဧၢ, အၢၣ်လီၤသးလၢမၤသံတဂ့ၤ တဲဝဲဒၣ်. သးမၤတ့ၢ်နတၢ်ဖံးတၢ်မၤဒ်စီၤပၤဖိတဂၤဒီး မၤနးအဂ့ၤကတၢၢ်စံးနီၤ. အဃိန့ၣ် တၢ်ခံဒုဒုဒီးပာ်နသး ကွၢ်ထွဲနသးအဂ့ၤကတၢၢ်နီၤ. သးမ့ၢ်လဲၤကၠီလၢတၢ်ဒုးတၢ်ယၤအပူၤန့ၣ်သ့က့ၤ, တၢ်မ့ၢ်အီၤဒုးဘၣ်ဝဲလၢ နီၢ်ဆံးညါကၢ်ယဲဒီးကသံကပှၢ်ဖုး တဘျီန့ၣ်လီၤန့ၣ်နီၤ စီၤပၤဖးဒိၣ်န့ၣ်နီၤ အၢၣ်လီၤအီလီၤဝဲက့စ့ၣ်ဒီးက့စ့ၣ်ဒီးက့ၤကဒါဝဲလၢတၢ်ဒုးတၢ်ယၤပူၤနၤဧၢ. ဒီးကၠီၤပၤဖးဒိၣ်န့ၣ် ကွၢ်ဝဲဒၣ်တၢ်ဖိခံဒုနၤဧၢ, ဘၣ်မၤဝဲတအါနွံဘၣ်နၤဧၢနီၤ. က့စ့အိၣ်လၢ တၢ်ဒုးဘျီန့ၣ်န့ၣ် တၢ်ကစီၣ်ဟဲလံ. ကၠီၤပၤဖးဒိၣ်မၢလီၤက့ၤက့စ့လံနၤဧၢ, ဖဲတၢ်ဆၢကတီၢ်လဲၤပူၤကွံာ်တနွံခံနွံန့ၣ်, က့စ့ဟဲက့ၤဘျီန့ၣ် ကၠီၤပၤန့ၣ် ပှၤပဒူပဒ့ၣ်တၢ်နၤဧၢ, ခိၣ်ကုမးန့ၣ်တကုာ်လၢၤဘၣ်ဃးလၢကၠီၤပၤခိၣ်တလုာ်န့ၣ် ကၠီၤပၤဖိက့စ့ဧၢ, က့စ့ဧၢ, နမၤတၢ်ခံဒုဒီး ဒိၣ်ထီၣ်ဒီးချ့ယံၤ အီၣ်တၢ်ဒီးဆူၣ်ယံၤ, တကးဒံးမးန့ၣ် တအိၣ်ဃိဘၣ် တၢ်ခံဒုန့ၣ်နီၤ. မုၢ်နၤခီ မုၢ်နၤခီန့ၣ်န့ၣ် ဟးဃုအီၣ်ဃးအီၣ်တၢ်ပှၢ်, ဟးအီၣ်ပှၤထိး ဟးအီၣ်ပှၤဆီ, ဂဲၤဒီးပှၤဖိဒံဒီးပှၤဖိသၣ်န့ၣ်နီၤ ပှၤကၢ်မးနီၤ, မ့ၢ်ပာ်ဖဲယံာ်ယံာ်ဒု ကကဲတၢ်ကီတၢ်ခဲလၢ ဒူဖိတဝီဖိဖိဒံဖိသၣ်အဂီၢ်လီၤ. လၢထံကီၢ်ဖီၣ်လီၤလၢာ်လံ နတၢ်ဟးအီၣ်ပသ့ ပှၤထိးပှၤဆီသးဘၣ်လီၤလဲၤလိာ်အပှ့ၤန့ၣ် တဘျီန့ၣ် က့စ့န့ၣ်နီၤ ဟဲက့ၤကၠီၤကဒါက့ၤဝဲဒၣ်တၢ်ခံဒုအံၤလၢ တဲဒ်မးလၢ တၢ်ဒုးပျီပူၤလီၤနီၤ. တၢ်ဖးဒိၣ်ဝဲလၢဒီတကးဖိခံဒုဒု ဘၣ်ဒိၣ်ထီၣ်ဝဲဒၣ်လၢတၢ်ဒုးပျီပူၤဒီးက့စ့န့ၣ် ဒိၣ်ထီၣ်တဆီတဆီနၤ ပှၤက့စ့ဘၣ်မၤလိအနၤက့ၤ, ဒီးက့စ့တဲလိဝဲဒၣ်လၢ ပှၤကညီကျိာ်မးနီၤ, တဲဒ်မးဒ်သိးက့စ့အကျိာ်န့ၣ် ပှၤတဲလိဝဲက့ၤနၤ သီၣ်မူထူမီထီ သီၣ်ခံကထၢထၢသၢကထၢထၢနၤဧၢ. တဘျီန့ၣ်န့ၣ် တၢ်ဆၢကတီၢ်လဲၤပူၤကယီကယီဒီး အတၢ်ဒိကနၣ်အိၣ်ထီၣ်က့ၤနၤဧၢ. မၤသးက့စ့အီၤဒု အိၣ်ဒီးဟံးဒီးဟးခိၣ်ဆူၣ်ထီခါဆူၣ်ခါမွဲဒီးဒီတနၤယါန့ၣ် အဝဲသ့ၣ်ယူးယီၣ်ပာ်ကဲက့စ့အံၤနၤ. တုၤလၢဒိၣ်ထီၣ်ကယီကယီလီၤန့ၣ် က့စ့ကွၢ်ဝဲတၢ်ခံဒုန့ၣ်နီၤ မၤသးအိၣ်ဒီးအတၢ်စိတၢ်ကမီၤလီၤဆီနၤဧၢ. တၢ်တဲဒၣ်က့စ့မ့ၢ်ကွဲဟးလၢထံကျိအနံၤန့ၣ်နီၤ ပှၤဘၣ်ဃးလၢထံတပၤဒု ကနၤက့လီၤ. ဃုအီၣ်ဃးအီၣ်ညၣ်သ့ၣ်ကနၤက့လီၤ. ဒီးဘၣ်ဃးလၢခိတပၤနၤဧၢ, မ့ၢ်ဟးလၢပှၢ်ပူၤပှၢ်ဒိၣ်ပှၢ်ယိာ်လ့ကပိာ်လ့ကပၤန့ၣ် ထံၣ်ဝဲဒၣ်တၢ်ဖးမ့ၢ်ဂ့ၤ ကြဲးမ့ၢ်ဂ့ၤ တမီၢ်မ့ၢ်ဂ့ၤန့ၣ် ပှၤမၤထီၣ်မၤလီၤဝဲန့ၣ်နီၤ အိၣ်ကၠိလၢယံၤလီၤနၤ. ကွံာ်ကၠိဝဲဒီးသ့ၣ်ကုာ်ဝၣ်ကုာ် ကွံာ်ကၠိဝဲဒီးလၢၢ်ဒီးလ့ဒီဘီဒီးနၤန့ၣ် ပှၤတထံၣ်တဆူနၤ. ဖဲန့ၣ်န့ၣ်နီၤ က့စ့န့ၣ် ကွၢ်ဒိၣ်ထီၣ်ဝဲကယီကယီဒီး တၢ်တဲဒၣ်ပယူးယီၣ်ပာ်ကဲက့စ့ဒီးအဲၣ်က့စ့ယ့ၤ ဒီးက့စ့အဲၣ်ဝဲသ့ၣ်ယ့ၤနၤဧၢ. တုၤလၢအဒိၣ်တုာ်ခိၣ်ပှဲၤတဘျီန့ၣ်န့ၣ်နီၤ တဘျီညါဒုးကၤထီၣ်ဝဲဒၣ်ဒီးသုးကူၣ်သုးကၤနၤဧၢနီၤ က့စ့န့ၣ် order န့ၢ်ဝဲဘၣ်ဃးလၢ ပှၤကကတဲာ်ကတီၤန့ၢ်အီၤ ထါန့ၢ်အီၤဆ့ကၤ ဒ်သိးဆးန့ၢ်အီၤဆ့ကၤလၢ အဝဲသ့ၣ်အဆဲးမးနီၤ ဖးဒိၣ်ကၢ်ဟံၣ်ခံဒုန့ၣ် တၢ်တဲဒၣ်က့စ့ယူၢ်ဝဲဒၣ်အဖိခွါမးနီၤ တဲလၢအဖိခွါလီၤ တၢ်ဖးဒိၣ်ခံဒုမးနီၤ ပာ်ဖိဝဲယါန့ၣ် လၢအနၢ်ကုဖးလဲၢ်တဒုန့ၣ် တၢ်ယူၢ်ဝဲအမံၤလၢ ဖါဆူၣ် ဒီးလၢအမဲာ်ချံအိၣ်သၢဖျၢၣ်တဒုန့ၣ်နီၤ က့စ့ယူၢ်ဝဲအမံၤလၢ ဖါကိၢ်နီၤ. ဖါဆူၣ်ဒီးဖါကိၢ်ခံဒုန့ၣ်နီၤ တဘျီညါဒိၣ်ထီၣ်လၢတၢ်ဒုးပျီပူၤ ဒီးပိာ်ဝဲဒၣ်အပၢ်ကၠီၤပၤက့စ့အခံလၢ တၢ်ဒုးပျီပူၤဒီးဒုးစၢၤယၤစၢၤဝဲဒၣ်ယံၤလီၤနၤဧၢ. ဒီးတၢ်တဲဒၣ်တၢ်ဆၢကတီၢ်လဲၤပူၤကွံာ်အနံၤတဖၣ်အနံၤအလါတဖၣ်အလါတဘျီန့ၣ်န့ၣ် အဝဲသ့ၣ်ဒုးမၤန့ၢ်ဝဲတၢ်လီၢ်တၢ်ကျဲလၢမုၢ်နုာ်တက့ၢ်ဖးအါလံမးနီၤ. ဒီးတၢ်တဲဒၣ်တၢ်ဒုးတၢ်ယၤတအိၣ်လၢၤဘၣ်လၢအဝဲသ့ၣ်ဂီၢ်လၢအဝဲသ့ၣ်ဆီလီၤဝဲသူၣ်လီၤဝဲအဒဲန့ၣ်န့ၣ် ထီၣ်ဘးဝဲဒၣ်တဘျုးနံၤတဘျုးသီလံ ထီၣ်ဘးလၢသီဆံလံလီၤန့ၣ်န့ၣ်နီၤ သုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် မၤသးတၢ်ပလီၢ်ပဒီလီၤတိၢ်ထီၣ်ယံၤနၤဧၢ. အဃိန့ၣ်န့ၣ်ဒီးဘၣ်တနၤန့ၣ် သံၣ်ဘိသုးခိၣ်သုးနၢ်တနီၤမးနီၤ တဲဒ်မးလၢ အီၣ်ဝံၣ်အီၣ်ဆၢ မၤအီၣ်ထိၣ်မၤအီၣ်ထီဆီဒီး အီတကူးအီတကူးဝဲဒၣ်တၢ်အခါန့ၣ် ဘၣ်ဃးလၢ က့စ့န့ၣ် ဆ့ၣ်နီၤဒီး တၢ်အိၣ်ဘှံးအိၣ်သါအလီၢ်ဒီးအပျဲၢ်အဘီၣ်ဒုဒီး တနီၤဒုဒီးအိၣ်လၢလီၢ်လၢကျဲခိးတၢ်အိၣ်က့ၤ ဒီးတၢ်တဲဒၣ်န့ၣ်နီၤ ဖါဆူၣ်န့ၣ်န့ၣ် ဟဲက့ၤလၢအပၢ်ကပၤနၤဧၢ, ကစၢ်ဧၢ, တၢ်တဟါအံၤဒုးတၢ်နၢ်ဟူကၠိဝဲဒၣ်ဘၣ်လၢ ဒုၣ်ဒါသ့ၣ်တဖၣ်န့ၣ်နီၤ တၢ်ယူၤတၢ်ပျဲၤတၢ်ဒိၣ်တၢ်မုၢ်သ့ၣ်တဖၣ်န့ၣ် ကတဲာ်ကတီၤသးလၢကနုာ်လီၤထီဒါပှၤ ကနုာ်လီၤမၤနၢၤပှၤလီၤ. တၢ်နၢ်ဟူကၠိဟဲသီၣ်ဖးအါညါ က့စ့ဒုးတနၢ်ဟူဘၣ်မးနီၤ, တၢ်မ့ၢ်အီၤဒီးဖါဆူၣ် ဒီးဖါကိၢ်က့ၤအီၤဒီးအိၣ်ဒီးတၢ်စိတၢ်ကမီၤယဲဒီးနၢ်ကုလဲၢ်ယဲနၢ်ဟူတၢ်က့ၤယဲ, ဒီးတဘျီဝဲန့ၣ် က့စ့န့ၣ်ကနၣ်ထံတၢ်ဃဲဃဲတနၢ်ဟူဘၣ်နၤ. က့စ့န့ၣ်သံကွၢ်ဝဲဒၣ်ဖါဆူၣ်န့ၣ်နီၤ နလဲၤနၢ်ဟူယါလဲၣ်နီၤ, မ့ၢ်နလဲၤတၢ် နလဲၤကွၢ်ကၠူၣ်ကွၢ်လံၤတၢ်လၢဒဲအချၢတကၠိၣ်ကၠိၣ်ဧါ, သးအိၣ်ယါအံၤသးနၢ်ဟူလီၤဟဲဘူးကတုၤလံ. အဃိန့ၣ်ဂ့ၤကတၢၢ်လၢနရဲၣ်လီၤပာ်ဝဲဒၣ်နသုးမုၢ်သံၣ်ဘိလၢကကတဲာ်ကတီၤသး လၢဖါကိၢ်နၤ, ဖါကိၢ်န့ၣ်န့ၣ်နီၤ ပှၤ ဟဲက့ၤလၢပၢ်ခီၣ်ထံးလီၤနၤဧၢနီၤ, ကစၢ်ဧၢ, ကစၢ်, တၢ်ထံၣ်ကၠိဝဲဒၣ်ဘၣ်ဃးလၢ သုးမုၢ်သံၣ်ဘိတၢ်ဒိၣ်တၢ်မုၢ်လၢကဲပဒုၣ်ပဒါတကပၤန့ၣ်နီၤ, ဟဲဒီးမၤဒံၣ်မၤဒၢၣ်ဝဲဒၣ်ပှၤနၤဧၢနီၤ, ပှၤဖါကိၢ်တဂၤ တၢ်တဲဒၣ်ထံၣ်ဆိတၢ်ကဒီး, တၢ်လၢတကဲထီၣ်ဒ်သိးအဝဲထံၣ်ဆိလံမးနီၤ, ဘၣ်ဆၣ်သနာ်က့ နသုမုၢ်သံၣ်ဘိဒီးကဘၣ်ဒိဒီဒူၣ်ညါ နာ်က့နမ့ၢ်ဟ့ၣ်လီၤဆိတၢ်ကလုၢ်ဒီး ရဲၣ်လီၤဆိသးဂီၤကၢ်ကသ့ၣ်ကဆီဒုး တၢ်ဘၣ်ဒိဘၣ်ထံးကစှၤက့ၤ ဒီးသးကတိၤဆၢမၤစၢၤနၤလၢဂ့ၤကတၢၢ်လီၤနီၤ ဖါဆူၣ်ဒီးဖါကိးက့ၤယဲအံၤ ပှၤဟ့ၣ်လီၤဘီနးဖးဒိၣ်တဂၤတဘ့ၣ်ယဲတဲဒၣ် ဒီးသုမုၢ်သံၣ်ဘိကူဂၤယဲ တၢ်မ့ၢ်အီၤကၤဝဲဒၣ်တၢ်ပနီၣ်န့ၣ်လၢက့စ့ၣ်အတၢ်ပနီၣ်နၤဧၢ ဖဲဖဲန့ၣ်တဘျီန့ၣ်န့ၣ်နီၤ က့စ့ၣ်န့ၣ်နီၤ ဟ့ၣ်လီၤဝဲတၢ်ကလုၢ်ဖဲအပျဲၢ်ခီၣ်ထံးသ့ၣ်တဖၣ်လၢကိးဖှိၣ်န့ၣ်သုးခိၣ်သုးနၢ်နၤဧၢ မၤလၢကရီလၢကဒါန့ၣ် ဒီးဟ့ၣ်လီၤဝဲတၢ်ကလုၢ်ဃီဃီဃီ ပှၤဟဲထံၣ်ဖှိၣ်လိာ်သးဒီးအဝဲန့ၣ်နီၤ ဟ့ၣ်လီၤဝဲတၢ်ကလုၢ်ဝံၤလီၤန့ၣ်နီၤ က့စ့ၣ်အသုးခိၣ်သုးနၢ်သ့ၣ်တဖၣ်နာ်က့ဒီး ပှၤဒုးတၢ်လီၢ်လံၤလီၤနီၤ ဒီးဖုဝါခိၣ်သ့ၣ်မတၤသ့ၣ်နီၤ ရဲၣ်လီၤဝဲခံရဲၣ်လီၤဝဲပှၤ မၤပံၤဝဲဒၣ်မ့ၣ်အူဖးဆါ ဒီးဟံးဝဲတၢ်ဒီသဒၢတၢ်လီၢ်တၢ်ကျဲန့ၣ် ပှၤတဲမးတကတၢၢ်ဒံးဘၣ်နီၤ တၢ်တဲဒၣ်ပှၢ်လၢၢ်ဖးဒိၣ်လၢၢ်ကိၣ်လိၣ်လ့ကိၣ်လိၣ်သ့ၣ်တဖၣ်န့ၣ် ဟဲဝဲန့ၣ် အူဝဲပူၤပၢ် အူဝဲပူၤပၢ်န့ၣ် ဘၣ်ဝဲဒၣ်က့စ့ၣ်အပှၤသုးမုၢ်သံၣ်ဘိသူၣ်ဒဲလီၢ်တူာ်အတၢ်န့ၣ် လီၤပှံၤလီၤပှီၤနၤဧၢ တဘျီန့ၣ် ပှၢ်က့စ့ၣ်န့ၣ်နီၤ ပှၤအိၣ်ဃဲၤဃဲၤလီၤ တဟ့ၣ်လီၤတၢ်ကလုၢ်ဒံးဘၣ်နီၤ ကွၢ်လၢဒုၣ်ဒါသ့ၣ်တဖၣ်မ့ၢ်ဟဲဘူးထီၣ်မးဒီးကတဒါမ့ၢ်နီၤ ဖဲန့ၣ်ဒုၣ်ဒါသ့ၣ်တဖၣ်န့ၣ် ကွံာ်လၢၢ်ကွံာ်လ့ကွံာ်ဘီၣ်ကွံာ်နၤနၤဧၢ ကွံာ်ဒီးကွံာ် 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 တၢ်တလီၤတူာ်တၢ်တလီၤဆီနီတမံၤဘၣ်ဘျီန့ၣ်နီၤ အဝဲသ့ၣ်ဝီၢ်လံနၤဧၢ ဝ့ၢ်က့စ့ၣ်ကီၢ်ဝဲန့ၣ်နီၤ ဒီတကးဖးဒိၣ်စၢၤန့ၣ် ခိၣ်သၣ်ဃံအိၣ်ခံဖျၢၣ်အိၣ် သၢဖျၢၣ်အိၣ် လွံၢ်ဖျၢၣ်အိၣ် ယဲၢ်ဖျၢၣ်အိၣ်နၤဧၢ ဟဲလီၤညီန့ၣ် ကိးပသူကိးလီၤတီၤထးခိၣ်ထံလီၤမဲာ်လီၤစဲၤခီလီၤစဲၤနၤဧၢ တဘျီန့ၣ် က့စ့ၣ်န့ၣ် ထုးထီၣ်ဝဲဒီးနၤဧၢ တဘျီန့ၣ် ဟ့ၣ်လီၤဝဲတၢ်ကလုၢ်လၢထီ တဘျီန့ၣ် သုးမုၢ်သံၣ်ဘိသုးခိၣ်သုးနၢ်နၤဧၢ တၢ်ဖးဒိၣ်ခံဒုန့ၣ်နီၤ ဖးဆူၣ်ဒီးဖးကိးကၠီထီလီၤနၤဧၢ တဒါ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 နၤဧၢ တဘျီန့ၣ်န့ၣ် က့စ့ၣ်ကီၢ်ဝဲန့ၣ် လၢအစ့ၣ်ဒီးအပှၤလီၤဃံၤ လၢအထွဲဒီးအပှၤလီၤဃံၤနၤဧၢ ယၤလီၤတဘျီန့ၣ် ဒုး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  ပှၤ အဝဲသ့ၣ်ဒုးဂံၢ်ဒုးဂံၢ်ဖးဂ့ၤညါနီၤ တၢ်မ့ၢ်အီၤဒုးန့ၣ်နီၤ တၢ်တဲလၢအတၢ်ပလီၢ်ပဒီဒုးလီၤတိၢ်မ့ၢ်နီၤ ပတဲတမးသ့ၣ်ညါဘၣ်တၢ်ဂ့ၢ်တၢ်ကျိၤဒီးနီၤကၢ်ဒုးနီၤကၢ်တကဲယဲ ကိးညါလၢတၢ်ဖးဒိၣ်ခံဒုးန့ၣ်တဲအီၤန့ၣ် တဲအီၤဆိတကဲးဖိ က့စ့ၣ်ကီၢ်ဝဲန့ၣ် အသုးမုၢ်သံၣ်ဘိသ့ၣ်တဖၣ်သံဒီးသံ သံဒီးသံ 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 အိၣ်တ့ၢ်က့ၤဝဲက့စ့ၣ်တဂၤ ဖုဝါခိၣ်တဂၤဒီးအပျဲၢ်ခီၣ်ထံးလၢပတဲတမးလၢသုးဖိတကထိသ့ၣ်တဖၣ်အခိၣ်န့ၣ်ခံဂၤသၢဂၤ လၢတၢ်ဖးဒိၣ်ခံဒုလီၤနၤ တဘျီန့ၣ်န့ၣ်နီၤ တၢ်တဲဒၣ်လၢ ဖဲ မုၢ်ဘူးကဆ့ၣ်ဝါဆၢကတီၢ်န့ၣ်န့ၣ်နီၤ ဒုၣ်ဒါသ့ၣ်တဖၣ်န့ၣ် ဂုၤက့ၤအခံနၤဧၢနီၤ တၢ်မ့ၢ်အီၤဒုးလၢ က့စ့ၣ်ပတဲန့ၣ်မးလၢအဖိခံဒုန့ၣ်မ့ၢ်နီၤ ပတဲန့ၣ်မးအိၣ်ညီနုၢ်လၢပှၤကညီကျါလၢအနီၢ်ဆံးလံၤလံၤဒီးအိၣ်ဒီးတၢ်စိဒီးတၢ်ကမီၤဒီး ဒိၣ်ထီၣ်လၢပှၤကညီကျါအဃိန့ၣ် ပှၤမုၢ်ဆ့ၣ်ထီၣ်မုၢ်ဝါထီၣ်နၤအံၤန့ၣ် တၢ်အိၣ်သးလၢအဂီၢ်န့ၣ်ဂ့ၤလီၤနၤ တဘျီန့ၣ်န့ၣ်န့ၣ်နီၤ ပတဲန့ၣ်မးလၢ က့စ့ၣ်န့ၣ် ဆဲးလူၤဝဲဒၣ်ဒုၣ်ဒါတဂီၢ်နၤဧၢ, က့စ့ၣ်ဒီးအပှၤဒုးတအါလၢၤဘၣ်နၤဧၢ, တၢ်မ့ၢ်တၢ်ကလုၢ်လီၤလၢတၢ်ဖီခိၣ်ဒုး စီၤပၤဖးဒိၣ်အကလုၢ်လီၤလၢကဘၣ်လဲၤဆဲးလဲၤဒီးကဘၣ်ဒုးလီၤမ့ၢ်နီၤ, က့ၤအိၣ်ဘှံးက့ၤအိၣ်သါတန့ၢ်ဘၣ်, က့စ့ၣ်အသုးမုၢ်သံၣ်ဘိဒီးပတဲလၢတၢ်ကတိၤလၢာ်န့ၣ်သံလၢာ်လီၤ, တၢ်ဒုးကဲထီၣ်တဘျီညါဖးဆူညါမ့ၢ်နီၤ အိၣ်တ့ၢ်ဝဲအပျဲၢ်ခီၣ်ထံးခံဂၤသၢဂၤသုးဖိ100ခိၣ်သ့ၣ်တဖၣ်ဒီး ဖုဝါခိၣ်ဒီးတၢ်ဖးဒိၣ်ခံဒုဒီးက့စ့ၣ်လီၤ. တဘျီန့ၣ် က့စ့ၣ်န့ၣ် ထီၣ်လၢကသ့ၣ်ခိၣ်ဒီးလူၤဝဲဒၣ်ဒုၣ်ဒါန့ၣ် လူၤကျီလူၤဆဲး လူၤကျီလူၤဆဲးက့ၤဝဲန့ၣ် ဒုၣ်ဒါတဆၢန့ၣ်နီၤ ဝါခိၣ်ဝါမဲာ်ဝါခိၣ်ဝါနၢ် တချုးနီၢ်ဆါဘၣ်နီၤ သံဒီးသံ လီၤဃံဒီးလီၤဃံ ဘၣ်ဒိဒီးဘၣ်ဒိ ဒီးပတဲဒ်မးလၢ စံၣ်ပူၤစံၣ်ဖျဲးဒုးအိၣ်လၢန့ၣ် ဒုလၢဒုလၢန့ၣ်ဂၤလၢအဂၤ တဘျီညါန့ၣ်န့ၣ်နီၤ တုၤလၢ တၢ်ဒုးဝံၤတဘျီန့ၣ်နီၤ က့စ့ၣ်န့ၣ် ဟဲက့ၤကွၢ်က့ၤဝဲအပှၤနၤဧၢ ထၢက့ၤဝဲဒၣ်အပှၤဘၣ်ဒိဘၣ်ထံးလၢကကူစါယါဘျါက့ၤဝဲန့ၣ်နီၤ တၢ်တဲဝဲဒၣ်လၢ အပှၤသ့ၣ်တဖၣ်န့ၣ်နီၤ သံဒီးသံ ပှၢ်ဒီးပှၢ် ဘၣ်ဒိဒီးဘၣ်ဒိတဘျီန့ၣ် တိစၢၤမၤစၢၤလိာ်သးတသ့ဒိၣ်ဒိၣ်မုၢ်မုၢ်ယဲၢ်ဘၣ် တၢ်ဒုးပျီယါန့ၣ် က့စ့ၣ်တဲန့ၢ်ဝဲဒၣ်တၢ်ဖးဒိၣ်ခံဒုနၤ လဲၤဒ့ၣ်နီၤထံနၤဧၢ တၢ်ဖးဒိၣ်ခံဒုန့ၣ် ဝံဒၣ်ထံဒၢဖးဒိၣ်အံၤလီၤ. လဲၤဒ့ၣ်ထံဟဲက့ၤဒုးအီက့ၤဝဲအခ့အပှၤသ့ၣ်တဖၣ်န့ၣ်နီၤ ပှၢ်ထဲတိစၢၤမၤစၢၤ တိစၢၤမၤစၢၤဝံထီၣ်က့ၤဝဲအပှၤလၢ ဘၣ်ဒိဘၣ်ထံးလီၤဃံၤသ့ၣ်တဖၣ်န့ၣ်နီၤ မုၢ်ဟါလီၤဒီးတၢ်ဒုးစးထီၣ်ကဲထီၣ်သီတနၤ ဒုၣ်ဒါသ့ၣ်တဖၣ်ဟဲကဝီၤကဒီးနၤဧၢ တဘျီန့ၣ်န့ၣ်ဘျီန့ၣ်နီၤ ပတဲန့ၣ်မးလၢအပျဲၢ်အဘီၣ်သ့ၣ်တဖၣ်န့ၣ် သံလၢာ်လီၤတၢ်တဟါအံၤဒုနီၤ ဘၣ်ဒိဘၣ်ထံး ပတဲန့ၣ်မးလၢဘၣ်ဒိဘၣ်ထံးဘၣ်က့ဘၣ်ကွဲၢ်ဒီး တၢ်ဒုးဆဲးအိၣ်ထီၣ်ရုၢ်အဃိန့ၣ်နီၤ အဝဲသ့ၣ်ဒုးစီၤပၤမၤစၢၤတန့ၢ်လၢၤဘၣ်နီၤ အိၣ်တ့ၢ်က့ၤဝဲဒၣ်စှၤဒံစှၤဂၤ သုးခိၣ်သုးနၢ်ခံဂၤသၢဂၤ ဖုဝါခိၣ်က့စ့ၣ်ဒီးတၢ်ဖးဒိၣ်ခံဒုလီၤ. တဘျီန့ၣ်တၢ်တနၤညါန့ၣ်န့ၣ်နီၤ က့စ့ၣ်န့ၣ်ကဘၣ်ဂုၤက့ၤအသးနၤဧၢနီၤ ဒုၣ်ဒါအီၤဒီးလၢမဟါတဒူၣ်ဒီးဘူးကကၠီညါဒီးနီၤ မုၢ်နၤခီဟဲအါထီၣ်ကဒီးဒီဒူၣ်ထံ က့စ့ၣ်န့ၣ် ကိးထီၣ်က့ၤဝဲဒၣ်ဒီးအခ့အပှၤလၢအိၣ်တ့ၢ်တဆၢန့ၣ် ဒီးတၢ်ဖးဒိၣ်ခံဒုန့ၣ်နီၤ ဂုၤကစီၤက့ၤအသးလၢ ခူချၢဝ့ၢ်ချၢတဘူးတယံၤဖဲလ့ကတီၢ်ထံးတဘ့ၣ်နၤ. ပာ်လီၤဝဲအလီၢ်ကျဲဒီးကသ့ၣ် ဒီးတၢ်ဖိတၢ်လံၤတနီၤတဘီတနးဖဲန့ၣ်လီၤန့ၣ် အိၣ်ဝးက့ၤဝဲမုၢ်လီၤနီၤ. ဖဲမုၢ်တဝါဒံးဘၣ်အဆၢကတီၢ်န့ၣ်န့ၣ် ကနၣ်ကၠိဝဲနၤဧၢနီၤ ဒုၣ်ဒါဖဲအဟဲမၤန့ၢ်က့ၤဝဲစ့စ့ၣ်အလီၢ်ကျဲသ့ၣ်တဖၣ်န့ၣ်နီၤ သရၣ်မၤဧၢ တဲဒၣ်ဖိန့ၣ် သရၣ်မၤဂုၤဂၤ ဂုၤဂၤတီၢ်တပုၢ်ပူၤပာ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 ် မၤသးဒ်သိးပှၤလၢမၤန့ၢ်တၢ်လီၢ်တၢ်ကျဲမၤနၢၤတၢ်ဒီးသူၣ်ဖှံသးညီယါန့ၣ်မ့ၢ်နီၤ. စ့စ့ၣ်ဒုးအိၣ်ဘှံးလီၤတဘျီညါန့ၣ်နီၤ စ့စ့ၣ်ကွၢ်ဝဲန့ၣ်နီၤ အခ့အပှၤမ့ၢ်ဘၣ်ဃးလၢသုးဖိတကထိသ့ၣ်တဖၣ်န့ၣ်အခိၣ်န့ၣ်နီၤ ပှၤ မဲာ်သွံးနါသွံးဘၣ်ဒိဘၣ်ကွၢ်မဲာ်သၣ်န့ၣ်နီၤ ဘၣ်က့ဘၣ်ကွဲးဖုဝါခိၣ်တဂၤန့ၣ် အစုဒ့သွံၣ်လီၤမးရဲၣ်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  တဘျီန့ၣ် စ့စ့ၣ်အိၣ်ကနၣ်ထံ ကနၣ်ထံတၢ်တုၤလၢမုၢ်ဝါတဘျီန့ၣ်န့ၣ်နီၤ ပှၢ်ပှၤတဆၢန့ၣ် ဘှံးလီၤနၤတသီၣ်တသဲလၢၤဘၣ် တဲဒၣ်ဖိန့ၣ်နီၤ. တဘျီန့ၣ် စ့စ့ၣ်န့ၣ် ကဘၣ်ဟံးန့ၢ်တၢ်အိၣ်ဘှံးအိၣ်သါမ့ၢ်နီၤ. ဆဲးအိၣ်ဝဲဖဲန့ၣ် တနၤခံနၤမ့ၢ်အိၣ်ဘှံးအိၣ်သါဝဲနီၤ. ခီဖျိလၢတၢ်လီၤဘှံးလီၤတီၤဖီခိၣ်ဒီးတၢ်ဒုးတၢ်ယၤဆူၣ်အဃိန့ၣ်န့ၣ် စ့စ့ၣ်န့ၣ်နီၤ ပှၤဆိကမိၣ်ထံဆိကမိၣ်ဆးတၢ်လီၤန့ၣ်နီၤ ဖုဝါခိၣ်န့ၣ် ဟ့ၣ်ကူၣ်ဝဲအီၤဒ်လဲၣ်န့ၣ် ဝဲကစၢ်ဧၢ, မ့ၢ်သ့ဒီးဆှၢက့ၤကွၢ်သုးခိၣ်တကထိခိၣ်အကျါတဂၤဂၤ အိၣ်တ့ၢ်ဒုးအိၣ်တ့ၢ်ခံဂၤသၢဂၤအံၤ, လၢကက့ၤတဲကျၢၤက့ၤစီၤပၤဖးဒိၣ်နီၤ လၢနူၤထီၣ်ပြးသးန့ၣ်နီၤ, လၢကဆှၢက့ၤတၢ်မၤစၢၤဧါ, မ့တမ့ၢ်ဒီးကမၢက့ၤပဂုၤက့ၤခံဂၤတမံၤမံၤဧါနီၤ. စ့စ့ၣ်ဒုးတမိၣ်သးဆှၢက့ၤဘၣ်နၤဧၢနီၤ, တၢ်ဒုးမ့ၢ်တဝံၤဘၣ်န့ၣ် ကဒုးတၢ်ဒုးလၢသံလီၤမ့ၢ်နီၤ, ဒ်သိးတၢ်စီၤပၤဖးဒိၣ်ကလုၢ်လီၤန့ၣ် နာ်က့စ့စ့ၣ်ကွၢ်က့ၤဝဲဒီးနီၤ, သုးခိၣ်တကထိကျါတဂၤခံဂၤန့ၣ်ဒီး အိၣ်ဒီးဖိဒီးမါယဲလၢလီၢ်ခံန့ၣ်, မ့ၢ်ဆဲးလဲၤယဲဒုးကသံလီၤ. အဃိန့ၣ် စ့စ့ၣ်န့ၣ်နီၤ ကိးန့ၢ်ဝဲဒၣ်သုးခိၣ်တကထိတဂၤနၤ, သုးဖိတကထိခိၣ်သုးခိၣ်တဂၤနၤ, လၢကက့ၤထီၣ်လၢထးဒီးကတဲကျၢၤတၢ်ဂ့ၢ်တၢ်ကျိၤတၢ်ကဲထီၣ်သး ခ့ပှၤသ့ၣ်တဖၣ်သံလၢာ်လံ. ဒီးစီၤပၤဖးဒိၣ်န့ၣ် ကဟ့ၣ်လီၤတၢ်ကလုၢ်ဒ်လဲၣ်ဒ်လဲၣ်မ့ၢ်နီၤ, မ့ၢ်ဆဲးအိၣ်ဝဲဖဲဒုးဒီးကသံအါထီၣ်လီၤ. တဘျီန့ၣ်န့ၣ် သုးခိၣ်တကထိကျါတဂၤန့ၣ် ဖဲအက့ၤဝဲဒၣ်လၢကျဲဆၢကတီၢ်ဒီးက့ၤတဆီတဆီတဆီန့ၣ်နီၤ, ဟဲက့ၤဝဲပတဲန့ၣ်မးလၢက့ၤလၢကျဲဒုးဒီး တၢ်ဒုးတၢ်ယၤတၢ်ဘၣ်ကီဘၣ်ခဲတအိၣ်ဘၣ် တၢ်စ့စ့ၣ်သ့ၣ်ဟဲမၤန့ၢ်ပာ်ဝဲလံမ့ၢ်နီၤ, လၢမဲာ်ညါတကပၤလီၤ လၢမုၢ်နုာ်တကပၤလီၤ တၢ်ကီတၢ်ခဲအိၣ်န့ၣ် က့ၤထီၣ်ဝဲတဆီတဆီဒီးတုၤဝဲလၢနူၤထီၣ်ပြးသးစီၤပၤဖးဒိၣ်အဝ့ၢ်နၤဧၢ. တဘျီန့ၣ်န့ၣ်နီၤ ကွၢ်ဝဲဒၣ်လၢစီၤပၤဖိလၢအဂုၤအဂၤ အခ့အပှၤသ့ၣ်တဖၣ်န့ၣ် ဟဲက့ၤတဲကျၢၤတၢ်ဂ့ၢ်တၢ်ကျိၤအိၣ်ဒီးအိၣ်က့နီၤ, ဟဲက့ၤတဲတၢ်ဂ့ၢ်တၢ်ကျိၤတနီၤန့ၣ် စီၤပၤဖးဒိၣ်မၤသံပၠးအီၤဖဲဖဲ အဝဲဒၣ်နူၤထီၣ်ပြးသးအပူၤဖဲန့ၣ်န့ၣ် ပှၤ စီၤပၤစ့စ့ၣ်သုးဖိတကထိခိၣ် သုးခိၣ်တဂၤအံၤဒီး ကက့ၤတဲတၢ်ဒီးကိးက့နီၤ ယူၢ်လီၤမၤထးပျဲၢ်ထံ ဒီးက့ၤတဲဘၣ်ဝဲတၢ်ဂ့ၢ်တၢ်ကျိၤလၢကဲသးတဆီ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 နၤဧၢနီၤ. စီၤပၤဖးဒိၣ်န့ၣ်သ့ၣ်ညါဝဲလီၤနီၤ, တၢ်လၢမုၢ်နုာ်တက့ၢ်န့ၣ် တၢ်ဒုးဆူၣ်ကတၢၢ်လီၤမ့ၢ်နီၤ. မုၢ်နုာ်တက့ၢ်န့ၣ် တၢ်ဒုးဆူၣ်ဧါတဆူၣ်ဧါန့ၣ်န့ၣ်နီၤ လၢဖံဖုကၠိလ့လ့န့ၣ် ပှၤလဲၤတန့ၢ်ဘၣ်မ့ၢ်နီၤ. ဖဲန့ၣ်စီၤပၤဖးဒိၣ်န့ၣ် အိၣ်ဒီးဖိမုၣ်တဘျုးဂၤက့ၤ တဲဒၣ်ဖိမုၣ်အကျါတဂၤန့ၣ် ဘၣ်ဒီးအမဲာ်န့ၣ် ဘၣ်လိာ်သးဒီးစ့စ့ၣ်လၢ စ့စ့ၣ်န့ၣ် မၤလိဝဲဒၣ် တၢ်သ့တၢ်ဘၣ် စီၤပၤဖိတၢ်သ့တၢ်ဘၣ်လၢညါလံၤလံၤမ့ၢ်နီၤ. ဖဲန့ၣ်နီၢ်ပၤမုၣ်န့ၣ်နီၤ ကွၢ်ကၠူၣ်က့ၤဝဲဒၣ်အဖိမုၣ်န့ၣ်မ့ၢ်နီၤ, ဖဲအမဲာ်ဘၣ်လိာ်သးဒီးစ့စ့ၣ်တဂၤန့ၣ်မ့ၢ်နီၤ, တၢ်ကိးဘၣ်လၢသမ့ၤ သမ့ၤနီၤ. သမ့ၤန့ၣ်နီၤ မ့ၢ်နီၢ်ပၤမုၣ်အဖိ, နီၢ်ပၤမုၣ်အဖိအကျါတဂၤလၢ ဒိၣ်တၢ်ဂ့ၤကတၢၢ်ယံၤလီၤနီၤ. တုၤလၢနၢ်ဟူဝဲဒၣ်စ့စ့ၣ်အတၢ်ဂ့ၢ်တၢ်ကျိၤလၢကဲထီၣ်သးဒ်န့ၣ်ဘျီန့ၣ် ဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘှီဒီးမဲာ်ထံကၣ်မဲာ်နိယွၤယံၤလီၤ. တဲန့ၢ်ဝဲဒၣ်အပၢ်စီၤပၤဖးဒိၣ်နၤဧၢနီၤ, စးလၢယဒိၣ်ထီၣ်န့ၣ် ပၢ်ဧၢ, ယတဃ့နၤတၢ်နီတမံၤဘၣ်. တဘျီညါအံၤလီၤ ယကဃ့နၤမ့ၢ်နီၤ. စ့စ့ၣ်ဒီးသးဒုး မ့ၢ်ဘၣ်လိာ်သးနါဘၣ်လိာ်သးလံနီၤ, နာ်က့ဒီးထံကီၢ်တၢ်ပၢတၢ်ပြးတၢ်သိၣ်တၢ်သီအသိးဒီး တၢ်ဒုးတၢ်ယၤမ့ၢ်တဝံၤဘၣ် တၢ်လၢနမၢလီၤမ့ၢ်တဝံၤဒီး ပအီၣ်မူးတ့သးဖျီသးတန့ၢ်ဘၣ်အဃိန့ၣ်န့ၣ်နီၤ. ဖဲတချုးလၢစ့စ့ၣ်အသးသမူလၢခံကတၢၢ်ဒံးဘၣ်ဒီးသံဒံးဘၣ်န့ၣ်န့ၣ်နီၤ, မၢကွၢ်ဟဲက့ၤဒီးတ့သးဖျီသးဒီးသး, သးကအိၣ်မုာ်လၢသးခု ဟးသကိးလဲၤသကိးဒီးတၢ်အဲၣ်တၢ်ကွံ နီတနံၣ်ဖိဧါ ခံနံၣ်ဖိဧါ မ့ၢ်ဝံၤဒီးနမ့ၢ်ပျဲလဲၤအီၤဒီး မ့ၢ်သံနာ်က့သးသးမုာ်လီၤမ့ၢ်နီၤ. ဖဲန့ၣ်စီၤပၤဖးဒိၣ်န့ၣ်နီၤ ပှၤ တဲန့ၢ်ဝဲဒၣ်နီၢ်ပၤမုၣ်န့ၣ်မ့ၢ် တတဲဒီးဖိမုၣ်ဘၣ် တဲလၢအမါန့ၣ် နီၢ်ပၤမုၣ်ဧၢနီၤ, ကွၢ်သိၣ်ကွၢ်တဲက့ၤနဖိမုၣ်က့ၤ, ပမၤတၢ်ခဲအံၤန့ၣ် ဘၣ်လၢထံဂ့ၢ်ကီၢ်ဂ့ၢ်, ပတတဲဘၣ်ဃးလၢတၢ်အဲၣ်တၢ်ကွံ တၢ်တူၢ်ဘၣ်ခီၣ်ဘၣ်ဘၣ်. တဘျီနီၢ်ပၤမုၣ်န့ၣ်နီၤ မၢန့ၢ်ဝဲဒၣ်အပျဲၢ်မုၣ်သ့ၣ်တဖၣ်လၢ ကက့ၤဆှၢက့ၤအဖိမုၣ်ပကိးလၢသမ့ၤသမ့ၤန့ၣ်လၢ ဟံၣ်လီၢ်ခံ, ဟံၣ်လီၢ်ခံဝဲလၢ လၢနူၢ်ထီၣ်ပြးသးအလီၢ်ခံတကပၤ ဒီးကက့ၤတဲမုာ်တဲခုၣ်ထီၣ်ဝဲဒၣ်သမ့ၤအဂ့ၢ်အသးန့ၣ်မ့ၢ်နီၤ. ဖဲန့ၣ်စီၤပၤဖးဒိၣ်န့ၣ်နီၤ ဆိကမိၣ်ထံတၢ်တပျၢ်နၤဧၢနီၤ, ပှၢ်မ့မ့ၢ်အပျဲၢ်အဘီၣ်သူၣ်က့ၣ်သးဝီဖဲနူၢ်ထီပြၢအသးဒုး ဟ့ၣ်ဝဲဟ့ၣ်ကူၣ်ဝဲမျိုးမျိုးနၤ. ဖဲကလုၢ်ကသီၣ်န့ၣ် က့စ့ၢ်ဝဲလဲၣ် စီၤပၤဖးဒိၣ်န့ၣ်နီၤ မၢဝဲဘှ့ၣ်ကိးဂၤဒဲးလီၤ. ဖဲန့ၣ်စီၤပၤဖးဒိၣ်န့ၣ် သီၣ်ထီၣ်ဒ်လဲၣ်န့ၣ်န့ၣ်နီၤ က့စ့ၢ်ဒီးလၢ ညါကထီၣ်တၢ်မၤလိမၤလိစီၤပၤဖိတၢ်သ့တၢ်ဘၣ်ဟးဒီး တထံၣ်လၢဃၣ်နီတဘျီ လၢတၢ်ဒုးလၢတၢ်ယၤအပူၤန့ၣ်ဒီး အၢၣ်လီၤသးက့ၤ, ဒ်သိးသးကလုၢ်အသိးန့ၣ်နီၤ ကမၤဝဲလၢအလၢပှဲၤကတၢၢ်လီၤ. မ့ၢ်တဝံၤဘၣ်န့ၣ် တဟဲက့ၤဘၣ်. အဃိန့ၣ်ဒုးလီၤ အတၢ်အၢၣ်လီၤဒီးအကစၢ်လီၤ, မၤစၢၤတဘၣ်ယဲဘၣ်, က့ၤကဒါက့ၤလၢနလီၢ်နကျဲန့ၣ် သုးခိၣ်ဧၢ. က့ၤတဲက့ၤက့စ့ၢ်န့ၣ်နီၤ စီၤပၤနာ်န့ၢ်နၤလီၤ, တၢ်ဒုးမ့ၢ်ဝံၤန့ၣ်ဟဲက့ၤဒီး စီၤပၤကတ့ကဖျီဒီးအဖိမုၣ်သမံၤမ့ၢ်နီၤ. အဃိန့ၣ်က့ၤကဒါက့ၤအီၤနီၤ, ဟဲက့ၤကဒါက့ၤတသ့ဘၣ်နီၤ, အိၣ်အါက့ၤဒုးအိၣ်စှၤက့ၤဒုးနီၤ. တၢ်လၢပကဲထီၣ်ပိာ်ခွါန့ၣ် ဝဲလၢပစိၤလၢညါန့ၣ် ပမၤယါန့ၣ်လီၤ. ပှၤလၢကထီၣ်အုးစီၤပၤဖးဒိၣ်လၢသးလီၢ်ဒုး တၢ်ဆိကမိၣ်ဒုး ပှၤလၢမၤနၢၤတၢ်တဂၤလီၤမ့ၢ်နီၤ. ဖဲန့ၣ်ဘျီဒီးသုးခိၣ်တဂၤန့ၣ် မၤတဘၣ်ဒီးကဲဘၣ်နီၤ, စီၤပၤဖးဒိၣ်ကလုၢ်ကန့ၣ်အဃိန့ၣ်နီၤ ဘၣ်ဟဲက့ၤက့ၤဝဲလၢက့စ့ၢ်အိၣ်လီၤနီၤ. တုၤလၢဟဲက့ၤတဘျီန့ၣ် တဲဘၣ်ဝဲတၢ်ဂ့ၢ်တၢ်ကျိၤခဲလၢာ်နၤ, တဲဃုာ်ဝဲဒီးတမံၤ နီၢ်ပၤမုၣ်ဖိသမံၤအတၢ်တူၢ်ဘၣ်ခီၣ်ဘၣ်ခဲလၢာ်နၤ. တဘျီန့ၣ် က့စ့ၢ်န့ၣ်နီၤ ပှၤသွဲၣ်ဝဲဒၣ် သွဲၣ်ဝဲဒၣ်ဘၣ်ဃးလၢမၢမ့ၢ်နီၤ, သွဲၣ်ဝဲဒၣ်ဃဲဃဲဃဲ ဝၤခိၣ်ဝၤနၢ် လၢတၢ်ဖးဒိၣ်ခံဒုန့ၣ်နီၤ ဆ့ၣ်နီၤဝဲတဘူးတယံာ်ဒီးက့စ့ၢ်အကပၤနၤဧၢ. တဘျီညါန့ၣ်န့ၣ်နီၤ က့စ့ၢ်န့ၣ်မၤယါလဲၣ်န့ၣ်နီၤ, က့စ့ၢ်န့ၣ်တဲန့ၢ်ဝဲဒၣ်တၢ်ဖးဒိၣ်ခံဒုနၤဧၢနီၤ, ကဲဖိခွါဧၢနီၤ, ဖဲပၢ်သးသမူဒံးခါဒုး တိစၢၤမၤစၢၤပၢ်လၢအဂ့ၤကတၢၢ်နီၤ. တၢ်ဖးဒိၣ်ခံဒုန့ၣ် အုၣ်လီၤဝဲအခိၣ်မဲာ်မဲာ်နၤဧၢ. တဘျီန့ၣ် အဝဲသ့ၣ်အိၣ်တၢ်ဆိးတၢ်န့ၣ် တဘူးတယံာ်ဝဲဒၣ်ဒီး တၢ်တဲဒၣ်လၢထံကျိဖးဒိၣ်တဘိနၤ ပကဟံးန့ၢ်တၢ်အိၣ်ဘှံးအိၣ်သါ ဒီးပကသုးလီၤပသးလၢထံထၣ်တက့ၢ်နီၤ, ပကတ့န့ၢ်ဝဲဒၣ်ချံမ့ၢ်နီၤ. တဘျီန့ၣ် အဝဲသ့ၣ်တ့ထီၣ်ဘှီထီၣ်ချံနီၤ, ဖုဝါခိၣ်မၤမၤ တၢ်ဖးဒိၣ်ဒီးယီၤသ့ၣ်ယီၤဝၣ်ဒီး သုးခိၣ် 1200 သၢန့ၣ်, သုးဖိ 1000 ခိၣ်သုးခိၣ် 200 သၢန့ၣ် ယီၤသ့ၣ်ယီၤဝၣ်တ့ထီၣ်ဝဲဒၣ်ချံန့ၢ်ဖးဒိၣ်တဘ့ၣ်နၤ. တၢ်မ့ၢ်စိၤဝဲန့ၣ် ပှၤသူဝဲဒၣ်တမ့ၢ်လၢစဲးလၢဖီက့ဘၣ်နီၤ, ပှၤသူဝဲဒၣ်ဘၣ်လၢ ကဘီယၢ်ယါန့ၣ်န့ၣ် ထီၣ်တကိးဝဲလၢချံပူၤတဂီၢ်နီၤ လီၤဝဲလီၤ. ဖဲမုၢ်နၤခီဆၢကတီၢ်န့ၣ် တၢ်တဲဒၣ်နီၤ, အဝဲသ့ၣ်လီၤဝဲ လီၤဝဲ လီၤဝဲ လီၤဝဲနၤဧၢနီၤ. က့စ့ၢ်ကွၢ်ဝဲန့ၣ် အဝဲသ့ၣ်လီၤဝဲလီၤဝဲဒီးတုၤဝဲဒၣ်လၢ လ့ဖးဒိၣ်တဘ့ၣ်နၤ, ပှၢ်ပူၤဒုးခံယုၢ် တဘျီန့ၣ် က့စ့ၢ်န့ၣ် ဒွဲၣ်ထီၣ်ဝဲဒၣ်ဆိနၤဧၢနီၤ, လၢအလီၢ်ခံန့ၣ် အိၣ်ဝဲဒီးကသ့ၣ်နီၤနီၤ, ကသ့ၣ်ဒုးအိၣ်တ့ၢ်တဒုလီၤလၢက့စ့ၢ်ဒိးဝဲအဂီၢ်ယလီၤ. လီၤဝဲတဘျီန့ၣ် လၢလ့ပူၤန့ၣ် တၢ်ခံးနၤ, တၢ်ခံးဒီးခံးမးဆွံ ကနၣ်န့ၣ်နီၤ တၢ်ကလုၢ်သီၣ်မးလၢအဝဲသ့ၣ်နၢ်ပူၤန့ၣ် သီၣ်ဆွံဆွါ ဆွံဆွါ ဆွံဆွါ, သီၣ်မးဒ်သိးပှၤပိာ်မုၣ်ကလုၢ်သီၣ်ကဖီလီသီၣ်ဆၢဆၢယါန့ၣ်မ့ၢ်နီၤ. တဘျီန့ၣ်နီၤ တၢ်တဲဒၣ်န့ၣ် အဝဲသ့ၣ်လီၤလီၤလီၤတုၤလၢလ့တဘ့ၣ်န့ၣ် အထိသးအခၢၣ်သးဖဲထံကျါမ့ၢ်နီၤ, ထံကျါလီၤ တၢ်မ့ၢ်အိၣ်ဒီးလ့ယါန့ၣ် ပှၤမၤဒ်ဝဲနၤဧၢ, တိဝဲဒၣ်တၢ်လီၢ်တတီၤန့ၣ် ကပီၤမးဒ်သိးမုၢ်ဆါခီဆၢကတီၢ်နၤဧၢ. က့စ့ၢ်ကွၢ်ဝဲဒုးမုၢ်ကၢၤဒုးမုၢ်ဆါခီဝဲလဲၣ်နီၤ, တၢ်အံၤဒီးမုၢ်နၤခီလံတက့ၢ်ဒီးနီၤ. ကွၢ်ဝဲဖဲလ့ကၢၤကီၤလၤတတီၤနၤဧၢနီၤ, လၢထံကျိပူၤအိၣ်ဒီးလ့နာ်က့န့ၣ် အိၣ်ဒီးပှၤကညီဟးထီၣ်က့ၤလီၤလၢပှၤတ့ဝဲဒ်သိးနူၢ်ထီၣ်ပြးသးဖိတတီၤနၤဧၢ, တဲဒၣ်ဖိန့ၣ် က့စ့ၢ်ကွၢ်ဝဲန့ၣ် ပှၤတၢ်ပိာ်မုၣ်ဖဲန့ၣ်တဂၤနၤဧၢ, ဒိၣ်တၢ်အဂ့ၤဖးမ့ၢ်အထံၣ်န့ၣ် ခိၣ်သူန့ၣ်လီၤတုၤလၢအခီၣ်ကစၢၢ်လါနၤဧၢ, တဲဒၣ်ကမၣ်လၢအခီၣ်နၢၣ်ခံနၤဧၢနီၤ. တဘျီန့ၣ်နီၤ က့စ့ၢ်ဒီးအပျဲၢ်တဝီန့ၣ်နီၤ ဒီးကဆဲးလဲၤဒီး တိကဲလီၤန့ၣ်နီၤ ကသံကွၢ်သံဒိးဝဲတၢ်နၤဧၢနီၤ, ကဆဲးလဲၤကဆဲးက့ၤယၤတဘၣ်ယဘၣ်. တၢ်ပိာ်မုၣ်ဒီးန့ၣ် သဂၢၢ်မၤအီၤန့ၣ် လီၤအဲၣ်လီၤကွံ ကၠီၤပျဲးမၤဝဲဒီးနီၤ ဆိတကျီက့နီၤ ဒိၣ်တၢ်ဂ့ၤမး. က့စ့ၢ်ကွၢ်ဝဲန့ၣ်နီၤ နူၢ်ထီၣ်ပြးသးလၢန့ၣ်ကပၤဒုးတၢ်ကပီၤမး လီၤဒ်သိးမုၢ်ဆါခီ လၢထံကျိတက့အီၤဒုးတၢ်ခံးတစဲးတစဲး. တၢ်ပိာ်မုၣ်န့ၣ် ကလုၢ်သီၣ်လံနၤဧၢနီၤ, ဧၢကစၢ် ဧၢကစၢ်စီၤပၤနီၤ, သုကလဲၤတုၤက့ၤတုၤဖဲလဲၣ်, ဟဲအိၣ်ဘှံးအိၣ်သါလၢပနူၢ်ထီၣ်ပြးသးလၢနထံၣ်ဘၣ်လၢန့ၣ်ပှၤ အိၣ်ဆိးဒီဒူၣ်ဒီထၢ ပှၤဒွဲၣ်ဒီးမ့ၣ်အူဒီးဖးဆါတၢ်ကပီၤ ဒ်သိးမုၢ်ဆါခီလီၤန့ၣ် နမ့ၢ်အိၣ်ဘှံးအိၣ်သါမးနီၤ. တဘျီန့ၣ် က့စ့ၢ်ကွၢ်ဝဲဃဲဃဲနၤဧၢနီၤ, တၢ်ပိာ်မုၣ်တဂၤဒုး စုမုၢ်တစုခီၣ်နၢတစုအံၤလီၤ, တဲဒၣ်ဖိနီၤ ခိၣ်သူထီခိၣ်လၢအဂ့ၤ ဒီးက့စ့ၢ်န့ၣ်နီၤ ကၢထီၣ်ဝဲအချံနၤဧၢ, ဖဲန့ၣ်န့ၣ် စံၣ်လီၤဝဲဒၣ်ဒီးအခ့အပှၤတဝီန့ၣ် တၢ်ဖးဒိၣ်ခံဒုန့ၣ်ဒုးနီၤ စံၣ်လီၤပိာ်ဝဲဒၣ်က့စ့ၢ်အခံနၤဧၢနီၤ. ဒီးဘျီန့ၣ် ဟဲလီၤဝဲတကၠိၢ်လီၤန့ၣ်နီၤ တၢ်ဖးဒိၣ်လၢပတဲဒ်မးလၢ ဖးကိၤတဂၤန့ၣ်မ့ၢ်နီၤ မဲာ်ချံသၢဖျၢၣ်တဂၤန့ၣ် ထံၣ်ဝဲလံနၤဧၢ တၢ်ပိာ်မုၣ်လီၤအဲၣ်လီၤကွံတဂၤအံၤန့ၣ်နီၤ ဒိၣ်တၢ်ဂ့ၤမးတဂၤအံၤန့ၣ်နီၤ ဖးကိၤထံၣ်ဝဲန့ၣ် အတၢ်ကဲထီၣ်မးလၢ ဂုၢ်ဖးဒိၣ်တဘိနၤပြံဘၣ်ဒၣ် မဲာ်လီၤစဲးခီလီၤစဲးနၤဧၢ ဂုၢ်တဘိဒုးဂုၢ်တပြံဘၣ်နီၤ ကွၢ်ကၠိကဒီးလၢ နူၢ်ထီၣ်ပြးသးပဲ တၢ်ကပီၤဒ်သိးမုၢ်ဆါခီတကပၤနၤ တၢ်ကပီၤဝဲလဲၣ် ကွၢ်ကၠိဝဲန့ၣ် တၢ်ခံးမးန့ၣ် ခံးသူဂီၤကလါနၤဧၢ တဘျီန့ၣ် တၢ်ဖးဒိၣ်ဖးကိၤန့ၣ်မ့ၢ်နီၤ တဲကသုဝဲဒၣ်လၢ က့စ့ၣ်ကနၣ်ပူၤန့ၣ် က့စ့ၣ်ကနၣ်ထံဝဲတပျၢ်လီၤန့ၣ် က့စ့ၣ်ယၤဘၣ်လံနီၤ တၢ်လီၢ်တတီၤဒုး တၢ်လံၣ်တၢ်လီလီၤလီၤနီၤ မုၢ်နုာ်တက့ၢ်ဒုး တၢ်တဃံတၢ်လၤယါဒုးဘၣ်ပျီသး ဖဲန့ၣ်န့ၣ် တၢ်ပိာ်မုၣ်တၢ်တဲဒၣ်ဒီးဆၢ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 ဒီးကွဲက့ၤဝဲဒၣ်လၢ နူၢ်ထီၣ်ပြးသးအပူၤတကပၤန့ၣ်နီၤ က့စ့ၣ်ပိာ်ထီၣ်ဝဲ အခံတခါခံခါပူၤဒီး က့စ့ၣ်န့ၣ်နီၤ ထုးထီၣ်ဝဲဘီနၤဧၢ ထုးထီၣ်ဝဲဘီ ဘီဝဲလဲၣ်ဒီးနးဖးထီန့ၣ်မ့ၢ်နီၤ ကျီလီၤဝဲဒၣ်တၢ်ပိာ်မုၣ်တၢ်န့ၣ် အချၢဃံနၤဧၢ ဒီးနးဖးဒိၣ်န့ၣ် ကျီလီၤဝဲဘၣ်ဘၣ်န့ၣ်န့ၣ် တၢ်တဲဒၣ်န့ၣ် တၢ်ပိာ်မုၣ်န့ၣ် သွံၣ်ဝဲတထံၣ်န့ၣ်နီၤ ပလံၤထီၣ်ဝဲအသးနၤဧၢ ဘျိၣ်ပသံးဝဲဒၣ်ဖဲ နူၢ်ထီၣ်ပြးသးခီၣ်ထံးဖဲနၤ ကဲထီၣ်မးလၢဂုၢ်တဘိဒ် ဖးကိၤထံၣ်ကၠိဝဲနၤဧၢ ပြံဘိဘၣ်တဒၣ် ဘျိၣ်ထီဘျိၣ်လီၤ မဲာ်လီၤစဲးခီလီၤစဲး ကွၢ်ဝဲလၢနူၢ်ထီၣ်ပြးသးတဖၣ်န့ၣ်နီၤ တၢ်ကပီၤဝဲလၢတၢ်ခံးဆွံ အိၣ်မးလၢတၢ်မဲာ်ချံဖးဒိၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ်သၢဖျၢၣ်ဖျၢၣ်န့ၣ်နီၤ တဘျီန့ၣ် က့စ့ၣ်အတၢ်ဖးဒိၣ်ခံဒုနၤ ဒီသဒၢက့စ့ၣ်ယံၤလီၤ မ့မ့ၢ်လၢသုးခိၣ်လၢအဂုၤအဂၤသ့ၣ် ဖုဝါခိၣ်ဒု ဒီသဒၢဝဲတဒီသဒၢဝဲဒု အဝဲသ့ၣ်တခဲဒိၣ်ဘၣ်မ့ၢ်နီၤ ခဲဒိၣ်လၢက့စ့ၣ်လီၤ အကစၢ်ပၢ်ယါန့ၣ်မ့ၢ်နီၤ တဘျီန့ၣ်တၢ်ဒုးအိၣ်ထီၣ်လီၤန့ၣ်နီၤ တၢ်ဒၣ်လံနၤဧၢ ဂုၢ်ဖးဒိၣ်တဘိနာ်က့န့ၣ် လၢလ့ခိၣ်တထံၣ်ထံၣ်လၢထံကျါတထံၣ်ထံၣ်နၤဧၢ ပှၤမဲာ်တဘိန့ၣ် လူၤတီၢ်ဝံၤဝီၤဘၣ်လၢက့စ့ၣ်န့ၣ် တၢ်ဖးဒိၣ်န့ၣ်လူၤဖီၣ်လူၤ ကနိနၤဧၢ တဘျီန့ၣ် တဒါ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 ဘျီန့ၣ် တစ့ၢ်ဖိလီၤန့ၣ်နီၤ က့စ့ၣ်န့ၣ် ထုးထီၣ်ဒီးဒီးကျီဝဲဒၣ်ဂုၢ်တဘိန့ၣ်ဒီး အထံၣ်အါအဘိအါ အဘီအါဆဲးဝဲထီၣ်ဆဲးဝဲလီၤလီၤန့ၣ်နီၤ ဂုၢ်ဖးဒိၣ်တဘိန့ၣ် သံဝဲဒၣ်ဖဲန့ၣ်လီၤ. ကွၢ်ကဒီးလၢနူၢ်ထီၣ်ပြးသးတကပၤနၤ ဟဲဘျိၣ်အီၤလံနၤဧၢ ပှ့ၢ်ဂုၢ်ဖးဒိၣ်ညါန့ၣ်နီၤ မဲာ်ချံအိၣ်တဖျၢၣ်ဒီးအိၣ်က့ၤ ခံဖျၢၣ်ဒီးအိၣ်က့ၤ သၢဖျၢၣ်ဒီးအိၣ်က့ၤနၤဧၢ တဘျီန့ၣ် တဒါလိာ်သးနၤဧၢ တဒါနၤ တဒါ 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 တၢ်ပျၢ်ဖိလီၤန့ၣ်န့ၣ်နီၤ က့စ့ၣ်နာ်က့ဒီးအိၣ်လၢတၢ်မဲာ်ညါကတၢၢ်ယါန့ၣ်မ့ၢ်နီၤ ခီပညီန့ၣ် သုးခိၣ်သုးနၢ်လၢဂုၢ်ဂၤဒီး တၢ်ဒီသဒၢလၢအဂီၢ်အိၣ်ဝဲန့ၣ် ဒီးအပှၤဖးဒိၣ်ခံဒုန့ၣ် တဒါ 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 တပျၢ်ဖိလီၤန့ၣ်နီၤ တၢ်တဲဒၣ်လၢ ဂုၢ် အဂိၢ်လီၢ်အကျဲအနူၢ်ထီၣ်ပြးသးတတီၤအံၤန့ၣ်နီၤ လီၤပှံၢ်လီၤပှီၢ်ဒီးသံဝဲဒၣ်ခဲလၢာ်ဖဲန့ၣ်လီၤ. တဘျီန့ၣ် က့စ့ၣ်န့ၣ် က့ၤထီၣ်ဝဲဒၣ်လၢအချံပူၤနၤ, ဒီးအချံကဘီယၢ်ဒ်န့ၣ်မ့ၢ်နီၤ, ဒီးစဲးလဲၤလီၤက့ၤဝဲတလၢဝဲဒၣ်လ့တဖျၢၣ်န့ၣ်ဒီး ပကတဲတမးလၢမုၢ်ဝါထီၣ်ကယီကယီဖဲန့ၣ်က့ၤလီၤ. တဘျီန့ၣ်န့ၣ် အဝဲသ့ၣ်ပူၣ်လီၤမ့ၣ်အူဖးဆါတဘျီန့ၣ်နီၤ ဒိထီၣ်ဝဲဘၣ်ဃးလၢ ထံချီနိချီဖီထီၣ်တၢ်အီၣ်တၢ်အီလၢကအီၣ်သကိးအီသကိးဝဲနီၤ, ဒီးအိၣ်ဘှံးဒီးအိၣ်သါတဘျီန့ၣ်နီၤ, ဖုဝါခိၣ်န့ၣ် တဲဝဲဒၣ်လၢ တဲကသူဝဲဒၣ်ဘၣ်ဃးလၢ သုးခိၣ်သုးနၢ်သ့ၣ်တဖၣ်အနၢ်ပူၤမ့ၢ်နီၤ တၢ်ပျၢ်ဖိဒီးသုးခိၣ်သုးနၢ်သ့ၣ်တဖၣ်န့ၣ်နီၤ ဖုဝါခိၣ်မၢအီၤမတၤလၢတဲတဘၣ်ဘၣ်နီၤ, လီၤမၢ်ယံာ်လီၤနၤတဲ, လီၤမၢ်တပျၢ်ဖိန့ၣ် ဟဲက့ၤဝံၤဝဲနၤဧၢ ဘၣ်ဃးလၢညၣ်နၤ ပှၢ်ပှဲၢ်ချၢဃံန့ၣ်, ဟဲက့ၤဝံၤလီၤန့ၣ်နီၤ ကၢ်ဃ့ကၢ်လဲၤထီၣ်ဝဲ မၤအီၣ်န့ၢ်ဝဲက့စ့ၣ်တၢ်အီၣ်မ့ၢ်နီၤ, က့စ့ၣ်န့ၣ် စံးဘျုးစံးဖှိၣ်ဝဲဒၣ်ဘၣ်ဃးလၢသုးခိၣ်သုးနၢ်သ့ၣ်တဖၣ်န့ၣ်လီၤ. သူၣ်တီသးတီဒီးက့စ့ၣ်ယဲ ဒီးက့စ့ၣ်ဒုးတဘျီဃီဒီးဆိကမိၣ်တၢ်မဲာ်တမုာ်နါတမုာ်ယံာ်ဘၣ်နီၤ အပှၤလၢကထိကထိသ့ၣ်တဖၣ်န့ၣ် သံဝဲဒၣ်လၢတၢ်ဒုးပျီမ့ၢ်နီၤ, နာ်က့ဒီးမၤတဘၣ်ဘၣ် တၢ်လၢတၢ်ဒုးတၢ်ယၤဒီးအိၣ်ဒီးတၢ်သံတၢ်ပှၢ်လီၤ. တဘျီန့ၣ် အိၣ်ဘှံးဒီးအိၣ်သါ အိၣ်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 ဝဲကလီၤန့ၣ်နီၤ တုၤလၢမုၢ်ဟါကတီၢ်လီၤန့ၣ် က့စ့ၣ်န့ၣ်တဲန့ၢ်ဝဲဒၣ်အခ့အပှၤသ့ၣ်တဖၣ်လၢကခိးဒၣ်တဂၤကလဲာ်တဂၤတကလဲာ်, မ့ၢ်မံတဂၤဒီးခိးတဂၤ, မ့ၢ်ခိးတဂၤဒီးမံတဂၤ, ဒီးက့စ့ၣ်ကစၢ်ဒုးဒီးမံလီၤ. စီၤပၤဖးဒိၣ် စီၤပၤဖးဒိၣ်ဝဲလဲၣ် စီၤပၤဒီဂၤညါဒီးနီၤ, အဃိန့ၣ်ဒီးကလုၢ်ဒီးပှၤကနၣ်ယံာ်လီၤ. ဖဲက့စ့ၣ်န့ၣ်မံဝဲဆၢကတီၢ်န့ၣ်နီၤ, မ့ၢ်တၢ်မနုၤကဲထီၣ်အသးကလဲၤကလီၤကလဲၤကလီၤဒုး တီၤတဘၣ်လၢၤဘၣ်. က့စ့ၣ်မံဝဲန့ၣ် မံနၢ်လီၤယီၤတလၢနၤဧၢ တဲဒၣ်ပိၢ်န့ၣ် တၢ်တဲဒၣ်ဒီးတကးဖးဒိၣ်တဒုနၤဧၢနီၤ, တဲန့ၣ်မးအခိၣ်သၣ်ဃုအိၣ်သၢဖျၢၣ်နၤ တၢ်တဒု တဒုလီၤ. ဟဲကၠီၤမၤဝဲဒၣ်ဒီးဘၣ်ဃးလၢ တၢ်ဃံဖးဒိၣ်တကျီနၤ, တပြံဘၣ်နီၤ, ဟဲကၠီၤဝဲဒၣ်ဘၣ်ဃးလၢ က့စ့ၣ်သ့ၣ်တဖၣ်န့ၣ် မံလီၤန့ၣ်မ့ၢ်နီၤ, တၢ်က့စ့ၣ်အီၤဒုးမုၢ်နၤခီဒီး အဝဲပူၣ်လီၤတမ့ၢ်အူတၢ်ဂၢၢ်ကယီယီယါန့ၣ်ဒီးမၤကလၢာ်သး ဟဲကစီၤဒၣ်ယၢ်ခီယၢ်ခီန့ၣ် ဖးကိၤဒုဒီးအမဲာ်ချံန့ၣ်ကျိၣ်ထီၣ်သးလၢ မံဆၢကတီၢ်နီၤ, အမဲာ်ချံလၢအဝဲခံဖျၢၣ်ဒုးမံလီၤ, အမဲာ်ချံလၢခိၣ်သးခံဖျၢၣ်န့ၣ် ကျိၣ်ထီၣ်သးနၤဧၢ. ထံၣ်ကၠိဝဲလံနၤဧၢ, ဒီးတကးဖးဒိၣ်ဒုးဟဲန့ၣ် ကဟဲမၤဒံၣ်မၤဒၢၣ်ဝဲဒၣ်လီၤ. တဘျီညါန့ၣ်န့ၣ် ဖးကိၤန့ၣ် ကိးဂီၤထီၣ်ဝဲဒၣ်အပၢ်နၤဧၢ, ကစၢ်ဧၢ ကစၢ်ဧၢ ဂီၤထီၣ် ပှၢ်ကၠ့ဆ့န့ၣ် ကိးဝဲတဟူလၢၤဘၣ်နၤဧၢ. ကလၢာ်ကွၢ်လၢကိးယုၢ်ဘိန့ၣ် ပှၤတၢ်ဒုး ကသါဒံး ပတဲမ့ၢ်အသွံၣ်ကံဒံးမ့ၢ်နီၤ, တၢ်မ့ၢ်ကိးတဟူလၢၤဘၣ်. ဖဲန့ၣ်ဖးကိၤန့ၣ် ညီနုၢ်တတဲဒီးပှၤအုဘၣ် ဘၣ်နလဲၤတဲဒီးဖုဝါခိၣ်နၤဧၢနီၤ. ဒီးတကးဖးဒိၣ်ဟဲကစီၤဝဲတဒုနၤဧၢ, မ့ၢ်ကဟဲမၤမနုၤတဲတဘၣ်ဘၣ်. တဘျီန့ၣ်နီၤ အဝဲဒၣ်န့ၣ် ဖုဝါခိၣ်န့ၣ် ဟ့ၣ်လီၤဝဲတၢ်ကလုၢ်ဒီးသုးခိၣ်သုးနၢ်ခံဂၤသၢဂၤန့ၣ်နီၤ ကတီၤသးလၢချံလၢပျၢ်မ့ၣ်အူ ဒီးဖဲတဲသကိးပိၢ်သကိးဟံးတၢ်လီၢ်ဝံၤဒီး ဒီးတကးဖးဒိၣ်ဒုန့ၣ် ဟဲတုၤလီၤနၤဧၢ. တဘျီန့ၣ် တဒါလံနၤဧၢ, ဖးဆူၣ်ဒီးဖးကိၤန့ၣ် ဒီးသုးခိၣ်သုးနၢ်ဖုဝါခိၣ်သ့ၣ်တဖၣ်န့ၣ် တဒါဒီးတကးဖးဒိၣ်ဒုနၤ, တဒါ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 တပျၢ်လီၤန့ၣ် နၤတနၢၤယၤတနၢၤဘၣ် တဲတၢ်ပိၢ်နီၤ. ဖဲဖဲန့ၣ်တဘျီန့ၣ်နီၤ တၢ်တဲဒၣ်လၢ ဒီးတကးဖးဒိၣ်ခိၣ်သၢဂ့ၤသၢဖျၢၣ်တဂၤန့ၣ်နီၤ ဖးဆူၣ်ဖးကိၤကွၢ်ဝဲန့ၣ် လၢအလီၢ်ခံန့ၣ် အိၣ်မးဒီးတၢ်ဆူၣ်မဲဖးဒိၣ်တဘိ တဲဒၣ်တၢ်ဆူၣ်မဲဘိဒုတပြံဘၣ်နီၤ. ဖဲန့ၣ်တဘျီန့ၣ် ဖးဆူၣ်ဖးကိၤန့ၣ်နီၤ မၤသးဒ်သိး ဒုးဝဲဒုးဒုးဝဲလီၤ. ဒီသဒၢသးလီၤ နာ်က့အဲၣ်ဒိးမၤစၢၤဝဲနၤဧၢနီၤ ဒီးတကးဖးဒိၣ်တဒုဘၣ်ဒီး တမ့ၢ်ဒီးတကးလၢအအၢယံၢ်ဘၣ်. တဘျီန့ၣ်န့ၣ် ဖးဆူၣ်ဖးကိၤန့ၣ်နီၤ တရံးဝဲလၢလီၢ်ခံဒီးထဲးထီၣ်ဝဲဒၣ်ဘၣ်လၢတၢ်ဆူၣ်မဲဖးဒိၣ်တဘိန့ၣ်နၤ. ထဲးထီၣ်ဝဲန့ၣ်တဘျီန့ၣ် ဒီးတကးဖးဒိၣ်န့ၣ် ကိးပသူဝဲဒ်န့ၣ် သီၣ်လီၤတအၢဝဲပှၢ်န့ၣ်န့ၣ် က့စ့ၣ်ဂီၤဒ်အံၤလီၤနၤဧၢနီၤ. တၢ်မနုၤလီၤ. က့စ့ၣ်ကွၢ်ဝဲန့ၣ် ဒီးတကးဒုၣ်ဒါ ခိၣ်သၢဂ့ၤသၢဖျၢၣ်တဘျီန့ၣ် က့စ့ၣ်ထုးထီၣ်ဝဲနးဒီးကလဲၤကျီဝဲဆၢကတီၢ်န့ၣ် ဖးကိၤန့ၣ်တြီဝဲဒၣ်က့စ့ၣ်နၤဧၢ, ဒီးတကးဒုအံၤန့ၣ် တဒ်သိးဒီးတကးဂုၤဂၤဘၣ်နၤဧၢ, လီၤဂာ်လၢလီၤသးကညီၤဒီးလိၣ်တၢ်မၤစၢၤယ့ၣ်. တၢ်မ့ၢ်ဟဲဒီးတဲဝဲပိာ်ဝဲတဘၣ်ဘၣ်ဒီး ဟဲဒီးတဒါလိာ်သးဒီးပှၤဒီး ပမၤတနၢၤမၤဝဲတနၢၤဘၣ်. တဘျီန့ၣ်က့စ့ၣ်ဒီးတလိၣ်ဘၣ် သးကမၤသံဒံး မၤတဂ့ၤနီၤ. ဖဲန့ၣ်တဘျီန့ၣ်နီၤ ဖးကိၤန့ၣ်ဃ့တကွံာ်ကညးဝဲဒၣ် ကစၢ်က့စ့ၣ်န့ၣ်မ့ၢ်နီၤ, က့စ့ၣ်ဒီးတမၤလၢၤဘၣ်ဒီး က့စ့ၣ်ကွၢ်ဝဲန့ၣ်နီၤ ဒီးတကးဖးဒိၣ်ခိၣ်သၢဂ့ၤသၢဖျၢၣ်တဂၤန့ၣ်နီၤ ဆ့ၣ်နီၤဝဲဖဲန့ၣ် တလဲၤတက့ၤလၢၤဘၣ်နၤဧၢ, တဒုးလၢၤတၢ်ယဲၢ်ဘၣ်, ပာ်လီၤက့ၤဝဲဒၣ်ဘၣ်ဃးလၢ တၢ်ဃံဖးဒိၣ်တကျီမ့ၢ်နီၤ, အဝဲသ့ၣ်ဒီးတကးဒုးသူဝဲဒၣ်ဘၣ်ဃးလၢ ကဆီဃံယၤ တြဲၤဃံယၤလၢကဒုးတၢ်ကယၤတၢ်ယါန့ၣ်မ့ၢ်နီၤ. ဖဲဒီးတကးဖးဒိၣ်ဒုန့ၣ်နီၤ ခိၣ်သၢဂ့ၤလၢအကျါတဖျၢၣ်နၤ မၤသးတဲက့စ့ၣ်သ့ၣ်အကျိာ်လီၤနၤဧၢ, အဝဲခံဖျၢၣ်ဒု ကလုၢ်သီၣ်လၢဒီးတကးအကျိာ်ခံကထၢထၢသၢကထၢထၢ တဲလီၤဝဲအဂ့ၢ်တဆီတဆီနၤဧၢနီၤ. ဘၣ်ဃးလၢအစီၤပၤအိၣ်ယဲၢ်နီၤ, ဒီးတကးန့ၣ် အစီၤပၤန့ၣ်နီၤ ဟီၣ်ဃံၣ်ဟီၣ်ဟးက့ၤအီၤဝဲဒၣ်လၢ ဒီးတကးအကျါလံနီၤ. လဲၤခိၣ်တတိနါတနၢလၢၤဘၣ်, လဲၤတဘၣ်က့ၤတဘၣ်လၢၤယဲၢ်ဘၣ်ဒီး ထံၣ်မ့ၣ်အူကပီၤဒီးဟဲဒီးကစးတၢ်မၤစံၣ်မၤစၢၤတနီၤ တၢ်ဒုးတၢ်ယၤပှၤခးအီၤလၢချံၣ်ပျၢ်မ့ၣ်အူလီၤဒီး အဝဲဒၣ်ဒီသဒၢသးယဲၢ်လီၤမ့ၢ်နီၤ. တဘျီန့ၣ် တဲတကိးဒီးက့စ့ၣ်နၤဧၢ, တဆီတဆီဘျီန့ၣ်နီၤ တၢ်ဂ့ၢ်တၢ်ကျိၤလၢပှၤဟီဟးန့ၣ် ကဲထီၣ်သးဒ်လဲၣ်န့ၣ်နီၤ. အဝဲတကနၣ်တၢ်တဒိၣ်ဘၣ်နီၤ, ဒီးတကးခိၣ်သၢဂ့ၤသၢဖျၢၣ်တဂၤန့ၣ် ဒီးတကးနာ်က့ၣ်မ့ၢ်နီၤ. ပှၤမ့ၢ်မၢဘၣ်ဃးလၢမၤသံပှၤကူပှၤကညီန့ၣ်နီၤ ပှၤမၤဝဲတလီၤဘၣ်နၤဧၢ, တဲဒၣ်ပိၢ်နီၤ. အဃိန့ၣ်အိၣ်ဒီးတၢ်သူၣ်ကညီၤသးကညီၤမ့ၢ်နီၤ. ဖဲန့ၣ်ဘျီန့ၣ် က့စ့ၣ်ကနၣ်ထံတၢ်နီၤ, ဒီးတကးဒုဒု ဂ့ၤညီလၢ ပာ်အီၤလၢပျဲၢ်လၢဘီၣ် သူအီၣ်ဆွဲအီၣ်ကသ့ဧါနီၤ, ကဘၣ်တဲတကိးဒီးဖုဝါခိၣ်ဒံး. ဖဲန့ၣ်တဘျီန့ၣ်နီၤ တဲတကိးတဲတကိးန့ၣ် ဖုဝါခိၣ်တဲန့ၢ်က့စ့ၣ်န့ၣ်မ့ၢ်နီၤ, အကဲဒၣ် trick တဲန့ၣ်မးလၢကဲတၢ်လံၣ်တၢ်လီတၢ်လွဲန့ၢ်ပှၤသ့. ခံမံၤတမံၤ မ့မ့ၢ် ဒီးတကးဖးဒိၣ်ဒုး မ့ၢ်တဲဖုတၢ်မ့ၢ်တၢ်တီဒုး ပမၢအီၣ်သူအီၣ်လၢကျဲသ့တဘျုးဘိမ့ၢ်နီၤ. တမံၤတမံၤဒီး ပကကွၢ်ကွၢ်တၢ်အိၣ်သးနီတလါခံလါ တၢ်အိၣ်သးမ့ၢ်လီၤတိၢ်လီၤဆီ မ့မ့ၢ်တၢ်လံၣ်တၢ်လီဒီး ပကမၤသံက့ၤလီၤ. မ့မ့ၢ်ပတၢ်မ့ၢ်တၢ်တီဒုဒီး ပကမၢအီၣ်ဆှၢဃီၤလၢ ပခ့ပပှၤလီၤမ့ၢ်နီၤ. တဘျီန့ၣ် က့စ့ၣ်တဲတကိးဒီးဖုဝါခိၣ်ဝံၤလီၤန့ၣ် က့စ့ၣ်ကတဲက့ၤဒီးတကးဒုန့ၣ် ဘၣ်နီတမံၤဘၣ်နီၤ, နအိၣ်လၢပဆိးအိၣ်လၢပကျါသ့လီၤ. တၢ်ကီတၢ်ခဲတၢ်ကိၢ်တၢ်ဂီၤတအိၣ်ဘၣ်. ပှၤဂုၤပှၤဂၤမ့ၢ်ညိကွံာ်နၤနာ်က့န့ၣ် လၢသးတကပၤန့ၣ်တူၢ်လိာ်နၤလီၤ. တဘျီညါန့ၣ်လီၤန့ၣ် ဒီးတကးဖးဒိၣ်ခိၣ်သၢဂ့ၤသၢဖျၢၣ်တဂၤန့ၣ် စံးဘျုးစံးဖှိၣ်ဟ့ၣ်တၢ်ယူးယီၣ်က့ၤဝဲဒၣ်လၢ စီၤပၤက့စ့ၣ်တဘျီန့ၣ်နီၤ စးထီၣ်အိၣ်ဆိးပိာ်ဝဲဒၣ်က့စ့ၣ်အခံလီၤနီၤ. ပှၢ်ဖးဒိၣ်တဒုယဲၢ် တဘျီန့ၣ် စီၤပၤက့စ့ၣ်န့ၣ်နီၤ တဲန့ၣ်မးလၢအပျဲၢ်လၢ ကဲဒီးတကးန့ၣ်အိၣ်သၢဒုနီၤ. တဘျီညါန့ၣ် ခိၣ်သၢဂ့ၤသၢဖျၢၣ်တဒု ဒီးဖးလဲၢ်နၢ်တဒု ဒီးဖးမဲာ်ချံသၢဖျၢၣ်ပကိးလၢဖးကိၢ်တဒုနီၤ. ဒီးတၢ်အိၣ်သးလွဲၢ်ဝဲကန့ၣ်လၢမုၢ်နုာ်တၢ်လီၢ်တက့ၢ်နီၤ. ထီထီလီၤလီၤ ထီထီလီၤလီၤဝဲဒ်န့ၣ်န့ၣ်နီၤ. ဒီးပကက့ၤတဲက့ၤဘၣ်ဃးလၢ စီၤပၤဖးဒိၣ်လၢ ကစၢ်စီၤပၤဖးဒိၣ် က့စ့ၣ်စီၤပၤဖးဒိၣ်လၢ နူၢ်ထီၣ်ပြးသး အတၢ်ဂ့ၢ်တၢ်ကျိၤတဘျီနီၤ. ဖဲစီၤပၤဖးဒိၣ်န့ၣ်နီၤ အိၣ်ဝဲဒၣ်လၢ နူၢ်ထီၣ်ပြးသးအဆၢကတီၢ်န့ၣ်နီၤ ကနၣ်ထံတၢ်ဒီးဆၢနၢ်ဟူတၢ်ကစီၣ်လၢအမုာ်အခုၣ်, အဲၣ်ဒိးနၢ်ဟူဝဲလၢမုၢ်ထီၣ်မ့ၢ်ဂ့ၤ မုၢ်နုာ်မ့ၢ်ဂ့ၤ ကလံၤစိးမ့ၢ်ဂ့ၤ ကလံၤထံးမ့ၢ်ဂ့ၤနီၤ, အခ့အပှၤသ့ၣ်တဖၣ်န့ၣ် ဟဲက့ၤတဲအီၤလၢတၢ်မၤနၢၤလီၤမ့ၢ်နီၤ. အဝဲအိၣ်ဝဲဆၢကတီၢ်န့ၣ်န့ၣ် တၢ်တဲဒၣ်အိၣ်ဝဲဒၣ်တၢ်လိာ်ခိၣ်လိာ်ကွဲဘၣ်ဃးလၢတၢ်ကျီနးကျီဘီ ပှၤလၢနၢၤသ့ၣ်တဖၣ်န့ၣ် ဟ့ၣ်ထီၣ်ဝဲလၢသုးခိၣ်သုးနၢ် ပှၤလၢဆူသ့ၣ်တဖၣ်န့ၣ် မၤသံဝဲ စီၤပၤဖးဒိၣ်ဒီး ပတဲန့ၣ်မးလၢလုၢ်လၢ်လၢအဂ့ၤအိၣ်တဂ့ၤအိၣ်မ့ၢ်နီၤ. တၢ်မ့ၢ်အီၤကဲစီၤပၤဖးဒိၣ်ဒီးဂၤဒီး မၤဝဲတၢ်ဖဲအကစၢ်တၢ်ဘၣ်သးန့ၣ် မတၤမးတြီတသ့ဘၣ်. ဖဲန့ၣ်တဘျီန့ၣ်န့ၣ်နီၤ စီၤပၤဖိလၢမုၢ်ထီၣ်တကပၤနၤဧၢနီၤ, ဆှၢလီၤဝဲဒၣ်အခ့အပှၤ ဆှၢလီၤဝဲဒၣ်သုးမုၢ်သံၣ်ဘိ နာ်က့တဲဒၣ်ပိၢ်န့ၣ် ဒ်သိးအတၢ်ဘၣ်သးအသိးန့ၣ် တန့ၢ်ဝဲဒၣ်တၢ်မၤစၢၤတၢ်စံးဆၢလၢစီၤပၤဖးဒိၣ်အိၣ်ဘၣ်ဘျီန့ၣ်နီၤ, စီၤပၤဖိလၢမုၢ်ထီၣ်တက့ၢ်န့ၣ် ဟဲက့ၤလီၤလံနီၤ, ဒီးသုးမုၢ်သံၣ်ဘိဒီးပျဲၢ်တဘီၣ်န့ၣ်န့ၣ် ဟဲက့ၤတုၤလၢစီၤပၤဖးဒိၣ်အခူအဝ့ၢ်န့ၣ် တၢ်တနံၤန့ၣ်ဘၣ်လၢစီၤပၤဖးဒိၣ်န့ၣ် အိၣ်ဒီးတၢ်လိာ်ခိၣ်လိာ်ကွဲဘၣ်ဃးလၢတၢ်ကျီနးကျီဘီ မၢဝဲဒၣ်ပှၤဒူဖိတဝီဖိသ့ၣ်တဖၣ်လၢအမၢအမၢဖဲးဖဲးန့ၣ် ဟဲစ့ၢ်ကီးလိာ်သးဒီးအသုးခိၣ်သုးနၢ် မ့ၢ်နၢၤန့ၣ် ကန့ၢ်ဝဲဒၣ်သုးခိၣ်အလီၢ် ကန့ၢ်တၢ်ထူးတၢ်တီၤလါလဲလၢအဂ့ၤသ့ၣ်တဖၣ်မ့ၢ်နီၤ. ဖဲန့ၣ်စီၤပၤဖိလၢမုၢ်ထီၣ်တကပၤနီၤ တၢ်ကိးအီၤလၢနီၤ စီၤပၤယဲၢ် စီၤပၤယဲၢ်နီၤ စီၤပၤမုၢ်ထီၣ်တကပၤန့ၣ်နီၤ ဟဲက့ၤလီၤလံလီၤ ဒီးပျဲၢ်ဒီးအဘီၣ်ဒီးအခ့ဒီးအပှၤန့ၣ် တၢ်လၢယဲၢ်န့ၣ်န့ၣ် ကွၢ်ဝဲဂ့ၤယ့ၤနီၤ နီၢ်သမံၤ နီၢ်သမံၤန့ၣ် ကွၢ်ဝဲဂ့ၤယ့ၤ နီၢ်သမံၤအီၤဒီးကွၢ်အီၤတဂ့ၤဘၣ်မ့ၢ်နီၤ နီၢ်သမံၤအီၤဒီးကွၢ်ဝဲဂ့ၤလၢမုၢ်နုာ်စီၤပၤဖိက့စ့ၣ် ဟဲက့ၤလီၤတုၤဝဲတဘျီန့ၣ်နီၤ ဃ့ဖျီဝဲအသးဒီးနီၢ်သမံၤနၤဧၢ တဘျီန့ၣ် စီၤပၤဖးဒိၣ်ဒုးသ့ဝဲလဲၣ်နီၤ တၢ်ဒုးတၢ်ယၤတဝံၤလၢတၢ်လီၢ်ကီတီၤဒံးဘၣ်. လၢမုၢ်နုာ်တက့ၢ်တဝံၤဒံးဘၣ်, ကလံၤစိးတဝံၤဒံးဘၣ်, ကလံၤထံးတဝံၤဒံးဘၣ်, မုၢ်ထီၣ်တက့ၢ်ဒုးတၢ်ဒုးဝံၤရှဲထီၣ်လံမ့ၢ်နီၤ. တၢ်လၢယဲၢ်န့ၣ်န့ၣ် ပှၤဖးဖျဲးတဂၤယ့ၢ်လီၤမ့ၢ်နီၤ. ပှၤမၢအီၤမူဒါန့ၣ်ဒီး မူဒါတၢ်လီၢ်တၢ်ကျဲတကပၤအီၤဒုး ဘီန့ၢ်ဝဲဒၣ်လၢမုၢ်နုာ်တကပၤအဃိန့ၣ် အဝဲဒုးတၢ်ဝံၤလံမ့ၢ်နီၤ. တၢ်ဆၢကတီၢ်လဲၤပူၤကွံာ်နံၣ်တဖၣ်နံၣ်အဃိန့ၣ် ဟဲက့ၤဃ့ဖျီသးဒီးနီၢ်သမံၤန့ၣ်န့ၣ်နီၤ, နီၢ်သမံၤဒုးတအဲၣ်ဘၣ်, ဒီးနီၢ်သမံၤအပၢ်စ့ၢ်ကီးတအဲၣ်ဘၣ်. ဖဲန့ၣ်န့ၣ် နီၢ်သမံၤအပၢ်စီၤပၤဖးဒိၣ်န့ၣ် တဲန့ၢ်ဝဲဒၣ်ယဲၢ်န့ၣ်မ့ၢ်နီၤ. ခိးကွၢ်လၢတၢ်ဒုးတၢ်ယၤမ့ၢ်ဝံၤခဲလၢာ်မးဒီး ပှၤလၢလီၢ်ကီၢ်နီၢ်သမံၤတဂၤဒုးကဘၣ်ဒုးမ့ၢ်နီၤ. ပစံးတၢ်အဒိ စီၤပၤကလံၤစိးကလံၤထံးဒီး က့စ့ၣ်မ့ၢ်မၤနၢၤတၢ်ကိးဂၤဒဲးန့ၣ် နကဘၣ်ဒုးဂ့ၤဒီးအဝဲသ့ၣ်ဒံး ကလီဒီတခီတဂၤ တခီခံဂၤ ပှၤလၢသံ တသံဘၣ်တဂၤအိၣ်တ့ၢ်တဂၤဒုးဒီး ကဖျီဝဲသးနီၢ်သမံၤန့ၣ် နာ်က့ဒီးခဲအံၤဒီး မၤတဘၣ်ဒီးတၢ်ဒုးတၢ်ယၤအဂၤတဝံၤဒံး. ယဲၢ်န့ၣ်န့ၣ် တဲန့ၢ်ဝဲန့ၣ် ဘၣ်တဘၣ်ဒီး လၢက့စ့ၣ်တကပၤမ့ၢ်ဂ့ၤ, မုၢ်နုာ် ကလံၤစိးကလံၤထံးတကပၤမ့ၢ်ဂ့ၤန့ၣ် သံလၢာ်လံ. တနၢ်ဟူအပရၢပစၢၢ်ဘၣ်ဖးယံာ်လံနတထံၣ်ဧါ. အဃိန့ၣ်ဒုးဒီး စီၤပၤဖးဒိၣ်န့ၣ်တဲအီၤဒီး မ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢ အဝဲသ့ၣ်သံလၢာ်လံ တမၤနၢၤတၢ်ဘၣ်န့ၣ် တလိၣ်ဘၣ်. သးကဖျီနၤသးဖိမုၣ်နီၢ်သမံၤဧါ ဖဲလဲၣ်တဂၤလဲၣ်လီၢ်ကီၢ်န့ၣ် တဂၤခံဂၤ ဘၣ်ဆၣ်သနာ်က့တၢ်လီၤတံၢ်လီၤဆဲးတအိၣ်ဘၣ်ဒုး သးမၤကီရၣ်တသ့ဘၣ်နီၤ, သးမ့ၢ်စီၤပၤဖးဒိၣ်ဒီဂၤညါ. ဖဲဖဲန့ၣ်န့ၣ်နီၤ ဘၣ်ဃးလၢဖးယဲၢ် စီၤပၤယဲၢ်န့ၣ်မ့ၢ်နီၤ, အဝဲဒၣ်သးတမုာ်ဘၣ်နီၤ, သးတမုာ်ဘၣ် ထုးထီၣ်ဝဲဒီး ဖဲဖဲထုးထီၣ်ဝဲအနးအဆၢကတီၢ်န့ၣ်န့ၣ်နီၤ, စီၤပၤဖးဒိၣ်အသုးမုၢ်သံၣ်ဘိသ့ၣ်တဖၣ်ဒုး သုးလၢအဖျိးအစိ သုးလၢအဖျဲးအဖျဲးအိၣ်ဒီဒူၣ်မ့ၢ်နီၤ, ဒီးသဒၢကဝီၤဝဲဒၣ်စီၤပၤဒီးထုးထီၣ်ဘၣ်ဒီးနဲၣ်ဝဲဒၣ်လၢ ယဲၢ်ကိးဂၤဒဲးလီၤနၤဧၢ. တဘျီန့ၣ်ယဲၢ်န့ၣ်န့ၣ်နီၤ, ထိလီၤအခိၣ်ဒီးဟဲက့ၤကဒါဝဲတၢ်ဒီးအပျဲၢ်အဘီၣ်လၢမုၢ်ထီၣ်တက့ၢ်လီၤ. တယံာ်တမီၢ်ဘၣ်နၤဧၢ, တၢ်ဆၢကတီၢ်လဲၤဘူးက့ၤဝဲဒၣ်တအါနံၤအါသီဘၣ်နီၤ, လၢစီၤပၤယဲၢ်န့ၣ်နီၤ, အတၢ်သူၣ်လီသးကွံအဲၣ်ဒိးကဲထီၣ်ဝဲဒၣ်စီၤပၤဖးဒိၣ် အဲၣ်ဒိးတ့သးဖျီသးဒီးနီၢ်သမံၤအစ့ၣ်ဒိၣ်တလၢဧါ, တဲတဘၣ်ဘၣ်နီၤ. Declare ပတဲတဘၣ်လၢရၤလီၤဝဲဒၣ်တၢ်ဂ့ၢ်တၢ်ကျိၤလံာ်လဲၢ်လၢ စီၤပၤနူၢ်ထီၣ်ပြးသးလၢတဝီလၢအိၣ်ဘူးအိၣ်တံၢ်အိၣ်ဘူးတံၢ်သ့ၣ်တဖၣ်န့ၣ်န့ၣ် ကဒုးဝဲဒၣ်ဒီးစီၤပၤဖးဒိၣ်လီၤနီၤ. ပဘၣ်သ့ၣ်ညါလီၤဝဲဒၣ်တၢ်ဆၢကတီၢ်တၢ်လီၢ်တၢ်ကျဲ တၢ်ဒုးတၢ်ယၤလၢ ကစးထီၣ်ဒုးဝဲဒၣ်စီၤပၤဖးဒိၣ်လီၤနီၤ. စီၤပၤလၢခံလၢပျၢၤသ့ၣ်တဖၣ်န့ၣ် ဒုးတၢ်ခွဲးတၢ်ယာ်အိၣ်လီၤ. လၢနမ့ၢ်အဲၣ်ဒိးထီၣ်စီၤပၤဖးဒိၣ်ဒုး နမ့ၢ်အဲၣ်ဒိးဒုးဒီးစီၤပၤဖးဒိၣ်သ့ကန့ၣ်မ့ၢ်နီၤ. တၢ်မ့ၢ်အီၤဒီးနဂံၢ်နဘါဒုးကနၢၤစီၤပၤဖးဒိၣ်အဂီၢ်ဒုး အလၢ်လၢ်တအိၣ်အါဘၣ်. ဖဲယဲန့ၣ်န့ၣ် ဘိးဘၣ်သ့ၣ်ညါလီၤဝဲကန့ၣ် ဆၢကတီၢ်န့ၣ် တၢ်ကစီၣ်ဒီးဟူထီၣ်အသါလီၤရၤလီၤအသးတဆီတဆီတုၤဝဲဒၣ်လၢကလံၤစိးလၢကလံၤထံးလၢမုၢ်နုာ်လၢမုၢ်ထီၣ်ခဲလၢာ်မ့ၢ်နီၤ. ပတဲတမံၤလၢစီၤပၤက့စ့ၣ်အတၢ်လဲၤလၢမုၢ်နုာ်နာ်က့ဒီး အဝဲဒၣ်ဘၣ်ဃးလၢ အထံဖိကီၢ်ဖိဒူဖိသဝီဖိလၢအိၣ်ဆိးလီၢ်ကျဲလၢအိၣ်တ့ၢ်လီၢ်ခံတစဲးတနီၤသ့ၣ်တဖၣ်န့ၣ်ဒီး သုးမုၢ်သံၣ်ဘိအိၣ်တ့ၢ်တဖှံတဝးဆၢန့ၣ်ဒုး မၤန့ၢ်ဝဲတၢ်ဂ့ၢ်တၢ်ကျိၤနာ်က့တတုၤလၢက့စ့ၣ်အိၣ်ဘၣ်. ဖဲန့ၣ်စီၤပၤဖးဒိၣ်န့ၣ် တၢ်ကစီၣ်တုၤလၢအအိၣ်လံနာ်က့န့ၣ် မၤတဆဲးဒီးနၢ်ဘၣ်အီၤနီၤ သ့ၣ်ညါဝဲမ့ၢ်နီၤ. မ့ၢ်မုၢ်ထီၣ်န့ၣ် ဒီးအိၣ်ပှဲၤဘ့ၣ်ချံၣ်အိၣ်ပှဲၤဘ့ၣ်သုးဖိအိၣ်ပှဲၤဂၤသုးခိၣ်ပှဲၤသ့ၣ်ညါဝဲလၢာ်ကၠီနီၤ. ဘၣ်ဆၣ်ဒီးတၢ်လၢယဲအတၢ်ခူသူၣ်လၢစီၤပၤဖးဒိၣ်တသ့ၣ်ညါဘၣ်ဒီးတပျံၤဘၣ်န့ၣ် အိၣ်တခါနၤဧၢနီၤ. ယဲန့ၣ်န့ၣ် တၢ်တဲဒၣ်လၢ မုၢ်ထီၣ်တက့ၢ်န့ၣ် အိၣ်ဒီးတၢ်ထူးတၢ်တီၤရၤမးနၤတဲဝဲဒၣ်. တဘျီန့ၣ် ယဲန့ၣ် ကွဲးဝဲဒၣ်လံာ်လဲၢ်လၢ စီၤပၤဖးဒိၣ် အပျဲၢ်အဘီၣ်ဂုၤဂၤသ့ၣ်တဖၣ်အိၣ်နၤဧၢ, ကွဲးဝဲဒၣ်လံာ်လဲၢ်န့ၣ် လၢမ့ၢ်မၤတကိးတၢ်ဒီးအီၤ, မ့ၢ်ဒုးတကိးတၢ်ဒီးအီၤ လၢကဒုးနုာ်ဝဲဒၣ်စီၤပၤဖးဒိၣ်န့ၣ်မ့ၢ်နီၤ. တၢ်ထူးတၢ်တီၤလီၢ်လၤတၢ်လီၢ်တၢ်ကျဲဟီၣ်ခိၣ်ကပံာ်န့ၣ် ကဟ့ၣ်ခီဟ့ၣ်နီၤဝဲဒၣ်မ့ၢ်နီၤ. ကွဲးဝဲဒၣ်လံာ်န့ၣ် တၢ်တဲဝဲဒၣ်အပိၢ်န့ၣ်လၢ တုၤလၢစီၤပၤဖးဒိၣ်အခီၣ်ထံးသုးခိၣ်သုးနၢ်တနီၤဒၣ်လဲာ်မးန့ၣ် သူၣ်လီၤပလိာ်သးလီၤပလိာ်ဝဲဒၣ်ဒီး စီၤပၤဖိယဲနီၤ, လၢကဒုးဝဲဒၣ်စီၤပၤဖးဒိၣ်လီၤ. ကွဲးဝဲဒၣ်လၢလံာ်တၢ်ကွဲးအပူၤန့ၣ် ဆှၢဝဲန့ၣ် ဆှၢဝဲတုၤအိၣ်တတုၤဘၣ်အိၣ်, အပှၤလဲၤဆှၢလံာ်န့ၣ် ဟဲက့ၤအိၣ်တဟဲက့ၤဘၣ်အိၣ်နီၤ, တၢ်စီၤပၤဖးဒိၣ်အပျဲၢ်နာ်က့ သူၣ်တီသးတီဒီးစီၤပၤဖးဒိၣ်အိၣ်က့ မ့ၢ်တလိၤနၢ်ဆၢန့ၣ် ဟဲတုၤန့ၣ် ပှၤတပျဲက့ၤလီၤဘၣ် ပှၤမၤသံက့ၤဝဲတရူၢ်လီၤ. တဘျီန့ၣ်နီၤ ကွဲးဝဲလံာ်ဒီး ကွဲးဝဲကွဲးအၢဝဲဒၣ်စီၤပၤအဂ့ၢ်အိၣ်က့နီၤ, ကွဲးဂ့ၤလီၤအသးက့, ကွဲးဝဲဒၣ်ဒ်သိးလၢပှၤကသးက့ၢ်စီၤပၤဒီးအိၣ်က့ ဒီးတၢ်ဆၢကတီၢ်လဲၤပူၤကွံာ်ဒ်မုၢ်နံၤမုၢ်သီသ့ၣ်နံၤဖးသီအသိးဒီး စီၤပၤဖိယဲန့ၣ်မ့ၢ်နီၤ, ဂီၤကၣ်ဒီးကသ့ၣ် ဂီၤကၣ်ဒီးကဆီ ထုးထီၣ်ချံၣ်ထုးထီၣ်ပျၢ်ထုးထီၣ်နး ဒီးထိလီၤခိၣ်လၢကဟဲဒုးဝဲဒၣ်စီၤပၤဖးဒိၣ်သမံၤအပၢ်န့ၣ်လီၤ. ဒီးပက့ၤတဲက့ၤလၢ က့စ့ၣ်အဂ့ၢ်ဒီးအကျိၤတဘျီ က့စ့ၣ်န့ၣ်လၢတၢ်ဒုးပလီပူၤန့ၣ် လၢမုၢ်နုာ်တက့ၢ်. ပကတဲဒ်မးလၢ သ့ၣ်နီၣ်ဘၣ်ဒူသဝီ သ့ၣ်နီၣ်ဘၣ်စီၤပၤဖးဒိၣ်ဖိမုၣ်တမံၤသ့ၣ်, သ့ၣ်နီၣ်ဘၣ်က့ၤလၢ အတၢ်အဲၣ်ယါန့ၣ်ဘျီန့ၣ် တဘျီတခီၣ်ဒီးမံမီၢ်ပျီၢ်သီယ့ၢ်နၤဧၢ. မံမီၢ်ဝဲန့ၣ် လၢအတၢ်မံမီၢ်အိၣ်န့ၣ်နီတမံၤန့ၣ် ဒီးမဲာ်ထံဒီးမဲာ်နိနီၤ, နာ်က့ဒိၣ်တၢ်ဂ့ၤယါဘျီန့ၣ် ပှၤ က့စ့ၣ်န့ၣ် သးမုာ်လီၤ မံမီၢ်ဝဲအတၢ်ဟီၣ်အတၢ်နံၤယါနီၤ, မံမီၢ်ဘၣ်ဝဲဒၣ်ကိးမုၢ်နၤကိးမုၢ်နၤတဘျီန့ၣ်န့ၣ်နီၤ, ပှၤသးန့ၣ် သးလိၣ်လီၤလၢအမိၢ်သးဟဲက့ၤယဲနၤဧၢနီၤ, တၢ်မီၢ်တၢ်ဒုးဒုးတဝံၤဒံးဘၣ်နီၤ, ကဘၣ်လဲၤတၢ်ဖးယံၤဖးထီဒံး မၤတဘၣ်ဘၣ် လၢလီၢ်ခံဒုးတၢ်ကတဲထီၣ်သး ကလဲၤကလီၤ ကလဲၤကလီၤန့ၣ် အဝဲတနၢ်ဟူနၢ်ပှ့ၤတၢ်နီတမံၤဘၣ်. မ့မ့ၢ်လၢဘၣ်ဃးလၢတၢ်ဖးဒိၣ်ခံဒုန့ၣ်န့ၣ်နီၤ, မ့ၢ်ဘၣ်ဃးလၢဖးဆူၣ်န့ၣ်န့ၣ်နီၤ ပှၤအနၢ်ကုတဘ့ၣ်န့ၣ်နီၤ ဟးထီၣ်ဒီးလံနၤဧၢ. လၢန့ၣ်န့ၣ် က့စ့ၣ်အီၤဒုန့ၣ် လၢတၢ်မံမီၢ်ပူၤဂဲၤထီၣ်ဂီၤခီဒီး ဆိကမိၣ်တမှံၤက့ၤဒီး နီၢ်ပၤမုၣ်ဖိတမံၤဂ့ၢ်က့နီၤ ဆိကမိၣ်က့ၤဝဲဒၣ်ဒီးလီၢ်ကျဲဒီး သူၣ်ခုသးခုက့ၤဒီးလၢ တၢ်ဖးဒိၣ်ဘၣ်ဃးလၢဖးဆူၣ်ဒီးနၢ်ကုဟူထီၣ်ထဲထဲ ထဲထဲ ထဲထဲ တဲပျးကဒီးဝဲလံနၤဧၢ, ပှၤကစၢ်ဧၢ, သနာ်ဃုလၢဒုၣ်ဒါန့ၣ်န့ၣ် ဟဲဘူးထီၣ်ဒီးလံနီၤ, ဒီးဘၣ်ဃးလၢမဲာ်ချံသၢဖျၢၣ်ပကိးလၢဖးကိၤတဒုန့ၣ်မ့ၢ်နီၤ ထံၣ်ကၠိဝဲနၤ, ထံၣ်ကၠိဝဲန့ၣ်န့ၣ်နီၤ ဒီးတကးခိၣ်သၣ်ဃံသၢဖျၢၣ်ဖဲမၤတကိးတၢ်ဒီးတဂၤန့ၣ်မ့ၢ်နီၤ, ပှၤတုၤလၢတၢ်ဒုးပူၤဆၢကတီၢ်န့ၣ်န့ၣ်နီၤ လီၤဂာ်ဒ်သိးထူၣ်တတီသးတတီတလၢာ်က့စ့ၢ်ဘၣ်နီၤ, လီၤဂာ်ဒ်သိးဒီးတကးန့ၣ် ပျၢ်လီၤအခ့ပျၢ်လီၤပှၤသဘီလီၤနီၤ, ခီပညီန့ၣ် တမ့ၢ်ဝဲဒၣ်စီၤပၤ က့စ့ၢ်ကြၢးနၤအီၣ်ဘၣ်မ့ၢ်နီၤ, ဒီးတကးပျဲၢ်လီၤ, ဟဲန့ၣ်ဒီးတကးတၢ်ဖံးတၢ်မၤခဲလၢာ်လီၤ, တၢ်မ့ၢ်ဒီးတကးစ့ၢ်ဒီးခိၣ်နူာ်ဂ့ၤမးက့လီၤ ခီဖျိအဝဲသ့ၣ်န့ၣ်န့ၣ် ဒုးတၢ်ယၤတၢ်လၢမုၢ်ဆါခီဒီး မုၢ်မ့ၢ်နၤခီမုၢ်မ့ၢ်ဝါထီၣ်ဒီးအဝဲသ့ၣ်န့ၣ် မၤက့စ့ၢ်တနၢၤဘၣ်အဃိန့ၣ် ပျၢ်လီၤပှၤယါန့ၣ်မ့ၢ်နီၤ, ဒီးကဟဲဟံးန့ၢ်ဝဲဒၣ်တၢ်ကူၣ်တၢ်ဖးတၢ်ကူၣ်တၢ်ဆး, ဖဲန့ၣ်တဘျီန့ၣ် ဖးကိၤန့ၣ် တဲခူသူၣ်ဝဲဒၣ်က့စ့ၢ်တၢ်ဂ့ၢ်တၢ်ကျိၤခဲလၢာ်ကၠီပျီနီၤ, တၢ်မ့ၢ်က့စ့ၢ်ဒီးကမၤသံလီၤဝဲဒၣ်ဒီးတကးဖးဒိၣ်ခိၣ်သၣ်ဃံသၢဖျၢၣ်န့ၣ် တဘျီဃီဒီး မၤဝဲတလီၤက့ဘၣ်နီၤ, တၢ်ထံၣ်ဒီးကမၣ်အိၣ်ဘၣ်အိၣ်နီၤ, တၢ်ထံၣ်ဆိနာ်က့န့ၣ် အဃိန့ၣ် က့စ့ၢ်န့ၣ် ကနၣ်ထံကနၣ်ထံတၢ်နီၤ, တုၤလၢမုၢ်ဟါကတီၢ်လီၤန့ၣ် တၢ်ဒုးတၢ်ယၤကဲထီၣ်ဝဲဒ်သိး ဖးဆူၣ်အနၢ်ဟူသီၣ်ဝဲန့ၣ် ဒီးဖးကိၤထံၣ်ကၠိဝဲန့ၣ်, တလၢ်ကၢ်နၤဧၢ တဲဒၣ်အပိၢ်န့ၣ်န့ၣ်, တၢ်ဒုးကဲထီၣ်တခီခီ တၢ်ခိၣ်သၣ်ဃံသၢဖျၢၣ်တဂၤန့ၣ်ဒီး တကွၢ်ဝဲလၢတၢ်ဒုးတၢ်ယၤလၢဒုၣ်ဒါဟဲဘၣ်နၤဧၢနီၤ, ကွၢ်ဝဲလၢကၠ့စ့ၣ်နၤဧၢနီၤ, ကၠီၤဝဲဒၣ်တၢ်ဃံဖးဒိၣ်တကျီန့ၣ် လီၤဂာ်လၢကမၤဒၢၣ်ကၠ့စ့ၣ်နာ်က့န့ၣ် ပာ်မၤသးသ့မး ဖဲကၠ့စ့ၣ်န့ၣ် အတၢ်ပလီၢ်လီၤတိၢ်ဆၢကတီၢ်လၢ ဒုးတၢ်ယၤတၢ်ဆၢကတီၢ်ဒီးကွၢ်ဝဲလၢဒုၣ်ဒါန့ၣ်နီၤ, တၢ်ခိၣ်သၣ်ဃံသၢဖျၢၣ်တဒုန့ၣ်နၤဧၢနီၤ, ပှၤဒီတကါတၢ်မဲာ်ချံလီၤနီၤ, ယၤထီၣ်ဝဲဒၣ်ဘီဖးဒိၣ်လၢကတီၢ်လီၤဝဲဒၣ်ကၠ့စ့ၣ်န့ၣ်နီၤ, ဖးကိာ်န့ၣ်ထံၣ်ဆိဝဲလဲၣ်, ဖးကိာ်လဲၤတြီဝဲအသးဒီး ဖးကိာ်န့ၣ်တဒးဝဲဒၣ်နီၤ, တဒးလီၤတၢ်ခိၣ်သၣ်ဃံသၢဖျၢၣ်န့ၣ် တစဲးဝဲတၢ်ခိၣ်သၣ်ဃံသၢဖျၢၣ်တဒုန့ၣ်သံလီၤနီၤ တဲလၢဖုၣ်န့ၣ် တၢ်ဒုးတၢ်ယၤလီၤကယၤတုၤလၢမုၢ်ဝါဒီး ဒီတကါလၢဂုၢ်ဂၤသ့ၣ်တဖၣ်န့ၣ် ဂုၤက့ၤခံဆၢကတီၢ်သံဒုးသံတနီၤ, ကၠ့စ့ၣ်ကွၢ်က့ၤဝဲဒၣ်ဘၣ်ဃးလၢအဖိခွါဖးကိာ်န့ၣ်မ့ၢ်နီၤ, မဲာ်ချံသၢဖျၢၣ်ဒုန့ၣ် ပှၤကအုကစွါဘၣ်ဒိဝဲနၤဧၢနီၤ, ပှၤတဒးဝဲတၢ်ဃံဖးဒိၣ်တကျီန့ၣ်, ဒီးကၠ့စ့ၣ်ဘၣ်ကူစါယါဘျါက့ၤဝဲကယီကယီဖဲန့ၣ်လီၤနီၤ. တၢ်တဲဝဲလၢ စီၤပၤဖးဒိၣ်န့ၣ်နီၤ ဒ်အကလုၢ်လီၤဝဲအသိးန့ၣ် စီၤပၤကၠ့စ့ၣ်အီၤဒုးမ့ၢ်စီၤပၤလၢမုၢ်နုာ်တကပၤဒီးစီၤပၤဖိလီၤ တဲဒ်မ့ၢ်နီၤ, ဒ်စီၤပၤဖးဒိၣ်မၢအီၤအသိးဒီး အီလဲၢ်ထီၣ်ဝဲထံ အီလဲၢ်ထီၣ်ဝဲကီၢ် ဒီးလဲၤဝဲတၢ်လဲၤတဆီတဆီ ဘၣ်ဆၣ်ဒီးသုးမုၢ်သံၣ်ဘိ သ့ၣ်တဖၣ်ဒုးသံဝဲဖးအါလံ လၢကၠ့စ့ၣ်တပၤန့ၣ်, အိၣ်တ့ၢ်က့ၤလီၤသုးဖိတကထိခိၣ်ခံဂၤသၢဂၤ ဖုသးပှၢ်ဝါခိၣ်တဂၤဒီး တၢ်ဖးဒိၣ်ဖးဆူၣ်ဖးကိာ်နီၤ ဖဲအနၢ်ကုဖးလဲၢ် ဒီးအမဲာ်ချံအိၣ်သၢဖျၢၣ်ခံဒုန့ၣ်, ဒီးစီၤပၤကၠ့စ့ၣ်န့ၣ်လီၤ. မ့ၢ်ဘၣ်ဃးလၢ စီၤပၤဖိကိးလၢယဲၢ်လၢမုၢ်ထီၣ်တကပၤန့ၣ်န့ၣ်နီၤ, စးထီၣ်ဖဲဘိးဘၣ်ရၤလီၤဝဲလံာ်လၢကဒုးဝဲဒၣ်ဒီးစီၤပၤဖးဒိၣ်လီၤ. တဘျီန့ၣ်န့ၣ်နီၤ ပှၤသူၣ်လီၤပလိာ်သးလီၤပလိာ်ဒီးဝဲဒုး အိၣ်ညီဒီဝးဃၣ်ဃၣ်ညါနီၤ တဲဒၣ်ပိာ်န့ၣ်နီၤ, ထံဖိကီၢ်ဖိဒီးစီၤပၤနာ်က့ ပှၤအဲၣ်အီၤအိၣ် ပှၤတအဲၣ်အီၤအိၣ်လီၤ. ဒီးတၢ်တဲဒၣ်လၢ ဘၣ်ဃးလၢ မုၢ်ကလံၤစိးဒီးကလံၤထံးစီၤပၤစ့ၢ်ကီးန့ၣ်နီၤ အခ့အပှၤတနီၤဒီးစီၤပၤခိၣ်နၢ်တနီၤန့ၣ် ကတိစၢၤမၤစၢၤဝဲဒၣ်ယဲၢ်လၢကတၢ်ဒုးလီၤပှီၢ်က့ၤစီၤပၤဒိၣ်လီၤ. လၢခံဒီးအဝဲသ့ၣ်အိၣ်ဖှိၣ်သကိးဒီးသးလီၤပလိာ်က့ၤဝဲကန့ၣ်တဲဝဲ ဒီးလၢစီၤပၤဖးဒိၣ်န့ၣ်နီၤ တၢ်ကိၢ်တၢ်ဂီၤတအိၣ်ဘၣ် တၢ်တဲဒၣ်မ့ၢ်ဂ့ၤဒ်လဲၣ် ဘၣ်ဃးလၢတၢ်ဒုးဒီးလၢညါကၢၤဒီး ဒုးဒၣ်မံၤဃူသၣ်ဃူတဖျၢၣ်က့ၤလီၤ စီၤပၤဖးဒိၣ်န့ၣ်မ့ၢ်နီၤ. ပကတဲန့ၣ်မးလၢ စီၤပၤဖးဒိၣ်န့ၣ် နီၢ်ကစၢ်ဒၣ်ဝဲန့ၣ် တၢ်လီၢ်တၢ်ကျဲလၢ စီၤပၤယဲၢ်အနီတမံၤအအိၣ်ဝဲလၢညါကဟ့ၣ်လီၤဝဲမးန့ၣ် လၢညါအဝဲကစၢ်ဒုးန့ၣ်လီၤမ့ၢ်နီၤ. စီၤပၤဖးဒိၣ်န့ၣ်နီၤ ဖဲဧါတဖဲဧါန့ၣ်မ့ၢ်နီၤ အပျဲလၢအခီၣ်ထံးလၢ ပၢၤသးသမူမးန့ၣ် ဖျိထီၣ်ဝဲတၢ်ကျီနးတၢ်သ့သဲတၢ်ထိတၢ်ခးလၢစုပူၤလီၤ. အပျဲၢ်စ့ၢ်န့ၣ်တဂၤတဂၤန့ၣ် တဲဝဲဖဲဧါတဖဲဧါန့ၣ်မ့ၢ်နီၤ ဆူၣ်ဧါတဆူၣ်ဧါန့ၣ် သုးကျိၤဒီဘိသုးဒီ legions ခီပညီန့ၣ် ပှၤသုးဖိခံကထိဘျဲၣ်ဘျဲၣ်န့ၣ် မၤဝဲတဂၤန့ၣ်လီၤနီၤ စီၤပၤလၢအခီၣ်စီၤပၤသးသမူစ့ၢ်န့ၣ် ဖဲန့ၣ်န့ၣ် မ့မ့ၢ်လၢယဲၢ်တပၤဒုးတၢ်ရဲၣ်တၢ်ကျဲၤအိၣ်ဝဲအသိးဒီးရဲၣ်ကျဲၤဝဲမၤဝဲလီၤ ဟဲထီၣ်ဒီးကသ့ၣ်ဟဲထီၣ်ဒီးကဆီနၤဧၢ တဲဒၣ်ဖိန့ၣ် မ့ၢ်လၢစီၤပၤဖးဒိၣ်န့ၣ်နီၤ ရိခီလီၤဝဲအပှၤနၤဧၢနီၤ ရိခီလီၤဝဲသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်န့ၣ်နီၤ တဲဝဲဒ်လဲၣ်န့ၣ် ကဲနီၤ တၢ်ဂ့ၢ်တၢ်ကျိၤဟူထီၣ်လၢ စီၤပၤမုၢ်ထီၣ်ယဲၢ်ဒုးကဟဲဒုးသးလီၤ ဒုးသးမ့ၢ်န့ၣ်ဒီးကပၢက့ၤသးဘီသးမုၢ်ဒီးကန့ၢ်က့ၤဝဲသးဖိမုၣ် နီၢ်သမံၤအဖိမုၣ်လၢအဂုၤအဂၤလီၤ. သုလၢသုကျါတနီၤအံၤ ကွၢ်သုမဲာ်သုနါသုတၢ်အိၣ်ထီၣ်အိၣ်လီၤန့ၣ် လီၤဂာ်လၢ သုမိၣ်သးလဲၤမၤသကိးဒီးယဲၢ်အိၣ်အဃိန့ၣ်န့ၣ် ခဲအံၤဟ့ၣ်သုတၢ်ဆၢကတီၢ် ကၠီထီၣ်သုဘိၣ်သုစှၤသုထၢၣ်သုမီၤသုဃဲးသုဒီဒီးဟးထီၣ်ခဲအံၤ ဒီးသုဖိသုမါကိးလီၤသုသး ဖဲဖဲန့ၣ်တဘျီန့ၣ်န့ၣ်နီၤ ပှၤမ့မ့ၢ်စီၤပၤသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်ဒုးအိၣ်မးဘှ့ၣ်ပြ့ တၢ်ပျၢ်ဖိနၤလၢအကျါနၤဧၢနီၤ သုးခိၣ်တဘျုးဂၤယါမ့ၢ်နီၤ ပတဲန့ၣ်မးလၢ အဝဲသ့ၣ်ကၠီထီၣ်ချံၣ်ကၠီထီၣ်နးကၠီထီၣ်ဘီ ဒီးထိလီၤအခိၣ်လၢအဟံၣ်မ့ၢ်နီၤ တဂၤလၢအခူတဂၤလၢအဟံၣ်ဒီး ကိးထီၣ်ဒီးဖိဒီးမါဒီးကဖုလီၤဒီးကထိလီၤအခိၣ်လၢ မုၢ်ထီၣ်တခီလၢစီၤပၤယဲၢ်အိၣ်လီၤ. ခီပညီန့ၣ်န့ၣ် သုးခိၣ်သုးနၢ်သ့ၣ်တဖၣ်လၢ သူၣ်လီသးကွံတၢ်ထူးတၢ်တီၤ သူၣ်လီသးကွံဝဲလီၢ်ဒိၣ်လၤထီသ့ၣ်တဖၣ်န့ၣ်မ့ၢ်နီၤ တၢ်မိၣ်လဲၤပီတကိးသးဒီး စီၤပၤဖိယဲၢ်ဒီးကဟဲက့ၤဒုးစီၤပၤဖးဒိၣ်ယဲၢ်န့ၣ်မ့ၢ်နီၤ ဖဲအဝဲသ့ၣ်ကိးထီၣ်ဖိကိးထီၣ်မါကၠီထီၣ် ဝဲဒၣ်ထၢၣ်ဖိမီၤဖိဒီးထီၣ်ကသ့ၣ်ဆၢကတီၢ်လၢ ကလဲၤဟးထီၣ်က့ၤလၢစီၤပၤဖးဒိၣ်ဝ့ၢ်ချၢန့ၣ် ကိးထီၣ်လိာ်သးပှၤ စီၤပၤဖးဒိၣ်ကွၢ်လီၤဝဲဒုး သူၣ်တမုာ်သးတမုာ်က့ဘၣ်နီၤ ပှၤတဆၢအံၤဒီးယမၤလိအီၤလၢ ယနီၢ်ကစၢ်ဒီးတုၤလၢမုၢ်တနံၤလၢပှၤပူထီၣ်ယၤမးဒီးကထီဒါက့ၤယၤ စံၣ်လီၤဝဲန့ၣ်ဒီး ဒူၣ်ဒီးထၢန့ၣ် ဒီးအပျဲၢ်ဘီၣ်ပၢ်တနီၤယဲၢ် ဖဲန့ၣ်န့ၣ် စီၤပၤဖးဒိၣ်န့ၣ် ကျၢၤလီၤဝဲခိၣ်ကျဲနီၤ, ပှၤလၢအသူၣ်လီၤပလိာ်သးလီၤပလိာ် သူၣ်တီသးတီဒီးစီၤပၤတုၤလၢသံန့ၣ် အိၣ်တနီၤယံၤတဲဝဲ. ပှၤဆၢပှၤလၢဖျဲးလီၤဆီမ့ၢ်နီၤ, ပညိၣ်လီၤဝဲချံၣ်န့ၣ် ခးဝဲပျၢ်ထီၣ်ဝဲချံၣ်ထံၣ်န့ၣ်, လီၤဝဲဒၣ် ဆွံဆွး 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 ဆွံဆွးဒ်န့ၣ်, ဘၣ်ဝဲဒၣ်ဖဲ သုးခိၣ်သုးနၢ်ဒီး ပဒိၣ်ပပှၢ်တနီၤလၢကပူထီၣ်က့ၤစီၤပၤဖးဒိၣ်ကလဲၤထီၣ်လၢ စီၤပၤကဲအဝ့ၢ်တဆၢန့ၣ် လၢကၠီဒီးအဖိဒီးအမါ ဒီးအကသ့ၣ်ဒီးဒံၣ်ဒီးအဖိန့ၣ်, ဒီးမုၢ်မုၢ်ခွါခွါဖိဒံဖိသၣ်ပြံပြံဒီးန့ၣ်, သံဝဲဖဲဖဲ စီၤပၤဖးဒိၣ်အဝ့ၢ်နီၢ်ခီၣ်ထံးဖဲန့ၣ်န့ၣ် ကၠိၣ်လဲလဲဒၣ်. တဘျီန့ၣ်တနီၤနီၤန့ၣ် ဖဲပှၤအိၣ်တ့ၢ်လၢဝ့ၢ်ပူၤတနီၤန့ၣ်မ့ၢ်နီၤ, သုးခိၣ်သုးနၢ်ဘၣ်နီၤနီၤန့ၣ် ယူၢ်လီၤမၤအတၢ်ပျဲထံကြူကြူနီၤ, ဆိကမိၣ်ဒုးလၢသးပူၤဒုးကတဲဝဲဒ်လဲၣ်န့ၣ် ပှၤပှၤပှၤ, ကိးညါယတပာ်ထွဲလၢၤပှၤကျါဘၣ်, စီၤပၤဖးဒိၣ်အံၤဒုးပှၤညါပှၢ်နာ်က့န့ၣ် အတၢ်ပၢတၢ်ဆှၢတၢ်သိၣ်တၢ်သီဒုးဆူၣ်ဝဲနီၤ, တၢ်သ့တၢ်ဘၣ်ဒုးဆူၣ်ဝဲဒ်သိးညါကၢ်ခါလီၤမၢ်နီၤ. တဘျီညါန့ၣ်န့ၣ်န့ၣ် စီၤပၤဖးဒိၣ်န့ၣ် စံၣ်လီၤဝဲအခ့ စံၣ်လီၤဝဲအပှၤသ့ၣ်ညါလၢ စီၤပၤဖိယဲၢ်န့ၣ် ကဲထီၣ်ဒုးဒၣ်ဂီၢ်မ့ၢ်နီၤ. ခီပညီန့ၣ် စီၤပၤလၢပျၢၤသ့ၣ်တဖၣ်စိၤဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်က့ၤတဒုၣ်ဒါယဲၢ် အဘူးကတၢၢ်န့ၣ် အပျဲၢ်လၢ အပၢတၢ်ဆှၢတၢ်န့ၣ်နီၤ မ့ၢ်အဲၣ်ဒိးဒုးန့ၢ်က့ၤအဝဲသ့ၣ်န့ၣ်န့ၣ် တမ့ၢ်လၢအကမၣ်တၢ်သိၣ်တၢ်သီဘၣ်, တၢ်မ့ၢ်ဒုးမ့ၢ်နၢၤဒီးန့ၣ်လီၤ. တဘျီညါန့ၣ်န့ၣ်န့ၣ် အဝဲသ့ၣ်ရဲၣ်ကျဲၤဝဲပာ်လီၤလီၢ်ပာ်လီၤကျဲ ပှၤလၢဖျဲးဖျဲးသ့ၣ်တဖၣ်ဒီး အိၣ်ကတဲာ်ထီၣ်သးလီၤန့ၣ် ဆၢကတီၢ်ဘၣ်န့ၣ် မုၢ်နံၤမုၢ်သီဘၣ်ထီၣ်န့ၣ် စီၤပၤယဲၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အူထီၣ်ဝဲကွဲးပိာ်ထီၣ်ဝဲတပုၢ်နၤဧၢ, ပိာ်ထီၣ်ဝဲမိၢ်န့ၣ်န့ၣ် ဟဲထီၣ်လံနၤဧၢ, နကွၢ်လီၤန့ၣ် ဂီၤပၤဒဲဒၣ်. တဘျီန့ၣ်ဒီး အနီတယၢ်န့ၣ် မုၢ်ထီၣ်ယၤန့ၣ် အနီတယၢ်ဒီးအဂီၤက့ၤ ဟဲထီၣ်မးတထီၣ် ထီၣ်မးတထီၣ် ထီၣ်မးတထီၣ် ရဲၣ်လီၤဝဲဒၣ်အဒဲန့ၣ် ဖဲစီၤပၤဖးဒိၣ်ဝ့ၢ်မဲာ်ညါန့ၣ် ဂီၤပၤ နကွၢ်လီၤန့ၣ် တုၤလၢထံကျိယွၤလီၤ ထံကျိနၢၣ်ထံန့ၣ် ဟဲရဲၣ်လီၤပသံၣ်သးဘူးကတုၤလၢစီၤပၤဖးဒိၣ်ဝ့ၢ်ခီၣ်ထံးလီၤ. တဘျီန့ၣ် ဟ့ၣ်ထီၣ်ဝဲတၢ်ကလုၢ်နၤဧၢ, ဟ့ၣ်ထီၣ်ဝဲတၢ်ကလုၢ်ပိာ်ထီၣ်ဝဲတပုၢ်န့ၣ် ဒ်သိးလၢဃ့ထီၣ်ဝဲလၢ စီၤပၤဖးဒိၣ်န့ၣ် ကပာ်လီၤဝဲဒၣ်အစုကဝဲၤနီၤ, အဃိန့ၣ် မ့ၢ်ပာ်လီၤစုကဝဲၤဒီး တမၤသံမၤပှၢ်ဘၣ်မ့ၢ်နီၤ. စီၤပၤဖးဒိၣ်ဖိးလီၤအခါကၠူဃဲဃဲနီၤ, ယဲယဲနီၤ, လၢညါကသူၣ်ကညီၤသးကညီၤနၤဒီး ယဟ့ၣ်ပၢဟ့ၣ်ဆှၢနၤယတၢ်လီၢ်တၢ်ကျဲ နာ်က့တဘၣ်နီတမံၤဘၣ်နီၤ. ဖဲန့ၣ်ဘျီတၢ်ဒုးတၢ်ယၤစးထီၣ်အိၣ်ထီၣ်လီၤနီၤ, ယဲန့ၣ်အပှၤထီၣ်လံနၤဧၢ, တညါန့ၣ် ထီၣ်ဝဲန့ၣ် ထီၣ်ဝဲလၢမုၢ်ကၠါခီတန့ၢ်န့ၣ်, ထီၣ်ဝဲလၢမုၢ်နၤခီတန့ၢ်န့ၣ်, ထီၣ်ဝဲလၢတၢ်ကိၢ်တန့ၢ်န့ၣ်, ထီၣ်ဝဲလၢတၢ်ချံၣ်တန့ၢ်န့ၣ်, ပှၢ်တၢ်ဆၢကတီၢ်လဲၤပူၤကွံာ်လီၤန့ၣ်နီၤ, တၢ်တဲကလံၤစိးစီၤပၤ ကလံၤထံးစီၤပၤသ့ၣ်တဖၣ်န့ၣ် ထိးလီၤအခိၣ်ဒီးတဲညီတကိးတၢ်ယဲလီၤ. ကစၢ်ကလံၤစိးကစၢ်စီၤပၤဧၢ, ပတၢ်ဟူးတၢ်ဂဲၤတခါဒုး ကမၣ်လံဧါသၢ, တၢ်အံၤဒီးစီၤပၤဖးဒိၣ်အံၤနီၤ တုၤလၢပဟဲထီၣ်ဒါအီၤလံကဲအံၤလံလီၤန့ၣ်, ပဂ့ၤလီၢ်ခံတသ့ဘၣ်, ကျဲအိၣ်က့ၤခံဘိလီၤ, ပကဘၣ်မၤတုၤလၢကတၢၢ်ဧါ, ပကဘၣ်မၤကတၢၢ်လီၤက့ၤပတၢ်ပၢတၢ်ဆှၢခီပညီန့ၣ်, မၤကတၢၢ်က့ၤတၢ်အိၣ်မူန့ၣ်မ့ၢ်နီၤ, မၤသံလီၤက့ၤကစၢ်သး အဝဲသ့ၣ်တဲတကိးတၢ်န့ၣ်မ့ၢ်နီၤ, ကလံၤစိးစီၤပၤဒီးကလံၤထံးစီၤပၤန့ၣ်, မ့မ့ၢ်လၢယဲန့ၣ် အပျဲၢ်ထီၣ်န့ၣ်, ပှၤဘၣ်ဒိဘၣ်ထံးမၤသံက့ၤအပျဲၢ်နၤဧၢ တဲဒၣ်, ဟဲက့ၤတန့ၢ်ဘၣ်, ဆှၢထီၣ်ဝဲ 100 တၢ်သံ, ဆှၢထီၣ်ဝဲ 1000 တၢ်သံ အတၢ်လၢမိၢ်တ့ၢ်တဂၤကဲက့ၤလီၤက့ၤန့ၣ် ပှၤသွဲၣ်ဝဲအကီၢ်သွးသွးလီၤနၤ. တၢ်ဒုးတၢ်ယၤအိၣ်ထီၣ်ဆဲးတဲာ်လီၤန့ၣ် ခံကပၤဒဲးဒုးတၢ်ဘၣ်ဒိဘၣ်ထံးအိၣ်လီၤမ့ၢ်နီၤ, တၢ်မ့ၢ်အီၤဒုးလၢ စီၤပၤဖးဒိၣ်တကပၤန့ၣ် မၤသးဒ်သိးပှၤသုးဖိသုးခိၣ်သုးနၢ်သ့ၣ်ဒီး အတၢ်လဲၤခီဖျိအါတကဲး ဒီးတကးဒံးဘၣ်န့ၣ် အဝဲသ့ၣ်အိၣ်ပၠးလၢခီခးလီၤပှၤခိၣ်ယဲန့ၣ်ဒီး မၤသးကိးညါကဲး, ပှၤတၢ်တဲဒၣ်လၢယဲန့ၣ် မၤဝဲစီၤပၤဖးဒိၣ်တန့ၢ်ဘၣ် ဒီးလၢပတဲလၢအဖုၣ်လၢခံန့ၣ်န့ၣ် စီၤပၤဖးဒိၣ်မၤဆူၣ်ထီၣ်အဂံၢ်အဘါ, မၤဆူၣ်ထီၣ်တၢ်စုကဝဲၤပျၢ်လီၤသုးမုၢ်သံၣ်ဘိလၢဝ့ၢ်ချၢဟဲပၠးတနီၤလီၤန့ၣ်, တၢ်တဲစီၤပၤဖးဒိၣ်န့ၣ် အပှၤလၢပကိးလၢသုးလီၤဆီ ဟးဆှၣ်ထံဟးဆှၣ်ကီၢ်န့ၣ် အိၣ်ယံၤနၤဧၢနီၤ, လၢတပာ်ဖျါဝဲခဲလၢာ်လၢစီၤပၤဖိမဲာ်ညါဘၣ်န့ၣ်, သုးသ့ၣ်တဖၣ်န့ၣ် ဟဲက့ၤလူၤက့ၤစ့ၢ်ကီးခဲလၢာ်ဘျီန့ၣ်နီၤ, စီၤပၤယဲဒီးအပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ဃ့ၢ်ပြံဃ့ၢ်ပြးက့ၤဝဲဒၣ်လီၤ. မ့မ့ၢ်လၢစီၤပၤမုၢ်ထီၣ် စီၤပၤမုၢ်နုာ်ဒုးဖျိးက့ၤဖဲလဲၣ်ဒုးတဲတဘၣ်လၢၤဘၣ်. စီၤပၤဖးဒိၣ်ဟံးန့ၢ်က့ၤတၢ်လီၢ်တၢ်ကျဲသၢတီၤဒဲးနၤဧၢ အဝဲဒၣ် ကလံၤစိးကလံၤထံးနီၤ အစီၤပၤန့ၣ် ဃုဝဲတဘၣ်လၢၤဘၣ်. ကလံၤစိးစီၤပၤ ကလံၤထံးစီၤပၤဒီးမုၢ်ထီၣ်စီၤပၤန့ၣ် စီၤပၤဖးဒိၣ်ပၢက့ၤဝဲဒၣ်ခဲလၢာ်န့ၣ်လီၤ. တုၤလၢစီၤပၤဖးဒိၣ်ပၢဝဲန့ၣ်ဘျီန့ၣ်နီၤ ပှၤလၢဝ့ၢ်ဖးဒိၣ်ပူၤန့ၣ် တၢ်သူၣ်ဖှံသးညီ ပှၤမၤသူၣ်ဖှံသးညီ ပှၤသးခုလၢစီၤပၤဖးဒိၣ်န့ၣ်နီၤ မၤနၢၤတၢ်ဒီးပၢဘၣ်ဒံးအကစၢ်ခူကစၢ်ဝ့ၢ်လီၤ. ဒီးတဒၢးဘၣ်အထံဖိကီၢ်ဖိလီၤ. မ့မ့ၢ်လၢယဲန့ၣ်နီၤ ပှၤသူၣ်တမံသးတမံအစီၤပၤဒိၣ်ဘၣ်, သူၣ်လီၤသးကွံဝဲဒၣ်စီၤပၤဖးဒိၣ်အလီၢ်က့ၤ, သူၣ်လီၤသးကွံဝဲဒၣ်စီၤပၤဖးဒိၣ်အဖိမုၣ်က့ၤနီၤ. တဘျီညါန့ၣ်န့ၣ်န့ၣ်နီၤ အဝဲဒၣ်စးထီၣ်ဃုကျဲနၤဧၢ, လၢသံၣ်ဒိၣ်ပှၢ်ယိာ်ပူၤဟးဒီးတိဝဲဒီးဒူသဝီဖိတနီၤနီၤ ဟးကွဲတဆီတဆီနၤဧၢ. ဖဲလဲၤဝဲဆိးဝဲအလီၢ်န့ၣ်န့ၣ် လဲၤမ့ၢ်အိၣ်ဘှံးမ့ၢ်အိၣ်သါလၢဒူလၢသဝီဆၢကတီၢ်န့ၣ်နီၤ, တၢ်တဲတိဝဲဒီးသဝီသးပှၢ်တဂၤက့ၤနၤဧၢနီၤ. ဖဲန့ၣ်တဲလီၤပိာ်လီၤဝဲအဂ့ၢ်အကျိၤ တဲတၢ်တီတီအံၤလီၤနၤပှၤအံၤ, လီၢ်ကီၢ်စီၤပၤဖးဒိၣ်လီၤဒီးတဲဝဲတီတီ, ဒီးတဲထီၣ်ဝဲစီၤပၤဖးဒိၣ်အတၢ်အၢတၢ်သီန့ၣ် တၢ်စီၤပၤဖးဒိၣ်ဒီဂၤဒုး အတၢ်အၢအိၣ် အတၢ်ဂ့ၤအိၣ် အတၢ်မၤဘျုးပှၤညီအိၣ် အတၢ်မၤဆါပှၤညီအိၣ်မ့ၢ်နီၤ. တဲဝဲလၢကၠီဘျီန့ၣ် သဝီသးပှၢ်န့ၣ် ကျၢၤလီၤခိၣ်မဲမဲာ် တၢ်သ့ၣ်တဖၣ်ဒုးယါန့ၣ်လီၤ. ဒီးထံဒီးကီၢ်တၢ်ဂ့ၢ်အံၤန့ၣ် တၢ်မ့ၢ်ဟီန့ၣ်နီၤ လၢနမ့ၢ်လဲၤလၢလ့ခိၣ်ဒီတကပၤန့ၣ်န့ၣ် ဖဲပသဝီဆၢခိၣ်ဒီးကဘၣ်လဲၤဝဲဒၣ်တသီခံသီကျဲနၤဧၢ, တၢ်ကမၢသးသဝီဖိလဲၤဆၢနၤ. ဖဲန့ၣ်န့ၣ် ဖုသးပှၢ်လၢအတၢ်လဲၤခီဖျိအတၢ်ထံၣ်ထီၣ်ဘးဒီး မၤတၢ်သ့မၤတၢ်ဘၣ်မ့ၢ်နီၤ အိၣ်ဖဲန့ၣ်တဂၤ, နမ့ၢ်လဲၤသံကွၢ်အီၤန့ၣ် နကနၢၤစီၤပၤဖးဒိၣ်လၢကျဲဒ်လဲၣ်န့ၣ်နီၤ တဲဘၣ်နၤ ကဘၣ်နၢ်စံၣ်နၢ်စှၤတဲတဘၣ်ဘၣ်နာ်က့ဒုး တအိၣ်လီၤနၤ ခီပညီလီၤတံၢ်လီၤဆဲးအံၤဘၣ်နီၤ လၢနတၢ်လဲၤဝဲအံၤန့ၣ် နကန့ၢ် တၢ်လၢနဆၢမိၣ်န့ၢ်သးလီနာ်က့လဲၤဒီးကကွၢ်မ့ၢ်နီၤ, နမ့ၢ်ဟးကဲယံာ်ယံာ်ဒီး စီၤပၤဖးဒိၣ်ကဖီနၤလီၤ ဘၣ်တံၢ်တဲ. တဘျီန့ၣ် ယဲန့ၣ်န့ၣ် ကနၣ်ဝဲ ဘၣ်လဲၤဝဲသုနီၤ, ကျဲလၢမ့ၢ်မၤနၢၤစီၤပၤဖးဒိၣ်န့ၣ် ကျဲဖဲလဲၣ်တဘိန့ၣ် သးကမၤလီၤ. တဘျီန့ၣ် ယဲန့ၣ်န့ၣ်နီၤ ထီၣ်လံနီၤ မုၢ်ဆ့ၣ်ထီၣ်န့ၣ် ကသဝီဖိအကျါတဂၤခံဂၤလဲၤဆှၢအီၤက့ၤ ဟ့ၣ်လီၤဝဲဒၣ်ကျိၣ်ဒီးစ့ ဟးဝဲသ့ၣ်ထူးတီၤနီၤ ဟးဒီးကသ့ၣ်ဒီးကဆီဒီး ဟ့ၣ်လီၤမၤဘူၣ်မၤတီၢ်ဖဲန့ၣ်ဒီး ပှၤလဲၤဆှၢထီၣ်န့ၣ် လဲၤဝဲလဲၤမံဝဲတသီခံသီကျဲ တုၤလၢ လ့ခိၣ်ထီဘျီန့ၣ်နီၤ ပှၢ်ဒဲဖိကၠီဖဲန့ၣ်တဖျၢၣ် တၢ်တဲဒၣ် အခိၣ်န့ၣ်အိၣ်မးကၠူရ့ကလး ဒ်သိးဘီဒီးနးအခိၣ်န့ၣ် လဲၤထီၣ်တဘျီန့ၣ် ဖုသးပှၢ်ဆ့ၣ်နီၤဖဲန့ၣ်တဂၤနီၤ ပှၢ်ကပၤန့ၣ်အိၣ်မးဒီး တၢ်ဒ့ဒီးတၢ်အူဒီးမိၢ်ဒီးကွဲၤဒီးကျိၣ်က့ၤ တဲဒၣ် ဆ့ၣ်နီၤဃဲ ဃဲနီၤ ဂီၤကံၣ်လီၤဘၣ်ဘၣ်န့ၣ် နၤန့ၣ်ပှၤကိးလၢ ယဲတမ့ၢ်ယၤ, စီၤပၤယဲ, စီၤပၤယဲ, မ့ၢ်ဖု, ဒီးနလဲၤသ့ၣ်ညါယၤလဲၣ်, ဖုသ့ၣ်ညါတၢ်ဒၣ်လီၤ, နတၢ်ဟဲနတၢ်မိၣ်န့ၢ်သးလီန့ၣ် နာ်က့နကျဲနတၢ်ကူၣ်ဝဲဒုး မ့ၢ်တဲနၤတီတီဒုး တဂ့ၤဘၣ်က့ၤ, ဂ့ၤက့ၤ, မ့ၢ်ဂ့ၤဒ်လဲၣ်, ဖုထံၣ်ဒီးနမ့ၢ်ပၢက့ၤတၢ်လၢ စီၤပၤဖးဒိၣ်အလီၢ်န့ၣ်နီၤ, ကဂ့ၤလၢထံဖိကီၢ်ဖိဂီၢ်ဖးဒိၣ်ညါ, တၢ်မ့ၢ်နတၢ်ကူၣ်အၢကူၣ်သီစီၤပၤဖးဒိၣ်ဒုး လီၤဂာ်လၢ ဖိသ့ၣ်တဖၣ် ကူၣ်အၢကူၣ်သီက့ၤမိၢ်ပၢ်ဃီလဲၣ်. နသ့ၣ်ညါယၤလီၤဖု, ယဟဲဖဲအံၤန့ၣ်, ဖုသ့ၣ်ညါတၢ်တၢ်လီၤ. ကဲဖုဧၢ, ပတတဲအါတဲစှၤလၢၤဘၣ်, ပကလဲၤလၢတၢ်ဂ့ၢ်တၢ်ကျိၤရ့ဒိၣ်လီၤ. စီၤပၤဖးဒိၣ်ဝဲကသံအဂီၢ်, စီၤပၤဖးဒိၣ်ဝဲအံၤ မၤကနၢၤအဂီၢ်န့ၣ် ဘၣ်မၤယၤလဲၣ်. ပှၢ်ဖုသးပှၢ်န့ၣ် ဘံၣ်လီၤညီမဲာ်ကွံာ်, ဘှ့ၣ်တူၢ်တပျၢ်ဖိကၠီတဂၤမဲာ်နၤဧၢ မ့ၢ်ဘၣ်ဃးလၢ စီၤပၤဖးဒိၣ်တဂၤအံၤနီၤ, စီၤပၤဖးဒိၣ်တဂၤအံၤန့ၣ်နီၤ, လၢညါလံၤလံၤလံၤ ပှၤသ့ၣ်ညါအီၤလၢဟီၣ်ခိၣ်ဒီတဘ့ၣ်ဒုးတၢ်မံၤဟူသၣ်ဖျါနီၤ, မံၤဒိၣ်သၣ်သွါရၤမးနီၤ, အစုန့ၣ်အိၣ်လွံၢ်ပၤတမ့ၢ်ဧါ, မုၢ်ထီၣ်တပၤ မုၢ်နုာ်တပၤ ကလံၤစိးတပၤ ကလံၤထံးတပၤ, အစုလၢမုၢ်နုာ်တပၤန့ၣ် ဆူၣ်ကတၢၢ်လီၤ. အဲၣ်ဒိးတဲလၢအပှၤလွံၢ်ပၤမ့ၢ်နီၤ မ့ၢ်ဝဲလဲၣ်, ပှၤတဲပှၤဆူၣ်ကတၢၢ်လၢမုၢ်ထီၣ်သါတမ့ၢ်ဧါ. တမ့ၢ်ဖုတဲအံၣ်တဲဆံးနသးယဲၢ်ဘၣ်. လၢမုၢ်နုာ်တပၤပကိးလၢ က့စ့ၣ်က့စ့ၣ်န့ၣ် ပှၤဝဲန့ၣ် ဆူၣ်န့ၢ်မ့ၢ်နၤဒ်နီၤ, နပှၤတမ့ၢ်လၢမၤမံၤ မၤဒိၣ်မံၤဒိၣ်သၣ်ဟဲက့ၤလၢစီၤပၤအိၣ်ကြီကြီဘၣ်, ပှၤဝဲန့ၣ်နၢ်လိၤဂ့ၤမး ဒ်လဲၣ်ဒ်လဲၣ်န့ၣ်နီၤ, ပှၤလၢမၤစီၤပၤဖးဒိၣ်ဝဲကနၢၤဒ်က့စ့ၣ်လီၤမ့ၢ်နီၤ. မ့မ့ၢ်ယၤန့ၣ် ဘၣ်မၤယၤလီၤ. ဖုတဲမ့မ့ၢ်လၢက့စ့ၣ်ဒုး နကမၢဒ်လဲၣ်ဒ်လဲၣ်နကမၤ သံမၤပှၢ်နာ်က့ က့စ့ၣ်နာ်က့န့ၣ်နီၤ, နကမၤဆူးဆါမၤသံပှၢ်နာ်က့န့ၣ် တန့ၢ်ဘၣ်နီၤ. အတၢ်သူၣ်တီတၢ်သးတီဒီးစီၤပၤဖးဒိၣ်န့ၣ်နီၤ, အမျးကယၤန့ၣ်နီၤ, အိၣ်ဘၣ်ဒ်သိးလၢအအၢၣ်လီၤတၢ်ဒ်သိးသုလၢညါအခီၣ်ထံးလီၤ. စီၤပၤဖိလွံၢ်ဂၤ က့စ့ၣ်မ့ၢ်ဂ့ၤ နၤမ့ၢ်ဂ့ၤနီၤ, ကလံၤစိးကလံၤထံးမ့ၢ်န့ၣ် သုအၢၣ်လီၤတၢ်မ့ၢ်ဧါ, တချုးစီၤပၤဖးဒိၣ်ဟ့ၣ်လီၤသုမူဒါဒံးဘၣ်န့ၣ် တဘျီန့ၣ် ယဲန့ၣ်ကျၢၤလီၤအခိၣ်နီၤ, ပှၤနီၣ်ဘၣ်က့ၤဝဲက့ၤ လၢညါကစီၤပၤဖးဒိၣ်မၤဘျုးမၤဖှိၣ်ဘၣ်အီၤ, လၢညါကဝဲကဲသုးခိၣ်ပတီၢ်မုၢ်တဂၤယလီၤမ့ၢ်နီၤ. နာ်က့အီၤဒုးန့ၣ် ပှၤပာ်ဆူၣ်ထီၣ်သးယလီၤနၤဧၢ. ကဲဖု, ဟ့ၣ်ကူၣ်ဝဲသးလၢဂ့ၤကတၢၢ်တဘိ ကျဲဂၤတအိၣ်လၢယၤ ဖုမ့ၢ်တဲနၤတီတီဒုးအိၣ်တဘိဒံးနၤ နကျဲတဘိဒုးလီၤဘၣ်ယိၣ်ဖးဒိၣ်နၤ, နပၢၤမ့ၢ်တန့ၢ်ထဲမ့ၢ်တန့ၢ်ဘၣ်ဒုး, ကကဲက့ၤတၢ်ကီတၢ်ခဲလၢနကစၢ်ဂီၢ်, ကဲကဲကဲ ဖုတဲဘၣ်ဒ်ကျဲမတၤလဲၣ်, ကျဲမ့ၢ်အိၣ်တဘိဘိန့ၣ်ဘၣ်လီၤ မ့ၢ်ကဲဆ့တဘိဒုးတကဲထီၣ်ဘၣ်လီၤတံၢ်လံ တၢ်တဲဝဲလၢ မုၢ်နုာ်အခံလီၤတပၤန့ၣ်နီၤ, တၢ်တဲဝဲဒၣ်ဖဲန့ၣ်န့ၣ်နီၤ, တၢ်သွၣ်ခိၣ်ဖးဒိၣ်ဝဲဒၣ်တဘ့ၣ်လၢညါကစီၤပၤဖးဒိၣ်အစိၤန့ၣ်န့ၣ်နီၤ, တၢ်တဲဝဲဒၣ်လၢာ်ဝဲတတုၤဘၣ် တၢ်တတီၤန့ၣ်, ဘၣ်ဆၣ်သနာ်က့နီၤ လၢအဖံအဖု စီၤပၤဖးဒိၣ်အဖံအဖုသ့ၣ်တဖၣ်လၢညါလၢညါန့ၣ်န့ၣ်နီၤ, တၢ်ဒုးဖးဒိၣ်ထီၣ်ဖဲန့ၣ်တဘျီ ဖဲန့ၣ်ပှၤသုးဖိသံၣ်ဖိသ့ၣ်တဖၣ်သံဝဲဂီၢ်မုၢ်ဂီၢ်ပၤဖဲန့ၣ်န့ၣ်နီၤ, စီၤပၤအိၣ်တခါက့ၤ တၢ်ကိးဝဲလၢဆၣ်ဖိကီၢ်ဖိစီၤပၤ တၢ်အုးစီၤပၤ ပှၤကိးလၢဖးဂီၤဖးဂီၤ, တၢ်လၢဖးဂီၤန့ၣ် မ့ၢ်တၢ်အုးစီၤပၤဖးဒိၣ်တဒုလီၤ. ဒုးဃုာ်တၢ်ဒီး စီၤပၤဖးဒိၣ်ခဲတဂၤအဖုလၢညါကန့ၣ် မၤန့ၢ်မၤနၢၤဝဲဒၣ် ဒီးလၢခံန့ၣ်န့ၣ်နီၤ, အတၢ်ဂ့ၢ်န့ၣ် ကဲထီၣ်သးဒ်လဲၣ်န့ၣ်, တၢ်တယံာ်တလီၤပလိာ်ဘၣ် တၢ်ပၢတၢ်ပြးတလီၤပလိာ်ဘၣ်အဃိန့ၣ်နီၤ, တၢ်အုးဖးဒိၣ်တဒုအံၤန့ၣ် တၢ်အိးဆီးက့ၤအီၤဖဲ တၢ်သွၣ်ခိၣ်ဖးဒိၣ်တဘ့ၣ်န့ၣ်အဖီလာ်နၤဧၢ. ဖဲန့ၣ်န့ၣ်နီၤ တၢ်အုးဖးဒိၣ်တဒုဒု အိၣ်ဝဲဖဲဖဲဒၣ် တၢ်သွၣ်ခိၣ်ဖးဒိၣ်ဘ့ၣ်န့ၣ်ဖီလာ်ဖဲ လၢဘ့ၣ်ဘၣ်လ့ဘ့ၣ်ဘၣ်ဖီလာ်လီၤ. ပှၤမ့ၢ်မၤပူၤဖျဲးအီၤတဂၤန့ၣ်နီၤ မ့ၢ်ကဲက့ၤပှၤပျဲၢ်ပှၤကုၢ်န့ၣ် ကွၢ်လၢနမၢအီၤဒၣ်န့ၣ်ကန့ၢ်လီၤ. မ့မ့ၢ်တၢ်အုးဒုဒုလီၤတံၢ်လီၤ. က့စ့ဧါ စီၤပၤဖးဒိၣ်ဧါ, မၤဝဲနၢၤခဲလၢာ်လီၤ. တၢ်အုးတဒုန့ၣ်မ့ၢ်နီၤ, အဃိန့ၣ်နီၤ နကလဲၤမၤန့ၢ်မၤက့ၤတၢ်အုးဖးဒိၣ်တဒုအံၤန့ၣ်နီၤ တညီယဲၢ်ဘၣ်. ပှၤဝဲကပူၤဖျဲးထီၣ်က့ၤလၢ တၢ်သွၣ်ခိၣ်ဖးဒိၣ်ဝဲန့ၣ်အဖီလာ်န့ၣ်န့ၣ်နီၤ တၢ်သွၣ်ခိၣ်ဝဲန့ၣ်အဖီခိၣ်န့ၣ် အိၣ်ဒီးဃီသူဃီဂီၤဒီးချၢၣ်ဖးဒိၣ်သ့ၣ်တဖၣ်, နကဘၣ်လဲၤမၤန့ၢ်ဝဲဒၣ်လၢၢ်သွံၣ်, လၢၢ်သွံၣ်, လၢၢ်သွံၣ်ဝဲန့ၣ်နီၤ နလဲၤန့ၣ် တၢ်ခိးဝဲအိၣ်မ့ၢ်နီၤ အိၣ်ဒီးထိးစီၤပၤ ထိးသ့ၣ်တဖၣ်န့ၣ် ထိးတ့သ့ၣ်တဖၣ်န့ၣ် အိၣ်ဒီးစီၤပၤတဒုဒိၣ်တဒုဒိၣ်နီၤ နမၤမ့ၢ်န့ၢ်န့ၣ်နီၤ နမၤန့ၢ် မၤမ့ၢ်နၢၤက့ၤထိးစီၤပၤသ့ၣ်တဖၣ်အံၤန့ၣ် နကလဲၤဖဲအတၢ်လီၢ်နကထံၣ်ဒီးလၢၢ်သွံၣ် နမ့ၢ်လဲၤတၢၤလီၤဖဲတၢ်သွၣ်ခိၣ်ဝဲန့ၣ်အဖီခိၣ်န့ၣ်နီၤ တၢ်ဃံတၢ်ကွဲသ့ၣ်တဖၣ်န့ၣ်နီၤ ကလီၤဘှဲၣ်က့ၤ ဒီးတၢ်တဲဒၣ်လၢ တၢ်အုးဖးဒိၣ်တဒုအံၤန့ၣ် ဂဲၤထီၣ်က့ၤကန့ၢ်လီၤ. မ့ၢ်ဂဲၤထီၣ်မ့ၢ်န့ၢ်န့ၣ် နဘၣ်ထ့အီၤမ့ၢ်န့ၢ်အီၤ ဖုတဲ နထ့မ့ၢ်န့ၢ်န့ၣ်န့ၣ်နီၤ ပှၤဝဲကဟဲက့ၤဒုးစၢၤက့ၤနတၢ် နကမၢအီၣ်ဆၢဘၣ်အီၤတကၠိနသးလီၤ. မ့ၢ်ဧါဖု, မ့ၢ်နၤ တဘျီညါန့ၣ်န့ၣ်န့ၣ်နီၤ တၢ်တဲဒၣ်လၢ စီၤပၤဖိယဲၢ် စီၤပၤယဲၢ်တဂၤနၢ်ဟူတၢ်ဂ့ၢ်တၢ်ကျိၤကန့ၣ်တဘျီန့ၣ်န့ၣ် စံးဘျုးစံးဖှိၣ်က့ၤဖုသးပှၢ်န့ၣ်က့ၤ ဟ့ၣ်လီၤဝဲဖုသးပှၢ်ဝဲန့ၣ် ကျိၣ်ဝဲက့ၤ ဖုသးပှၢ်မၤနီတဘ့ၣ်ဘၣ်. ဖုသးပှၢ်ဒုးတဲတၢ်လိၤလိၤတီတီလီၤမ့ၢ်နီၤ တမ့ၢ်သူၣ်က့ၣ်သးကါယံၤဘၣ်. တၢ်သံကွၢ်အိၣ်ဒီးတၢ်စံးဆၢအိၣ်ယၤန့ၣ်မ့ၢ်နီၤ တမ့ၢ်ကူၣ်အၢကူၣ်သီတၢ်ယံၤဘၣ်. တဘျီန့ၣ်န့ၣ် ယဲန့ၣ်န့ၣ် တမၤယံာ်မၤနီၢ်လိာ်သးဘၣ် ဒီးသုးမုၢ်သံၣ်ဘိတဂီၢ်န့ၣ် ထိလီၤခိၣ်လၢမုၢ်နုာ်တကပၤတဘျီဃီလီၤ. တဘျီန့ၣ် ဖျီတဖျီ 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 တလၢက့ၤတၢ်လီၢ်တၢ်ကျဲဒီအူဒီထၢလီၤန့ၣ်နီၤ အဝဲသ့ၣ်ညါဝဲလံ တၢ်လၢက့စ့ၣ်န့ၣ် ဒုးတၢ်ဖျဲးမ့ၢ်နီၤ ကဘၣ်လဲၤမၢအီၣ်ဝဲက့စ့ၣ်လီၤ. မ့ၢ်န့ၢ်ဝဲဒၣ်ဘၣ်ဃးလၢ လၢၢ်သွံၣ်ဝဲန့ၣ်န့ၣ်နီၤ ကပာ်တ့ၢ်က့စ့ၣ်လီၤ အဝဲတၢ်ကူၣ်အၢမးပှဲၤအံၤ တဘျီန့ၣ် ဖျီလီၤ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 တုၤလၢ ဘူးထီၣ်လၢက့စ့ၣ်တၢ်လီၢ်တၢ်ကျဲဘျီန့ၣ်နီၤ တဲန့ၢ်ဝဲအသုးမုၢ်သံၣ်ဘိတဂီၢ်န့ၣ် ကဲကဲကဲ အိၣ်ဆိဖဲအံၤ ပာ်ခူသူၣ်ဘံၣ်ဘၢသုသး ဒီးဘ့ၣ်က့ၤ ပှၤလၢကပိာ်သးခံသ့ၣ်တဖၣ်န့ၣ် ဘ့ၣ်က့ၤသုကူဘ့ၣ်က့ၤသုကၤနီၤ ပကကၠီဒၣ်ဒီဖိ လၢတဖှံတဖှ့ လၢတမးတကျၢၤဘၣ် ပကလဲၤထိၣ်လီၤသးကညီၤသးလၢက့စ့ၣ်အိၣ်န့ၣ် ဒီးပကတဲအီၤနီၤ ပကတဲဘၣ်အီၤတၢ်ဂ့ၢ်တၢ်ကျိၤ ပကလံၣ်အီၤမ့ၢ်နီၤ လၢစီၤပၤဖးဒိၣ်န့ၣ် တၢ်ကူၣ်အၢကူၣ်သီအဃိန့ၣ်န့ၣ် တၢ်ဘၣ်ယၤစံၣ်စံၣ်ဃ့အိၣ်လၢမုၢ်ထီၣ်တသ့လၢၤဘၣ်. ပှၤတုၤလၢတၢ်ကတိၤထီၣ်လီၤန့ၣ် အပျဲၢ်အဘီၣ်သ့ၣ်တဖၣ်ဒီးကနၣ်ကျၢၤက့ၤ ခိးခူသူၣ်ဝဲဒၣ်ဖဲဖဲ တဘူးဒံးဒီးက့စ့ၣ်အသုး က့စ့ၣ်အသုးဝဲလဲၣ်နီၤ က့စ့ၣ်အိၣ်အလီၢ်ကျဲဖဲန့ၣ် ဒီဂီၢ်န့ၣ် ဒီးကဆီဒီးကသ့ၣ်န့ၣ် မ့မ့ၢ်လၢစီၤပၤယဲၢ်န့ၣ် ဒီးအပျဲၢ်ခံဂၤသၢဂၤလွံၢ်ဂၤယဲၢ်ဂၤဖိန့ၣ် ထိလီၤခိၣ်ဒီး ထံၣ်လီၤဝဲသးဒီးက့စ့ၣ်လီၤ. တဘျီန့ၣ်ဘၣ်ဃးလၢ ဖးလဲၢ်နၢ်ဒီး ဖးလဲၢ်နၢ်ဝဲလဲၣ်နီၤ ဖးကိၢ်ဒီးဖးဆူၣ်ဒီးဖးကိၢ်န့ၣ်မ့ၢ်နီၤ မဲာ်ချံသၢဖျၢၣ်ဒီး အဝဲဒၣ်တၢ်လဲၢ်နၢ်ဒုန့ၣ် တထံၣ်တကွၢ်တဆိကမိၣ်ဆိကမးတၢ်ထီထီအံၤဘၣ်နီၤ တၢ်တတီၤန့ၣ် အဝဲသ့ၣ်သူၣ်လီၤတိၢ်သးလီၤတိၢ်ယါလဲၣ် တဲတဘၣ်ဘၣ်နီၤ မ့ၢ်ဂ့ၤဒ်လဲၣ်န့ၣ် တၢ်ဟဲလၢတၢ်လံၣ်တၢ်လီနာ်က့န့ၣ် အဝဲသ့ၣ်တပလီၢ်သးဘၣ် အဝဲသ့ၣ်န့ၣ် အတၢ်ဆိကမိၣ် focus န့ၢ်အီၤလၢ မုၢ်နုာ်ဒီးတကါတပၤလီၤမ့ၢ်နီၤ ဟဲက့ၤဒါက့ၤလၢပၢ်အီၤလီၤန့ၣ် နာ်အီၣ်ဝဲလီၤမ့ၢ်နီၤ. တဘျီန့ၣ် စီၤပၤယဲန့ၣ်နီၤ ထိၣ်လီၤသးကညီၤသးနၤဧၢ, တဲဒီးဝဲစီၤပၤဖးဒိၣ်အဂ့ၢ်ကျိၤထဲအၢလဲၣ်လဲၣ်န့ၣ် တဘျီန့ၣ် က့စ့ၣ်န့ၣ်တဲအီၤဒီး မ့မ့ၢ်ဒ်န့ၣ် နတၢ်ဆိကမိၣ်ဆိကမးလဲၣ် နကက့ၤထီဒါက့ၤစီၤပၤ, နမ့ၢ်ထီဒါစီၤပၤဒုး ယကတဲနၤတတီလီၤ, နကဘၣ်ဒုးဆိယၤလီၤ. နဟဲတုၤလၢယတၢ်လီၢ်ဒုး နဘၣ်ဒိဧါ နဘၣ်ထံးဧါ တသ့ၣ်ညါဘၣ်. ယၤအံၤန့ၣ် စီၤပၤဖးဒိၣ်အပှၤ က့စ့ၣ်မုၢ်ထီၣ်စီၤပၤ ထီဒါစီၤပၤဘၣ်နီၤ, စီၤပၤမၤယၤကလဲၣ်ကလဲၣ်နာ်က့န့ၣ် ယကမၤဘျုးမၤဖှိၣ်စၢၤက့ၤစီၤပၤလီၤ. ယနၢ်ဟူလၢနကဘၣ်အီၣ်လဲၣ်ထီၣ်စီၤပၤကီၢ်လၢမုၢ်နုာ်တက့ၢ်မ့ၢ်ဧါ. မ့ၢ်ဘၣ်အီၣ်လဲၣ်ထီၣ်စီၤပၤကီၢ်လၢမုၢ်နုာ်တက့ၢ်. ယကဒုးကဲဒၣ်ဝဲတၢ်နၤဖဲအံၤ, စီၤပၤယဲန့ၣ်တဲန့ၢ်က့စ့ၣ်န့ၣ် ယမ့ၢ်သံန့ၣ် သံဒၣ်ဖဲမုၢ်နုာ်ဖဲအံၤန့ၣ် စီၤပၤဖးဒိၣ်ကသ့ၣ်ညါက့ၤလၢ ယဟ့ၣ်လီၤက့ၤယသးသမူလၢအဂီၢ်လီၤ. မၤအၢမၤသီနာ်က့ယၤတလိၣ်ဘၣ်. ပှၤက့စ့ၣ်ကနၣ်အံၤ ပှၤတဂၤအံၤသးတီဒီးစီၤပၤတၢ်လံနီၤ. တဘျီန့ၣ် စးထီၣ်ပိာ်လီၤဝဲသးခံဒီးက့စ့ၣ်ဖဲန့ၣ် လၢတၢ်ဒုးပျီပူၤ ဘၣ်ထွဲဘၣ်ဃးဒီးဒီမုၢ်ဒီတကးမတၤန့ၣ် ပှၤ တိၢ်ဒီးဂုၢ်ဒီးဒါ တိၢ်ဒီးထိၣ်ဒီးလံၣ်ယၤန့ၣ် ပှၤဒုးတၢ်ဖျဲးတပှၢ်အံၤလီၤ. ယဲန့ၣ်န့ၣ်ဒီးက့စ့ၣ်န့ၣ် က့စ့ၣ်န့ၣ်နီၤ ကျၢၢ်လီၤခိၣ်မဲာ်မဲာ် ပှၤယဲအံၤနီၤ တကျိၤလၢစီၤပၤဖးဒိၣ်ဃီဟ့ၣ်ဃီဟးက့ၤအီၤလဲၣ်. စီၤပၤဖးဒိၣ်ဒီး အလီၢ်အကျဲဒီးဖးလဲၢ်ဒံးဒီး ဘၣ်မနုၤလဲၣ်ပၢၢ်ဃုာ်ဒီးယဲတၢ်လီၢ်လဲၣ်. တဘျီဘျီန့ၣ်န့ၣ်နီၤ က့စ့ၣ်န့ၣ် ကွၢ်ဝဲန့ၣ် သးကညီၤဘၣ်က့ၤဝဲဒၣ်ဘၣ်ဃးလၢယဲယဲနီၤ. တဆဲးလဲၤဝဲတဆီတဆီဒီး ယဲန့ၣ်န့ၣ် တဲန့ၢ်ဝဲက့စ့ၣ်ဒ်လဲၣ် ဘၣ်တနံၤန့ၣ် ပှၤက့စ့ၣ်ဧၢ, နၤဒုးနၤဖျဲးဒိၣ်မးနၤ, နတၢ်ခံဒုနၤဖးဖျဲးနၤနီၤ, ဘၣ်ဃးလၢနဖိခံဂၤအံၤန့ၣ်မ့ၢ်နီၤ, ဖးဆူၣ်ဖးကိၤအံၤန့ၣ် သုအိၣ်ဒၣ်စၢၤအဂၤပှဲၤလီၤန့ၣ်န့ၣ် လီၤလီၤသးဝ့ၢ်ဒီးဝ့ၢ်နၤ, တဒုးတၢ်န့ၣ် နၢ်ဟူလၢမုၢ်နုာ်တက့ၢ်န့ၣ် တၢ်တဲဒၣ် ထီၣ်ဝံထီၣ်နါကၠီၤလိၣ်ကၠီၤပၤအိၣ်တဂီၢ်က့ၤ, ဆိကမိၣ်ဆိကမးလဲၣ် ပကလဲၤဒုးဧါ, ပမ့ၢ်တဒုးဘၣ်ဒုးလၢခံဒုး ပဖိပလံၤသုးမုၢ်သံၣ်ဘိဒူသဝီမ့ၢ်ဟဲအိၣ်ဖဲအံၤဒုး ကဘၣ်ကီဘၣ်ခဲ ပှၤက့စ့ၣ်ဒီး ပှၤဟးလူၤမၤရှဲက့ၤတၢ်လၢတၢ်ကျဲယဲဒီး နၢ်ဟူတၢ်ယဲဒီး မၤသးသူၣ်ပိၢ်ထီၣ်သးပိၢ်ထီၣ်ယဲနီၤ. တၢ်မ့ၢ်ထီၣ်တဒုန့ၣ်အိၣ်လီၤန့ၣ်နီၤ, အိၣ်လီၤယီၤထီၣ်လၢမုၢ်နုာ်တကဲး. ဖဲန့ၣ် က့စ့ၣ်န့ၣ်တဲအီၤ ဟံးန့ၢ်ယၤကျဲနီၤ, မ့မ့ၢ်ယၤဒုးဘၣ်လဲၤလီၤ, ပကဲပှၤသုးဖိနီၤ, စီၤပၤမၢလီၤပှၤဒီးဘၣ်မး. က့စ့ၣ်လဲၤဝဲဒီးန့ၣ်နီၤ, အဝဲန့ၣ်ဒုးသ့ၣ်ညါဝဲလံ, လဲၤဒုးမ့ၢ်န့ၢ်ဒုး ကပာ်တဲက့စ့ၣ်ဖဲန့ၣ်လီၤ, မ့ၢ်သံအပှၢ်ဒုးတခဲလၢာ်က့စ့ၣ်ဘၣ်. တုၤလီၤဝဲဒၣ်လၢ တၢ်တဲဒၣ်ပှၢ်ဒိၣ်ပှၢ်ယိာ်တဘ့ၣ်နီၤ, ပှၢ်ပှၢ်ဘ့ၣ်ဒုးတပြံဘၣ်နၤဧၢ, ပှၢ်ပှၢ်ဘ့ၣ်ဒုး ကွၢ်သ့ၣ်တခိၣ်ဒိၣ်တခိၣ်ဒိၣ်, ကွၢ်န့ၣ်ဘၣ်ယီၤထီၣ်က့ၤကိးနၤဧၢ, တဖုဘၣ်တဲဒၣ်နီၤ, ပကၠီထံလီၤပၠးရီၤရၤ ရီၤရၤဆီဆဲးဆီဆဲး. ဖဲန့ၣ်န့ၣ်န့ၣ်နီၤ အဝဲသ့ၣ်နုာ်လီၤဝဲဒီးတိၢ်ဝဲဒၣ်ဒီးဘၣ်ဃးလၢ ထီၣ်ဝံထီၣ်နါစီၤပၤအလီၢ်အကျဲလီၤ. ထီၣ်ဝံထီၣ်နါစီၤပၤဒုးတိၢ်ဝဲဒံးဘၣ်နၤဧၢ. တဘျီန့ၣ်န့ၣ် အဝဲသ့ၣ်အိၣ်ဘှံးအိၣ်သါဖဲ သ့ၣ်ခီၣ်ထံးဝၣ်ခီၣ်ထံးဖဲန့ၣ် အိၣ်မးထဲလၢၢ်ထဲလ့လီၤန့ၣ် တဲဝဲဒၣ်. ပှၢ်ကွၢ်လၢၢ်လ့ကပၤန့ၣ်ဒီး ပှၤပိာ်မးလၢက့ၤလၢနက့ၤ ဒီးက့စ့ၣ်ဒီး ယဲန့ၣ်တဲတကိးဝဲဒၣ်နၤဧၢ, ဘၣ်ဒီးထီၣ်ဝံထီၣ်နါတဆၢအံၤဒုး ကၠီၤလိၣ်ကၠီၤပၤလၢတက့ၤဒုး ကမၤလိအပျဲၢ်အဘီၣ်လၢ တၢ်တငီၢ်တၢ်တဘၣ်ဘၣ်လၢ ပိာ်လ့ပိာ်လၢန့ၣ်ဒီဒူၣ်န့ၣ်, တဲတကိးပိာ်တကိး တဲတကိးပိာ်တကိး ယါဘျီန့ၣ် မုၢ်နၤယီၤထီၣ်ဒီး အဝဲသ့ၣ်ပူၣ်လီၤမ့ၣ်အူနၤဧၢ. အဝဲသ့ၣ်ပူၣ်လီၤမ့ၣ်အူနၤဧၢ, ဘၣ်ဃးလၢဖးကိာ်န့ၣ် ထံၣ်ဒီးတၢ်လံနၤဧၢ, ပှၢ်ဖးဆူၣ်နၤက့ၤနၢ်ဟူဒီးတၢ်လံနၤဧၢ. ထံၣ်ဝဲထီၣ်ဖးဒိၣ်နၤပြံဒုဘၣ်, မဲာ်ချံဂီၤအူကျါ, ဟဲတငီၢ်ထံးဝဲအဝဲသ့ၣ်န့ၣ်, ဘၣ်ဃးလၢ ယဲအပှၤန့ၣ် ဘၣ်ဒိဝဲန့ၣ်တဂၤ အဝဲထံၣ်ဆိဝဲညါန့ၣ်မ့ၢ်နီၤ. ဖဲန့ၣ်ဘျီလဲၤတဲကဆူဒၣ်လၢအပၢ်နၢ်ပူၤနၤဧၢ, လၢက့စ့ၣ်နၢ်ပူၤန့ၣ်, တဲကဆူဒၣ် နံၤနူၤ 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 တပျၢ်လီၤန့ၣ်နီၤ, က့စ့ၣ်န့ၣ်တဲန့ၢ်ဝဲဒၣ်ယဲန့ၣ် တယံာ်ဘၣ်ဒုးတၢ်ဒုးအိၣ်ထီၣ်လီၤ လၢပဘၢၣ်စၢၤဒီးထီၣ်စီၤပၤဘၢၣ်စၢၤန့ၣ်, အဃိန့ၣ်န့ၣ် စံၣ်လီၤဘၣ်နခ့ စံၣ်လီၤဘၣ်နပှၤနီၤ. တဂီၢ်န့ၣ် အိၣ်လၢတၢ်ပလီၢ်လၢပဒီဒီး အပှၤဒုးပၢ်တအါဂၤယဲၢ်ဘၣ်. ကၠိဖိန့ၣ်ထီၣ်န့ၣ် ဟဲတငီၢ်တၢ်လံ, ဒ်သိးဖးကိာ်န့ၣ်ထံၣ်ဝဲအသိးန့ၣ် တငီၢ်ထးဝဲဒၣ်ဘၣ်ဃးလၢ ယဲပှၤတဂီၢ်န့ၣ် ဘၣ်ဝဲတဂၤန့ၣ် တဘှံးဝဲလၢလၢၢ်ကပၤန့ၣ် ပြးထးဝဲန့ၣ်. တဘျီန့ၣ် က့စ့ၣ်ဒီးယဲန့ၣ် ဝၢ်လီၤကျီဒုးဝဲဒၣ်ထီၣ်တဂီၢ်နၤဧၢ. ထီၣ်ဖးဒိၣ်ဟဲ ထီၣ်ဖိဟဲ ဝ့ၢ်ဖးတံၢ်လဲၤလဲၤ တဲဒၣ်ဒိၣ်တဒုဆံးတဒု ကွၢ်လၢလ့ဖီခိၣ်န့ၣ်, ကွၢ်စူၣ်မးတၢ်ဒုးတပြံဘၣ်နီၤ, မဲာ်ချံဂီၤအူနီၤ, ပှၢ်ယဲဒုးဖုထီၣ်လၢလ့ဖီခိၣ်အံၤလီၤနၤဧၢ. ယဲန့ၣ်လူၤဝဲလၢတၢ်ဖးဒိၣ်တဒုန့ၣ်မ့ၢ်နီၤ, သ့ၣ်ညါဝဲဒၣ်တၢ်ကက့ၤစံၣ်လၢအလီၢ်အကျဲလီၤ. အတၢ်စံၣ်နၤဧၢ, လူၤဝဲန့ၣ် က့စ့ၣ်န့ၣ်လူၤယဲလီၤနၤ. က့စ့ၣ်ဘၣ်ယိၣ်ဝဲလၢယဲကဘၣ်ဒိဘၣ်ထံးမ့ၢ်နီၤ, ခီပညီန့ၣ် တၢ်လၢသုးဖိသံၣ်ဖိလၢ တၢ်ပၢတၢ်ပြးဂၤမ့ၢ်ဟဲလၢနအိၣ်န့ၣ် နဘၣ်ကဟုကယာ်အီၤက့မ့ၢ်နီၤ, တၢ်သိၣ်တၢ်သီအိၣ်ယဲၢ် က့စ့ၢ်န့ၣ် လူၤဒီသဒၢဝဲဒၣ်ယဲၢ်န့ၣ်, ယဲၢ်ဧၢ ပျီသးဧၢ, ယဲၢ်ဧၢ ပျီသး. တဘျီန့ၣ် တဒါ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 နၤဧၢ, ယဲၢ်န့ၣ်န့ၣ် ချုးဝဲဒၣ်ထိးဖးဒိၣ်ဒုလီၤန့ၣ်နီၤ, သွဲၣ်ဝဲကိးနၤဧၢ. သွဲၣ်တဘျီန့ၣ် အတၢ်သံန့ၣ်နီၤ က့ၤသံဘူးထီၣ်ဝဲဒၣ်လၢ တဲန့ၣ်မးလၢ ထိးစီၤပၤဖးဒိၣ်ခီဒံးနၤဧၢနီၤ. ဝံထိးစီၤပၤဖးဒိၣ်န့ၣ် ပြံဒုဘၣ်, ဆၢထၢၣ်မၤတၢ်သိးပှၤကညီသ့က့, ဆ့ၣ်နီၤလွံၢ်ခီခီဒ်သိးထိးသ့က့နီၤ. တဘျီန့ၣ်နီၤ ကညီဝဲရုရုဖဲလီၢ်ခံန့ၣ် ယဲၢ်န့ၣ်ထံၣ်ဝဲလံနီၤ, လၢၢ်သွံၣ်တဖျၢၣ်, လၢၢ်သွံၣ်တဖျၢၣ်န့ၣ် အိၣ်မးဝါကျိၤကျါ သွံၣ်ယွၤလီၤရဲၣ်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 . တဘျီန့ၣ်နီၤ မ့မ့ၢ်လၢယဲၢ်ဒီးက့စ့ၢ်ဒုဒီး ကဝီၤဝဲဒၣ်ထိးမံၤဖးတံၢ်စီၤပၤဒုနၤဧၢ. တဒါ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  ပှၤထိးမံၤဖးတံၢ်စီၤပၤဒုန့ၣ် ခွဲးဝဲဒၣ်မ့ၢ်ဘၣ်ဒု ဘၣ်ဒီးဒု ယဲၢ်ဧါ က့စ့ၢ်အသံလီၤနီၤ, ပှၤဆူၣ်တၢ်အံၤ အမဲာ်န့ၣ်အ့ၣ်ငွဲလၢ်, တကဲထီၣ်ယဘၣ်နၤဧၢ တဲဒၣ်ခံတဘျီန့ၣ်, တဒါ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 ဒီး က့စ့ၢ်န့ၣ်န့ၣ်နီၤ ယဲၢ်တဂၤလဲၤကဘျီ ထိးဖးဒိၣ်ဒုမၤတဂၤဒုနးဝဲသု. တဘျီန့ၣ် ယဲၢ်န့ၣ်နီၤ လၢလၢၢ်သွံၣ်တဖျၢၣ်န့ၣ်ကဘၣ်န့ၣ် ဘိၣ်ထီၣ်ဝဲဒၣ်ဒီးအဆ့ကၤနၤဧၢ. က့စ့ၢ်ဒီးတပျီသူၣ်တပျီသးအံၤဘၣ်နီၤ, မ့ၢ်လဲၤဘိၣ်ထီၣ်ဒၣ်မနုၤမနုၤဒီးတပာ်သူၣ်ပာ်သးယဲၢ်ဘၣ်. က့စ့ၢ်ဒီးတဒါတီၢ်ဝဲဒီးထိးမံၤဖးဒိၣ်ဒုန့ၣ် မ့ၢ်သံဧါမ့ၢ်မူဧါဒု ယဲၢ်တခဲလၢာ်ဘၣ်. ယဲၢ်န့ၣ်ဟဲက့ၤစံၣ်ကဒါက့ၤဝဲလၢ အဝဲသ့ၣ်ဒုးတၢ်မုၢ်ကီၤလီၢ်ဖဲလ့ကတီၢ်ထံးသ့ၣ်ဒိၣ်ဝၣ်ဒိၣ်ကျါနၤဧၢ, ဖဲမ့ၣ်အူပူၣ်ခီထံးန့ၣ် ကိးထီၣ်ပျဲၢ်နၤဧၢ, ဖျီလီၤ တညဲဖျီလီၤ. တဘျီန့ၣ် တဂီၢ်န့ၣ်ဖျီနၤဧၢ, ဝ့ၢ် ဖဲဖဲန့ၣ် ဖုဝါခိၣ်မ့ၢ်ဂ့ၤ ဖါဆူၣ်ဖါကိၤဒီး က့စ့ၢ်အပျဲၢ်သုးခိၣ် 1200 သၢဂၤန့ၣ် ယၤတဘၣ်ဘၣ်နၤဧၢ, မ့ၢ်ဘၣ်ဖျီယၤတၢ်တဲတဘၣ်လဲၣ်. ပှၤဖါဆူၣ်ဖါကိၤဒုးလူၤဃုဝဲဒၣ်ကစၢ်စီၤပၤနၤဧၢ, က့စ့ၢ်န့ၣ် လူၤဃု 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 လူၤဃုနၤဧၢ, ထံၣ်က့ၤဝဲလၢအတၢ်သးပ့ၤနီၣ်သးနၤဧၢ, ဘၣ်ဘၣ်ဒိဘၣ်ထံးဖးဒိၣ်ညါ ခီၣ်ဒ့န့ၣ် သွံၣ်မးရဲၣ်ရဲၣ် အစုဒ့န့ၣ် ဘၣ်ဒိဘၣ်ထံးတဘှံးတဘှါယဲလီၤ. တဘျီန့ၣ်န့ၣ် ကိးဂီၤထီၣ်က့ၤဝဲနၤဧၢ, တၢ်ဂ့ၢ်တၢ်ကျိၤကဲထီၣ်သးယါလဲၣ်နီၤ. ကွၢ်ဝဲလၢန့ၣ်တကပၤန့ၣ်နီၤ ပှဲၤထိးဖးဒိၣ်တဒုနၤဧၢ, ကညီမးရူၤရူၤရူၤ, ဟဲတဖိထံးဝဲဒၣ်ဘၣ်လၢဖါဆူၣ်ဖါကိၤနၤဧၢ. တဖိန့ၣ် ပှဲၤဖါဆူၣ်လီၤထံးခံဖဲန့ၣ်ကြၢးပူၤ ဖါကိၤနာ်က့န့ၣ် တဒါကနိဝဲဒၣ်ထိးဖးဒိၣ်နၤဧၢ, ကနိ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  ဖုဝါခိၣ်နၤဆဲး, သုးခိၣ်ဖိ 1200 သၢဂၤနာ်က့န့ၣ်ဆဲး, ဒီးတဒါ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 ထိးဖးဒိၣ်တဒုန့ၣ်နီၤ, တုၤလၢလီၤဘှံးလီၤတီၤယဲလီၤ, ပှၤမၤအီၤဂၤအါလီၤမၤတပ့ၢ်လၢၤယဲဘၣ်, ဖါဆူၣ်ဖါကိၤခံဂၤန့ၣ်မးဖါဆူၣ်လံနီၤ. တၢ်ဃိန့ၣ် ပတဲလၢအဖုၣ်န့ၣ်န့ၣ်နီၤ ထိးဖးဒိၣ်တဒုသံဝဲဒၣ်ဖဲလီၤ. တဘျီန့ၣ် ဖါဆူၣ်ဖါကိၤန့ၣ် ကိးဂီၤထီၣ်က့ၤဝဲက့စ့ၢ်နၤဧၢ, ကိးဂီၤထီၣ်က့ၤဝဲ ဒုးအီက့ၤဝဲထံနိ ပှၢ်က့စ့ၢ်နီၣ်လီၤက့ၤသးကုကကွၢ်က့လီၤ. စီၤပၤယဲၢ်လဲၤက့ၤဖျီ, စီၤပၤယဲၢ်န့ၣ် ကိးသးဒီးပျဲၢ်ဘီၣ်တဲဖျီလီၤ မ့ၢ်ကလဲၤက့ၤဖဲလဲၣ်တဲတဘၣ်ဘၣ်. တဘၣ်နီတမံၤဘၣ် တၢ်ဆိကမိၣ်ဒုး အဘၣ်ဒိဘၣ်ထံးဒီးပိာ်ပခံတပ့ၢ်လၢၤဘၣ်, ကက့ၤထီၣ်ကဒါဝဲလၢနၤ က့ၤဒၣ်ဝဲတဘၣ်နီတမံၤဘၣ်. တဘျီန့ၣ် ယဲဒုးမ့ၢ်ဝဲလဲၣ်နီၤ, ယဲန့ၣ်က့ၤက့ၤလၢအသုးမုၢ်သံၣ်ဘိကျါနၤဧၢ, တဲဒၣ်ပိၢ်န့ၣ် က့ၤတုၤလၢသုးမုၢ်သံၣ်ဘိကျါန့ၣ် ဘၣ်က့ၤဝဲတဘျုးသီဖိညါ. ဘျီန့ၣ် ထိလီၤခိၣ်လၢ မုၢ်နုာ်ကစၢၢ်ခီၣ်ထံး မုၢ်နုာ်ကတၢၢ်တပၤလီၤ. တဘျီညါန့ၣ်န့ၣ်န့ၣ် အဝဲသ့ၣ်ထိလီၤခိၣ်တုၤလၢ ပကတဲဒ်မးလၢ မုၢ်နုာ်တပၤလီၤန့ၣ် ဒ်သိးဖုသးပှၢ်တဲအီၤန့ၣ်မ့ၢ်နီၤ, တၢ်သွၣ်ခိၣ်ဖးဒိၣ် တၢ်သွၣ်ခိၣ်ဖးဒိၣ်ဝံၤ ကွၢ်ဝဲထံၣ်ဘျီန့ၣ် တၢ်ဃံလၢလၢန့ၣ် ပှၤကညီခိၣ်ကိအိၣ် ပှၤကညီဃံအိၣ်ဒီလီၢ်လံၤလၢပျၢၤအိၣ် ကဆီဃံအိၣ်ဖဲန့ၣ် တကးဒံးဘၣ်န့ၣ် ဘီအပျၢ်အချံၣ်အလီၢ်လံၤဖီဃး တနီၤကဲထီၣ်ပၠးလၢၢ်ထူၣ်တဲဝဲ ကွၢ်ဝဲန့ၣ်နီၤ တၢ်ဃံတၢ်ကွဲကဆီကသံၣ်အဃံအိၣ်ဒီဒူၣ်နီၤ. ဖဲန့ၣ်ယဲန့ၣ်န့ၣ်နီၤ ပာ်လီၤဝဲဒၣ်လၢၢ်သွံၣ်တဖျၢၣ်န့ၣ် တတီၤဖဲသ့ၣ်ဖးဒိၣ်ချၢၣ်ဖးဒိၣ်သ့ၣ်တဖၣ်န့ၣ်အဖီခိၣ်န့ၣ် ဒီးတၢ်ဃံတပူၤန့ၣ်အဖီခိၣ်န့ၣ် တၢ်တဲဒၣ်တပျၢ်ဝဲန့ၣ်ဒ်လၢၢ်သွံၣ်တဖျၢၣ်န့ၣ် ယွၤဝဲရဲၣ်ရဲၣ်ရဲၣ် ဖဲဘၣ်ဝဲဒၣ်လၢၢ် ဘၣ်ဝဲဒၣ်လ့ ဘၣ်ဝဲဒၣ်တၢ်ဃံတၢ်ကွဲ လၢၢ်ထီၣ်ထံမတၤထံ လၢၢ်ထူၣ်စၢန့ၣ် လီၤပှံၤလီၤပှီၤက့ၤ ချၢၣ်တဆၢန့ၣ် သံဃ့ထးပၠးဒံး သ့ၣ်ဒိၣ်ဘၣ်ထီတဆၢန့ၣ် သံက့ၤကၠီ. ဖဲဖဲန့ၣ်န့ၣ်နီၤ ဝံၤတၢ်တဲဒၣ်လၢ ဟီၣ်ခိၣ်အဖီလာ်နၤဧၢ, လ့ဖးဒိၣ်ဘ့ၣ်ဘၣ်ဖီလာ်န့ၣ် တၢ်အုးဂီၤထီၣ်လံနၤဧၢ, ကိးဝဲလၢဖးဂီၤဖးဂီၤနၤဧၢ, တၢ်အိၣ်ဆိးတံၢ်ဃာ်လၢတၢ်ဃံတၢ်ကွဲအဖီလာ် ဂီၤထီၣ်တဘျီန့ၣ်နီၤ ပှၢ်သူၣ်ဖှံသးညီနၤဧၢ, ဝးခိၣ်ဝးနၢ်နၤဧၢ, ဒီးဒီဖးဒိၣ်တဘ့ၣ်န့ၣ် လၢအစုလိၤန့ၣ် ဟဲဂီၤမ့ၢ်ရူၤရၤရူၤရၤဝ့ၢ် ကွၢ်လီၤဝဲဒၣ် ဘၣ်လၢယဲမဲာ်န့ၣ် နံၤဒီးဝဲထံၣ်ဘျီန့ၣ် မဲာ်ချံအိၣ်မးဂီၤအူကျါတဲဒၣ် အမဲာ်လီၤကဲခီလီၤကဲ ပှၤမၤစၢၤယၤန့ၣ်နၤလီၤမ့ၢ်ဧါ. စီၤပၤယဲဒီးယၤလီၤ ယၤလီၤအံၤ နကဘၣ်ကဲန့ၢ်ယပျဲၢ်အီၤ နကဘၣ်ကဲန့ၢ်ယခိၣ်ဟံၣ်ဖီအီၤ. သ့ဝဲသု သ့ဝဲသု ပှၤအိၣ်ပသံၣ်လၢဟီၣ်ခိၣ်လာ်ဘျဲလံ လီၤဘဲအီၣ်တၢ်သူလီၤဘဲအီၣ်တၢ်သၣ်လံ. တဘျီန့ၣ်နီၤ ယဲန့ၣ် ဟ့ၣ်လီၤဝဲဒၣ်ကလုၢ်ဒီးအပျဲၢ်အဘီၣ်န့ၣ် ပှၢ်တလီၤဆီသ့ၣ်ညါပာ်ယဲဘၣ်. လၢကဆီခိၣ်န့ၣ် ကၢလီၤဝဲတကွံသၣ်န့ၣ် ကၢလီၤဝဲဒၣ်ဘၣ်ဃးလၢတၢ်သူတၢ်သၣ်န့ၣ် တၢ်အုးဒုးအီၣ်မးကြူးကြး ကြူးကြး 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 ပှၤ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  တအီၣ်ဘၣ်ဘၣ်ဖးယံာ်လံဒီး ကဲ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  ဘၣ်ပိာ်နခံလီၤ ကစၢ်ဧၢ ဘၣ်ပိာ်နခံလီၤ. အဃိဒီး စီၤပၤယဲန့ၣ်န့ၣ် ဒီးတဘျီန့ၣ် တၢ်အုးဖးဒိၣ်ဒုန့ၣ် ထိလီၤအခိၣ်ဒီးဟဲက့ၤကဒါက့ၤလီၤ. တဘျီညါန့ၣ်န့ၣ်န့ၣ် ဟဲက့ၤလၢကျဲဆၢကတီၢ်န့ၣ် ယဲန့ၣ်န့ၣ် ဆ့ၣ်နီၤဝဲဒၣ်လၢ မ့ၣ်အူပူၣ်ကပၤ ဖဲပှၤကါအီၣ်တၢ်ဖံးတၢ်ညၣ်ဒီး တၢ်အုးဒုန့ၣ် အီၣ်ဝဲဒၣ်အီၣ်ဝဲဒၣ်ဆၢကတီၢ်န့ၣ် ယဲန့ၣ်န့ၣ် တဲသကိးဝဲဒၣ်တၢ်အုးနၤဧၢ, ကဲတၢ်အုးဧၢနီၤ ပှၤကိးနၤလဲၣ် မ့မ့ၢ်လၢပၢတၢ်ဆှၢတၢ်စိၤလၢညါဒီး ဝ့ၤဝီၤဖဲမုၢ်နုာ်တကဲအံၤန့ၣ် ပှၤကိးယၤလၢတၢ်အုးစီၤပၤဖးဂီၤဖးဂီၤ, နဲမ့ၢ်ဘၣ်ကိးနၤလဲၣ်ကစၢ်ဧၢ, ယၤန့ၣ်ဘၣ်ကိးလၢယဲ ယဲတဲဝဲဒၣ်, ယဲဒုးတိၢ်နီၣ်ဘၣ်ညီက့ၤမး, ကဲကစၢ်ယဲဧၢ, ဘၣ်ဖိစၢၤမၤစၢၤနၤလဲၣ်, ဘၣ်ဟးတီၢ်နၤဟးကွၢ်နၤဟးလၢကဆီကိးမုၢ်နံၤကိးမုၢ်နံၤ, နတဒိးဒီးကသ့ၣ်နတဒိးတၢ်ဂၤယၤနီၤ တလိၣ်တီၢ်ယၤဘၣ်နီၤ, အဃိန့ၣ်ဒီးတၢ်မၤအိၣ်ဘၣ်လဲၤထီၣ်ဒုးဝဲဒုၣ်ဒါတၢ်လီၢ်တတီၤ တၢ်ဂ့ၢ်ကီတအိၣ်ဘၣ် တၢ်ဂ့ၢ်ကီတအိၣ်ဘၣ်, ကဲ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 , ဒုၣ်ဒါလၢကလဲၤထီၣ်ဝဲန့ၣ် အိၣ်ဖျဲၣ်တပၤလဲၣ်, အိၣ်လၢတၢ်ခၢၣ်သးန့ၣ်, မုၢ်ထီၣ်မုၢ်နုာ်ကလံၤစိးကလံၤထံးအခၢၣ်သး, အဝဲန့ၣ်နီၤ လဲၤမၤမ့ၢ်န့ၢ်န့ၣ်န့ၣ် ကွၢ်လၢနီၣ်ကဲအီၤ တၢ်သူတၢ်သၣ်တၢ်မနုၤအကွၢ်လၢနီၣ်ဝံၣ်န့ၣ်, မ့မ့ၢ်ယၤဒုးတၢ်မိၣ်အီသးလၢထီထံထီသၣ်နၤဧၢ တၢ်ကိးဝဲလၢပယီၤကျိာ်လၢတၢ်ယံၤ ထီထံဧါန့ၣ်မ့ၢ်နီၤ, ဒီးအဲၣ်ဒိးအီၣ်ဒီးတကွံသၣ်ပှၢ်တၢ်အုးန့ၣ် ပှၤဘၣ်ဒိအီတၢ်ယံၤလီၤ တၢ်အုးတဒု, တဘျီန့ၣ် စီၤပၤဖးဒိၣ်န့ၣ် စီၤပၤဖးဒိၣ်လဲၣ် ဝံသးစူၤ စီၤပၤယဲန့ၣ် သ့ဝဲသု သ့ဝဲသု တၢ်သ့ၣ်တဖၣ်န့ၣ် တၢ်ဂ့ၢ်ကီအိၣ်နီတမံၤဘၣ် အဃိန့ၣ်န့ၣ် တၢ်အုးစီၤပၤန့ၣ်န့ၣ် တၢ်ပာ်ပနီၣ်က့ၤအီၤလၢ စီၤပၤယဲအသုးကျိၤခိၣ်နၤဧၢ တဲဒၣ်, သုးဖးဒိၣ် ခီပညီန့ၣ် သုးခိၣ်ဖးဒိၣ်တဂၤအံၤလီၤ လၢကဘၣ်ဆှၢဝဲဒၣ်သုးဖိသံၣ်ဖိ, တဘျီညါန့ၣ်န့ၣ် ယဲန့ၣ်န့ၣ်နီၤ ကိးဖှိၣ်ရိဖှိၣ်လီၤသးသုးမုၢ်သံၣ်ဘိနၤဧၢ သုးခိၣ်သုးနၢ်န့ၣ် ခိၣ်နၢ်သုးမုၢ်သံၣ်ဘိပျဲၢ်သ့ၣ်ဧၢ, အဝဲတဘျီညါဒုး ပတၢ်မုၢ်လၢ်ပတၢ်မံမီၢ်ကလၢပှဲၤလီၤ. ဝဲဖးဂီၤစီၤပၤ တၢ်အုးစီၤပၤဝဲမ့ၢ်ဒုးစီၤပၤဘၣ်ဃးလၢ စီၤပၤဖးဒိၣ်မ့ၢ်န့ၢ်ဒုး ဘၣ်ဃးလၢ ကျိၣ်လၢစ့လၢဖိလၢမါတၢ်ထူးတၢ်တီၤတၢ်လီၢ်တၢ်ကျဲဒုးကွၢ်လၢသုဟံးမုာ်န့ၣ်, ပှၢ်တဘျီညါန့ၣ်နီၤ ပှၢ်သုးခိၣ်သုးနၢ်အဂၤဒုးနီၤ ပှၤနံၤကဝဲပျီၢ်ကဒီးနၤဧၢ သူၣ်ဖှံသးညီနၤဧၢနီၤ, တဂၤဂၤလၢကအကိးဝဲဒၣ်တၢ်အုးဖးဂီၤလီၤနီၤ. ဖဲန့ၣ်ဘျီတၢ်ဆၢကတီၢ်လဲၤပူၤကွံာ်တဆီတဆီဒီးတၢ်ဂၢၢ်ခါကတီၢ်ဟဲတုၤယဲၢ်, တဆီတဆီတဆီဒီးတၢ်ဆၢကတီၢ်ဘူးထီၣ်ဒီးဟဲက့ၤထီၣ်ဝဲတုၤထီၣ်လၢ စီၤပၤဖးဒိၣ်အခူအဝ့ၢ်တဘူးတယံၤလံ. တဘျီန့ၣ်န့ၣ် ယဲန့ၣ်န့ၣ်နီၤ မၤထီၣ်ဝဲဒ်လဲၣ်န့ၣ် တဲန့ၢ်ဝဲအသုးဖိလၢဒိၣ်ကတၢၢ်တၢ်လၢအဆံးကတၢၢ်တဂၤဒီးတဲဃုာ်ဝဲဒီးတၢ်အုးဖးဂီၤန့ၣ် အဝဲပကထီၣ်ဒုးဒီး စီၤပၤဖးဒိၣ်တဝ့ၢ်န့ၣ်နီၤ စီၤပၤဖးဒိၣ်န့ၣ် တဘၣ်မၤသံတဂ့ၤ ဖီၣ်မူဒံးန့ၢ်သးနီၤ. ပှၤဝဲအံၤကဘၣ်ထံၣ်ဘၣ်ဘၣ်ဃးလၢ တၢ်တၢ်မၤအၢမၤသီဒ်အဖိ အဖိမုၣ်သ့ၣ်တဖၣ် ဒီးအဖိလံၤသ့ၣ်တဖၣ် အသုးမုၢ်သံၣ်ဘိသ့ၣ်တဖၣ်လၢ အမဲာ်ညါမ့ၢ်နီၤ ကဘၣ်ထံၣ်ဘၣ်ဝဲလၢသးမၤန့ၣ်မ့ၢ်နီၤ. ပှၤ သုးခိၣ်သုးနၢ်အဂၤဒုးသးခုတၢ်ဖးဖၠါန့ၣ် လၢပိာ်ဝဲဒၣ်ယဲၢ်ခံန့ၣ်န့ၣ် တဘျီညါန့ၣ်န့ၣ်န့ၣ်နီၤ စီၤပၤဖးဒိၣ်န့ၣ်နီၤ ပှၢ်တၢ်လၢစီၤလိၣ်စီၤပၤအိၣ်ဒီးဟံးဒီးဟးဒီးတၢ်စိတၢ်ကမီၤအံၤလီၤဒီး မံမီၢ်တၢ်အံၤလီၤနၤဧၢနီၤ. မံမီၢ်ဝဲဒ်လဲၣ်န့ၣ်နီၤ လၢအတၢ်မံမီၢ်ပူၤန့ၣ် ပှ့ၢ်ထံၣ်ဝဲလၢတၢ်အုးနၤဧၢနီၤ. စီၤပၤဖးဒိၣ်ဒီးယၤဘၣ်လံ မ့မ့ၢ်တၢ်အုးဝဲဒုးမ့ၢ်ဂဲၤဆၢထၢၣ်က့ၤဒုး မတၤမးမၤတန့ၢ်ဘၣ် က့စ့ၣ်ဧါ က့စ့ၣ်ဧါ စီၤပၤမုၢ်ထီၣ်မုၢ်နုာ်အမၤတန့ၢ်နီတဂၤဘၣ် စီၤပၤဖးဒိၣ်နာ်က့မၤတန့ၢ်ဘၣ် ပှၤမၤန့ၢ်ဆၢန့ၣ် စီၤပၤဖးဒိၣ်လၢပျၢၤတဆၢလီၤမ့ၢ်နီၤ. တဘျီန့ၣ် စီၤပၤဖးဒိၣ်န့ၣ် မံဝဲဒ်လီၤန့ၣ်နီၤ ပှၢ်လၢတၢ်မံမီၢ်ပူၤန့ၣ်နီၤ လီဝါဒံးမး ပြဲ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 န့ၣ် တၢ်အုးဖးဒိၣ်ဟဲထီၣ်ဝဲဒၣ်ဒီးအသုးမုၢ်သံၣ်ဘိ တဲဒၣ်ကွၢ်လၢသုးတဆၢန့ၣ် တမ့ၢ်တၢ်အုးဘၣ်နၤဧၢ, အသုးတဆၢန့ၣ်လီၤဂာ်လၢ စီၤပၤယဲအပှၤနၤဧၢနီၤ. စီၤပၤဖးဒိၣ်ပၢၢ်လၢတၢ်မံမီၢ်ပူၤနၤဧၢနီၤ, ပၢၢ်ထီၣ်ဝဲဃဲ ဃ့အီၣ်မၤထံထုးတလုာ်မးတဂၤန့ၣ် ဖဲဖဲန့ၣ်ဘျီန့ၣ် သုးခိၣ်သုးနၢ်သ့ၣ်တဖၣ်န့ၣ်နီၤ ကးဒီးကးကိးဘီတၢ်နၤဧၢ, လၢတၢ်ဂ့ၢ်ဟဲကဲထီၣ်သးကလဲၣ်ကလဲၣ်ဒီးတဲပၠးဝဲ လၢတၢ်မိၢ်ပူၤတဆီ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 နၤဧၢ. ဖိလံၤသ့ၣ်ဧၢ, လၢမုၢ်ခံတၢ်နၤန့ၣ် ကိးဖှိၣ်လီၤဝဲဒၣ်သုးခိၣ်သုးနၢ်သ့ၣ် ဖိမါသ့ၣ်ဒီးသုးမုၢ်သံၣ်ဘိသ့ၣ်, မ့မ့ၢ်သးတၢ်မံမီၢ်ဝဲ မ့မ့ၢ်ပတၢ်မ့ၢ်တၢ်တီဒုး သးဘီမုၢ်ဒုးကကတၢၢ်လီၤ. ဝဲဒုးပှၤမၤစၢၤတိစၢၤသးတအိၣ်လၢၤဘၣ်. ဖဲဖဲန့ၣ်တဘျီန့ၣ် သုးခိၣ်သုးနၢ်ဂုၤအဂၤဒီးအဲၣ်ဒိးသ့ၣ်ညါက့ၤ မံမီၢ်တၢ်မနုၤမတၤဒီးဝံဧိၤမီၢ်ဧိၤနၢ်ကဒွးန့ၢ်အီၤဒီးအိၣ်က့ၤ တဲပၠးဝဲတၢ်မံမီၢ်န့ၣ် တမံမီၢ်တၢ်အါဘၣ်, မံမီၢ်ဝဲဒၣ်တၢ်အုးဖးဒိၣ်ဒီး ညါကလၢအဖံအဖုအကၠိပှၤတဲတ့ၢ်န့ၢ်အီၤတဒုန့ၣ်နီၤ, ဂဲၤဆၢထၢၣ်က့ၤလၢတၢ်သွၣ်ခိၣ်အဖီလာ်နီၤ, ဂဲၤဆၢထၢၣ်က့ၤလၢတၢ်သွၣ်ခိၣ်အဖီလာ်ဒီး ကဟဲက့ၤဒုးအီၤမးနီၤ. တၢ်အုးဒုန့ၣ်ဒုးဂဲၤဆၢထၢၣ်ဝဲတန့ၢ်ညီညီဘၣ်ယဲ, ပှၤအိၣ်ဆိးတံၢ်အီၤလၢသွၣ်ခိၣ်ဖီလာ်ဒီးသ့ၣ်ဒီးချၢၣ်ဒီဒူၣ်ဒီထၢယါန့ၣ်, အနတဲတသ့ဘၣ်နီၤ, တဘျီန့ၣ်န့ၣ်နီၤ, တဲမးတကတၢၢ်ဒံးဘၣ်လၢ အဝ့ၢ်ခိၣ်ဒူန့ၣ်န့ၣ် တဲဒၣ်နီၤ ပဝ့ၢ် တၢ်တဲလၢယဲအပှၤန့ၣ် အထီၣ်လံနၤဧၢ, တကးဒံးဘၣ်နၢ်ဟူဝဲဒၣ်တၢ်အုးဖးဒိၣ်အကလုၢ်နၤဧၢနီၤ, ပှၤတၢ်အုးဖးဒိၣ်အကလုၢ်န့ၣ် သီၣ်လီၤဆီမးနီၤ, ကိးဒ်တၢ်အုးထံထံဒီးပှၤကညီထံထံနၤဧၢ, ဟ့ၣ်ဒီးတၢ်ကလုၢ်လၢထီၣ်ထီၣ်ထီၣ်န့ၣ်, တဘျီန့ၣ် အဝဲသ့ၣ်နာ်က့န့ၣ် ဟံးလီၢ်ဟံးကျဲဟံးထီၣ်စုကဝဲၤ လၢကထီဒါဒုးတြီဆၢက့ၤတၢ်က့ၤလီၤ. တဘျီန့ၣ်န့ၣ် တၢ်အုးဖးဒိၣ်ဒီးပှၤ ပှၤကျီတနုာ် ပှၤမၤဝဲတၢ်န့ၣ်နီတမံၤ, ထီၣ်တဘျီန့ၣ်နီၤ ပှဲၤဖျဲၣ်ဒီးဖျဲၣ် ချ့ဒီးချ့ ဒီးစိဒီးကမီၤဆူၣ်က့ၤနီၤ, ကျီတၢ်ထံထံန့ၣ်လီၤ ဒ်သိးလီၤဖျးတၢ်လီၤဝါဒ်န့ၣ် ဘၣ်ဝဲဒၣ် အဝဲဒၣ်တီၤကပၤဒီးလီၤပှီၤတြဲၤလီၤပှီၤဒီးပှၤထီၣ်နုာ်ဝဲကွ့ၢ်ကွ့ၢ်န့ၣ် တဘျီန့ၣ် သုးမုၢ်သံၣ်ဘိလၢ စီၤပၤဖးဒိၣ်န့ၣ်နီၤ လၢစ့ၢ်ကီးအမတၤသုးကျိၤလၢလီၤဆီအဟဲက့ၤနာ်က့န့ၣ်နီၤ, တြီဆၢဝဲဒၣ်စီၤပၤဖးဒိၣ်အဝ့ၢ်တန့ၢ်လၢၤဘၣ်နီၤ, ပဝ့ၢ်တဘျီန့ၣ် ထီၣ်အီၣ်ဝဲတၢ်လီၢ်နၤဧၢ, တၢ်အုးဖးဒိၣ်န့ၣ် ဒီးစီၤပၤယဲအပှၤတဂီၢ်န့ၣ် ထီၣ်ဝဲတၢ်လီၢ်တၢ်ကျဲထီၣ်ဒီးကဆီထီၣ်ဒီးကသ့ၣ်တဘျီန့ၣ် ပတဲက့ၤလၢအဖုၣ်န့ၣ်နီၤ, စီၤပၤဖးဒိၣ်အဝ့ၢ်ခိၣ်ဒူလီၤပှီၤဝဲဒၣ်ဖဲန့ၣ်လီၤ. မ့မ့ၢ်လၢစီၤပၤဖးဒိၣ်ဒီးအဖိအလံၤတနီၤပျဲၢ်ဘီၣ်သုးခိၣ်သုးနၢ်လၢ သူၣ်တီသးတီဖျဲးဒီးတနီၤနၤ ဂုၤလီၢ်ဂုၤကျဲ တၢ်တၢ်ခူသူၣ်အိၣ်က့ၤလီၤ စီၤပၤအဝ့ၢ်ဖီလာ်နာ်က့, တမ့ၢ်လၢနုာ်တၢ်ထီဘိဒီးတၢ်ခူသူၣ်တအိၣ်ဘၣ်တမ့ၢ်ဘၣ်. နုာ်ဝဲဒၣ်လၢတၢ်ခူသူၣ်အကျိၤအကျဲန့ၣ် စံၣ်ထီၣ်ဝဲဒၣ်လၢဝ့ၢ်လီၢ်ခံပှၢ်တကပၤဒီး စံးဝဲဒၣ်ဒီးအပှၤတဂီၢ်န့ၣ်ဒီး စံၣ်ဝဲတဘၣ်ဘၣ်, မ့ၢ်စံးလၢကလံၤစိးဒီးဒုၣ်ဒါ, စံးလၢကလံၤထံးဒီးဒုၣ်ဒါလီၤဘျီညါအံၤတၢ်, သ့ၣ်ညါပာ်ဝဲပှၤသးက့ၣ်အီၤပှၤတတီဒီးဘၣ်အိၣ်မးနီၤ, စံၣ်ထီၣ်လၢမုၢ်ထီၣ်တကပၤဒီးဒုၣ်ဒါ, စံၣ်လီၤက့ၤဝဲဒၣ်လၢမုၢ်နုာ်လၢ က့စ့ၣ်အအိၣ်တကပၤလီၤ. ဖဲန့ၣ်တဘျီန့ၣ် ဖျီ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  မ့မ့ၢ်လၢ စီၤပၤယဲန့ၣ် ဃုဝဲဒၣ်စီၤပၤဖးဒိၣ်လံနၤဧၢ, ဖီၣ်န့ၢ်ဝဲဒၣ်စီၤပၤဖိအလံၤတစှၤဘၣ်, သးပ့ၤနီၣ်တဲနီၤ ဘၣ်ဃးလၢစီၤပၤဖးဒိၣ်န့ၣ် ဖဲစံၣ်ဆၢကတီၢ်န့ၣ် ကိးဝဲဒၣ်ဒီးအဖိမုၣ်တဂၤလီၤမးနီၤ, ကိးလၢတမ့ၤတဂၤန့ၣ် လဲၤလီၤဝဲဒၣ်လၢမုၢ်နုာ်တက့ၢ်န့ၣ်မးနီၤ. မ့မ့ၢ်လၢစီၤပၤယဲန့ၣ် ဃုဘၣ်ဘၣ်ဃးလၢ တၢ်ပိာ်မုၣ်တမ့ၤလၢကွၢ်ဂ့ၤန့ၣ် ဃုဝဲတဘၣ်ဘၣ်နီၤ, ဃုဝဲဒၣ်စီၤပၤဖးဒိၣ်တဘၣ်လၢၤဘၣ်, ဃုဝဲဒၣ်သုးမုၢ်သံၣ်ဘိလၢဖျဲးဖျဲးလၢနၢၤတ့ၢ်အီၤလၢအဖိသၣ်ဆၢန့ၣ် ဃုတဘၣ်ဘၣ်နၤဧၢ. ခီပညီအဖိသၣ်ဂၤအိၣ်ဒီးတၢ်ဂဲၤလိာ်ကွဲဒီးပှၤသုးမုၢ်သံၣ်ဘိသုးခိၣ်သုးနၢ်လၢမၤဝဲတနၢၤဘၣ်အိၣ်မးယဲအံၤ. တဘျီန့ၣ်န့ၣ်နီၤ စီၤပၤယဲန့ၣ် ပှၤသးတဂ့ၤတၢ်ဘၣ်နၤဧၢ, စီၤပၤဖးဒိၣ်လဲၤကဒီးဖဲလဲၣ်အံၤ. တဘျီန့ၣ် ဃုဝဲတဘၣ်ဘၣ်နီၤ, ဃုထီၣ်ထီၣ်ဃုလီၤလီၤ ဃုဝဲတဘၣ်တပိာ်လၢၤဘၣ်, နာ်က့ဒီးအဝဲသ့ၣ်န့ၣ်နီၤ ရၤလီၤက့ၤတၢ်ဂ့ၢ်တၢ်ကျိၤလံာ်လဲၢ်တၢ်ပနီၣ်သ့ၣ်တဖၣ်လၢ စီၤပၤယဲန့ၣ် မၤနၢၤက့ၤဝဲဒၣ်စီၤပၤဖးဒိၣ်ဒီး ကဲထီၣ်ဝဲဒၣ်စီၤပၤဖးဒိၣ်လၢ အဝဲဒၣ်တၢ်လီၢ်တၢ်ကျဲတၢ်ပၢတၢ်ပြးဝဲန့ၣ်လံနီၤ. တဘျီန့ၣ် ယဲန့ၣ်န့ၣ် တၢ်ပာ်ပနီၣ်က့ၤလၢ emperor ခီပညီစီၤပၤဖးဒိၣ် လၢပၢဝဲဒၣ်ဘီမုၢ်တဘျုးဘ့ၣ်မးနီၤ. မ့မ့ၢ်ပၢဘီမုၢ်တဘ့ၣ်လီၤန့ၣ် ပကိးလၢ king စီၤပၤယိလီၤမးနီၤ. အံၤကကဲထီၣ်လၢစီၤပၤဖးဒိၣ်လံနီၤ. တဘျီန့ၣ် အခီၣ်ထံးန့ၣ် အိၣ်ဒီးတၢ်အုးဖးဂီၤ တၢ်အုးဖးဂီၤနီၤ. ပၢဆှၢဝဲဒၣ်ဖဲန့ၣ် ပှၤဟ့ၣ်လီၤဝဲတၢ်ထူးတၢ်တီၤဒုးဘၣ်ဂီၢ်က့ၤလီၤ. တၢ်မီၢ်န့ၣ် လုၢ်လၢ်လၢအအၢဒီးအိၣ်က့ၤ လုၢ်လၢ်လၢအဂ့ၤဒီးအိၣ်က့ၤလီၤ. တၢ်နီၤ ထီၣ်လၢခိၣ်ထီၣ်လၢနၢ်လီၤ ဟံးစိဟံးကမီၤ တဘျီညါန့ၣ်န့ၣ်နီၤ ဘၣ်ဃးလၢစီၤပၤဖးဒိၣ် ပကိးလၢစီၤပၤဖးဒိၣ်ဖဲနီၢ်မံၤဝဲလဲၣ်, က့စ့ၣ်အစီၤပၤဖးဒိၣ်န့ၣ်မးနီၤ. ထိလီၤခိၣ်လၢက့စ့ၣ်တၢ်လီၢ်တၢ်ကျဲတဖၣ်လီၤန့ၣ် လူၤဃုလူၤစးဝဲဒၣ်က့စ့ၣ်လီၤ. လူၤဃုလူၤစးဒီးပှၤန့ၢ်အီၤတဘၣ်တဘိယဲၢ်ဘၣ်, ဒူဖိတဝီဖိအိၣ်တနီၤယဲၢ်လၢက့စ့ၣ်တၢ်ပၢန့ၣ်, ဒီးအဝဲဒၣ်ပျၢ်လီၤအပှၤဒုး ပတဲတမးလၢ angle တဘျုးပာ်နီၤ, လၢန့ၣ်တပာ် လၢအံၤတပာ် လၢန့ၣ်တပာ် န့ၣ်တပာ် ဃုဖဲက့ၤတၢ်ကစီၣ်န့ၣ်လၢပှၤတထံၣ်က့စ့ၣ်ဘၣ်. ဆိကမိၣ်ဒုးက့စ့ၣ်ဒုးလဲၤနီၢ်ကီၢ်လၢ တ တၢ်ဒူတၢ်ကိးဒီးတကါအကျါလၢတၢ်အုးဖးဒိၣ် လၢထီးမံၤဖးဒိၣ်လၢနပၤ တတဘၣ်ဘၣ်နီၤ. တၢ်သ့ၣ်တဖၣ်ဒုးတၢ်ဘၣ်ယိၣ်အိၣ် နပှၤဝဲလဲၤကြီသ့ ပှၤဝဲဖးဒူတဂၤအံၤလီၤ. တၢ်မုၢ်လၢ်ဒီးအဂုၤအဂၤတအိၣ်လၢၤဘၣ်, အိၣ်က့ၤစ့ဆ့လီၤ. နာ်က့တၢ်မုၢ်လၢ်မးတအိၣ်ဒိၣ်ဒိၣ်ဘၣ် စ့ဆ့အိၣ်န့ၣ်နီၤ. ဘၣ်တဘၣ်စ့ဆ့န့ၣ် ဟဲက့ၤဒုးဝဲကန့ၢ် ယတၢ်အုးဖးဒိၣ်ဒုးတဲတဘၣ်ဘၣ်. နာ်က့န့ၣ် အဝဲသ့ၣ်ထိလီၤခိၣ်ဒီးလူၤဃုဝဲဒၣ်စ့ဆ့တဆီတဆီဖဲန့ၣ်လီၤ. ပှၤနၤ တၢ်တဲလၢ စီၤပၤစ့ဆ့န့ၣ်နီၤ လၢတၢ်ဒုးတၢ်ယၤအပူၤဒုးလၢမုၢ်နုာ်ခံလီၤတကပၤ, တဘျီညါဒုးကစၢ်အိၣ်ဆူၣ်အိၣ်မုာ်ထီၣ်ကယဲၢ်လံနီၤ. ဖဲလဲၤတိဝဲဒၣ်ဒီးထီးမံၤစီၤပၤသ့ၣ်တဖၣ်န့ၣ်နီၤ ကစၢ်သးပ့ၤနီၣ်ညီသးဖဲန့ၣ်တပျၢ်ယဲၢ် ဒီးတၢ်တဲဒၣ်န့ၣ်နီၤ မ့ၢ်ဘၣ်ဃးလၢ စီၤပၤစ့ဆ့ဒီးဖုဝါခိၣ်ဒီးတၢ်ဖးဒိၣ်ခံဒုန့ၣ်မ့ၢ်နီၤ, ဖးဆူၣ်ဒီးဖးကိၤန့ၣ်, ဒီးပျဲဖဲသုးခိၣ်သုးနၢ်တကထိခိၣ်တဂၤခံဂၤန့ၣ် ဆ့ၣ်နီၤတၢၣ်ပီၣ်တဲသကိးဝဲဒၣ်နၤဧၢ, မ့ၢ်ဘၣ်ဃးလၢ စီၤပၤယဲ စီၤပၤယဲမုၢ်ထီၣ်စီၤပၤတဂၤဒုး အတၢ်အိၣ်သးမၤသးဖျါလီၤဆီဒၣ်မးတဲဒၣ် မၤသးဒ်သိးကၠီၤထီၣ်ဝဲတၢ်တခါနီၤ တဲသကိးဝဲန့ၣ် ဒီးက့ၤဝဲဒီးအပျဲၢ်အဘီၣ်တဂီၢ်နီၤ. အဃိန့ၣ် ပှၤဝဲမ့ၢ်ပှၤဒ်လဲၣ်နီၤ, တအံးထွဲကွီၣ်ထွဲလၢနၤယ့ၢ်ဘၣ် ဖဲနဘၣ်ဒိဆၢကတီၢ်န့ၣ်, မ့မ့ၢ်ဒ်လဲၣ်မ့ၢ်ဒ်လဲၣ်ဒီး တၢ်ကူၣ်မ့ၢ်တဘျၢလၢနဖီခိၣ်ဘၣ်ဒီး မုၢ်တနံၤဒုး ဝဲကဘၣ်တူၢ်ဘၣ်ကီက့ၤဝဲလီၤမ့ၢ်နီၤ. တဲလိာ်သးပိၢ်လိာ်သးဘၣ်လၢ ယဲအဂ့ၢ်မ့ၢ်ဂ့ၤ တၢ်လၢကဲထီၣ်သးဒီးစ့ဆ့န့ၣ် ပှၤစံးဝဲစ့ဆ့န့ၣ် ဖုဝါခိၣ်စံးဝဲန့ၣ်, တမ့ၢ်ဘၣ်တၢ်ဒိၣ်စီၤပၤန့ၣ် ဖဲနလီၤဃံၤနသးပ့ၤနီၣ်သးန့ၣ် တၢ်မနုၤကဲထီၣ်သးနၤလဲၣ်. ပဝဲဖုဝါခိၣ် ထံၣ်အဂုၤအဂၤဘၣ် ထံၣ်လၢယဲန့ၣ်န့ၣ် ကၠီၤထီၣ်ဝဲတၢ်တမံၤ ဒီးဖျီလီၤ. မ့ၢ်တၢ်မနုၤမနုၤတဲတဘၣ် ဘိၣ်ဘံယဲတၢ်က့ညး ဒီးဘၣ်လၢထီးတံၢ်ဒုန့ၣ် တငီၢ်ဝဲဒၣ်န့ၣ်, တၢ်ဘျံးကဒံဘျံးကဒါ မၤကဒံမၤကဒါပှၢ်, တုၤလၢထီးတဒုအီၤဒုဒီး ကစၢ်လီၢ်ကစၢ်ကျဲယါန့ၣ်ဒီး တၢ်တနုာ်အီၤဘၣ်နီၤ ပှၢ်သးဆိကမိၣ်လၢသးသံဒံးဒီး တငီၢ်သးန့ၣ် သးပ့ၤနီၣ်သးဒီးလၢခံသူၣ်ကိးပၢၢ်ထီၣ်က့ၤသး, ပဝဲသ့ၣ်အီၤဘၣ်ကိၢ်ဘၣ်ဂီၤနဂီၢ်က့ၤလီၤ ဖုဝါခိၣ်န့ၣ်တဲအီၤန့ၣ်, ဒီးပတဲန့ၣ်မးလၢ စ့ဆ့န့ၣ်န့ၣ်နီၤ အိၣ်မူအိၣ်ဒါဖဲန့ၣ်ဒီး လူၤစ့က့ၤဝဲဘၣ်ဃးလၢ ဒီးတကးအခူဒီးတကးဝ့ၢ်န့ၣ် ပတဲန့ၣ်မးလၢစ့ထီၣ်ဖးအါလံမ့ၢ်နီၤ. ဖဲမုၢ်နုာ်တက့ၢ်န့ၣ်, ဒီးပကတဲက့ၤလၢ စီၤပၤဖးဒိၣ်အဂ့ၢ်အကျိၤတဘျီ, စီၤပၤဖးဒိၣ်ဒီးအဖိမုၣ်သမံၤဒီးအပျဲၢ်အဂီၢ်န့ၣ် ပှၤပာ်ဖးအါဖိယ့ၣ်န့ၣ်တဲ, စံၣ်ဝဲတဂီၢ်န့ၣ်န့ၣ် ထိလီၤခိၣ်လၢမုၢ်နုာ်တက့ၢ်ဒီးဖျီလီၤဒ်ညါန့ၣ်, ဒီးပကတဲက့ၤလၢယဲနၤဧၢ, စီၤပၤယဲန့ၣ်တဘျီညါန့ၣ်နီၤ ရၤလီၤဝဲလံာ် ရၤလီၤဝဲလဲၣ် ရၤလီၤဝဲ တၢ်ဂ့ၢ်တၢ်ကျိၤဆှၢဝဲဒၣ်ကသ့ၣ် ပှၤဒိးကသ့ၣ်လၢပှၤဆှၢလံာ်န့ၣ်, ကိးသတြီထီၣ်န့ၣ်, ယဲန့ၣ် ကဲထီၣ်ဝဲဒၣ်စီၤပၤဖးဒိၣ်လၢတၢ်ပၢတၢ်ပြး ကလံၤစိးကလံၤထံးမုၢ်ထီၣ်မုၢ်နုာ်ဒီး တၢ်လီၢ်ဝ့ၢ်ဖးဒိၣ်လံ, ယဲန့ၣ်ပၢဝဲဒၣ်လံမ့ၢ်နီၤ. ဖဲန့ၣ်ဒူဖိသဝီဖိတနီၤနီၤဒုဒီး သးခုကိးပသူမီၤဂိၢ်နီၤ, တနီၤနီၤဒုသးအုးနီၤ, တနီၤနီၤဒုဘၣ်သးလၢ စီၤပၤဖးဒိၣ်လီၤ, တနီၤနီၤဒုတၢ်ထံၣ်န့ၣ် ပှၤလၢမုၢ်နုာ်တက့ၢ်အီၤန့ၣ် ဘၣ်သးလၢစီၤပၤ စ့ဆ့န့ၣ် ကကဲထီၣ်စီၤပၤဖးဒိၣ်မ့ၢ် မုၢ်တနံၤန့ၣ် အဝဲသ့ၣ်တၢ်ထံၣ်ယၤန့ၣ် စ့ဆ့န့ၣ် သူၣ်ဂ့ၤသးဝါဒီးဒုးဒၣ်ဖျဲးက့ၤ. အဃိန့ၣ်န့ၣ် မ့ၢ်ပှၤဂုၤပှၤဂၤသ့ၣ်ညါဘၣ်နီၤ, ပှၤလၢသးမ့ၢ်တလီၤပလိာ်လၢ စီၤပၤယဲကကဲစီၤပၤဖးဒိၣ်ဘၣ်န့ၣ်နီၤ, တနီၤနီၤန့ၣ် ပှၤတၢ်မၤသံအီၤပတီၢ်မးအိၣ်ဒံး. လၢခံန့ၣ် သးလီၤပလိာ်ဂ့ၤ သးတလီၤပလိာ်ဂ့ၤန့ၣ် ပှၤဘၣ်အၢၣ်လီၤလၢစီၤပၤယဲန့ၣ်မ့ၢ်ဂ့ၤ, စီၤပၤဖးဒိၣ်လီၤ. ပှၢ်ယဲန့ၣ်န့ၣ်နီၤ အိၣ်ဝဲဒၣ်န့ၣ်တသ့ဘၣ်နၤဧၢ, တၢ်ဆၢကတီၢ်လဲၤပူၤကွံာ်အါနံၤအါသီလီၤန့ၣ် တန့ၢ်ဘၣ်ဝဲဒၣ်ဘၣ်ဃးလၢ စီၤပၤဖးဒိၣ်အဖိမုၣ်ပကိးလၢသမံၤဘၣ်န့ၣ်, ပှၤအိၣ်ဖှိၣ်လံနၤတဂၤန့ၣ် ကိးဖှိၣ်ရိဖှိၣ်သုးခိၣ်သုးနၢ်, ပှၢ်တဲလၢမုၢ်ထီၣ်မုၢ်နုာ်ကလံၤစိးကလံၤထံးနာ်က့န့ၣ်နီၤ တဘျီညါပာ်လီၤဝဲစီၤပၤလၢအသီလံ. စ့စ့ဒုးဒွးဝဲဒီး စ့စ့ဒီးပှၤတဂီၢ်ဒုးသံတ့ၢ်လၢတၢ်ဒုးပျီလံမ့ၢ်နီၤ, စီၤပၤယဲန့ၣ်ထံၣ်ဝဲယါန့ၣ် ပာ်လီၤဝဲလီၤန့ၣ် အိၣ်ဖှိၣ်ရိဖှိၣ်လီၤန့ၣ် တဲဝဲဒ်လဲၣ်န့ၣ် ပှၤ အဝဲဒုးသးကဲထီၣ်စီၤပၤဖးဒိၣ်ဒုးမ့ၢ်လံ. ဘၣ်ဆၣ်သနာ်က့ စီၤပၤဖးဒိၣ်လၢညါတဂၤန့ၣ် အကၠိၣ်သ့ၣ်ပတထံၣ်က့ဘၣ်, မ့ၢ်အသံအမူဒံးဧါ ပတဲတဘၣ်ဘၣ်အဃိန့ၣ်န့ၣ်နီၤ, ပကတၢၣ်ပီၣ်တဲသကိးဒီးလူၤကးဝဲဒူသဝီပူၤခဲလၢာ် ဒူဖိသဝီဖိခဲလၢာ် လၢကလံၤစိးကလံၤထံးမုၢ်ထီၣ်မုၢ်နုာ်လွံၢ်က့ဒဲးန့ၣ်နီၤ, မ့ၢ်နၢ်ဟူတၢ်ဂ့ၢ်တၢ်ကျိၤဧါ, ပှၤလၢဟ့ၣ်တၢ်ဂ့ၢ်တၢ်ကျိၤ တၢ်ကစီၣ်မ့ၢ်ဘၣ်န့ၣ်နီၤ, က့ၤဝဲထူပှဲၤကတံၤ က့ၤပှဲၤကတံၤယါန့ၣ်, တဘျီန့ၣ် သုးခိၣ်သုးနၢ်ပဒိၣ်ပှၢ်သ့ၣ်တဖၣ်တရၤလီၤဝဲသးန့ၣ် ဒီးပျဲၢ်တဘီၣ်န့ၣ်နၤ ပှၢ်လူၤဃုသ့ၣ်ညါတၢ်ဂ့ၢ်လီၤ တ့ၢ်ညါန့ၣ် လူၤဃု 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 လူၤကးကးကးဟ့ၣ်လီၤဝဲ ကျိၣ်ဖိစ့ဖိတၢ်ထူးတၢ်တီၤန့ၣ် ပှၤလၢဟ့ၣ်အီၤတၢ်ဂ့ၢ်တၢ်ကျိၤန့ၣ်, တုၤလၢဟဲက့ၤထံၣ်ဖှိၣ်ရိဖှိၣ်က့ၤသးဒီးစီၤပၤယဲတဘျီန့ၣ် ကစၢ်ဧၢ, န့ၢ်တၢ်ဂ့ၢ်တၢ်ကျိၤအဆၢဒုးထီၣ်တခါဃီလီၤ. စီၤပၤဖးဒိၣ်န့ၣ်တသံဒံးဘၣ်နီၤ. ဟံးမံတမံၤန့ၣ် အဖိမုၣ်တမဲာ်စ့ၢ်ကီးတသံဘၣ်နီၤ, ပိာ်ဝဲအပၢ်ခံလီၤ. ဒီးအပျဲၢ်အဘီၣ်လၢအဒုးတၢ်ဖျဲးတဘျုးဂၤညါ ဒီးသုးခိၣ်သုးနၢ်န့ၣ် ထိလီၤဝဲအခိၣ်လၢမုၢ်နုာ်တကပၤနီၤ, ဘၣ်ဆၣ်သနာ်က့တအိၣ်လၢဖဲမုၢ်နုာ်တၢ်ပၢတၢ်ပြးဘၣ်, လီၤဝဲဒၣ်လၢမုၢ်နုာ်ခံလီၤ. လၢက့စ့ၣ်လဲၤဝဲတၢ်မဲာ်ညါအလီၢ်န့ၣ်နီၤ, လၢဒီတကးအခူအဝ့ၢ် တၢ်သဝါတၢ်ဒိၣ်အလီၢ်အကျဲန့ၣ် တၢ်အဃိန့ၣ်ဒုးဒီးတၢ်လီၢ်သ့ၣ်တဖၣ်န့ၣ် မ့ၢ်ဆှၢနပှၤဒုး တၢ်ဘၣ်ယိၣ်လၢနပှၤအဂီၢ်အိၣ်နၤဧၢနီၤ. ဖဲန့ၣ်ဖဲစီၤပၤယဲတချုးဟ့ၣ်တၢ်စံးဆၢဒံးဘၣ် တဲထီၣ်တၢ်ဒံးဘၣ်န့ၣ် တၢ်အုၣ်စီၤပၤနၤဧၢနီၤ, ဝးအခိၣ်ဝးနၢ်ထီၣ်အုးထီၣ်ဝဲအဒီနၤဧၢ, ခရ့ ဒီတဘ့ၣ်ဃီလၢ ကၠီၤဝဲညီနုၢ်နီၤ, ဃးသံအိၣ်ဒီးတၢ်သူၣ်ဝံၣ်ဃ့ထီဘၣ်လၢအလိၤ. မ့မ့ၢ်ဒၣ်တပၤဒုးသးလီၢ်သးကျဲလီၤ, သးယီၢ်တ့ၢ်လၢအပူၤကွံာ်နံၣ်တဖၣ်နံၣ်န့ၣ် ယီၢ်န့ၢ်တၢ်တၢ်လီၤ. အဃိန့ၣ် နမ့ၢ်ဟ့ၣ်လီၤတၢ်ကလုၢ်ဒုးကစၢ်ဧၢ, သးကဒ်လီၤကဂဲၤလီၤ. တုၤလၢသးဟဲက့ၤန့ၣ် ကတဲာ်ကတီၤဘၣ်တၢ်အီၣ်တၢ်အီတၢ်သူတၢ်သၣ်ထီထံထါထံ, လၢသးကအီၣ်မူးအီပျီၣ်ဒီးအီၣ်ဒီးတၢ်သူဒီးတၢ်သၣ်အီၤနီၤ. ဖဲန့ၣ်တဘျီန့ၣ် တၢ်အုၣ်စီၤပၤန့ၣ်ကဖုလီၤနၤ. ဖဲန့ၣ်န့ၣ် စီၤပၤတၢ်န့ၣ်အိၣ်ခိးဒံးနီၤ, အိၣ်ခိးဒံးအိၣ်ခိးဒံး ဖးဂီၤမးနီၤ. အဃိန့ၣ်န့ၣ် ပကတၢၣ်ပီၣ်တဲတကိးဒံးနီၤ, မ့ၢ်ပကဘၣ်ဆှၢပပှၤပှဲၤကထိပှဲၤကယၤလဲၣ်တဲတဘၣ်ဘၣ်နီၤ. ဖးတၢ်အုၣ်န့ၣ်နီၤ, တၢ်အုၣ်စီၤပၤဒၣ်တလိၣ်ဆှၢလၢအကထိလၢအကယၤဘၣ်, ကလၢာ်ဂီၤကလီကျိၣ်လၢစ့ လၢာ်ဂီၤကလီတၢ်ဖိတၢ်လံၤ ကဘၣ်ဒိၣ်ကြီနပှၤလီၤ. အဃိန့ၣ် ဆှၢသးတဂၤဘၣ်လံ. မ့ၢ်ဆှၢနၤတဂၤဒုဒီး မ့ၢ်ကဲထီၣ်သးလၢတၢ်တလံၤတပျၢ်ဒု တၢ်တန့ၢ်လၢၤတၢ်စံးဆၢဘၣ်မးနီၤ, ဘၣ်ဆှၢဒီးခ့ဒီးပှၤလီၤ, မၤတဘၣ်ဘၣ်တၢ်လၢ စီၤပၤတၢ်မၤအံၤပှၤတမၤတဂၤဘၣ်နီၤ. ဝဲတၢ်အုၣ်ဒီးကနၣ်ဘၣ်ယဲနီၤ. အဒိဖးတၢ်အုၣ်ဖးဂီၤန့ၣ် လဲၤဖဲန့ၣ်ဒီး မ့ၢ်ဟဲကဲထီၣ်ပသးလၢတလံၤတပျၢ်ဒီး မ့ၢ်သံပူၤန့ၣ်န့ၣ် စီၤပၤယဲစ့ၢ်ကီး ကခိးတၢ်စံးဆၢဒီးတန့ၢ်ဘၣ်တၢ်စံးဆၢဘၣ်မးနီၤ. ဖဲန့ၣ်တဘျီန့ၣ် ယဲန့ၣ်န့ၣ်နီၤ ဃုထၢထီၣ်ဝဲသုးမုၢ်သံၣ်ဘိလၢဖျဲးဖျဲး သုးခိၣ်သုးနၢ်လၢဖျဲးဖျဲးဒီးအကစၢ်သ့ၣ်လဲၤဃုာ်လီၤ. မိၣ်သးလဲၤမၤန့ၢ်က့ၤတမံၤလၢအကစၢ်လီၤမးနီၤ, အဲၣ်ဘၣ်ဝဲနီတမံၤဖးဒိၣ်ညါ. ဖဲန့ၣ်တဘျီန့ၣ်နီၤ ထိလီၤခိၣ်ဒီးလီၤဝဲလၢမုၢ်နုာ်တဘၣ်လီၤ, လူၤဝဲဒၣ်စီၤပၤဖးဒိၣ်န့ၣ်လီၤ. ပှၤဒူဖိတဝီဖိနၤ လၢအဲၣ်ဘၣ်ကွံဘၣ်စီၤပၤဖးဒိၣ်နၤ, အိၣ်ဒီးအိၣ်က့ၤ, တအဲၣ်စီၤပၤဖးဒိၣ်ဘၣ်ဒီးအိၣ်က့ၤ, ဆှၢဝဲတၢ်ကစီၣ်တဆီတဆီန့ၣ်, ပှၤလၢကဲတၢ်မဲာ်အချံဆှၢန့ၢ်စီၤပၤတၢ်ကစီၣ်န့ၣ်, ပှၤမ့ၢ်ချုးအီၤဒုးသံလီၤ, တကးဒံးဘၣ်သံဃုာ်ဒီးအဖိဒီးအမါဒီးအထိၣ်ဒီးအဆီနၤ. ဖဲန့ၣ်တဘျီတၢ်ကစီၣ်န့ၣ်နီၤ လဲၤတဆီတဆီဒီးပှၤဒူဝီဖိလၢအဲၣ်ဘၣ်စီၤပၤန့ၣ်နီၤ လူၤထွဲဝဲစီၤပၤဖးဒိၣ်အခီၣ်လီၤနၤဧၢ, လူၤဝဲချုးက့ၤ, စံၣ်ဝဲတကီၢ်ကီၢ်, လူၤဝဲတကီၢ်ကီၢ် တဖီမ့ၤဖီထံလၢကျဲဘၣ်, တူၢ်ဆါသး. ဖဲန့ၣ်တဘျီန့ၣ်နီၤ တၢ်တဲဒၣ်ဒီးတၢ်ဂၢၢ်ဒီးတၢ်ဂၢၢ်ကတီၢ်ယဲန့ၣ်ဧါ. လူၤဝဲတုၤလီၤန့ၣ်နီၤ တဝီဖိအကျါတဂၤန့ၣ်နီၤ ဟဲတုၤဝဲလၢစီၤပၤဖးဒိၣ်န့ၣ်နီၤ ဆ့ၣ်နီၤဖီအီၣ်တ့ၤအီၣ်ဒီးအပျဲၢ်ဒီးဘီၣ်နၤဧၢ, တၢ်ချံၣ်ဒီးကၤပၠးဒီးဆ့ကၤကလၢာ်ကလၢာ်ယဲန့ၣ်, သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ပှၤ ကဝီၤစီၤပၤ တြီဃာ်စီၤပၤကနၤအံၤလီၤနၤ ဒ်သိးတၢ်ဒီသဒၢစီၤပၤန့ၣ် အဝဲသ့ၣ်လဲၤတုၤဝဲ အဝဲလဲၤတုၤဝဲဖဲန့ၣ်လီၤန့ၣ် သုးမုၢ်သံၣ်ဘိသ့ၣ်တဖၣ်ထိၣ်လၢဘီလၢနၤနၤဧၢ, နကလဲၤဖဲလဲၣ်, နမ့ၢ်မတၤလဲၣ်. အါ ယၤယမ့ၢ်တဝီဖိဖဲမုၢ်နုာ်တကဲန့ၣ်လီၤ, ယမ့ၢ်စီၤပၤက့စ့ၣ်အတဝီဖိလီၤ. ဒီးခဲအံၤကလဲၤတဲကျၢၤဘၣ်စီၤပၤဖးဒိၣ်တၢ်ဂ့ၢ်တၢ်ကျိၤလၢအရ့ဒိၣ်လၢအဂီၢ်မးနီၤ. ဖဲန့ၣ်နီၤ ပှၤဘ့ၣ်လီၤက့ၤအထၢၣ်မး ဘၣ်ယိၣ်လၢကပၤတဒီမးနီၤ. လီၤန့ၣ်ဟဲဝဲလီၤန့ၣ်နီၤ တဲဝဲန့ၢ်ဝဲစီၤပၤဖးဒိၣ်န့ၣ် စီၤပၤယဲဒီးအပှၤသုးမုၢ်သံၣ်ဘိ ပၣ်ဃုာ်ဒီးတၢ်အုၣ်စီၤပၤဖးဂီၤန့ၣ် ပိာ်ထီၣ်ဝဲနခီၣ်လီၢ်ဒီးလူၤဃုနသးသမူလီၤ. အဃိန့ၣ် တၢ်ဘၣ်ယိၣ်လၢနဂီၢ်အိၣ်, နမ့ၢ်အိၣ်သဒၢသးဒီးအိၣ်သဒၢ, နမ့ၢ်တအိၣ်သဒၢသးဘၣ် နမ့ၢ်တစံၣ်ခူသူၣ်ဘၣ်န့ၣ် မၤနခီၣ်မ့ၢ်ချ့, တုၤလၢနမ့ၢ်တုၤလၢက့စ့ၣ်အအိၣ်မးဒီး တၢ်ပူၤတၢ်ဖျဲးကကိညၢ်လၢနဂီၢ်လီၤ. ပှၤစီၤပၤဖးဒိၣ်နၢ်ဟူညါတဘျီန့ၣ်နီၤ ပှၤဘၣ်ကိၢ်ဒီးဘၣ်ဂီၤက့ၤ ကွၢ်ဃီၤဝဲအဖိမုၣ်မဲာ်န့ၣ်, အဖိမုၣ်န့ၣ်တဲအီၤဒ်လဲၣ်နီၤ, ပၢ်ဧၢ, ဘၣ်တဘၣ်န့ၣ် စီၤပၤယဲန့ၣ် လူၤဃုနၤလၢသးဃိလီၤ, ပျဲအိၣ်တ့ၢ်သးဖဲအံၤ, ယဲန့ၣ်မ့ၢ်ဟဲတုၤဒီး အဲၣ်ဂ့ၤတအဲၣ်ဂ့ၤ သးအိၣ်တအိၣ်ဂ့ၤ သးကအၢၣ်လီၤလၢသးကအဲၣ်အီၤ, ဒီးသးတမၢလၢအလိၤနၤဘၣ်, သးမ့ၢ်ကဲထီၣ်နီၢ်ပၤမုၣ်န့ၣ် ကကနၣ်သးကလုၢ်လီၤ. ဖိမုၣ်ဧၢ, တၢ်မၤပှၤတမၤယါန့ၣ်ဘၣ်, နပၢ်န့ၣ်တမ့ၢ်ဖိသၣ်တဂၤလၢကဘၣ်စံၣ်ဒုစံၣ်ဒါယဲဘၣ်, နပၢ်န့ၣ်အိၣ်ကတီၤသးခဲအံၤ, ဂံၢ်ဘါတလၢပှဲၤတထီၣ်ဘးဘၣ်, ဒီးသုးမုၢ်ဒီးသံၣ်ဘိန့ၣ်န့ၣ်, အဃိန့ၣ်ဒီးဂံၢ်ဘါမ့ၢ်အိၣ်န့ၣ်ဒုးကဘၣ်မၤန့ၢ်က့ၤကစၢ်လီၢ်ဆ့ၣ်နီၤလီၤ. ဖဲန့ၣ်တဘျီန့ၣ် နီၢ်ပၤမုၣ်ဖိန့ၣ် နီၢ်ပၤမုၣ်ဖိတမံၤအတၢ်ကတိၤန့ၣ် အပၢ်တဟံးန့ၢ်အီၤမးနီၤ. တဝီဖိတဂၤန့ၣ် က့ၤတဘူၣ်လၢၤယဲဘၣ်ဒီး ကဲက့ၤဝဲစီၤပၤအပျဲၢ်ခီၣ်ထံးဖဲန့ၣ်လီၤ, တမ့ၢ်သုးဘၣ်မးနီၤ. ကဖီတ့ၢ်အီၣ်မၤစၢၤစီၤပၤတၢ်ယါန့ၣ်, တဘျီန့ၣ် ဝံထီၣ်ကၠီဝဲစီၤပၤမ့ၢ်ဘိၣ်ထံဘိ, ဒီးမူထီၣ်က့ၤဝဲစီၤပၤကသ့ၣ်လၢအိၣ်ပိၣ်နီၤ အိၣ်ပိၣ်အိၣ်လွံၢ်ဒုဧါ ယဲၢ်ဒုဧါ ဒု 10 အိၣ်က့ၤ တဘျီန့ၣ်ဖျီလီၤနၤ မၤခ့ၣ်ခီၣ်ချ့မး, မုၢ်နၤဃီမုၢ်ဆါဃီတအိၣ်ဘှံးလၢၤဘၣ်နီၤ စီၤပၤဖးဒိၣ်ဒီးပှၤဒုးမံဝဲလၢ ကသ့ၣ်လ့ၣ်အဖီခိၣ် ကသ့ၣ်အဖီခိၣ်မးနီၤ, ဒီးအဖိမုၣ်သ့ၣ်ညါန့ၣ်လီၤ လဲၤဝဲတဆီတဆီနၤ တဘျီန့ၣ် ဘၣ်ဃးလၢယဲန့ၣ်န့ၣ် ပဝၤနၢ်ဟူတၢ်ဂ့ၢ်တၢ်ကျိၤအံၤလီၤနၤဧၢ, မ့ၢ်လဲၤန့ၢ်ဝဲဒီးယတဲတဘၣ်ဘၣ်. တဝီဖိသ့ၣ်တဖၣ်န့ၣ် အဲၣ်ဘၣ်စီၤပၤဖးဒိၣ် ဒီးလဲၤတဲကျၢၤစီၤပၤဖးဒိၣ်လၢ နလူၤက့ၤစီၤပၤဖးဒိၣ်တၢ်ဂ့ၢ်တၢ်ကျိၤလံ. ဘၣ်ဃးလၢတဝီဖိတဂၤလၢ လဲၤတဲကျၢၤဝဲဒၣ်စီၤပၤဖးဒိၣ်တၢ်ဂ့ၢ်န့ၣ် မ့ၢ်ဘၣ်လၢအတဝီတဖျၢၣ်န့ၣ် ဖးတၢ်အုးစ့က့ၤဝဲတနၤဃီဃီန့ၣ်လၢာ်ကၠီ, စးထီၣ်လၢဖံသးပှၢ်ဖုသးပှၢ်လီၤတုၤလၢ ဘံမုၢ်ဘံကၢ်အိၣ်ဖျဲၣ်သီန့ၣ် သံဝဲဒီတဝီန့ၣ် ဖးတၢ်အုးဖးဂီၤန့ၣ် တဒါဝဲတနၤဃီလီၤ. စီၤပၤတၢ်ကလုၢ်လီၤယဲန့ၣ်ဒီးမၤဝဲယဲန့ၣ်, သုးဖိသံၣ်ဖိလၢအဂုၤအဂၤလၢပိာ်ဝဲဖးတၢ်အုးခံ စီၤပၤခံမးတမၤဘၣ်တၢ်နီတမံၤဘၣ်. ဖးတၢ်အုးစ့တဂၤဃီလီၤ. ဒီးတဲဒၣ်မးတၢ်လဲၤခီဖျိတဆီတဆီဒီးလူၤဝဲစီၤပၤနၤဧၢ, မၤချ့ထီၣ်ဝဲခီနၤဧၢ, လွဲတလွဲ လွဲတလွဲ လွဲတလွဲ, ဒီးပကတဲက့ၤလၢ စီၤပၤဖးဒိၣ်တဘျီနီၤ. စီၤပၤဖးဒိၣ်န့ၣ် မၤချ့ဝဲခီအံၤလီၤ. တထံၣ်ညါန့ၣ် တမံအိၣ်တ့ၢ်လၢကျဲလၢၤဘၣ် ဃုဝဲဒၣ်က့စ့နၤဧၢ, လွဲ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 တုၤလီၤဝဲလၢ တၢ်တြီၤပူၤတြီၤနၤဧၢ, တဲဒၣ်ပိာ်န့ၣ် ပှၢ်တၢ်လီၢ်တတီၤဒုးလီၤတိၢ်လီၤဆီတၢ်မး တဲဒၣ်, ကွၢ်ဝဲလၢထိၣ်ဒ့ၣ်အမံၤ တမီၤတၢ်ဟူးတၢ်ဃီသ့ၣ်တဖၣ်န့ၣ် ဒီးအမံၤယဲၢ်, ကွၢ်ဒီးပှၤသ့ၣ်နီၤ တြီၤတြီၤအံၤန့ၣ် ကပိာ်ကပၤန့ၣ် အိၣ်ဝဲဒီးနီၢ်လါဟ့ အိၣ်ဝဲဒီးထံကျိဖိဃ့မး, ကွၢ်ဝဲယၢ်ခီယၢ်ခီန့ၣ်, ဘၣ်တဘၣ်ဒုးပှၤကအိၣ်ဖဲတဒူၣ်ဒူၣ်ဧါ လၢကွၢ်ထွဲမၤဘှါဝဲဆၣ်ဖိကီၢ်ဖိအံၤ, ဆၣ်ဖိကီၢ်ဖိဒီးလၢမုၢ်ထီၣ်မုၢ်ကလံၤစိးကလံၤထံးလၢန့ၣ်သၢက့ဒီး တထံၣ်ကဲနီတဘျီဒီး, မ့ၢ်ထံၣ်တဘျီတခီၣ်ဒီးကဲအံၤလီၤလၢနီၤ. တဘျီန့ၣ် စီၤပၤဖးဒိၣ်န့ၣ် တဲန့ၢ်ဝဲအပျဲၢ်အဘီၣ်န့ၣ် အပျဲၢ်အဘီၣ်ဒုးပှၤမၤသးဟးလၢပှၢ်ပူၤအသီအါညါန့ၣ်ဒီး မိၣ်သးအိးထီၣ်သးလၢတၢ်ဖံးတၢ်ညၣ်အံၤ စီၤပၤတဲဒၣ်တဘၣ်မၤယၤထီၣ်သုစုတဂ့ၤ, တဘၣ်မၤဆါဆၣ်ဖိကီၢ်ဖိသ့ၣ်တဖၣ်တဂ့ၤ. တဘျီလၢအဝဲသ့ၣ်နုာ်လီၤလၢတြီၤတခါနၤ နုာ်လီၤနုာ်လီၤနုာ်လီၤလီၤန့ၣ် ကွၢ်လ့ပာ်ဒီးလ့ လ့န့ၣ်ပာ်ဒီးလ့န့ၣ်နီၤ တဲဒၣ်နၢ်ဟူလၢကသ့ၣ်ခီၣ်နၤဧၢ, တဲဒၣ်ပိာ်န့ၣ် ကသ့ၣ်ခီၣ်သီၣ်ကျိးကျးကျိးကျး. ဖဲန့ၣ် စီၤပၤဖးဒိၣ်န့ၣ် ယူၤထီၣ်ဝဲစုလၢတၢ်ဒီသဒၢဒီးတၢ်ဟံးထီၣ်တၢ်စုကဝဲၤချံအီၤပျၢ်ဧိၤလၢ ကွၢ်ဝဲလၢလ့ဖီခိၣ်နၤ လၢစံၣ်တပၤထွဲတပၤန့ၣ် ကွၢ်ဝဲတဘျီန့ၣ် တဲဝဲန့ၣ် ပှၤထံၣ်ဝဲဒၣ်န့ၣ်နီၤ ထံၣ်ဝဲဒၣ်လၢ ပှၤကညီတဂၤ တဲဒၣ်ခိၣ်သၣ်ဝါဒီဖျၢၣ် ကွၢ်ဝဲထံၣ်ဘျီန့ၣ် လဲၤထီၣ်ကိးနၤဧၢ ဖဲအမိၢ်ပှၢ်တကုာ်လီၤနၤ လၢလီၢ်ခံ လၢစံၣ်တပၤထွဲတပၤန့ၣ် ပှၤဟဲထီၣ်ဒီဒူၣ်နၤ ဒီးချံတဂၤတခိၣ်တဂၤတခိၣ်တဂၤတခိၣ်နၤ ကၤဘၣ်ဒီးကူဒီးကၤန့ၣ် မၤန့ၢ်ဝဲလၢတၢ်ဘ့ၣ်တၢ်ကုလီၤ တဲဒၣ်နီၤ မ့ၢ်မၤန့ၢ်ဝဲလၢ တၢ်သူအဘ့ၣ် တၢ်ဖိတၢ်လံၤလၢဒိၣ်ဒိၣ်ဘ့ၣ်မးနီၤ ကလၢဒၢကဖူလူယဲၢ် ကၤဝဲန့ၣ် တၢ်ဂီၢ်ဘၣ်ယဲန့ၣ် တဘျီန့ၣ် ပညိၣ်လီၤဝဲအချံန့ၣ်နီၤ ချံဒုး ကွၢ်ဝဲထံကိၣ်ညီလၢအခိၣ် 100 200 နၤ ပညိၣ်လီၤဝဲန့ၣ် ဖဲန့ၣ်စီၤပၤဖးဒိၣ်န့ၣ်နီၤ ကွၢ်ဝဲ ပှၤတဖုမ့ၢ်ပှၤအၢ မ့ၢ်ပှၤဂ့ၤလဲၣ်နီၤ ကတဲာ်ကတီၤဆၣ်ဖိကီၢ်ဖိတၢ်လၢကျဲဒုးကနၤယဲၢ် ဖဲန့ၣ်စီၤပၤဖးဒိၣ်တဲန့ၢ်အပျဲၢ်န့ၣ်နီၤ ကဲဝဲဒုးမၤတဘၣ်ဘၣ် ပမ့ၢ်ဒုးဆၢဒီးပသံလီၤ ပမ့ၢ်တဒုးဆၢဘၣ်ဒီးပသံလီၤ အိၣ်တၢ်လီၢ်အံၤကမၣ်မးနီၤ ပှၤဒီးတအါတန့ၢ်ယဲၢ်ဘၣ် အါဒုးအါယဲၢ်နၤဂ့ၤ မ့ၢ်ထိၣ်ဒီးလၢတၢ်ဖီခိၣ်တဆၢဒုး တၢ်ဖီခိၣ်တဆၢန့ၣ်အါတလၢမးနီၤ ဖဲန့ၣ်န့ၣ် သုးခိၣ်သုးနၢ်လၢဒုးညီနုၢ်တၢ်ဖျဲးတဆၢနာ်က့န့ၣ် ထံၣ်တုၤလၢထံၣ်တၢ်သ့ၣ်တဖၣ်လီၤန့ၣ် ကၠီၣ်ထံသးလီၤနီၤ ပှၤကွၢ်ပှၤချံတဆၢန့ၣ် တမ့ၢ်ဒီး ပှၤချံမုၢ်ဆ့ၣ်မုၢ်ဂီၤလၢ ဒုးဘၣ်ဝဲဒီးဒုၣ်ဒါလၢပျၢၤသ့ၣ်တဖၣ်မးနီၤ ချံတဆၢတဘိတဘိန့ၣ် တဲဒၣ်တပြံဘၣ် ကနၣ်နၤအ့ၣ်ငွဲကလး ခိၣ်ပှၢ်ကနၣ်န့ၣ်တပြံဘၣ်နီၤ မ့ၢ်ဘၣ်နခိၣ်သၣ်ဂ့ၤဒုးဖျိးဒီဖျၢၣ်လီၤ ကွၢ်က့ၤစီၤပၤန့ၣ် မ့ၢ်စီၤပၤန့ၣ် ကဟ့ၣ်လီၤတၢ်ကလုၢ်ယၤလဲၣ်နီၤ သံက့ၤမူဒုးကဘၣ်ဒုးလီၤ တထံၣ်ညါဘျီဘျီန့ၣ်န့ၣ်နီၤ တၢ်တဲဒၣ်လၢ စီၤပၤန့ၣ်နီၤ ပှၤပာ်လီၤလၢဒီဟီၣ်တဲဒၣ် ထံၣ်ညါန့ၣ် သုးခိၣ်သုးနၢ်ဂုၢ်အဂၤသ့ၣ်တဖၣ်ကၠီၣ်ထံသးနၤဧၢ လၢအဝဲသ့ၣ်ဖ့ၣ်ထီၣ်ချံလၢကခးထီၣ်ဝဲယဲလီၤဒီး ပှၤအိၣ်လၢလ့ခိၣ်နာ်က့ ပာ်လီၤဒီယါန့ၣ်ဘျီန့ၣ်နီၤ အပျဲၢ်သ့ၣ်တဖၣ်န့ၣ် ပာ်လီၤဝဲဘီနၤချံပျၢ်လၢကၠီ ဖဲန့ၣ်ဘျီန့ၣ်လၢတၢ်ဖီခိၣ်န့ၣ်နီၤ ဖဲတၢ်ဝါခိၣ်တဂၤန့ၣ်မးနီၤ အပျဲၢ်ဂုၤဂၤဒီးခိၣ်ဝါအိၣ်သူအိၣ်ညါကၢ်အိၣ်ညါပှၢ်အိၣ် ပညိၣ်ထီၣ်ဝဲအစု မၤသီၣ်ထီၣ်ဝဲအကလုၢ် လၢကစၢ်ကျိးကစၢ်ကျးဒၣ်ဝဲယၤသၢနီၤ ဟ့ၣ်ထီၣ်တၢ်ပနီၣ်န့ၣ် ပှၢ်ပညိၣ်လီၤက့ၤပှၤချံဒ်သိးပှၤတခးလၢချံဘၣ်မးနီၤ ပာ်လီၤက့ၤချံလၢကၠီ ဖဲန့ၣ်ဘျီန့ၣ်နီၤ တဲထီၣ်ဝဲန့ၣ်နီၤ ကဲ စီၤပၤသ့ၣ်နဟဲလၢတၢ်လီၢ်တၢ်ကျဲဘျဲၣ် တဲထီၣ်နဂ့ၢ်နကျိၤ နတမ့ၢ်ယဒုၣ်ယဒါဘၣ်, ယတမ့ၢ်နဒုၣ်ဒါဘၣ်, နမ့မ့ၢ်ယဒုၣ်ယဒါဒီး ယမ့ၢ်နဒုၣ်နဒါလီၤ. ဖဲန့ၣ်စီၤပၤန့ၣ် တဲထီၣ်ဝဲအဂ့ၢ်အကျိၤကိးပသူဖးဒိၣ်ညါမ့ၢ်နီၤ, တၢ်အိၣ်လၢတၢ်ဆၢလၢ်တကဲးန့ၣ်, ဖဲန့ၣ်လီၤအဝဲသ့ၣ်နၢ်ပၢၢ်လိာ်သးတဆီတဆီဘျီန့ၣ်နီၤ, ပှၤဟဲလီၤလံနၤဧၢ, ဟဲလီၤလၢလ့ကပိာ်လၢလ့ကပၤလၢကျဲပူၤဒီးအိၣ်က့ၤ, ဟဲလီၤတဘျီန့ၣ်နီၤ, မ့ၢ်စီၤပၤဒီးအပျဲၢ်သ့ၣ်တဖၣ်ပိာ်ထီၣ်ဝဲအခံနၤဧၢ, စီၤပၤအံၤလီၤဘၣ်တၢ်ကီမၢနီၤ. ဘၣ်ကိးနမံၤယါလဲၣ်, အီ ယၤအံၤန့ၣ် ဖိၣ်ဃဲကသ့ၣ်ပှၤကညီနီၤ, ကွၢ်ဝဲန့ၣ်နီၤ လၢမိၢ်ပှၢ်တကုာ်န့ၣ် ပှၤကညီလီၤ, လၢအခံတကုာ်န့ၣ် ကသ့ၣ်နၤဧၢ တဲဒၣ်, ဖဲလီၢ်ဖဲကျဲဝဲဒုး ကၠီၤလိၣ်ကၠီၤပၤတအိၣ်ဘၣ်. ဘၣ်ဆၣ်သနာ်က့ဒီး သးမ့ၢ်သုးခိၣ်ဖဲတၢ်လီၢ်ဝဲလီၤ. အိၣ်ဒီးသဒၢဝဲပှၢ် ဒီးသဒၢဝဲဘၣ်ဃးလၢ ဆၣ်ဖိကီၢ်ဖိသ့ၣ်တဖၣ်အံၤနီၤ, အဃိန့ၣ် ပှၤမ့ၢ်ဟဲဃုအီၣ်ဃုအီမ့ၢ်မၤဒွဲၣ်မၤလီၤဒုး တိတဝၤလီၤ. စီၤပၤတဲဒၣ်ဂ့ၤကလးလၢ သးတမၢသးပျဲၢ်သးဘီၣ်သ့ၣ်တဖၣ်မၤအီၣ်ဘၣ်ဒ်အံၤနီၤ, တမံၤတမံၤဒီးက့ၤဝဲလၢတၢ်အဝဲသ့ၣ်အလီၢ်အကျဲပှၢ်, တုၤဝဲလၢအလီၢ်အကျဲန့ၣ်နီၤ အိၣ်ဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဘံၣ်ဘံၣ်ဘၢဘၢဂ့ၤမး တဲဒၣ်ဖိန့ၣ် ဘၣ်တဘၣ်နမ့ၢ်လဲၤန့ၣ် အဒၢးသ့ၣ်တဖၣ်မး နတထံၣ်ဘၣ်နီၤ, ခူၣ်လီၤဝဲတၢ်ပူၤလၢဟီၣ်ခိၣ်လာ်တနီၤ, အိၣ်လၢသ့ၣ်ခံတနီၤ, လၢသ့ၣ်ဂံၢ်ကဆူးဝၣ်ဂံၢ်ကဆူးသ့ၣ်ကိးပူၤတနီၤနီၤ, သ့ၣ်ဖးဒိၣ်ကျါန့ၣ် ဖဲန့ၣ်ဘျီန့ၣ် ဒုးအီၣ်ဒုးအီဝဲကၠီၤလိၣ်ကၠီၤပၤတၢ်နၤဧၢ, ဒီးစီၤပၤအပျဲၢ်သ့ၣ်တဖၣ်န့ၣ်ဒီးတမ့ၢ်န့ၣ်, ထံၣ်ညါန့ၣ်နီၤ စီၤပၤတဲအီၤပှၤ ဒီးနသုးမုၢ်နသံၣ်ဘိတဂီၢ်ဒီး သးကအိၣ်ခူသူၣ်နီၣ်ဖဲသုလီၢ်သုကျဲဖဲနီၣ်တတဲာ်တတီၤဧါ, ဒီးတိစၢၤမၤစၢၤဂ့ၤကွၢ်သးက့ၤ ဖိၣ်ဃဲကသ့ၣ်ပှၤကညီန့ၣ်မ့ၢ်နီၤ, ခံတကုာ်န့ၣ်ကသ့ၣ် ခိၣ်တကုာ်န့ၣ်ပှၤကညီန့ၣ်, အပျဲၢ်သ့ၣ်တဖၣ်ကန့ၣ်လဲၣ်လီၤ. ပဝဲပရၢအံၤဒီး ပလုၢ်ပလၢ်လၢပတိစၢၤမၤစၢၤတၢ်လီၤ. တၢ်လၢဂံၢ်ဆံးလၢဘါကၢ်ကွၢ်ဘူးကတၢၢ်ဆၣ်ဖိကီၢ်ဖိန့ၣ် ဂံၢ်ဆံးဘါကၢ်အဃိန့ၣ် ပတိစၢၤမၤစၢၤပကဟုကယာ်လီၤ. ဒီးတၢ်လီၢ်ဝဲဒုးသးတၢ်လီၢ်လီၤ. ပှၤကွၢ်လၢပှၤကဟဲန့ၣ် မ့ၢ်မတုၤဧါ မ့ၢ်မတၤဟဲဝဲတသ့ဘၣ်. နတဲဘၣ်သးဘၣ်ဃးလၢတၢ်အုးစီၤပၤဖးဂီၤတဂၤနာ်က့န့ၣ် ပၢတၢ်လၢညါအနံၣ်တဖၣ်နံၣ်နာ်က့ သးတၢ်လီၢ်ဝဲဒုး ဟဲဝဲတဖျိနီတဘျီဘၣ်. တမ့ၢ်သးတဲဂ့ၤလီၤသးက့ဘၣ်. တမံၤတမံၤဒီးအိၣ်ဘှံးအိၣ်သါ မ့ၢ်အိၣ်ဘှံးအိၣ်သါ. ဖဲန့ၣ်ဘျီန့ၣ် စီၤပၤန့ၣ် တုၤလၢတိၢ်ဒီးဖိၣ်ဃဲကသ့ၣ်ပှၤကညီတဂၤဒီးအပျဲၢ်အဘီၣ်တဂီၢ်လီၤန့ၣ် သူၣ်ခုၣ်လီၤသးခုၣ်လီၤက့ၤ တဲဒၣ်နီၤ. သူၣ်ကလၢၤသးကလၢၤဒီးနီၤ, အဝဲသူၣ်ဆူၣ်ဒီးသးဆူၣ်ဒီး ဖဲန့ၣ်တဘျီန့ၣ်န့ၣ်နီၤ ပကတဲဒ်မးလၢ တၢ်အုးဖးဂီၤ တၢ်အုးစီၤပၤဖးဂီၤသ့ၣ်ဒီး စီၤပၤယဲသ့ၣ်ဒီးအပျဲၢ်အဘီၣ်တဂီၢ်န့ၣ်န့ၣ်နီၤ, လူဝဲစီၤပၤအခီၣ်လီၢ်နၤဧၢ, န့ၢ်ဝဲတၢ်ကစီၣ်လၢအံၤလၢဘၣ်ဒီးလူဝဲကယီကယီနၤ. လူဒီးလူ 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 လူဒီးလူဘျီန့ၣ် ဘူးဒီးလၢ ဖိၣ်ဃဲကသ့ၣ်ပှၤကညီအတၢ်လီၢ်တၢ်ကျဲဘျီန့ၣ် ဖးတၢ်အုးဖးဂီၤန့ၣ် တမိၣ်သးလဲၤလၢၤဘၣ်နၤဧၢ. သ့ၣ်ညါဘၣ်မ့ၢ်နီၤ, ဘၣ်လၢစီၤပၤတဂၤအံၤ မ့ၢ်လဲၤအိၣ်ကဒုဖဲဖိၣ်ဃဲကသ့ၣ်ပှၤကညီတီၤဒုး ဘၣ်တဘၣ်ဖိၣ်ဃဲကသ့ၣ်ပှၤကညီမၤသံအီၤလံ. မ့ၢ်တမၤသံဘၣ်ဒီး ပမၤတန့ၢ်လၢၤဘၣ်, တဲန့ၢ်ဝဲဒၣ်ဘၣ်ဃးလၢ စီၤပၤယဲန့ၣ်, ကၢ်လီၤဒီးနတဲမုၢ်နုာ်တက့ၢ်ဒီး နယီၢ်မၤသးဘျ့ပီၤဒီး နကဲပှၤပဒိၣ်ကတၢၢ်လီၤမ့ၢ်ဧါ. ဘျ့ဒုဘျ့ ဘၣ်ဃးလၢကသ့ၣ်ပှၤကညီတတီၤအံၤ တၢ်ဘၣ်ဟးဆှဲးမးမးလီၤ တဲဒၣ်. ပှၤသ့ၣ်တဖၣ်အံၤတဂၤတဂၤန့ၣ် မ့မ့ၢ်တခီတဂၤသးမၤန့ၣ် အိၣ်ဂၤလၢကယၤကယၤဒီးဖျဲရၤမး, ဒီးအချံၣ်တခိၣ်တခိၣ်န့ၣ် ဘၣ်သးန့ၣ် ပှၤသးမူတမှံတဘျုးဘျီ. အဃိန့ၣ် မ့ၢ်ဆဲးလဲၤဒုး ပကသံခဲလၢာ်ခဲဆ့ဧါ တဲတဘၣ်ဘၣ်နီၤ, ပှၤတၢ်အုးဖးတၢ်အုးန့ၣ် ကၠီၣ်ထံထီၣ်သးအံၤ, အဝဲဒၣ်ဘျီန့ၣ် စီၤပၤယဲန့ၣ် ကနၣ်ထံဝဲ နတဲဒၣ်အံၤမ့ၢ်တၢ်ဧါ, မ့ၢ်ဒ်နၤဘၣ်နီၤ, ပှၤတၢ်အုးစီၤပၤန့ၣ်သ့ၣ်ညါဝဲမ့ၢ်နီၤ, မုၢ်နုာ်တက့ၢ်န့ၣ် ပှၤတဘ့ၣ်လီၤ, တၢ်လဲၤတဘ့ၣ်ဘၣ်န့ၣ် စီၤပၤတဂၤဒီးခိၣ်လိၤလီၤဖဲန့ၣ်, တမံၤတမံၤနဆှၢလီၤနပှၤ, နဆှၢဝဲဖဲလွံၢ်ဂၤယဲၢ်ဂၤဖိ, လဲၤကနၣ်စူၢ်ကွၢ်တၢ်ဒီး ကဟဲက့ၤဒၣ်ဝဲ ကဟဲဆှၢက့ၤတၢ်ဂ့ၢ်တၢ်ကျိၤယါလဲၣ်. ဖဲန့ၣ်ဘျီစီၤပၤယဲန့ၣ်န့ၣ် ဆှၢဝဲအပှၤန့ၣ် ဆှၢလီၤဝဲလွံၢ်ဂၤယဲၢ်ဂၤလၢ ကလဲၤနုာ်လီၤဖဲပှၢ်တဘ့ၣ်န့ၣ်မ့ၢ်နီၤ. တၢ်မ့ၢ်အဝဲသ့ၣ်ဆှၢဝဲဒီးကနၣ်ကၠိဝဲတမ့ၢ်ဘၣ်, ပိာ်ဝဲအခံ တဘိးဘိးတယံၤယံၤ တဘိးဘိးတယံၤယံၤယါန့ၣ်. တဘျီန့ၣ် စီၤပၤယဲအပှၤလွံၢ်ဂၤယဲၢ်ဂၤန့ၣ် ထိၣ်လၢအခိၣ်ဒီးလဲၤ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  တိၢ်ဝဲဒၣ်ဘၣ်ဃးလၢ စီၤပၤဖးဒိၣ်ဝဲတိၢ်ဝဲလီၢ်န့ၣ်, ထိၣ်တၢ်မံၤတၢ်တမီၢ်အကြဲၢ်န့ၣ် ပှၤသ့နီၤ, ပှၤအဝဲသ့ၣ်တမၤဃုာ်ဝဲက့ဘၣ်, တဲနၤ လၢမူလၢဒါလၢလူၤဒုၣ်လူၤဒါန့ၣ် လဲၤလီၤတဆီတဆီ လဲၤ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  တုၤလီၤလၢ လ့ကတီၢ်ထံတီၤနီၤလဲၤအံၤနီၤ, လ့လ့အံၤပာ်လ့လၢနပၤန့ၣ်, ကွၢ်ဝဲလၢတၢ်ဖီခိၣ်န့ၣ် သူပာ် ဖိၣ်ဃဲကသ့ၣ်ပှၤကညီနၤဧၢ, ခိၣ်သၣ်ဃံဝါပိာ်ကလး ထီၣ်လဲၤထီၣ်ကိးတဘျီန့ၣ် အခံတကုာ်န့ၣ်ကသ့ တဲဒၣ်မိၢ်ပှၢ်တကုာ်ပှၤကညီအပျဲၢ်တဂီၢ်နၤကန့ၣ်လဲၣ်. တဘျီန့ၣ် စီၤပၤပျဲၢ်ယဲၢ်ဂၤကၠီၣ်ထံထီၣ်သးနၤဧၢ, မၤတဘၣ်တပိာ်ဘၣ်ဒီး ပညိၣ်ထီၣ်ဝဲအချံၣ်ဒီးခးဝဲဖိၣ်ဃဲကသ့ၣ်ပှၤကညီနၤ, ပျၢ်လဲၤထီၣ်မး ဆွံ ကသ့ၣ်ပှၤကညီဖိၣ်ဃဲဝဲန့ၣ် ဖီၣ်မးလၢစုဆဲး ပှၤပျၢ်ဒီဘိနီၤ, ဟဲဆူၣ်မးတဲဒၣ်န့ၣ် ဖီၣ်ဝဲဆဲးလီၤ. တဘျီန့ၣ် ဘီးကါဝဲဒၣ်ပျၢ်ကနၣ်န့ၣ် ထး ကါဘျီန့ၣ် ဂ့ၤဃုမၤခိၣ်က့လီၤ. ပှၤလွံၢ်ဂၤယဲၢ်ဂၤဒုးဘၣ်ကြီ စီၤပၤဖးဒိၣ်တဂၤန့ၣ် အဒုၣ်အဒါဟဲလူၤက့ၤစီၤပၤဖးဒိၣ်ဧါ တဲတဘၣ်ဘၣ်. ဖိၣ်ဃဲကသ့ၣ်ပှၤကညီန့ၣ်နီၤ ကွၢ်ဝဲလၢအဒုးယၤအကျါ တုၤဖိသံၣ်ဖိသုးခိၣ်သုးနၢ်သ့ၣ်တဖၣ်န့ၣ် ကျၢၤလီၤဝဲအခိၣ်ကျဲလီၤန့ၣ် ပျၢ်လီၤဝဲဒ်န့ၣ် သူပာ်ဖဲကွဲကီၤလၤန့ၣ် ဘၣ်ဝဲယဲအပှၤသုးမုၢ်သံၣ်ဘိလွံၢ်ဂၤယဲၢ်ဂၤန့ၣ် ခိၣ်သၣ်ဂ့ၤဖျိးမိၢ်ပှၢ်ထီၣ်တဲာ်ကလၢ်န့ၣ် ဝ့ၢ်တဘျီန့ၣ် စီၤပၤယဲၢ်န့ၣ် လၢအဆံးန့ၣ် ကွၢ်ကၠိဝဲန့ၣ် ယူၢ်လီၤမးထးဘျဲးထံလီၤ. တၢ်တဒူၣ်အံၤဒုး မ့ၢ်အီၣ်လဲၢ်ထီၣ်အထံအကီၢ်ဒုး မ့ၢ်လဲၤထီၣ်တုၤလၢ တၢ်အိၣ်သးဆိးဒုး မ့ၢ်မုာ်ထီၣ်ဧါ မုၢ်နုာ်အကလံၤစိးအကလံၤထံးဧါဒုး တန့ၢ်လၢၤဘၣ်နီၤ သ့ၣ်ညါဝဲယဲ. တဘျီန့ၣ် တၢ်အူစီၤပၤန့ၣ်နီၤ ပှၤ တဲန့ၢ်ဝဲဒၣ်ဘၣ်ဃးလၢ စီၤပၤယဲၢ်န့ၣ် ကျဲအိၣ်ဒံးတဘိ တဲဒၣ်ကစၢ်ဧၢ, ဒ်သိးပကနၢၤဝဲဒၣ်ဘၣ်ဃးလၢ ကသ့ၣ်ပှၤကညီတဂီၢ်အံၤန့ၣ် ကျဲဖဲလဲၣ်တဘိလဲၣ် ကျဲမိၢ်ဒုးမၤလီၤ. မ့ၢ်ကျဲလၢအအၢအဂ့ၤအထီအဖုၣ်အက့ၣ်အကူအသခဲဘၣ်နီၤ. ကျဲမိၢ်န့ၣ်ကမၤလီၤ မ့ၢ်ဘၣ်ဃးလၢယဲၢ်တဂၤန့ၣ် အဝဲတၢ်အိၣ်ယါန့ၣ်လီၤ. တဘျီန့ၣ်နီၤ နတဘၣ်ဒုးအီၣ်သးတၢ်သူတၢ်သၣ်လၢၤဘၣ်, နကဘၣ်ဒုးအီၣ်က့ၤသးလၢတၢ်သွံၣ်တၢ်သွဲ တုၤလၢပှၤကညီသးသမူန့ၣ် မ့မ့ၢ်ဝဲဒ်သးဂံၢ်ကဆူၣ်ထီၣ်ဘၣ်ကဆူၣ်ထီၣ်ဖဲစးတဖၣ်စးညါ, ဒီးကသ့ၣ်ပှၤကညီတဂၤအံၤန့ၣ်နီၤ ဘၣ်ဃးလၢသးဒုးဘၣ်တဘၣ်မၤတန့ၢ်လၢၤဘၣ်နီၤ. လီၤတံၢ်ဧါ လီၤတံၢ်လီၤ. တဘျီန့ၣ်ယဲၢ်န့ၣ်န့ၣ်နီၤ ပှ့ၤ ပှၤဘၣ်ဒီးတၢ်အဲၣ်ဘၣ်ထံဖိကီၢ်ဖိ တၢ်အဲၣ်ဘၣ်ခ့ပှၤတအိၣ်အါယံဘၣ်သၢ ကိးဝဲအပျဲၢ်နၤဧၢ, တဂၤခံဂၤန့ၣ် ကျီဝဲခိၣ်သၣ်ဂံၢ်ဖဲန့ၣ် လီၤတဲာ်ထုးထုးယံလီၤ. သုးခိၣ်သုးနၢ်ဂၤဖုးမၤစၢၤဖုးနီၤ, နဲပှၤသီၣ်တဘူၣ်ဘၣ်. အအံၤ ယကျီသံနၤယပျဲၢ်လံ နမ့ၢ်အီၣ်ဒီး တဘျီန့ၣ်တၢ်အုးန့ၣ်နီၤ ဘံၣ်လီၤမဲာ်ကွံာ် ကၠီထီၣ်ဝဲဒၣ်ပှၤကညီခံကၠိၣ်န့ၣ်န့ၣ်မ့ၢ်နီၤ, ပှၤကညီကၠိၣ်ခံကျီန့ၣ် ကၠီထီၣ်ဝဲကညီကၠိၣ်ခံကျီလီၤန့ၣ်နီၤ ဘီးခိၣ်နိၣ်ခံလီၤဝဲန့ၣ် အီၣ်ဝဲဒၣ်သွံၣ်န့ၣ် ကရူၢ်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  ပှၤတပံယါလီၤန့ၣ် ပှၤနကွၢ်တၢ်အုးဒုးအမဲန့ၣ် ကၠူမရံကျါလီၤစဲးခီလီၤစဲးတဲဒၣ်နီၤ. တဘျီညါန့ၣ်နီၤ ဒိၣ်ထီၣ်ဒီးဒိၣ်ထီၣ်က့ၤနီၤ, ဆူၣ်ဖိဒီးကးဒီးစုမဲာ်ထီဒီးခီၣ်မဲာ်ထီထီၣ်နၤဧၢ. ထံၣ်ညါတဘျီန့ၣ်နီၤ သူၣ်လီၤလီဖျးနၤဧၢ, ဝၤဝၤန့ၣ် ဖဲန့ၣ် ဖိၣ်ဃဲကသ့ၣ်ပှၤကညီန့ၣ် ယအဲၣ်ဘၣ်လံ, တၢ်အုးဖးဂီၤဝံနၢ်ထီၣ်လံ. ထံၣ်ညါန့ၣ် တဲန့ၢ်အဖိလံၤန့ၣ် က့ၤဒီသဒၢစီၤပၤနီၤ တနီၤ အိၣ်တ့ၢ်ဖဲဒီးသးဖဲလ့ခၢၣ်ကိၣ်ဖဲတနီၤ လၢပကဘၣ်ကတီၤသးလၢပကဒုးတၢ်ဒုးလီၤနီၤ. တဘျီညါန့ၣ်န့ၣ် ကသ့ၣ်ပှၤကညီတနီၤဒုးက့ၤလၢစီၤပၤဖးဒိၣ်အိၣ်ဒီးဒီသဒၢဝဲနၤဧၢ. ပှၢ်တဲဒၣ်အဖိန့ၣ် ဘၣ်ဆၢဒီးဘၣ်တီၤက့ၤနီၤ, မ့ၢ်ဘၣ်ဃးလၢက့စ့ၣ်န့ၣ် ဘၣ်ဃးလၢအပှၤတဂီၢ်န့ၣ်မ့ၢ်နီၤ, တၢ်ဖးဒိၣ်ခံဒုန့ၣ် ဖုဝါခိၣ်ဒီးက့စ့ၣ်န့ၣ် ဟဲက့ၤလီၤတုၤမးဖဲ အဝဲသ့ၣ်တၢ်ဒုးတၢ်ယၤကအိၣ်ထီၣ်ဖဲန့ၣ်ယဲ, က့စ့ၣ်န့ၣ် ကွၢ်ဟုတၢ်လၢတၢ်ဃၢၤလီၤတဲဒၣ်, ထံၣ်ဝဲလံနၤဧၢ, ကသ့ၣ်ပှၤကညီတဂီၢ်အံၤ ရဲၣ်လီၤဝဲအသးန့ၣ် ဒီးတၢ်အူစီၤပၤဖးဂီၤဝံနၢ်ဒုန့ၣ် ဟဲဂီၤဝဲကြူၤကြၤ က့စ့ၣ်ကွၢ်ဝဲဧၢ, တၢ်အုးဒုမ့ၢ်ဒၣ်လဲၤမၤပူၤလဲၣ်လဲၣ် နၢ်ဟူလၢဖံကၠိဖုကၠိလၢညါဒီး တၢ်အုးဒုပှၤဆိးတံၢ်အီၤလၢတၢ်သၣ်ခိၣ်ဖးဒိၣ်ဖီလာ်န့ၣ်မ့ၢ်ဧါ, ကွၢ်ထံဝဲဃဲဃဲ, ဝဲဘၣ်ဃးလၢဖါဆူၣ်ဘၣ်ကိးန့ၣ်နီၤ ထံၣ်တၢ်အုးဖးဒိၣ်ဒုဖုမၤဆၢဖုလီၤနီၤ ဖါဆူၣ်ဘၣ်ကိးသ့ၣ်ပျံၤထီၣ်တၢ်ယံၤလီၤ. တၢ်အုးဖးဒိၣ်ဒုအံၤန့ၣ် တဖိတငီၢ်ဝဲဘၣ်ဃးလၢ ပကတဲဒ်မးလၢ ဖိၣ်ဃဲကသ့ၣ်ပှၤကညီဒီးပှၤတဂီၢ်န့ၣ် တဒးလၢသ့ၣ်ညါန့ၣ် ဘၣ်ခးလၢချံဖီၣ်ချံဘီကၢ်ချံ, ဟံးထီၣ်လၢကွဲၤ, ဝဲတဒးနၤထံၣ်ညါန့ၣ်, တဒးတဒးတဒးသူၣ်လီၤလီဖျးတၢ်စူၤဖဲန့ၣ် တၢ်ချံဖဲန့ၣ်, တၢ်တဲဒၣ်လၢဖးတၢ်အုးဖးဒိၣ်န့ၣ် ချံဘၣ်အီၤဘီဘၣ်အီၤနးဘၣ်အီၤနးတခဲလၢၤဘၣ်, တဒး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  ပှၤဖိၣ်ဃဲကသ့ၣ်ပှၤကညီန့ၣ် ထံၣ်ညါန့ၣ် ဟ့ၣ်ထီၣ်ဝဲတၢ်ကလုၢ်တၢ်ပနီၣ်လၢကဂုၤက့ၤအခံဒီးအပျဲၢ်ဒီးအဘီၣ်နၤဧၢ, ဒီးအပျဲၢ်ဒီးအဘီၣ်တဂီၢ်န့ၣ်နီၤ, ဂုၤက့ၤအခံနၤဧၢ, စံၣ်ပြ့စံၣ်ပြါစံၣ်ထီၣ်လၢမုၢ်ထီၣ်တနီၤ မုၢ်နုာ်တနီၤ က့ၤစံၣ်လၢစီၤပၤဖးဒိၣ်တနီၤ, မ့ၢ်ဘၣ်လၢဖိၣ်ဃဲကသ့ၣ်ပှၤကညီန့ၣ်နီၤ က့ၤဝဲလၢစီၤပၤဖးဒိၣ်အိၣ်န့ၣ် ဟံးထီၣ်လီၢ်ဟံးထီၣ်ကျဲတၢ်ဒိၣ်စီၤပၤဧၢ, ထံၣ်ညါဒုးစံၣ်လီၤ ဒီသဒၢတၢ်ဒုးန့ၢ်ဒုးန့ၣ် တန့ၢ်ထီၣ်ဘးဒ်သိးလၢညါလၢၤဘၣ်, ကဲထံၣ်ညါန့ၣ် တၢ်အုးဖးဒိၣ်န့ၣ် တုၤလၢဝံထီၣ်နါထီၣ်ကၢဘျီန့ၣ် ဘၣ်ဃးလၢအကစူၤအကစၢ် ယဲဒုးကွၢ်နီၣ်ဝဲဘၣ်ဒံး, ဘၣ်ဆၣ်ဒီးတဂ့ၤတမုာ်တကနၣ်ဒ်သိးလၢညါလၢၤဘၣ်နၤဧၢနီၤ, လိၤဝဲဒၣ်ဘၣ်ဃးလၢ ကသ့ၣ်ပှၤကညီသ့ၣ်တချုးက့ဘၣ်, စီၤပၤဖးဒိၣ်သ့ၣ်တချုးဒံးဘၣ်အဃိန့ၣ်နီၤ, ဃ့အီၣ်ထးဒီးတၢ်သွံၣ်တၢ်သွံလံနၤဧၢ, ထံၣ်ညါန့ၣ် စီၤပၤယဲနာ်က့န့ၣ် ကျီလီၤအပျဲၢ်ထံထံလီၤ. တုၤလၢက့စ့ၣ်န့ၣ် ထံၣ်တၢ်ယါလီၤန့ၣ် ယဲတဂၤကၢ်လံနီၤ, တထံၣ်ညါန့ၣ် လိၤပသ့လၢဘၣ်ဃးလၢကသံၣ်ဘီကညီတဖုအတၢ်ဂ့ၢ်တၢ်ကျိၤအိၣ်မနုၤလဲၣ်. တၢ်ဖဲန့ၣ် ယဲန့ၣ် သးပ့ၤနီၣ်တဲတက့ၢ်နီၤ, တထံၣ်တစီၤပၤဖးဒိၣ်ဘၣ်. တဘျီန့ၣ် ထံၣ်ဝဲဒၣ်လၢယဲန့ၣ် ကျီသံအပှၤနၤဧၢ, ကျီသံလီၤပှၤ, ယဲတဂၤ ဝံထီၣ်နါထီၣ်က့ၤဟီ မ့ၢ်အၢထီၣ်သီထီၣ်ဒၣ်လဲာ်. ဟဲလီၤလၢသးအိၣ်လၢညါတဲတၢ်မုာ်ရၣ်နီၤ. ဖးတၢ်အုးဖးဒိၣ်န့ၣ် အီၣ်ဝဲဒၣ်ပှၤကညီသွံၣ်န့ၣ်, အီၣ်ဝဲအီၣ်ဝဲ ဘၣ်ဃးလၢစီၤပၤယဲအပှၤသွံၣ်န့ၣ်, အီၣ်ဝဲဝံၤလီၤန့ၣ်နီၤ, ဆဲးလူၤဝဲဒၣ်စီၤပၤဖးဒိၣ်လီၤနီၤ. ဆဲးလူၤဝဲန့ၣ် ယဲနာ်က့န့ၣ် ပျးထီၣ်အခံဒီးလဲၤလီၤလၢလီၢ်ခံနာ်က့န့ၣ် ဒီးကသံၣ်ဒီးကဆီနၤ, ဒီးအပျဲၢ်တဝီန့ၣ်နီၤ, စီၤပၤယဲန့ၣ် ထိလီၤအဃိန့ၣ် လီၤဝဲလၢမုၢ်နုာ်တက့ၢ်န့ၣ်. တဘျီန့ၣ် က့စ့ၣ်နီၢ်ကစၢ်ဒၣ်ဝဲန့ၣ်နီၤ မၤတဘၣ်ဘၣ်, ဘၣ်လူၤထွဲလီၤလၢတၢ်ခူသူၣ်ခူလံၤအပူၤန့ၣ်, စီၤပၤဖးဒိၣ်ဒီးကသံၣ်တဝီန့ၣ်န့ၣ် လၢတၢ်မဲာ်ညါကၢကလၢာ်န့ၣ်, ယဲဒီးဖးတၢ်အုးဖးဒိၣ်ဒီးအပျဲၢ်န့ၣ် လၢတၢ်ဘၢၣ်စၢၤ, က့စ့ၣ်ဒီးအပျဲၢ်ခံဂၤသၢဂၤလွံၢ်ဂၤန့ၣ်နီၤ ဒီးတၢ်ဖးဒိၣ်ခံဒုန့ၣ်, လၢတၢ်လီၢ်ခံကတၢၢ်န့ၣ် ပိာ်ဝဲပှၤခံန့ၣ် ဘိးဘိးဒီးဘိးဘိး ယံာ်ယံာ်တယံာ်ယံာ် ပလီၢ်ပဒီသးယ့ၢ်လီၤ တဲဒၣ်နီၤ. ပတဲန့ၣ်မး တၢ်လဲၤခီဖျိဒီးတူၢ်လီၤလီဖျါဒီးတၢ်စူၤဒီးတၢ်ဂၢၢ်ယဲလီၤန့ၣ် နးတနးယ့ၢ်နီၤ. ဖဲန့ၣ်သမံၤန့ၣ်နီၤ ပှၤဂၤတုၤလၢတၢ်ကီတၢ်ခဲတၢ်ချံတၢ်ဂၢၢ်ယ့ၢ် ကန့ၣ်ဘျီန့ၣ် ဒီးကွၢ်ဝဲအပၢ်ဒီးပှၢ်, စီၤပၤဖးဒိၣ်န့ၣ် ညါဒုးပှၢ်တၢ်ယံာ်လံမးနီၤ, ကူပၠးခဲခဲ ကူလီၤလၢသွံၣ်ပၠး, ဘၣ်ဒီးပှၤဟးယီၤသ့ၣ် ပှၤလီၤဃံၤလၢကျဲထံထံ ပှၤဟးတိဒီးမတဲနၤ သ့ၣ်ကပိာ်ဝါကပၤပထံၣ်ပထံၣ်လီၤန့ၣ် ဘၣ်ဒိထီၣ်အံၤနၤဧၢ. သမံၤန့ၣ် မဲာ်ထံမဲာ်နိလီၤဝဲယ့ၢ်လီၤနီၤ. ဖဲအဝဲသ့ၣ်စံၣ်ဝဲဒၣ်ဘၣ်ဃးလၢ စံၣ်ဝဲဒၣ်တၢ်ဒုးတၢ်ယၤဆၢကတီၢ်န့ၣ် ယဲန့ၣ်လူၤဝဲအဝဲသ့ၣ်န့ၣ် ဘိကချုးချုး ဘိကချုးချုး, တၢ်အုးဖးဒိၣ်န့ၣ်နီၤ ဖီၣ်ဝဲလၢဖီၣ်ဝဲလၢကွံာ်ဝဲနၤ ကွံာ်ဆီလီၤမးနီၤ, ကွံာ်ဝဲလၢအဘၣ်ဒုးယဲတအဲၣ်ယံၤဘၣ်, ကကဘၣ်သံပူၤတမံၤမးနီၤ, ဒီးစီၤပၤဖးဒိၣ်သ့ၣ်, ဒီးစီၤပၤယဲန့ၣ် အဲၣ်ဒိးမၤသံဝဲဘၣ်လၢ စီၤပၤဖးဒိၣ်န့ၣ် လၢအကစၢ်လီၤတဲဒၣ်ဖိန့ၣ် တၢ်အုးဖးဒိၣ်ကွံာ်ဆီဝဲလၢထံထံ လၢန့ၣ်ထံထံ ဘၣ်ထံထံဒုးဘၣ်ဝဲဒၣ်ဘၣ်ဃးလၢ ဖိၣ်ဃဲအပျဲၢ်လၢကသ့ၣ်တဝီၢ်န့ၣ်မးနီၤ, ဘၣ်ဝဲန့ၣ် ဘၣ်တထံၣ်ဃီန့ၣ် ခံဂၤဂၤသၢဂၤန့ၣ် ဖျိး ဘၣ်ဒိဘၣ်ထံး. ဖဲန့ၣ်သမံၤန့ၣ် သီၣ်ထီၣ်လံနၤဧၢ ပၢ်ဧၢ, လၢယနီၢ်ဆံးလံလံန့ၣ် ယတဃ့နၤတၢ်နီတမံၤဘၣ်. အဃိန့ၣ် ဟ့ၣ်အိၣ်တ့ၢ်ယၤ, ယဲန့ၣ်န့ၣ် မၤယၤမ့ၢ်န့ၢ်န့ၣ် ဘၣ်တဘၣ်တလူၤလၢၤသုဘၣ်. တၢ်ပိာ်မုၣ်တဲဝဲအံၤကတၢၢ်တဘျီနီၤ ထံၣ်ယၤနပၢ်အံၤန့ၣ် ကူးလီၤဝဲအစုညါသးန့ၣ်ရီၤ, အဝဲနပၢ်သွံၣ်ဝဲန့ၣ် မ့ၢ်ယိၤဝါဒ်န့ၣ် တဘၣ်ဟ့ၣ်ဆူၣ်ဘၣ်, တဘၣ်ဟ့ၣ်လီၤနၤလၢယဲစုပူၤဘၣ်. ပၢ်တမိၣ်သးမၢဖိမုၣ်န့ၣ် န့ၢ်ဘၣ်ဝၤလၢပှၤနါစံၣ်နါကၠိအၢသီထီဒါက့ၤ ဘီမုၢ်ကဲဘၣ်နီၤ. ခီလၢနပၢ်မ့ၢ်သံ, သွံၣ်မ့ၢ်တယွၤလၢၤဘၣ်ဒီး ကွၢ်က့ၤလၢနၤလီၤ. ဒီးဖိမုၣ်န့ၣ်ဒီးတတဲပိာ်လၢၤယဲဘၣ်. တဘျီညါန့ၣ်န့ၣ် အဝဲတၢ်အုးဖးဒိၣ်ဒီး အဝဲဒၣ်ယဲတဂီၢ်န့ၣ် လူၤဝဲလူၤဝဲလူၤဝဲလီၤန့ၣ် တၢ်ကသွံလီၤအါ တၢ်ချံၣ်ဒီးချံၣ်ယဲ သ့ၣ်ဒိၣ်ဝၣ်ထီအါယဲလီၤန့ၣ် ဘၣ်ဃးလၢဖိၣ်ဃဲကသ့ၣ်ပှၤကညီတဂီၢ်နီၤဒီး နၢၤတၢ်လီၢ်နၢၤတၢ်ကျဲကဒီး. ဖဲန့ၣ် တၢ်အုးဖးဒိၣ်တဂီၢ်န့ၣ် တၢ်အုးဖးဒိၣ်တဂီၢ်ဝဲလဲၣ်နီၤ တၢ်အုးဒီးယဲဒီးအပျဲၢ်တဂီၢ်န့ၣ် လူၤဝဲဒၣ်စီၤပၤဖးဒိၣ်တချုးလၢၤဘၣ် တၢ်လဲၤလီၤမၢ်နီၤလၢ ထီၣ်လၢထးခီဧါ လီၤလးခီဧါ လဲၤကံထီၣ်ဧါ ဃုဝဲတဘၣ်လၢၤဘၣ်လီၤန့ၣ် တၢ်အုးဖးဒိၣ်န့ၣ် ပှၤသူၣ်အ့န့သးအ့န့နၤဧၢ, ကိးပသူထီၣ်ဒ်န့ၣ် ထိၣ်ဒိၣ် ထိၣ်ဒိၣ်ဧါ ထိၣ်ကိးဧါ မတၤယူၤထီၣ်ဝဲလၢသ့ၣ်ခံဝၣ်ခံဝါ ဝါ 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 ပှၤ ဆၣ်ဖိကီၢ်ဖိပျံၤဖုးတၢ်လၢာ်ကၠီ. ဖဲန့ၣ်တဘျီန့ၣ် စီၤပၤဖးဒိၣ်န့ၣ် အိၣ်ခူသူၣ်ဝဲဒၣ်ဒီး တၢ်အုးဝဲလဲၣ် ကသ့ၣ်ပှၤကညီတဂီၢ်နၤဧၢ, လၢပှၢ်ဒိၣ်ပှၢ်ယိာ်သ့ၣ်ဒိၣ်ခီၣ်ထံးဝၣ်ခီၣ်ထံးန့ၣ် အဝဲသ့ၣ်အိၣ်ဘှံးဃဲဃဲနီၤ ကနၣ်ထံတၢ်ဃဲဃဲ. ဖဲန့ၣ်န့ၣ် တဘူးတယံၤတဘူးတယံၤဒၣ်ဝဲသ့ၣ်န့ၣ်နီၤ တၢ်တဲဒၣ်လၢ က့စ့ၣ်ဒီးအပျၢ်အပှၤတဂီၢ်နီၤမးနီၤ ဟဲတုၤလၢအဝဲသ့ၣ်အိၣ်ယဲလီၤနၤ, ထံၣ်လိာ်သးလံ ထံၣ်ညါန့ၣ် ထံၣ်လိာ်သးဒုးဒီးတမၤဒၢမၤဆါလိာ်သးအံၤဘၣ်နီၤ. အဝဲဒၣ်စီၤပၤအီၤဒုးသ့ၣ်ညါပာ်က့စ့ၣ်မးနီၤ, ထံၣ်က့ၤဝဲဒၣ်ဒီးတၢ်ဖးဒိၣ်ခံဒုန့ၣ် ကွၢ်နီၣ်ဝဲဘၣ်လီၤ လၢနီၢ်ဆံးဂၤတၢ်လဲၤအိၣ်ဒီးတဘျီအံၤနီၤ. ဖဲန့ၣ်တဘျီန့ၣ် ပှၤသးဆူၣ်ထီၣ်လံနၤဧၢနီၤ. သးဆူၣ်ထီၣ်တဘျီန့ၣ်နီၤ စီၤပၤယဲ က့စ့ၣ်န့ၣ်နီၤ စီၤပၤဖးဒိၣ်တဲက့ၤဝဲတၢ်ဂ့ၢ်တၢ်ကျိၤဒီးနၢ်ပၢၢ်လီၤက့ၤသးသၢဒူၣ်ဒဲးနၤဧၢ. ဖိၣ်ဃဲပှၤကညီ စီၤပၤဖးဒိၣ်ဒီးက့စ့ၣ်ဒီးအပျဲၢ်ဖးဒိၣ်ခံဒုန့ၣ် တဘျီန့ၣ်နီၤ ဘၣ်လၢတၢ်အုးဖးဒိၣ်ဒုဒုမၤတနၢၤလၢၤဘၣ်, ဘၣ်တဘၣ်န့ၣ် မၤဝဲမ့ၢ်သံ, မၤဝဲမ့ၢ်နၢၤဒၣ်လဲာ်န့ၣ်, လၢဘီမုၢ်လၢန့ၣ်တပၤ စီၤပၤယဲပၢတန့ၢ်လၢၤဘၣ်, တၢ်အုးဖးဒိၣ်ဝဲဒုကအၢထီၣ်တရူၢ်လီၤမးနီၤ. တုၤလၢဝံထီၣ်နါထီၣ်အီၣ်တၢ်သွံၣ်တၢ်သွံယဲဘျီန့ၣ်, ခီပညီမၤဟးဂီၤဝဲဒၣ်အတၢ်အိၣ်လီၤအီလီၤအလုၢ်အလၢ်, အတၢ်ဆဲးတၢ်လၤဘၣ်ဃးလၢ အတၢ်သ့တၢ်ဘၣ်တၢ်အုးစီၤပၤအလုၢ်အလၢ်လံမ့ၢ်နီၤ. အဝဲက့ၤကဒါတန့ၢ်လၢၤဘၣ်မ့ၢ်နီၤ. မ့ၢ်မၤလၢသံနာ်က့ၤမၤတညီလၢၤဘၣ် အဃိန့ၣ် ကဟ့ၣ်ကူၣ်ဟ့ၣ်ဖးကယၤလဲၣ်. ဖဲန့ၣ်တဘျီန့ၣ်န့ၣ်နီၤ ဖိၣ်ဃဲပှၤကညီန့ၣ် ဖိၣ်ဃဲကသ့ၣ်ပှၤကညီန့ၣ် တဲဒၣ်ဝဲဒ်လဲၣ်န့ၣ် ကျဲအဂုၤအဂၤဒုးတအိၣ်လီၤတိၢ်လီၤဆီဘၣ် လၢပကနၢၤက့ၤဝဲတၢ်အုးဖးဒိၣ်ဒုန့ၣ်, ဒ်နတဲန့ၣ်မ့ၢ်လီၤ တၢ်ဒိၣ်စီၤပၤဧၢ. အဝဲမၤပှၤမ့ၢ်နၢၤလံနာ်က့န့ၣ်န့ၣ် အဘီမုၢ်န့ၣ် အိၣ်ဂၢၢ်ကျၢၤတသ့လၢၤဘၣ်မ့ၢ်နီၤ. တၢ်အုးဖးဒိၣ်ဒ်အံၤဒုး တမ့ၢ်လၢပၢၤဝဲကန့ၢ်လၢၤဘၣ်နီၤ, အီၣ်ဘၣ်တၢ်သွံၣ်လီၤန့ၣ် ကဘၣ်မၤသံလီၤဝဲအပျဲၢ်ကိးမုၢ်နံၤလီၤ. ဘၣ်ဆၣ်သနာ်က့န့ၣ်န့ၣ်နီၤ ကျဲအိၣ်တဘိလံ လၢမုၢ်နုာ်အကတၢၢ်မ့ၢ်နီၤ, တဲတမးလၢကတၢၢ်တုၤလၢပီၣ်လဲၣ်အဃၢၤထံးန့ၣ်, လၢပှၤလဲၤတသ့က့ၤတသ့က့ၤတဖျိးလၢၤဘၣ်န့ၣ်နီၤ. ဖဲဖဲန့ၣ်န့ၣ် နိၣ်ဖးဒိၣ်ဝဲတဘ့ၣ်နၤဧၢ တဲဒၣ်, နိၣ်တဘ့ၣ်န့ၣ်အပူၤန့ၣ် ထံတအိၣ်ဘၣ်တဲဒၣ်, အိၣ်ထဲလၢာ်ထဲလ့လီၤ. နိၣ်တဘ့ၣ်န့ၣ်လီၤသံးဖးယံာ်လံမ့ၢ်နီၤ. လၢအသးကံၢ်ပူၤန့ၣ်န့ၣ်နီၤ ဖဲနမ့ၢ်လဲၤလီၤန့ၣ် နဘၣ်လဲၤလီၤဝဲဒၣ်လၢ လ့ကပိာ်လ့ကပၤ နဘၣ်ကဲလီၤဒီးသ့ၣ်ဂံၢ်ပျံၤမုၢ် အဝဲန့ၣ်န့ၣ်လၢအခၢၣ်သးန့ၣ်န့ၣ် ဝ့ၢ်လီၢ်လံၤလၢညါကအိၣ်ဖဲန့ၣ်တဖျၢၣ် နိၣ်တဖျၢၣ်န့ၣ်ဖးလၢ်န့ၣ်, ဝ့ၢ်လီၢ်လံၤတဖျၢၣ်န့ၣ်နီၤ စီၤပၤဖးဒိၣ်လၢညါပၢတၢ်တဂၤန့ၣ် သံဆ့ၣ်နီၤဝဲဖဲဒၣ် အလီၢ်ဆ့ၣ်နီၤဖိကဝဲန့ၣ်လီၤနီၤ. ဖဲဖဲန့ၣ်သံန့ၣ်ကၠီဝဲဒၣ်ဒီးဒီတဘ့ၣ်, ဒီဝဲဒုး ဘၣ်ဃးလၢတၢ်ပံဧါ တၢ်ကျၢၤဧါ တၢ်အုးဧါ တၢ်ယူၤဧါ ဒီတကါ တၢ်ဒိၣ်ဧါ တၢ်မုၢ်ဧါဒုးတယွဲဘၣ်နီၤ. ကျီဝဲန့ၢ်ခဲလၢာ်တဲာ်ခဲလၢာ်လီၤ. ဒီဝဲန့ၣ်နမ့ၢ်ပာ်လီၤလၢ ကလံၤဟဲန့ၣ်န့ၣ် ယခိၣ်သူဂ့ၤ နခိၣ်သူဂ့ၤတဲာ်ဖျါဖျါလီၤနီၤ. တၢ်ကိးလၢနးဘုလါ နးဘုလါ ဒီးအတိၢ်န့ၣ်ထူဒီတဘ့ၣ်ညါ တဲဒၣ်လၢအကနၣ်န့ၣ်န့ၣ်နီၤ ကဲဒၣ်ထးမ့ၢ်နီၤ. ထးလၢပကိးလၢဝဲဒၣ် silver silver နီၤ ထးဝဲန့ၣ်န့ၣ်နီၤ ခီဖျိတဖိးဝဲဒၣ်ဒီးတိၢ်မ့ၢ်နီၤ တဖိးဝဲဒၣ်ဒီးတၢ်ဝံဒီးတၢ်နးဘၣ်မ့ၢ်နီၤ. ဖဲန့ၣ်တဘျီန့ၣ် ဘၣ်ဆၣ်သနာ်က့တၢ်ဂ့ၢ်ကီအိၣ်တခါ, မ့ၢ်တထဲးမ့ၢ်တတၢ်ဘၣ်ဒီးစီၤပၤမ့ၢ်ဂ့ၤ ဖိၣ်ဃဲဘၣ်မ့ၢ်ဂ့ၤန့ၣ် လဲၤတန့ၢ်ဘၣ်. မ့မ့ၢ်သးဝဲဒုးသးဆိကမိၣ်တထဲးတတၢ်ဘၣ်မ့ၢ်နီၤ. အဃိန့ၣ်ဒုးဒီး မ့ၢ်လၢပကျိၤပကျါဝဲန့ၣ်န့ၣ် မ့ၢ်ပှၤထဲးဝဲတၢ်အိၣ်ဒုးပတဲတဘၣ်ယံၤဘၣ်. နာ်က့တမံၤဂ့ၤတမံၤ ပမ့ၢ်လဲၤဆါကွၢ်ဒီးလဲၤဟံးကွၢ်ဒုးဂ့ၤကတၢၢ်လီၤ. ကျဲအိၣ်က့ၤဝဲန့ၣ်ကတၢၢ်တဘိလီၤ. ပှၤလၢမ့ၢ်ထဲးမ့ၢ်တၢ်တဂၤန့ၣ် လဲၤထုးက့ၤဝဲန့ၣ်နီၤ ခီပညီလၢစီၤပၤဖးဒိၣ်တဂၤန့ၣ် အကၠိၣ်န့ၣ် လဲၤန့ၣ်ဟံးက့ၤဝဲန့ၣ်လီၤ. မ့ၢ်တထဲးတၢ်ဘၣ်န့ၣ် ပှၤလဲၤထုးလၢပျံၤထုးလၢကဆီနာ်က့န့ၣ် စီၤပၤဖးဒိၣ်န့ၣ် တပျၢ်စုဘၣ် တဲဒၣ်သံလံနာ်က့န့ၣ် တဟ့ၣ်လီၤဘၣ်. ဖဲန့ၣ်တဘျီန့ၣ်နီၤ ပှၤက့ဆ့ၣ်န့ၣ် ကနၣ်ကလီၤန့ၣ် သးလီၤဘှါမးယ့ၢ်လီၤ. စီၤပၤယဲၢ်တဂၤအံၤ တၢ်မၤစၢၤတိစၢၤဝဲပသ့အီၤန့ၣ်နီၤ တၢ်တဆိကမိၣ်လၢကလဲၤမၤဂၢၤထီၣ်က့ၤ တၢ်အုးဖးဒိၣ်ဖးဂီၤလၢတၢ်သွၣ်ခိၣ်ဘၣ် တၢ်ကူၣ်ကၢ်အံၤဟီမး လီၢ်ခၢၣ်လူၤစီၤပၤဖးဒိၣ်အလီၢ်အကျဲ ဒီးကကဲထီၣ်တၢ်ကီတၢ်ခဲလၢဒူဖိတဝီဖိအဂီၢ်လီၤ. ဖဲန့ၣ်န့ၣ် ပှၤက့ဆ့ၣ်တဲဒၣ်ယလီၤန့ၣ် ပှၤသမံၤန့ၣ်အိၣ်လၢတၢ်ကပၤန့ၣ် က့ဆ့ၣ်နီၢ်ကီၢ်ဒုးညါကၢ်လီၤမ့ၢ်နီၤ တပှၢ်တန့ၣ်ယ့ၢ်ဘၣ် ဒိၣ်တၢ်ဒီးဂ့ၤယဲၢ် သမံၤန့ၣ်ကွၢ်ဝဲန့ၣ်နီၤ ပှၤသူၣ်အိၣ်သးအိၣ်ဆွဲမးက့ဆ့ၣ်က့ၤလီၤ. က့ဆ့ၣ်ဒီးလၢမူလၢဒါတၢ်တပိၢ်တဲတကိးယါန့ၣ်ဒီး ပှၤတကွၢ်သမံၤယ့ၢ်ဘၣ်. အဝဲသ့ၣ်ပူၣ်လီၤဒီး မ့ၣ်အူတဒိၣ်ဒိၣ်တဆံးဆံး ပာ်လီၤဒီးအပျဲၢ်အဘီၣ်လၢကဂီၤဃာ်ခိးတၢ်အိၣ်မ့ၢ်နီၤ ဒီးသဒၢအီၤ တမံၤတမံၤအီၤဒီးပကလဲၤကွၢ်ကွၢ်နီၤ စးထီၣ်လၢ စီၤပၤဒိၣ်ကတၢၢ်န့ၣ် တုၤလၢပျဲၢ်ဖိပျဲၢ်လံၤခဲလၢာ်န့ၣ် ပကယူၤကွၢ်ဒီဝဲန့ၣ် မ့ၢ်တၢ်ဒီးပှၤတဂၤဂၤဒုးဒီး ပကသးခုလီၤမ့ၢ်နီၤ. တုၤလၢနထုးမ့ၢ်န့ၢ်လီၤန့ၣ် တဲဒ်မးလၢ အဝဲဒၣ် နဖီၣ်တဂၤတဂၤန့ၣ်လီၤ ဒီဝဲန့ၣ် လၢနလဲၤဟံးခါလီၤတညီဘၣ်မ့ၢ်နီၤ. ဖဲန့ၣ်ဘျီန့ၣ် အဝဲသ့ၣ်န့ၣ် တမၤယံာ်မၤနီၢ်လိာ်သးဘၣ် ဘိၣ်ထီၣ်မ့ၤ ဘိၣ်ထီၣ်ထံ ဝံထီၣ်တၢ်ဘိၣ်တၢ်စၢၤ ကၠီထီၣ်ချံၣ်ဖိနးဖိဒီးထိလီၤဝဲခိၣ်တဂီၢ်န့ၣ် လၢမုၢ်နုာ်ကတၢၢ်တပၤလီၤ. ဖျီတဖျီ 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 ပှၢ်မ့ၢ်တၢ်အုးဖးဒိၣ်ဖးယဲၢ်သ့ၣ်ဒီး စီၤပၤယဲၢ်သ့ၣ်ဒီးအပျဲၢ်န့ၣ် လၢသံဒိပှၢ်ယိာ်ပူၤန့ၣ် သူၣ်အ့န့သးအ့န့နီၤဧၢ, လူၤဝဲတန့ၢ်ဘၣ် လူၤဝဲတချုးဘၣ်. တဘျီန့ၣ်န့ၣ်နီၤ ပှၢ်မၤအသံဝဲအပျဲၢ်ကိးမုၢ်နံၤန့ၣ် လၢတၢ်အုးဖးဒိၣ်န့ၣ် ကအီၣ်ဘၣ်တၢ်သွံၣ်တၢ်သွဲအဂီၢ်န့ၣ် ဖဲဘျီယဲၢ်န့ၣ် ကနၣ်ထံတၢ်ဆိကမိၣ်ထံတၢ်တချုးဘၣ်နီၤ, မ့ၢ်ဆိကမိၣ်လၢအထီနီၤ တၢ်အံၤဒုးကဘၣ်မၤသံဒံးအပျဲၢ်ပှဲၤဂၤပှဲၤဂၤလဲၣ်ဒုးတဆိကမိၣ်ဘၣ်, ဆိကမိၣ်လီၤလီၤလၢ မ့ၢ်န့ၢ်က့ၤစီၤပၤဖးဒိၣ်အဖိမုၣ်, မ့ၢ်မၤသံဘၣ်စီၤပၤဖးဒိၣ်ဘၣ်လံ. က့စ့ၣ်ဒီး ဖိၣ်ဃဲကသ့ၣ်ပှၤကညီဒီးစီၤပၤဖးဒိၣ်ဒီးအပျဲၢ်အဘီၣ်တဂီၢ်န့ၣ် လီၤတုၤဝဲလၢပတဲလၢအဖုၣ်န့ၣ်, တုၤဝဲလၢမုၢ်နုာ်အကတၢၢ် နိၣ်ဖးဒိၣ်တဘ့ၣ်န့ၣ်ဒီး ဒ်တဲဝဲအသိးန့ၣ်နီၤ, နိၣ်ဖးဒိၣ်တဘ့ၣ်န့ၣ် တအံၤတၢ်ဘၣ်, နကွၢ်တဘျီန့ၣ်ကတၢၢ်မဲာ်က့လီၤ. ဘၣ်ဆၣ်အထံတအိၣ်လၢၤနီတစဲးဘၣ်. လၢအဖီလာ်န့ၣ် အိၣ်ဒီးလၢၢ်ဒီးလံ အဝဲသ့ၣ်လီၤတကိးဝဲနၤဧၢ, လီၤဒီကျိၤလီၤ, မ့ၢ်တဲမ့ၢ်လၢသုးကျိၤလီၤဒီသုးကျိၤလီၤ. လီၤတုၤဝဲလၢနိၣ်တဘ့ၣ်န့ၣ် အခံဒါန့ၣ် ဒ်တဲဝဲအသိးလီၤနီၤ အိၣ်ဒီးကျဲ ပှၤဘှီဒီးဃီ မၤသးဒ်သိးနီၢ်ဖိမံၤဖိထီၣ် လၢနိၣ်အခံဒါဝဲန့ၣ် အိၣ်ဒီးဂုၢ်တဒၣ်အံၤ, အဝဲသ့ၣ်လူၤကျီလူၤတီၢ်သံဝဲလၢတၢ်အိၣ်လၢကျဲပူၤတနီၤ. တဘျီန့ၣ် လွဲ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 တုၤလီၤလၢတြဲၤဖးအဒိၣ်တဘ့ၣ်နၤတဲဝဲ, တြဲၤဝဲန့ၣ်ဒုးတပြံဘ့ၣ်ယံၤဘၣ် တဲဒၣ်ဘိၣ်န့ၣ်, ဖးဆူၣ်ဒီးဖးကိးတငီၢ်ဝဲဒ်န့ၣ်, လီၤကရူၢ်လီၤကရဲလီၤတဲာ်လီၤ ဟိဒီးဖဲလီၤ. ကွၢ်ကၠိန့ၣ် ထံၣ်လၢတိၤတဘိတဲဒၣ်. တဘျီန့ၣ်နီၤ ကၠီပာ်ဖးဒိၣ်န့ၣ် တဲန့ၢ်ဝဲဒၣ်တၢ်အုးကသ့ၣ်ပှၤကညီန့ၣ်မ့ၢ်နီၤ, ပကမၤလဲၣ် ပကဆဲးလဲၤဧါ. ကၠီပာ်ဖးဒိၣ်ဧၢ, တၢ်ဘၣ်ယိၣ်အိၣ်မ့ၢ်နီၤ, အဝဲလၢခံလၢပျၢၤနာ်က့န့ၣ် အဝဲသ့ၣ်ပာ်လီၤပာ်တၢ်ဒီသဒၢအိၣ်အဃိန့ၣ် ပလီၢ်သး, မ့ၢ်သ့ၣ်မ့ၢ်ပှၤသ့ၣ်တဖၣ်န့ၣ် ဒီသဒၢဘၣ် ထုးထီၣ်ပာ်ကတီၤ ပတဲန့ၢ်မးလၢပှၤတၢ်ဒီသဒၢန့ၣ် အဝဲသ့ၣ်လဲၤခီဝဲတိၤတခါ ပျၢ်ဟဲဝဲတဘ့ၣ်ခံဘ့ၣ်, တၢ်မ့ၢ်အီၤဘၣ်ဃိဝဲဒၣ်ကတီၤန့ၣ်မ့ၢ်နီၤ, သီၣ်မးကျဲကျဲကျါကျါဒီးလီၤတဲာ်က့ၤလၢတြီၤလးန့ၣ်, လဲၤခီဝဲတိၤတခါ ပျၢ်ဟဲတဘ့ၣ်ခံဘ့ၣ်, လွဲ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 တုၤလၢကတၢၢ်လၢန့ၣ်ဘၣ်ဘျီန့ၣ်နီၤ ကွၢ်ကၠိဝဲန့ၣ် ဖဲတဘူးတယံၤန့ၣ်နီၤ, ပှၤသုးဖိလၢပျၢၤသ့ၣ်တဖၣ်န့ၣ်နီၤ ကဲထီၣ်မးလၢထီၣ်ထံလၢထူၣ်န့ၣ် တဂၤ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 ဒီဒူၣ်ဖဲန့ၣ်န့ၣ်, ဒီးအဝဲသ့ၣ်ခီလီၤဝဲတုၤလၢကၠီပာ်ဖးဒိၣ်ခီၣ်ထံးန့ၣ်, စးထီၣ်ဆိသးလၢကၠီပာ်ဖးဒိၣ်နၤ, ကၠီပာ်ဖးဒိၣ်လဲၤဟံးက့ၤဝဲဘၣ်လၢ တၢ်ဃံတၢ်ကွဲ ကၠီပာ်ဃံကွဲလၢအဖီၣ်ဂၤဒီး နဘူးလၢ်တဘ့ၣ်န့ၣ်မ့ၢ်နီၤ, အတိၢ်လၢထူလီၤဒဲး, ယူဝဲန့ၣ်, ကွၢ်လၢကယူကွၢ်လၢကထုဝဲန့ၣ် တန့ၢ်ဘၣ်နီၤ. ကၠီဖးဒိၣ်တဒါတပျၢ်လီၤန့ၣ်, တၢ်ဝဲဒုးန့ၢ်ဘၣ် တကဲထီၣ်ဘၣ်. မၤအီၤဒီးတဂၤ တၢ်တဲဒၣ် လဲၤလၢဖိၣ်ဃဲကသ့ၣ်ပှၤကညီ, လဲၤစါဝဲလီၤမး သ့ၣ်ညါဝဲတန့ၢ်ဘၣ်လံနာ်က့န့ၣ်, ယူတန့ၢ်ဘၣ်. လဲၤတဂၤတဂၤဒီးကၠီပာ်ပျဲၢ်ဘီၣ်ကၠီထီၣ်လံတန့ၢ်ဘၣ် အိၣ်က့ၤလၢ ကၠီပာ်စ့စ့ၣ်ဒီးပျဲၢ်တဂီၢ်နၤန့ၣ် တဘျီန့ၣ်ယူနၤ, ယူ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 တန့ၢ်ဘၣ်နီၤ, ကၠီပာ်စ့စ့ၣ်ပျဲၢ်ဖးဆူၣ်ဖးကိးယူတန့ၢ်ဘၣ်, ပှၤဖးဒိၣ်တဒု ထုးဝဲန့ၣ်, မးတဟူးထီၣ်နီတစဲးဘၣ်နီၤ, ဂ့ၤဆူၣ်ပူၤလဲၤဆူၣ်န့ၣ် ကၠီဖးဒိၣ်န့ၣ် ဆ့ၣ်နီၤသံဝဲဖဲအလီၢ်ဆ့ၣ်နီၤဖိဝဲန့ၣ် ကၠီဂၤဒၣ်ဒီဖးထီဖဲန့ၣ် တဘျီန့ၣ်အိၣ်တ့ၢ်ကစ့စ့လီၤ, ဝဲဒုးမ့ၢ်န့ၢ်ဒီးန့ၣ် မ့ၢ်တန့ၢ်ဘၣ်ဒုးမၤတဘၣ်လၢၤဘၣ်. ပကတဲဒ်မးလၢ တဘျီန့ၣ်စ့စ့န့ၣ် ထွဲထီၣ်ဝဲအခီၣ်န့ၣ် လိာ်ကဝဲဖဲ ကၠီပာ်ဖးဒိၣ်တဂၤန့ၣ် အဒီတဘ့ၣ်လီၤ. စ့စ့လဲၤဃီၤဝဲတုၤန့ၣ် စ့စ့တဲဝဲဒ်လဲၣ်န့ၣ်, ကၠီပာ်ဖးဒိၣ်ဧၢ, နဒီတဘ့ၣ်ဒုးတမ့ၢ်ပတၢ်ဘၣ်, ကဲနတၢ်လီၤ. တၢ်မ့ၢ်ဟီန့ၣ် တၢ်လိၣ်နီၢ်ကီၢ်လီၤ. လၢနမ့ၢ်ဟ့ၣ်လီၤသးဒုး ဘၣ်လၢထံဖိကီၢ်ဖိ လၢတၢ်ပၢတၢ်ပြးလွံၢ်က့လွံၢ်နၢၣ်, ဒီးသုမ့ၢ်သံဘီဒုးကပူၤဖျဲးလၢ တၢ်အုးဝံနါဒုးအစုပူၤ, နမ့ၢ်တဟ့ၣ်ဘၣ်ဒုးမၤတဘၣ်ဘၣ်, ကဘၣ်က့ၤဒ်န့ၣ်လီၤ. တဘျီန့ၣ် စ့စ့တဲဒၣ်ကန့ၣ်ဝံၤဘျီန့ၣ်န့ၣ်, စ့စ့န့ၣ်ထုးထီၣ်ဝဲဒၣ်ဘၣ်လၢ ကၠီပာ်ဖးဒိၣ်အဒီတဘ့ၣ်နၤတဲဝဲ, ထုးဝဲပၢပၢတန့ၢ်ဘၣ်စ့နၤ, ထုးဝဲကယီကယီတန့ၢ်ဘၣ်စ့နၤ. ဟဲဒၣ်တဘျီဒုးလီၤဘှံးကလီၤ, န့ၢ်နီတထံၣ်ဘၣ်. တကၠိၢ်ဖိန့ၣ် တဲဒၣ်တၢ်လၢတၢ်ချၢန့ၣ်မ့ၢ်နီၤ, တၢ်စူၤသီၣ်ဝဲနၤဧၢ, သူၣ်လီၤလီဖျးသီၣ်မးဝၤအါဝၤဝၤ, ကသ့ၣ်ပှၤကညီန့ၣ် တဲန့ၢ်ဝဲစ့စ့န့ၣ်, တၢ်ဆိကမိၣ်ဒုးန့ၢ်လံ, ကၠီဖးဒိၣ်နၢ်ဟူမုၢ်ကီးနတၢ်စံးတၢ်ကတိၤနတၢ်ဃ့သကွံၢ်ကညးလံ. တဘျီန့ၣ် စ့စ့န့ၣ်ထုးဝဲနၤ တန့ၢ်ဘၣ်တဲဒၣ်, မ့ၢ်ဝဲလဲၣ် တၢ်စူၤ သူၣ်လီၤလီဖျးဝၤအါဝၤန့ၣ်နီၤ တဲဒၣ်, မ့ၢ်ဝဲဒၣ်ဒ်လဲၣ်န့ၣ် မ့ၢ်ဝဲဒၣ်ဘၣ်ဃးလၢတၢ်အုးဖးဒိၣ်န့ၣ် ဟဲလူၤနၢဝဲအဝဲသ့ၣ်ခီၣ်လီၢ်န့ၣ် တုၤဝဲလၢနိၣ်တဘ့ၣ်န့ၣ်အခိၣ်ဒူနီၤ. တၢ်အုးဖးဒိၣ်လဲၤလဲၤက့ၤက့ၤအလီၢ်န့ၣ် သူၣ်လီၤလီဖျးမူခိၣ်စူၤမးနီၤ. တဘျီန့ၣ်နီၤ အပျဲၢ်လၢအိၣ်တၢ်ချၢဒုးအိၣ်တ့ၢ်တနီၤယဲနီၤ ကသ့ၣ်ပှၤကညီအပျဲၢ်န့ၣ် ဟံးဝဲတၢ်လီၢ်တၢ်ကျဲဒီး စးထီၣ်တအုးလိာ်သးတၢ်အုးဖးဒိၣ်လံနၤ တနံၤညါန့ၣ် ခးချံခးပျၢ်ဟဲဆှၢဝဲတၢ်ကစီၣ်လၢ ကသ့ၣ်ပှၤကညီဖိၣ်ဃဲအိၣ်ဝံၤလံ. လၢတၢ်အုးဖးဒိၣ်န့ၣ်ဟဲတုၤ, ပဝဲတနံၤညါန့ၣ် မၤတဘၣ်လၢၤဘၣ်နၤဧၢ, စ့စ့န့ၣ်တဲဒၣ်, တဘျီန့ၣ် မၤတဘၣ်ဘၣ်ဒီး တဘျီန့ၣ်ဂုၤခံလံတဂီၢ်န့ၣ်, ဂုၤခံဒီးက့ၤထီၣ်ဝဲဒၣ် ပလဲၤဝဲကျဲထီၣ်ဝဲလၢနိၣ်အခံလီၤတပၤဒီးစံၣ်လီၤ. တဘျီန့ၣ် မ့ၢ်တၢ်အုးဖးဒိၣ်ဒုးမၤတန့ၢ်ဘၣ်လီၤတံၢ်လီၤ. စံၣ်ဒီးစံၣ် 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 စံၣ်ဒီးစံၣ်လၢၤဘၣ်ကျါဒီး ပၢ်ဒီးပိာ်မုၣ်ဒီးပိာ်မုၣ်တနီၤဒီး ပၣ်ဃုာ်ဒီးတမဲာ်ယံၤဒၣ်. တဘျီန့ၣ် ဖျီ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  နုာ်လီၤဝဲဒီးလၢ ပှၢ်ဒိၣ်ပှၢ်ယီၤတဘ့ၣ်တဲဒၣ်. ပှၢ်တဘ့ၣ်ဒုးတၢ်ချံလီၤဆီတဲဒၣ်နီၤ. တဘျီန့ၣ်န့ၣ် အဝဲသ့ၣ်လဲၤဝဲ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 ဒီး ဖျိက့ၤလၢမုၢ်ထီၣ်မုၢ်နၤယၤတဘၣ်လၢၤဘၣ်. ခိၣ်တတိနါတနၢလဲၤဝဲလၢတၢ်ကသွံကျါနၤ တၢ်ချံဒီးချံယၤန့ၣ် မၤသးဘှ့ၣ်ပကၠီဒီးလီၤအါက့ၤ. နၢ်ဝၣ်လီၤဃဲထံလီၤထီဒါ ထီဒါလၢပှၢ်ဒိၣ်ပှၢ်ယိာ်န့ၣ်, လဲၤတဲလဲၤလဲၤလဲၤဘူးထီၣ်ဝဲလၢ မုၢ်ဟဲပျၢ်လီၤပူၤဘိပူၤဘိဒီးတၢ်ကိၢ်ထီၣ်ကယီကယီလီၤန့ၣ်, တဝဲလၢတဝီတဖျၢၣ်နၤတဲဝဲ, တဝီပှၤဒူဖိတဝီဖိအိၣ်လၢအံၤဒူၣ်လၢန့ၣ်ဒူၣ်စှၤဒူၣ်က့ၤတဲဒၣ် လၢဘၣ်ဃးလၢဖိၣ်ဃဲကသ့ၣ်ပှၤကညီန့ၣ်နီၤ ပှၤမဲာ်သၣ်တမုာ်လၢၤဒိၣ်ဘၣ်နၤ, မၤသးပျဲၢ်လီၤဂဲၤလၢတၢ်အုးဖးဒိၣ်စုပူၤတဘျုးဒုယံာ်လံနီၤ, အိၣ်တ့ၢ်ဒုးအိၣ်တ့ၢ်ဒံးဖးအါဒံး, တၢ်မ့ၢ်လီၤက့ၤလၢတၢ်ဒုးပူၤသံက့ၤဖးအါက့ၤနီၤ, မ့ၢ်အပျဲၢ်လၢအိၣ်တ့ၢ်ဒုးဒၣ်ဝဲနိၣ်အနံၤမုၢ်ဂီၤဆၢဒုး စံၣ်မှံစံၣ်ဖျိးက့ၤလၢသံၣ်ပူၤပှၢ်ပူၤလၢအံၤဂၤလၢန့ၣ်ဂၤ ဒီးက့ၤထီၣ်ကဒါက့ၤလၢတၢ်လီၢ်တၢ်ကျဲကိးပူၤဂၤပူၤဂၤ, တၢ်မ့ၢ်အါတက့ၢ်လၢပှၤချုးအီၤပှၤမၤသံအီၤလီၤမ့ၢ်နီၤ. တဘျီန့ၣ်န့ၣ် အဝဲသ့ၣ်ဆှၢတၢ်ကစီၣ်န့ၣ် ဟဲက့ၤလူၤကဒါက့ၤဝဲဒၣ် ကသ့ၣ်ပှၤကညီဖိၣ်ဃဲန့ၣ်တုၤယဲနၤ ပှၤတၢ်အုးဖးဒိၣ်ဒုးဟဲလူၤနၢပကျိၤလီၤ. ဖုစူၤဘၣ်ဒံး တဘျီညါန့ၣ် ဖုဘၣ်ထံၣ်ထံၣ်ဖးထီ, သးဆိကမိၣ်ဒုးတယံာ်တမီၢ်ဘၣ်ဒီးဟဲလူၤဘၣ်ကတုၤလီၤ. ဖဲန့ၣ် စီၤပၤဖးဒိၣ်န့ၣ်န့ၣ်နီၤ ထိၣ်ဖိဝၣ်ဖိလိာ်သး ဟဲတုၤဝဲဖဲတဝီဖျၢၣ်နီၤ မ့ၢ်မတၤတၢ်ပၢမတၤတၢ်ပြးဒုးကးလၢယ့ၢ်ဘၣ် ပဟဲနုာ်လီၤတမ့ၢ်ပကမၤအၢမၤသီဒူဖိတဝီဘၣ်နီၤ ဝံသးစူၤလီၤ. ဖဲဘၣ်ဖဲသုဒူသုတဝီဒုးတစံးဘၣ်ဒုး သုကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဖဲလၢတဝီပူၤနၤ တဲဒၣ်အိၣ်ဒီးမၤသးပှၤပိာ်ခွါဖဲန့ၣ်တဂၤယဲနီၤ. တၢ်တဂၤန့ၣ် တၢ်ကိးမံၤလၢ ဖါထံ ဖါထံနီၤ. ဖဲန့ၣ်ဖါထံဖါထံန့ၣ်နီၤ တၢ်တဲယၤလဲၣ်န့ၣ် ဟဲထီၣ်ဝဲန့ၣ် တကးဒီးဆ့ကၤယ့ၢ်ဘၣ်တဂၤန့ၣ် ကူဒီးဖးကမၣ်တဘ့ၣ် ပှၤထါဝဲလၢလုၢ်ယၤန့ၣ်မ့ၢ်နီၤ. ဟဲထီၣ်ဝဲန့ၣ် အဖိပြ့ကဒံပြီကဒီးပြးအံၤလီၤ. ကွၢ်လၢတမ့ၢ်သုးမ့ၢ်သံၣ်ဘၣ်နီၤ တဝီဝဲအိၣ်ဒၣ်တဝီဖိၣ်ဃဲလီၤ. နဝဲတဂၤဒိၣ်တၢ်ပိၢ်ပၢ်ဒုးဒီးအလိၤဒုးထဲ ပှၤကျီဝဲပှၤဝၤဝဲပှၤမၤဘၣ်ဒိဘၣ်ထံးလီၤနၤဧၢ. စီၤဖးဒိၣ်တဲအီၤန့ၣ် ပှၤကိးနမံၤယါလဲၣ်နီၤ. တၢ်ဒိၣ်စီၤပၤဧၢ, ယၤဒုးပှၤကိးယၤလၢ ဖါညၣ်ထံ ဖါညၣ်ထံ, ပှၤတနီၤကိးယၤလၢဖါထံဖါထံ. ဖိဒိၣ်ဖါညၣ်ထံဧၢနီၤ, ကတဲနၤလၢအဖုၣ်လီၤ စီၤဖးဒိၣ်န့ၣ် တဲပၠးအီၤလၢခိၣ်တထံၣ်ခံထံၣ်လီၤ ယၤဟဲဘၣ်ယဲလီၤ. နတဲမ့မ့ၢ်ဘၣ်ဃးလၢနီၤ တၢ်အုးဖးဒိၣ်ဒုးဒုး တၢ်နုာ်အီၤတအိၣ်ဘၣ်ဒုး ပကဘၣ်မၤယါလဲၣ်နီၤ, မၤတဘၣ်ဘၣ်. ဖဲန့ၣ်ဖါညၣ်ထံန့ၣ် တဲန့ၢ်ဝဲအဖိတဂီၢ်န့ၣ် ကဲဖိ အိးထီၣ်ဟံၣ်ဖီလာ်, ဝၢ်လီၤအိၣ်လၢဟီၣ်ခိၣ်ဖးလာ်ဆိ, ဝဲဒုးတၢ်ဒုးတၢ်ယၤကအိၣ်ထီၣ်လီၤ, ကိးဒီးနမိၢ် ကိးဒီးမုၢ်လံၤမုၢ်ပှၢ်ဒီးသူၣ်က့သးပှၢ်န့ၣ် အိၣ်တအါဘၣ်ဖဲတဝီဖျၢၣ်န့ၣ်. ဖါညၣ်ထံအီၤန့ၣ် တဲန့ၢ်စီၤပၤန့ၣ် မ့မ့ၢ်သးဝဲသးဂ့ၢ်သးကျိၤသးတၢ်အိၣ်တၢ်ဆိးသးကတဲဘၣ်က့ၤနၤလၢခံ အဃိန့ၣ် ပကဟံးလီၤဟံးကျဲဒီး ပကကွၢ်ဆၢၣ်မဲာ်ကွၢ်သ့ဒ်လဲၣ်ဒ်လဲၣ်န့ၣ်, ဖါညၣ်ထံန့ၣ်အိၣ်ဒီးဘီဖးထီတဘ့ၣ်နီၤ တဲဝဲဒၣ်အဖိန့ၣ်. တဘျီန့ၣ် အဝဲသ့ၣ်ရ့လိာ်ဝဲအသးနီၤ တယံာ်တမီၢ်ဘၣ်ဒီးတၢ်အုးဖးဒိၣ်န့ၣ်ဟဲတုၤလီၤနၤဧၢ. ဟဲတုၤထံလီၤန့ၣ် ကိးပသူဒီးကိးလီၤတီၤနၤဧၢ, ထူတံၢ်ဝဲဘၣ်လၢ ဖါညၣ်ထံအဟံၣ်တဆၢန့ၣ်, တထံၣ်တထံၣ်နၤတၢ်ဖျိးယဲလီၤနၤ ဖျိးပူၤ ပှၤဖါညၣ်ထံကွၢ်ဃဲဃဲနီၤ. ဖါညၣ်ထံန့ၣ် ကနၣ်လၢဘၣ်ဃးလၢ ကသ့ၣ်ပှၤကညီဒီးစီၤဖးဒိၣ်ကလုၢ်လီၤမ့ၢ်နီၤ, မ့ၢ်လီၤတၢ်ကလုၢ်ဒုးကယၤလီၤ. တဘျီန့ၣ်န့ၣ် တဲဒၣ်မၤန့ၣ် စီၤဖးဒိၣ်ဒုးတဂုာ်လၢခံတစံၣ်လၢၤဘၣ်နီၤ, သမံၤဒုးဒီးအိၣ်ဘူးဝဲဒၣ်ဒီးက့စ့ၣ်န့ၣ်မ့ၢ်နီၤ. စီၤဖးဒိၣ်ကလုၢ်လီၤလၢန့ၣ် ထီၣ်ဒုး ထံၣ်ညါန့ၣ်နီၤ တၢ်ဖးဒိၣ်ဖးဆူၣ်ဒီးဖးကိးနာ်က့န့ၣ် တဒၣ်လီၤ. ဝါလီၤဒ်န့ၣ် တၢ်အုးဖးဒိၣ်န့ၣ် ထံၣ်ဒီးဖးဆူၣ်ဒီးဖးကိးန့ၣ် ပှၤဂုာ်ခံတခါခံခါမးက့လီၤ ကၠီထံသးမ့ၢ်နီၤ. တၢ်ဖးဒိၣ်ခံဒုဒီးမ့ၢ်ပၢၢ်ထီၣ်ဘျီ တထံၣ်နီတထံၣ်ဒီးမုၢ်ဂၤ အန့ၣ်တဒၣ်နၤဧၢ, ဖးဆူၣ်ဖးကိးက့စ့ၣ် ကသ့ၣ်ပှၤကညီမ့ၢ်ဂ့ၤ ဖုဝါခိၣ်မ့ၢ်ဂ့ၤ စီၤပၤဖးဒိၣ်မ့ၢ်ဂ့ၤ ဒီးသုးခိၣ်သုးနၢ်သ့ၣ်တဖၣ်န့ၣ် တဒၣ်နၤဧၢနီၤ. တၢ်အုးဖးဒိၣ်လီၢ်ခံန့ၣ် သုးမုၢ်သံၣ်ဘိဘၣ်လၢယဲသ့ၣ်မ့ၢ်ဂ့ၤ အပှၤသ့ၣ်မ့ၢ်ထီၣ်အံၤလီၤနၤဧၢ, တဒၣ်ဒုးဒုးကျီကျီန့ၣ် က့စ့ၣ်န့ၣ်နီၤ. တၢ်အုးဖးဒိၣ်ကျီတထံၣ်တဘၣ်ဘၣ် အဝဲကျီတၢ်အုးဖးဒိၣ်တထံၣ်တဘၣ်ဘၣ် ပျဲသးနၤကျီယၤကျီဝံၣ်, ဒီးန့ၣ်ကပီၤမးမျၢ်မျၢ် မျၢ်မျၢ် မျၢ်မျၢ် က့စ့ၣ်န့ၣ် ပှၤဖးဖျဲးတဂၤအံၤနီၤ. ပျဲသးဆဲးဝဲတၢ်အုးဖးဒိၣ်လၢလီၢ်ခံဘၣ်န့ၣ် တၢ်အုးဖးဒိၣ်ကိးပသူယဲလီၤ တဲဒၣ်. တၢ်အုးဖးဒိၣ်ကိးပသူနာ်က့န့ၣ် ဘၣ်နီတမံၤဘၣ်နီၤ, တကၠိၢ်ဖိန့ၣ် အပူၤလီၢ်လီၢ်လၢ က့စ့ၣ်ဆဲးအီၤန့ၣ် က့ၤတံၤထီၣ်က့ၤကၠီတဲဒၣ်. ဟဲ ထံၣ်ညါန့ၣ် ဖါထံန့ၣ်ဝၢ်လီၤဆဲး ဆဲးသံဝဲဒၣ်ဘၣ်လၢယဲအပှၤန့ၣ် ဆဲးဆဲးဆဲးခးခးခး ဆဲးဆဲးဆဲး, ကသ့ၣ်ပှၤကညီတဝီန့ၣ် အပျၢ်န့ၣ်မ့ၢ်ဟးထီၣ်တထံၣ်ထံၣ်န့ၣ် ဘၣ်ဝဲယဲအပှၤန့ၣ် ခိၣ်သၣ်ဖျိးနီၢ်သၣ်ဖျိးယဲလီၤ တဲဒၣ်နီၤ. ဖဲန့ၣ်န့ၣ် ဖိၣ်ဃဲကသ့ၣ်ပှၤကညီလၢဝဲဒၣ်ကသ့ၣ်ပှၤကညီသုးခိၣ်န့ၣ်မ့ၢ်နီၤ ဟဲဘိးဘိးဝဲဒၣ်ဒီးက့စ့ၣ်နၤ လၢကဒုးဖှိၣ်ဝဲဒၣ်တၢ်အုးဖးဒိၣ်ခံဂၤတဂၤမ့ၢ်နီၤ. တဘျီန့ၣ် လၢအလီၢ်ခံဒီးတကပၤန့ၣ် ဖါဆူၣ်ဒီးဖါကိးနၤတရံးဝဲဒၣ်ဘၣ်ဃးလၢတၢ်အုးဖးဒိၣ်နၤဧၢ, လီၤန့ၣ်တဒါလံနၤဧၢ, လွံၢ်ဂၤတဂၤန့ၣ် တဒါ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 ဘၣ်တန့ၢ်ဘၣ်နၤဧၢ, တၢ်အုးဖးဒိၣ်ဒုဒုဒ့ တဒါတဒ့ဆူၣ်ဒီးဒ့ဘၣ်ဒ့ဒီးဒ့ဆူၣ်ဒီးလီၤနၤ. ယၤယၤယၤဒုးဒုးဒုး ယၤယၤယၤဒုးဒုးဒုးတပျဲလီၤန့ၣ် တၢ်အုၣ်သးတလီၤတအိၣ်တလီၤဆီ လၢဘၣ်ဘျီန့ၣ်နီၤ ပကတဲဒ်မးလၢအဖုၣ်န့ၣ်န့ၣ်နီၤ ဖါထံၣ်န့ၣ်လီၤမၢ်သ့ၣ်တဖၣ်န့ၣ်, က့စ့ဆိကမိၣ်ဒီးဖါထံၣ်ဘၣ်ဒိဧါ သံလၢ် လူၤဃုကွၢ်လၢတၢ်ဖးလၢ် တထံၣ်ဘၣ်နၤ. တဘျီန့ၣ် ဒုဒုယါယါ ဒုဒုယါယါလီၤန့ၣ် တုၤလၢမုၢ်ဟါမုၢ်ဃ့ၢ်ထီၣ်ကတီၢ်လီၤန့ၣ်, မုၢ်ဃ့ၢ်မုၢ်ဟါထီၣ်ကတီၢ်လီၤန့ၣ်, ဖိၣ်ဃဲမ့ၢ်ဂ့ၤ က့စ့မ့ၢ်ဂ့ၤ သ့ၣ်ညါဝဲလံနီၤ. တၢ်အုၣ်ဝံနၢ်စီၤပၤဖးဂီၤဒုဒု ဘၣ်ဃးလၢမုၢ်နၤခီဒု မၤန့ၢ်လၢၤဘၣ်. ပှၤဝဲမုၢ်နၤခီဒု အဂ့ၢ်ကဆူၣ်ထီၣ်န့ၢ်မ့ၢ်အလီၢ်အစးတဖၣ်အစးနီၤ, မ့ၢ်ချံန့ၣ်ကပီၤမၤဂီၤကၠီကျါ. တဘျီန့ၣ် အဝဲသ့ၣ်ဂုာ်ခံတီၢ်ပြံတီၢ်ပြါသးကဒီးလံ, ဖါထံၣ်န့ၣ်တထံၣ်လၢၤဘၣ်ဘျီန့ၣ် တဘျီဖိန့ၣ်နီၤ ဖါထံၣ်မ့ၢ်ဒုမ့ၢ်ဝဲလဲၣ်နီၤ, ဖါထံၣ်န့ၣ်ဟဲစံၣ်လၢနိၣ်ဖးဒိၣ်ဃ့ထီတဘ့ၣ်န့ၣ်မ့ၢ်နီၤ. ဖါထံၣ်န့ၣ်ဟဲစံၣ်တုၤဘၣ်လီၤန့ၣ် ဝၢ်လၢလၢနိၣ်အခံဒါဘျီန့ၣ်နီၤ, ပကတဲန့ၢ်မးလၢ လဲၤဟံးဝဲဒၣ်ဒီလၢစီၤပၤဖးဒိၣ်လၢပျၢၤတဘ့ၣ်န့ၣ် အဒီန့ၣ်မ့ၢ်နီၤ. လဲၤဟံးဝဲန့ၢ်ညီကးက့ၤနီၤ, ဖါထံၣ်ဘၣ်ဒီးထဲးတၢ်ယါလဲၣ် တဲတဘၣ်ဘၣ်. တဘျီညါန့ၣ်န့ၣ် ဖါထံၣ်န့ၣ်နီၤ ဟဲက့ၤထီၣ်က့ၤဝဲနီၤ. တဘျီန့ၣ်လၢမုၢ်ခံးလၢမုၢ်နၤနၤဧၢ, ဟဲက့ၤဃုက့ၤမူဃုက့ၤတကွီၢ်နၤတဘၣ်လၢၤဘၣ်နၤဧၢ. ဟဲက့ၤက့ၤဝဲလၢအကစၢ်ဒူကစၢ်ဝါတထံၣ်လၢၤပှၤညီဘၣ်နၤ, တထံၣ်တၢ်အုၣ်ဖးဒိၣ်လၢၤဘၣ်, တထံၣ်ဖိၣ်ဃဲစီၤပၤလၢၤဘၣ်. တဘျီန့ၣ်န့ၣ်နီၤ မ့မ့ၢ်လၢ က့စ့သ့ၣ်မ့ၢ်ဂ့ၤ ကသံၣ်ပှၤကညီစ့ၢ်န့ၣ် တသ့ၣ်ညါဘၣ် လၢဖါထံၣ်န့ၣ်န့ၢ်ဝဲဒၣ်ဒီတဘ့ၣ်လံမ့ၢ်နီၤ, နးဘူလၢ်တဘ့ၣ်န့ၣ်. တဘျီန့ၣ်ဖါထံၣ်န့ၣ်နီၤ အိၣ်လၢတၢ်ပလီၢ်လၢပဒီဒီးဟးဝဲလၢသံၣ်ဒိၣ်ပှၢ်ယိၤဖိတဂၤန့ၣ်, ဒ်လၢတညါန့ၣ် ဒ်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 တထံၣ်လၢမူထံၣ်လၢတကိးဘၣ် ဒီးတနၤန့ၣ် အဃုတၢ်န့ၣ် ကၠီၤတဒီတဘ့ၣ်န့ၣ် ထံၣ်နီတမံၤဘၣ်. တုၤလၢမုၢ်ဆ့ၣ်ထီၣ်တဘျီန့ၣ်နီၤ ကနၣ်ကၠိဝဲနၤ ပှၢ်တၢ်အုၣ်ဖးဒိၣ်ဒ်န့ၣ် ကညီၤသီနၤဧၢနီၤ, လၢကစၢၢ်ချၢတဖၣ်န့ၣ် လီၤဒ်သိးသူၣ်ဒိၣ်သးဖျိးလူၤဝဲဒၣ်မ့ၢ်နီၤ. ဖါထံၣ်န့ၣ်လူၤထွဲတၢ်အုၣ်ဖးဒိၣ်န့ၣ်လီၤ. ဘၣ်တဘၣ်န့ၣ် တၢ်အုၣ်ဖးဒိၣ်န့ၣ် ကလူၤဝဲဒၣ်စီၤပၤဖးဒိၣ်ဧါနီၤ. လူၤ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  ပှၢ်လီၤဘှံးလီၤတီၤထီၣ်လံဒီး တအီၣ်ဘၣ်ဒီးတအီၣ်ဘၣ်ဘၣ်, ကျီဝဲဒၣ်သ့ၣ်, ကျီဝဲဒၣ်ဝၣ်ဖဲန့ၣ် အီၣ်ဝဲသ့ၣ်သၣ်သ့ၣ်ဖျိယါန့ၣ်, ဒီးလူၤလီၤ. လူၤလူၤလူၤ တၢ်အုၣ်ဖးဒိၣ်ကညီၤလီၤန့ၣ်နီၤ ပှၢ်ဘူးထီၣ်လံ ထံၣ်ညါန့ၣ် ထံၣ်ကၠိဝဲလံနၤဧၢ. တၢ်အုၣ်ဖးဒိၣ်န့ၣ်နီၤ ဒုးလီၤဝဲအသးဒီးက့စ့ဒီးစီၤပၤနီၤ. ဖဲန့ၣ်တဘျီန့ၣ်န့ၣ်နီၤ ကွၢ်ဝဲလၢထးခီတကပၤကဒီး ကသ့ၣ်ပှၤကညီ ဖိၣ်ဃဲကသ့ၣ်ပှၤကညီဒီးအပျဲၢ်တဝီန့ၣ် ခးဝဲချံတဲဒၣ်နီၤ, ခးလီၤဝဲဘၣ်လၢယဲပှၤနၤဧၢ, လၢယဲန့ၣ်နီၤ အိၣ်လၢကဆီဖီခိၣ်ကသ့ၣ်အဖီခိၣ်န့ၣ်နီၤ ဖိၣ်ခါဆူဃဲဃဲကွၢ်တၢ်ဃဲဃဲ. တဘျီန့ၣ် ဖါထံၣ်န့ၣ်ဒီးအဘီလၢလီၢ်လံၤတဘ့ၣ်မ့ၢ်နီၤ, တမ့ၢ်လၢလဲၤန့ၢ်ဒီမုၢ်ကဒီနးဘုလၢ်ဘ့ၣ်န့ၣ်ဘၣ်. ကူၣ်ဝဲဒၣ်ဘီန့ၣ်နီၤ ပှ့ၤကူၣ်ဝဲဒၣ်န့ၣ် ဘၣ်ဝဲဒၣ်ဘၣ်ဃးလၢယဲန့ၣ်န့ၣ်နီၤ အကံၣ်လၤခီၣ်ထံးန့ၣ်န့ၣ် ဘၣ်ပတဲတမးလၢ အကံၣ်လၤခီၣ်ထံး ဘူးကဘၣ်သးအီၤမ့ၢ်နီၤ တဘၣ်တဝါယံၤဘၣ် ဘၣ်ဝဲဒၣ်ဂုာ်ဃံယါန့ၣ်. ယဲန့ၣ်လီၤတဲာ်ဒၣ်လၢကဆီဖီခိၣ်နၤဧၢ, ကိးပသူဒ်ညါန့ၣ်. ယဲကလုၢ်ကိးပသူသီၣ်လီၤန့ၣ် တၢ်အုၣ်ဖးဒိၣ်န့ၣ် ဂုာ်ခံဟဲက့ၤဒီသဒၢယဲမ့ၢ်နီၤ, ဘၣ်ယိၣ်ဝဲလၢပှၤကမၤသံစီၤပၤယဲယဲ. တဘျီန့ၣ်သ့ၣ်ညါဝဲလံနီၤ, ပှၤမၤစီၤပၤယဲဝဲဒုး တမ့ၢ်လၢတၢ်ဒုးလၢတၢ်မဲာ်ညါတဖၣ်ဘၣ် လၢလီၢ်ခံလီၤ. တၢ်အုၣ်ဖးဒိၣ်လူၤနၢၤဒၣ်လူၤကွၢ်တၢ်ဃဲ ဃဲ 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 ထံၣ်ဝဲဖါထံန့ၣ်, ဖါညၣ်ထံန့ၣ်မ့ၢ်နီၤ. ဖါညၣ်ထံတဂၤန့ၣ်နီၤ ဒိၣ်ဒၣ်ဘၣ်ဒုဘၣ်ဒဲလီၤဒ်ညါန့ၣ်. တၢ်အုၣ်ဖးဒိၣ်န့ၣ် ဒဲလီၤသနၢ်ပှၢ်တထံၣ်ခံထံၣ်နီၤ ဆူၣ်ကၠူလ့ၣ်ခီၣ်န့ၣ် ဒီးတၢ်ဒုးပှဲၤန့ၣ် ပှၤဘၣ်ဒိဘၣ်ထံးဒီးအီၣ်ဝဲတၢ်သွံၣ်တၢ်သွဲအံၤ, ဟဲတဖိဝဲဒၣ်ဖါညၣ်ထံနၤ. တဖိလီၤန့ၣ် ကျီသးဒီးဖါညၣ်ထံနၤ, ဖါညၣ်ထံအီၤဒုးန့ၢ်ဒုးန့ၢ်ဒီလံနၤဒ်ညါန့ၣ်. ဘၣ်ဒီးပှၤဝဲန့ၣ် ထဲးတၢ်ဘၣ်ဒီးပှၤန့ၣ် လၢပျၢၤလၢညါန့ၣ် မ့ၢ်ကစီၤပၤတဂၤအံၤလီၤ တဲတဘၣ်ဘၣ်နီၤ. တဘျီန့ၣ် ဖါညၣ်ထံန့ၣ်န့ၣ်နီၤ ဘျံးကဒံဘျံးကဒါဝဲလၢကဆီဖါလၢ်နၤဧၢ, ဖဲယဲကဆီဖါလၢ်န့ၣ် ကျီဝဲဒၣ်ယဲကဆီခီၣ်ထံးန့ၣ်, ကဆီန့ၣ်လီၤဃံၤဒီးတံၢ်ဝဲဒၣ်ယဲန့ၣ်, တသီၣ်လၢၤဘၣ်, မ့ၢ်သံဧါ မ့ၢ်သးပ့ၤနီၣ်သးနီၤ ယဲတဂၤန့ၣ်. ဖါညၣ်ထံန့ၣ် ထီၣ်ဂဲၤလၢကဆီဖီခိၣ်နၤဧၢ, ကဆီဒုန့ၣ်ဘၣ်ဒိလံ, ကိးပသူဝဲဃဲဃဲ. တၢ်အုၣ်ဖးဒိၣ်ကျီလီၤဝဲဖါညၣ်ထံန့ၣ်, ဖါညၣ်ထံဘျဲးဒ်န့ၣ်, ဘၣ်လီၤဝဲဒၣ်ဘၣ်ဃးလၢ ကဆီဒုန့ၣ် တဲာ်မးခံကုန့ၣ်, တၢ်အုၣ်ဖးဒိၣ်ထုးထီၣ်ကဆီန့ၣ်နီၤ ကွၢ်လီၤဝဲဒၣ်ယဲန့ၣ်, ပှ့ၤယဲတဂၤအံၤန့ၣ် မဲာ်လီၤဝါနါလီၤဝါ တဲဒၣ်နီၤ, ဘၣ်ဒီးဘၣ်ဒိဘၣ်ထံးသးပ့ၤနီၣ်ညီသးယဲ, သွံၣ်ယွၤဘၣ်. ဘီအံၤတၢ်အုၣ်ဖးဒိၣ်န့ၣ် ကွၢ်လီၤဝဲဒၣ်ယဲန့ၣ် တၢ်မိၣ်သးအီပသ့မးဝဲဒၣ်ယဲအသွံၣ်လၢဘၣ်ဒိမုၢ်ကလၢဖါထံကွံာ်အီၤဒီးဘီန့ၣ်, နတအီဝဲက့ဘၣ်, မၤသးကစၢ်လၢမၤပူၤမၤဖျဲးအီၤယဲန့ၣ်. တဘျီန့ၣ် လူၤဝဲဒၣ်ဖါညၣ်ထံန့ၣ်, လူၤကျီကျီဆဲးဆဲး ကျီကျီဆဲးဆဲးတဘျီန့ၣ် တန့ၢ်ဘၣ်မ့ၢ်နီၤ. ဖါညၣ်ထံန့ၣ်န့ၣ် ကံၣ်ကံၣ်ကံၣ်တုၤလၢဘူးထီၣ်လၢ က့စ့အအိၣ်လီၤန့ၣ်နီၤ, ကစၢ်က့စ့နီၤ အဝဲအံၤဒီးယလဲၤဟံးဝံၤလံ. တဘျီန့ၣ် ကွံာ်အီၤန့ၣ်က့စ့န့ၣ် က့စ့ဖီတဝဲဆဲးနီၤ ပှၤဒီတဘ့ၣ်ဖးဃီန့ၣ် က့စ့ဝံၣ်ထီၣ်စုနးတချုးနၤ နက့စ့ဒုးပှၤညီဒီဆူၣ်ဒီဂၤယဲလီၤ. တဘျီန့ၣ်ဖါထံန့ၣ်နီၤ တၢ်အုးဖးဒိၣ်ဆဲးတအံၣ်လီၤဝဲန့ၣ်နီၤ ပှၤပျဲၤသးဒုးပျဲၤသးနးတချုးလၢၤဘၣ်မးနီၤ. ဘၣ်ဝဲဒၣ်ဘၣ်လၢအကံၣ်ဒုၣ်န့ၣ်န့ၣ် ဖျိတဂၢၢ်ပြိၤန့ၣ် တၢ်အုးဖးဒိၣ်ထုးတဂၤဒီဒ်န့ၣ် ဖါထံန့ၣ်စံၣ်တကဲလၢၤဘၣ် တညါန့ၣ် ဘၣ်ဒိဝဲဒၣ်ဖးခၢၣ်မးနီၤ. တဘျီန့ၣ်ဖါထံန့ၣ် တဲန့ၢ်ဝဲဒၣ်ဘၣ်ဃးလၢ ဖိၣ်ဃဲကသ့ၣ်န့ၣ် မၤစၢၤယ့ၤ ခွါဧၢ မၤစၢၤယ့ၤ တၢ်အိၣ်တဒံၣ်တဖိဒံး. ဖိၣ်ဃဲကသ့ၣ်ဟဲပျံၤဘျံးဝဲသးဒီးပျ့ၢ်ဝဲဒၣ်ဖါထံန့ၣ် ကွံာ်ထီၣ်ဝဲလၢအလီၢ်ခံဆဲးဒီး ဖဲဖိၣ်ဃဲကသ့ၣ်သးပှၢ်ဝါခိၣ်န့ၣ်မးနီၤ. တဘျီန့ၣ်ဖါထံန့ၣ်အိၣ်လၢကသ့ၣ်ဖီခိၣ်လီၤန့ၣ် ဖိၣ်ဃဲကသ့ၣ်န့ၣ် စံၣ်တွံၢ်ထီၣ်ကွံာ်လၢတၢ်ဆၢခိၣ်တကပၤ က့ၤပာ်ဝဲဒၣ်ဖါထံန့ၣ်လၢ သမ့ၤနီၢ်ပၤမုၣ်ဖိသမ့ၤအိၣ်လီၤမးနီၤ. က့စ့န့ၣ် တဘျီညါန့ၣ် တၢ်အုးဖးဒိၣ်ကွၢ်ဝဲလံ ဒီတဘ့ၣ်ဒုးမ့ၢ်ဘၣ်တၢ်အုးဖးဒိၣ်ဒုးနုာ်လီၤမးနီၤ သံလီၤမးနီၤ တဲတဲမး. တဘျီန့ၣ် မ့မ့ၢ်လၢဒီဂုၢ်ဂၤဒုးဘၣ်တၢ်အုးဖးဒိၣ်ဒုး ထံၣ်က့ၤထံၣ်တၢ်အုးဖးဒိၣ်မၤကဒံကဒါက့ၤတံၢ်ထီၣ်လီၤမးညါန့ၣ် မ့ၢ်ဒီဘ့ၣ်ဒုးတၢ်အုးဖးဒိၣ်န့ၣ် ကၠီၣ်ထံသးယ့နီၤ. ကွၢ်ဝဲဒီးလၢအသုးမုၢ်သံၣ်ဘိဒီးလီၤဖးအါလံ. ကွၢ်ဝဲလၢအခိၣ်အနၢ်ဘၣ်ဃးလၢ စီၤပၤယဲၢ်ဒီးနီၤ လီၤယဲၢ်လံ. အဃိန့ၣ် တၢ်အုးဖးဒိၣ်န့ၣ် ထိလီၤက့ၤအခိၣ်ဒီး က့ၤကဒါက့ၤလၢလီၢ်ခံတကပၤန့ၣ်လီၤ. ဘၣ်ဃးလၢယဲၢ်အပှၤတဂီၢ်န့ၣ်န့ၣ် ပှၤဖီၣ်န့ၢ်က့ၤဝဲအီၤဒီး ယဲၢ်စ့ၢ်ကီးပှၤဖီၣ်န့ၢ်အီၤလီၤန့ၣ် ကသါက့ၤကူနံၤကူနံၤ ဟ့ၣ်လီၤတၢ်ကလုၢ် ကဘၣ်မၤကယၤလဲၣ်. ထံၣ်ညါန့ၣ် စီၤပၤဖးဒိၣ်န့ၣ်တဲယၤလဲၣ်န့ၣ် ပှၤတဆၢဒုး ပကဘၣ်မၤသံကီးဖဲပှၢ်တဘ့ၣ်အံၤလီၤ. စီၤပၤယဲၢ်ဒီးပှၤတဂီၢ်န့ၣ် စီၤပၤဖးဒိၣ်မၤသံကီးခဲလၢာ်န့ၣ်လီၤ. တဘျီညါန့ၣ်န့ၣ်န့ၣ် ဘၣ်ဃးလၢစီၤပၤဖးဒိၣ်ဒီး က့စ့မ့ၢ်ဂ့ၤ, ဖိၣ်ဃဲကသ့ၣ်ပှၤကညီမ့ၢ်ဂ့ၤ, တၢ်ဖးဒိၣ်ခံဒုန့ၣ် ဖုဝါခိၣ်မတၤ, ဒီးပျဲၢ်ဘီၣ်တဂီၤန့ၣ် ကသ့ၣ်ပှၤကညီဒီဒူၣ်စ့ၢ်ကီးန့ၣ် ဟဲက့ၤလီၤဝဲဒီး တုၤထီၣ်ဝဲဒၣ်လၢဖါထံဖါညၣ်ထံအဒူတဝီန့ၣ် ကဘၣ်က့ၤလူၤကဒါက့ၤတၢ်အုးဝံနါဒုန့ၣ်မ့ၢ်နီၤ. မ့ၢ်ကက့ၤလၢဒူတဝီဒီး မ့ၢ်မၤကီမၤခဲပူၤဒူဖိတဝီဖိဒု တညီဘၣ် ဒူဖိတဝီဖိအဂီၢ်န့ၣ် တဘျီန့ၣ် ဖါညၣ်ထံန့ၣ် ဖီၣ်တံၢ်ဃာ်ဝဲဒၣ်စီၤပၤဖးဒိၣ်န့ၣ် သုဟဲတုၤလၢသးလီၢ်သးကျဲအံၤန့ၣ် သုကထံၣ်ဒၣ်သးဒူသးသဝီဖဲဖဲအံၤန့ၣ် တဘျီလီၤ. လၢခံသုမ့ၢ်ဟဲနၤ သုတထံၣ်လၢၤပှၤဘၣ်နီၤ. သးအိၣ်န့ၣ် သးလီၤဖျါသးလၢသးကတိၤစၢၤမၤစၢၤသု တဘျီဂီၢ်မ့ၢ်နီၤ. သးသ့ၣ်ညါ သုလဲၤဟံးဒီဝဲန့ၣ်တန့ၢ်ဘၣ်ဒီး သးလဲၤဟံးယဲၢ်သု, သးဒုးစၢၤတၢ်ပိာ်သုခံတတဲာ်တတီၤဖိ အဃိန့ၣ် ဘၣ်ဃးလၢသးဝဲဒုဒီး သးတလဲၤတက့ၤလၢၤဘၣ်မ့ၢ်နီၤ. သးလီၢ်သးကျဲဒုဖဲလီၤ. ဖဲန့ၣ်တဘျီန့ၣ် ဖါညၣ်ထံဒီး အဖိလံၤဒူဖိတဝီဖိတဂီၢ်န့ၣ်န့ၣ် လီၤမၢ်က့ၤဝဲဒၣ်ဖဲ စီၤပၤက့စ့ၣ် စီၤပၤဖးဒိၣ် ဖိၣ်ဃဲကသံၣ်ပှၤကညီဒီးအပျဲၢ်အဘီၣ်တဂီၢ်န့ၣ် အမဲာ်ညါန့ၣ် လီၤမၢ်ဝဲလီၤကမူၣ်ကမူၣ်ကမူၣ် လီၤမၢ်လၢကၠီ ကွၢ်မးတထံၣ်လၢဒူတဝီနီတဖျၢၣ်ဘၣ်နီၤ. မၤတဘၣ်ဘၣ် စီၤပၤညၣ်ထံ ဖါညၣ်ထံန့ၣ် စီၤပၤဖးဒိၣ်ဆိကမိၣ်ဝဲဒု ကမ့ၢ်လီၤ စီၤပၤ ဖါညၣ်ထံဝဲန့ၣ် သူၣ်အိၣ်သးအိၣ်သးကညီပှၤဒီး လၢဟံးန့ၢ်က့ၤပှၤဒီဝဲန့ၣ်ဧါနီၤ. နာ်က့တလိၣ်ဘၣ် လီၤညါပဟဲလၢတၢ်ဂ့ၢ်လၢပကန့ၢ်ကဒီးဝဲဒီးပန့ၢ်လံ ဘၣ်လူၤကဒါက့ၤတၢ်အုးဖးဂီၤလီၤနီၤ. တဘျီန့ၣ်တဂီၢ်န့ၣ် ဟဲက့ၤထီၣ်လံ က့စ့ၣ်ဒီးသူဝဲဒၣ်ဒီတဘ့ၣ်န့ၣ်မ့ၢ်နီၤ. ဟဲက့ၤထီၣ်လံနီၤ လူၤကဒါက့ၤဝဲဒၣ် ဟဲက့ၤထီၣ်ကဒါက့ၤန့ၣ် ပှၤဘၣ်ဟဲက့ၤထီၣ်တဘျုးသီကျဲအံၤနီၤ တဲဒၣ်ဖိန့ၣ် ပတဲလၢတၢ်အုးဖးဂီၤအဂ့ၢ်လၢၤဘၣ် ဖးဂီၤနီၤ တဘျီညါတၢ်အုးဝံနါလံနၤဧၢနီၤ. ဟဲက့ၤထီၣ်လၢဒူလၢတဝီန့ၣ်နီၤ ပှၤဟးဆှဲးဝဲက့ၤ ဘၣ်ဃးလၢမုၢ်နုာ်တက့ၢ်န့ၣ်န့ၣ် ဆှဲးဝဲတဘူးတယံၤဒီးဟဲက့ၤထီၣ်န့ၣ် ကဟဲက့ၤတဘျီဃီလၢ စီၤပၤယဲၢ်အခိအဝ့ၢ်အလီၢ်ပစိာ်လီၤနီၤ. မ့ၢ်အတၢ်တိာ်တၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒုး ယၤတဘၣ်အံၤဘၣ်. ဒ်ပှၤသ့ၣ်ညါညီနုၢ်အဂ့ၢ်အိၣ်က့ၤနီၤ ဟဲက့ၤန့ၣ် ပှၤထံၣ်ဒီးန့ၣ် ပှၤသဂၢၢ်ဝဲလၢ တၢ်အိၣ်တၢ်အီၣ်ထီထံထါထံ တၢ်သူတၢ်သၣ်န့ၣ် ထူဖျိးဝဲနၤဧၢ ဘျီညါန့ၣ် ထူဖျိးဝဲမၤသံဝဲသုခိၣ်သုနၢ်လၢသဂၢၢ်ဆၢန့ၣ် ပှၤကးအီၤတၢ်ဂ့ၢ်တၢ်ကျိၤတဲဆၢဘၣ်. အီၣ်ဝဲပှၤသွံၣ်ကြဲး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 ဝံၤ တဘျီန့ၣ် လူၤကျီပ့ၤပှၤသုးဖိသံၣ်ဖိဖဲနၤ သုးဖိသံၣ်ဖိလၢအိၣ်လၢတၢ်မဲာ်ညါခိးလီၤကျဲတချုးလၢနုာ်လီၤလၢဝ့ၢ်ပူၤန့ၣ် တိၢ်ဒံးကးဒံးဘၣ် တိၢ်ဒံးတိာ်တၢ်ဒံးဘၣ်န့ၣ် ဖးဂီၤစ့ဝဲပျၢ်ဝဲန့ၣ် စံၣ်မှံစံၣ်ဖျိးလၢဂၤလၢနဂၤပှၤပှၤလီၤ. တဘျီန့ၣ် အဝဲသ့ၣ်ရၤလီၤတၢ်ဂ့ၢ်တၢ်ကျိၤန့ၣ် ဖးဂီၤဒုးတမ့ၢ်ဒီးဒ်သိးလၢညါဘၣ် ဝံထီၣ်နါထီၣ်လိၣ်ထီၣ်လံ. တဘျီန့ၣ် ပှၤပျံၤဘၣ်ဖုးတၢ်နၤဧၢ လၢဒူလၢတဝီလၢဝ့ၢ်ဖးဒိၣ်န့ၣ် ပှၤသုးကစီၤက့ၤသးနၤဧၢ ပှၤသ့ၣ်ညါမ့ၢ်နီၤ မ့ၢ်တၢ်အုးဖးဂီၤဒုး မၤတန့ၢ်ဘၣ်. သုးဖိသံၣ်ဖိလၢအဒုးတၢ်မံၤဟူသၣ်ဖျါအိၣ်တနီၤလၢအိၣ်တ့ၢ်န့ၣ်နီၤ ခိးသဂၢၢ်ဝဲဖးဂီၤနာ်က့န့ၣ်နီၤ တြီဆၢဝဲဒၣ်ဖးဂီၤဒုးဝဲဖးဂီၤတန့ၢ်ဘၣ်နီၤ ဖးဂီၤန့ၣ်ဆူၣ်မးတဲဒၣ် တဘျီန့ၣ်ဖးဂီၤန့ၣ်ဟဲက့ၤတုၤလၢ စီၤပၤယဲအလီၢ်ပစိာ်လၢညါကစီၤပၤဖးဒိၣ်လီၢ်န့ၣ်မ့ၢ်နီၤ, ဆ့ၣ်နီၤဝဲဃဲတညါန့ၣ် ဝ့ၢ်ဒီဝ့ၢ်န့ၣ် ခံသူခံလါ လီၤပှံၤလီၤပှီၤ မ့ၣ်အူအီၣ်သူပံၤသူပာ်နီၤ, ပှၤတအိၣ်တဆိးဒီးဘၣ်နီၤ. တဘျီန့ၣ်န့ၣ် တၢ်အုးဖးဒိၣ်ဖးဂီၤန့ၣ်နီၤ ပှၤပာ်လီၤသးလၢစီၤပၤဖးဒိၣ်တဂၤလံက့ၤလီၤနီၤ, နာ်က့အပျဲၢ်တအိၣ်ဘၣ်မ့ၢ်နီၤ. ကညီရူၢ် ရူၢ် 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 ရူၢ်နီၤ. တဘျီန့ၣ်နီၤ ဖိဃာ်မ့ၢ်သၣ်ဝံၤသးန့ၣ် ဟးလူၤဃူလူၤကမူၣ်ဝဲဒၣ်ဝ့ၢ်ပူၤန့ၣ် ပှၤတအိၣ်ဘၣ်ဒီးနီၤ, အဲၣ်ဒိးအီၣ်ပှၤသွံၣ်ပှၤသွဲန့ၣ်, ထံၣ်ဝဲဒၣ်ဆၣ်ဖိကီၢ်ဖိလၢပှၤဘူၣ်တ့ၢ်ဘၣ်ဃးလၢနီၤ, ကလီၢ်မ့ၢ်ပနၢ်မ့ၢ်ကဆီန့ၣ်နီၤ, မၤသံဝဲအီၣ်ဝဲအသွံၣ်နီၤ, အီၣ်ဝဲတဝံၣ်ဒုးတဘဲအါဘၣ် နာ်က့ဒုး မၤသးဘၣ်စၢၤထီၣ်အီၤယဲ တဘျီန့ၣ် အိၣ်ဝဲဖဲန့ၣ် အါနံၤဒီးအါသီဘၣ်, တၢ်တဲတၢ်လၢ က့စ့ၣ်ဒီး အသကိးတဂီၢ် အစီၤလိၣ်စီၤပၤသုးမုၢ်သံၣ်ဘိထီၣ်န့ၣ် ဟဲက့ၤတုၤထီၣ်လံနီၤ. တဘျီန့ၣ်န့ၣ်န့ၣ်နီၤ သုးမုၢ်သံၣ်ဘိလၢညါကလၢအထီဒါစီၤပၤဖးဒိၣ်, အထီဒါဝဲဒၣ်ဘၣ်ဃးလၢ စီၤပၤဖးဒိၣ်သ့ၣ်တဖၣ်န့ၣ် ဃ့သကွံၢ်ကညးက့ၤစီၤပၤဖးဒိၣ်ဒီးတဲလီၤကျဲလီၤက့ၤအတၢ်ဂံၢ်ဆံးဘါစၢ်, ခီပညီပီၢ်ယၢ်က့ၤအသးမ့ၢ်နီၤ. ဒီးစီၤပၤဖးဒိၣ်န့ၣ်နီၤ တစ့ဝဲသ့ၣ်တၢ်ဂ့ၢ်နီတမံၤဘၣ်, တတဲနီတမံၤဘၣ်ဒီး အဝဲဒၣ် ခီပညီန့ၣ် တၢ်ဒုးတၢ်ယၤမှံမး စီၤပၤဖးဒိၣ်ကသိၣ်ဃီၣ်အဝဲသ့ၣ်မ့ၢ်နီၤ. စီၤပၤဖးဒိၣ်တဲနီတမံၤဘၣ်, အဝဲသ့ၣ်ကၠီထံဒုးကၠီထံသးယ့ၣ်နီၤ, မၤကမၣ်ဘၣ်ဒ်စီၤပၤဖးဒိၣ်ဝဲန့ၣ်. တဘျီန့ၣ် အဝဲသ့ၣ်ကဝီၤက့ၤဝဲဒၣ်ဖးဂီၤန့ၣ်နီၤ, ဖိၣ်ဃဲပှၤကညီန့ၣ်နီၤ ဟ့ၣ်ထီၣ်ဝဲတၢ်ကလုၢ်လၢပှၤကခးတၢ်အုးဖးဂီၤ, ဘၣ်ခးနၤဧၢ, တၢ်အုးဖးဒိၣ်ကိးပသူအံၤလီၤနၤ, နုာ်လီၤဖဲဖဲအသးနါပှၢ်ပူၤထံၣ်ပူၤထံၣ်န့ၣ်, တၢ်မၤထုးထီၣ်က့ၤပျၢ်ကနၣ် ဝံၤဒီးတၢ်တဲဒၣ်လၢအဖံးအညၣ်န့ၣ်ဟဲပှဲၤထီၣ်က့ၤလီၤ. တဘျီန့ၣ်န့ၣ်န့ၣ်နီၤ တၢ်အုးဖးဂီၤန့ၣ် စ့ၢ်ကီးဝဲဒၣ်ဘၣ်ဃးလၢ က့စ့ၣ်နၤဧၢနီၤ, တခီတဂၤ တဲဒၣ်မ့ၢ်သ့န့ၣ်န့ၣ်, တၢ်လၢပကဲထီၣ်ပိာ်ခွါန့ၣ် ဘၣ်ဒုးတခီတဂၤ, မ့ၢ်လီၤကီးက့ၤလီၢ်ပစိာ်ဝဲန့ၣ်, စ့ၢ်ကီးဝဲက့စ့ၣ်ဝဲလဲၣ် တၢ်မ့ၢ်နီၤ စ့ၢ်ကီးဝဲလၢစီၤပၤဖးဒိၣ်မ့ၢ်နီၤ, စီၤပၤဖးဒိၣ်တလဲၤဘၣ်နီၤ, စီၤပၤဖးဒိၣ်မ့ၢ်လဲၤဒီး စီၤပၤဖးဒိၣ်သ့ၣ်ညါလၢစီၤပၤဖးဒိၣ်ကသံမ့ၢ်နီၤ, တမ့ၢ်လၢဒုးတၢ်ဒ်သိးညါကၢ်ခါယဲၢ်ဘၣ်. တဘျီန့ၣ် က့စ့ၣ်ဒီးလဲၤဝဲန့ၣ်, အဝဲဒုး စီၤပၤဖးဒိၣ်တဲန့ၢ်က့စ့ၣ်န့ၣ် နမ့ၢ်နၢၤပူၤတၢ်ဒုးဝဲန့ၣ်နီၤ, ဘၣ်ဃးလၢခူဝ့ၢ်ကဲထီၣ်က့ၤစီၤပၤဖးဒိၣ်ဒုးကမ့ၢ်နၤလီၤ. သးဝဲဒၣ်သးကအိၣ်ဘှံးဟ့ၣ်ကူၣ်ဟ့ၣ်ဖးက့ၤတၢ်လီၤ. ဒီးသးကဖျီက့ၤနၤဒီးသးဖိမုၣ်တမံၤလီၤ. ပှၤတမံၤဒ်သးခုထီၣ်ဘၣ်မးနီၤ, ဆၢမုၢ်လၢ်ဝဲလၢက့စ့ၣ်ကနၢၤယဲၢ်လီၤနီၤ. က့စ့ၣ်ဒီးပှၤကညီဖျဲးထီၣ်ဂၤယဲၢ်နီၤ. ဖဲန့ၣ်က့စ့ၣ်န့ၣ်နီၤ ဖီၣ်ဃုဝဲစီၤပၤဝံၤဒီးဟံးစုကွၢ်မဲာ်က့ၤဝဲဒၣ်ဖိၣ်ဃဲပှၤကညီ ကသ့ၣ်ပှၤကညီဒီး တမံၤဒီး အဖိခွါခံဒုန့ၣ်ဝံၤဘျီန့ၣ် လဲၤလီၤလီၤနီၤ လၢဝ့ၢ်ဖးဒိၣ်မဲာ်ညါန့ၣ် တၢ်အုးဖးဒိၣ်န့ၣ် ထူလီၤကျၢၤဝဲဒၣ် ဝ့ၢ်ဖးဒိၣ်တြဲၤန့ၣ် မ့ၣ်အူကဲထီၣ်ပၠးစွံစွါ စွံစွါ တဘျီန့ၣ် ဟဲတဖိဝဲဒၣ်က့စ့ၣ်နၤ, ပှၤက့စ့ၣ်နၤပျဲၤသးဒီးကျီနၤကျီယၤကျီနၤ တဒးယၤတဒးနၤယၤယၤယၤ, တဒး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 ဝံၤ မုၢ်ထူဒီးမုၢ်ဃ့ၢ်လီၤလံ တန့ၢ်ဘၣ်နၤဧၢနီၤ. တုၤလၢဟါလီၤခီလံနၤ ပှၤသံနီတဂၤဘၣ်ခံဂၤန့ၣ် တဘျီန့ၣ် စီၤပၤဖးဒိၣ်န့ၣ် သးကညီၤထီၣ်က့စ့ၣ်အံၤနီၤ, က့စ့ၣ်ဒီးပှၤကညီမုၢ်ဆ့ၣ်မုၢ်ဂီၤဒီးလီၤဘှံးထီၣ်အံၤလံ, နာ်က့ပှၤဂံၢ်ဖးဆူညါနီၤ. တဘျီညါန့ၣ်န့ၣ်န့ၣ်နီၤ ပှၤက့စ့ၣ်နာ်က့န့ၣ် သ့ၣ်ညါဝဲလံ, မုၢ်မ့ၢ်နၤခီဒုး တၢ်အုးဖးဒိၣ်ဝဲဒီးဂံၢ်ကဆူန့ၢ်မ့ၢ်အလီၢ်ဒံး ဖဲန့ၣ်ဘျီန့ၣ်နီၤ က့စ့ၣ်န့ၣ်နီၤ ပှၤပတဲန့ၣ်မးလၢနီၤ မၤဆူၣ်မၤကိၤထီၣ်သးအံၤလီၤ. တၢ်မ့ၢ်ပှၤကညီဒုး ပတဲန့ၣ်မးလၢ 30 ဘျဲၣ် ပူၤလၢ 40 ထီၣ်လံ, နာ်က့ပှၤပာ်ပနီၣ်လၢညါကၢ်ဒုးတၢ်တလီၤမးနီၤ, လၢ 60 70 မးဒီး ပှၤလၢဒုးတၢ်လီၤစှၤ ဘၣ်ဒုးဘၣ်ဒ့ဒီးဂၤယဲၢ်လီၤ, ဖျါဒုးဖျါတပှၤတန့ၢ်ယဲၢ်ဘၣ်. တဘျီန့ၣ်ဒုးလီၤ, ဒုးဒုးဒုးတချုးလၢ မုၢ်လီၤနုာ်တဘၣ် မုၢ်ခံအိၣ်တ့ၢ်က့ၤဘီယဲၢ် ယဲၢ်ယဲၢ်ယဲၢ်န့ၣ်နီၤ, က့စ့ၣ်န့ၣ်နီၤ တၢ်တဲမးလၢ ဆဲးလီၤဝဲဒၣ်ဒီသူဒီပိာ်ဒီဘုလၢ်တဘ့ၣ်န့ၣ်မးနီၤ, ကျီဝဲတၢ်အုးဖးဒိၣ်ဘၣ်နီတထံၣ်ဘၣ်, တၢ်အုးဖးဒိၣ်ကျီဒုးဘၣ်ပူၤထံပူၤထံ, ဆဲးလီၤလၢဟီၣ်ခိၣ်လိၤတဲဒၣ်နီၤ. တဘျီန့ၣ်နီၤ အဝဲထုးထီၣ်ဝဲလၢဒီမုၢ်ဆ့ၣ်မုၢ်ဂီၤတဘ့ၣ် မၤသးမ့ၣ်အူခုၣ်တၢ်ခုၣ်, ဟီၣ်ခိၣ်ကမူၣ်ခုၣ်ဖးကၢခုၣ်ညါန့ၣ် ကွၢ်တဖျါတၢ်ကိးထံၣ်ဘၣ်. က့စ့ၣ်န့ၣ် တရံးဝဲလၢ တၢ်အုးဖးဒိၣ်လီၢ်ခံတထံၣ်မဲာ်ညါတထံၣ်, ဒီးတၢ်အုးဖးဒိၣ်လူၤကျီ လူၤကျီ လူၤကျီ လူၤကျီဘၣ်န့ၣ်, ဝဲခွဲးဝဲတၢ်အုးဖးဒိၣ်ဒီးလၢ တၢ်အုးဖးဒိၣ်ဖီလာ်န့ၣ် တၢ်အုးဖးဒိၣ်လီၤဃံၤဝဲဒ်န့ၣ်, လီၤဃံၤတၢ်န့ၣ် လီၤဃံၤလၢအစ့ၣ်နၤဧၢနီၤ. ခိၣ်သးဃံလဲၤဘၣ်ဝဲဒၣ်လၢ ဒီနၢ်ဘုလၢ်ဖဲက့စ့ၣ်ပာ်လီၤဝဲန့ၣ် ခိၣ်သးဃံဘၣ်ဝဲဒီးဒီတဘ့ၣ်န့ၣ် ရဲၣ်ထံၣ်ညါန့ၣ် ခိၣ်သးဃံဖျီတပူၤ မိၢ်ပှၢ်ဖျီက့ၤတပူၤ, ဒီးတၢ်အုးဖးဒိၣ်တဒုန့ၣ် အတၢ်မၤဝံၤဝဲဒၣ်ဖဲန့ၣ်လီၤ. မုၢ်ဒုးအိၣ်ဒ့တကဲလီၤနီၤ, မုၢ်မ့ၢ်လီၤနုာ်ဒုးဘၣ်ဒီးက့စ့ၣ်အမတၤဒုးသံလၢာ်လီၤ. တဘျီန့ၣ် ပှၤသ့ၣ်ညါလၢက့စ့ၣ်န့ၣ် မၤနၢၤဒၣ်လံ. တဘျီန့ၣ် ဖါဆူၣ်ဖါကိၤဒုးသးခုထီၣ်ဘၣ်မးန့ၣ်နီၤ, ဒီး သမ့ၤန့ၢ်သးခုနီၤ. ပတဲက့ၤလၢဖုၣ်န့ၣ် အဝဲသ့ၣ်စ့ထီၣ်က့ၤတၢ်လီၢ်တၢ်ကျဲသုးဖိသံၣ်ဖိအကၠိၣ်, ဒီးကၠီဖးဒိၣ်ဟ့ၣ်က့ၤဝဲတၢ်ကမၣ်န့ၣ်နီၤ, သုးခိၣ်သုးနၢ်လၢထီဒါအီၤလၢညါန့ၣ် လၢအၢတဆၢန့ၣ် လၢထီဒါတၢ်ကၢတလၢဆၢဒုးပှၤမၤသံလီၤ. ဖဲတမ့ၢ်လၢထီဒါတၢ်ဘၣ် ဖဲပိာ်ကမၣ်ပှၤခံဆၢဒုဒီး ပှၤဟ့ၣ်လီၤအီၤလၢဃိာ်ပူၤဖဲ 5 နံၣ်နံၣ် 10 ဧါ 20 ဧါ တဲတဘၣ်အီၤနီၤ. တဘျီန့ၣ်နီၤ တဲဒ်မးလၢ အဝဲသ့ၣ်န့ၣ် ကၠီၤပၤဖးဒိၣ်န့ၣ်နီၤ ဖျီက့ၤဝဲဒၣ် က့စ့ၣ်ဒီးဖိမုၣ်သမ့ၤ, က့စ့ၣ်န့ၣ် ကဲထီၣ်ဝဲဒၣ်ကၠီၤပၤဖးဒိၣ်လၢတၢ်လီၢ်တၢ်ကျဲဝဲန့ၣ် ဒီးပၢက့ၤတၢ်လၢ ဘီမုၢ်ဝဲန့ၣ်လီၤ. အဃိန့ၣ် က့စ့ၣ်တၢ်တဲပူတဖျၢၣ်ဒုး ကတၢၢ်ဝဲဒၣ်ဖဲအံၤလီၤ. ဒီပုၢ်သ့ၣ်ဝဲသ့ၣ်နီၤ, တၢ်တဲပူလၢအသီအသီလၢမိၤဆိဒီးလၢ မုၢ်နံၤမုၢ်သီလၢကဟဲမ့ၢ်ချုးမဲာ်ဒၣ်မးဒီးကပာ်လီၤန့ၢ်သုနီၤ. ဖိၣ်ဃဲဒီးကၠီၤပၤသ့ၣ်မ့ၢ်ဂ့ၤန့ၣ်မ့ၢ်နီၤ, တမံၤတမံၤန့ၣ် ပကထံၣ်လိာ်သးလၢခံနီၤ, တၢ်ဘျုး.